ကဲ ဂီၤလၢအဂ့ၤ ဟါလၢအဂ့ၤနီၤ, မုၢ်ဂၢ်ဖါတံၢ် ပုၢ်ဝဲၢ်ဖိမုၣ်ဖိခွါဖိဒိၣ်ကၢ်လံၤကိးဂၤဒဲးနီၤ, တဟါအံၤဒုး ပကဟဲတဲန့ၢ်လိာ်သးတၢ်တဲတဖျၢၣ်အံၤဒုး, တမ့ၢ်ဒ်သိးတၢ်တဲမုၢ်ဆ့ၣ်မုၢ်ဂီၤ တၢ်တဲမုာ်နၢ်ဘၣ်နီၤ, မ့ၢ်တၢ်တဲလၢအနီၢ်ကီၢ်, ဒီးယကနၣ်ဒုးဒီး ကဲဘျုးကဲဖှိၣ်နီၢ်နီၢ်ကီၢ်ကီၢ်လၢယဂီၢ်ဒီး ယနာ်လၢကကဲဘျုးကဲဖှိၣ်လၢနဂီၢ်, ဒီးတစိၤအံၤဒုး နမ့ၢ်ကနၢ်ဟူကနၣ်ဘၣ်ဒုး တမ့ၢ်တၢ်အရှုံးလၢနဂီၢ်ဘၣ်. တၢ်တဲဒုးမ့ၢ်တၢ်နီၢ်ကီၢ်ဒီးတၢ်ရ့ဒိၣ်မးလၢပှၤဟီၣ်ခိၣ်ဖိအဂီၢ်, အဃိန့ၣ်ဒုးဒီး ယသးအိၣ်ဟဲတဲန့ၢ်နၤ, တၢ်တဲတယုၢ်ဒုး ကဘၣ်ဃးဝဲဒၣ်လၢ ကစၢ်ယ့ၣ်ၡူးခရံာ်အတၢ်အိၣ်မူ စးလၢ အဝဲဒၣ်အတၢ်အိၣ်ဖျဲၣ် တချုးလၢအအိၣ်ဖျဲၣ်တၢ်မၤအသးဒ်လဲၣ်ဒီးတုၤလၢအကတၢၢ်မးနီၤ, အိၣ်ဒီးအခီပညီခီပညီ, အိၣ်ဒီးအဂ့ၢ်အကျိၤလီၤတံၢ်လီၤဆဲး, ဒီးယတဲမ့ၢ်တထီၣ်ဘး မ့ၢ်တဝး မ့ၢ်တဘျၢ မ့ၢ်တဘျ့ မ့ၢ်တဘၣ်လီၢ်ဘၣ်စးဒီး ဝံသးစူၤ နၢ်ပၢၢ်ဆၢယၤနီၤ, နကကဲဘျုးကဲဖှိၣ်ဝဲဖးအါညါမးနီၤ. ဒီးကမူယဲၢ် ကကဲဘျုးကဲဖှိၣ်ယဲၢ်, တမ့ၢ်တၢ်တဲလၢပှၤတဲဝဲမုာ်နၢ် ပှၤဟးကွဲးန့ၢ်ဝဲဘၣ်, တၢ်တဲဝဲတၢ်တဲနီၢ်ကီၢ်ကီၢ်နီၤ, ဒီးပှၤလဲၤခီဖျိတ့ၢ်ဝဲ, ပှၤအါဂၤထံၣ်ဝဲလၢမဲာ် ပှၤအါဂၤကွဲးဝဲလၢစုနီၤ. အဃိန့ၣ်န့ၣ် ပတမၤဟံးမၤနီၣ်လၢၤပသးဘၣ်နီၤ, ပကလဲၤလၢတၢ်တဲလီၤနီၤ. တၢ်တဲဒၣ်လၢကစၢ်ယ့ၣ်ၡူးခရံာ်န့ၣ် တၢ်အိၣ်ဖျဲၣ်န့ၣ် တကးသိးနၤ တကးသိးယၤဘၣ်နီၤ. တချုးလၢအအိၣ်ဖျဲၣ်ဘၣ်န့ၣ် ပကွၢ်က့ၤလၢအဖီခိၣ်န့ၣ်န့ၣ် ပှၤအစိၤ 42 စိၤ, တၢ်တဲဆိပာ်လၢအတၢ်ကဟဲအိၣ်ဖျဲၣ်န့ၣ်န့ၣ်, ခီပညီန့ၣ် ဖဲအမိၢ်စိၤ လၢအဖံဖုစိၤ လၢအဖုဖးဒိၣ်ဖံဖးဒိၣ်န့ၣ် ဖဲန့ၣ်သၢစိၤလီၤနီၤ. ပကတဲလၢပှၤလၢအဖီခိၣ် 42 စိၤ. အဃိန့ၣ်နီၤ တၢ်လၢခီၣ်ထံးန့ၣ် သးအိၣ်တဲပၠးနၤတဘၣ်ဃးလၢ ဟီၣ်ခိၣ်တဘ့ၣ်အဂ့ၢ်အကျိၤတစဲးဖိ ဒ်သိးယနၢ်ပၢၢ်ဒီးယသ့ၣ်ညါအသိး ဒ်သိးလံာ်စီဆှံပာ်ဖျါအသိး ဘၣ်မနုၤဃိလၢဟီၣ်ခိၣ်တဘ့ၣ်ပှဲၤမးထဲတၢ်ဒဲးတူၢ်တၢ်ဒဲးဘး တၢ်ခံးတၢ်နၤ တၢ်အၢတၢ်သီလဲၣ်န့ၣ် အဂ့ၢ်အကျိၤအိၣ်ဝဲက့ၤ, ဒီးကစၢ်ခရံာ် ကဘၣ်ဃးဒီးကစၢ်ခရံာ်အတၢ်အိၣ်ဖျဲၣ်အဂ့ၢ်မးနီၤ. နမ့ၢ်ကွၢ်က့ၤန့ၣ်နီၤ ပှၤလၢအကဲမိၢ်ပၢ်သ့ၣ်တဖၣ်ဒီး ကလဲၤခီဖျိဘၣ်လီၤ. ဖိသ့ၣ်တဖၣ်န့ၣ် တမ့ၢ်လၢ သိၣ်လိအီၤတၢ်ဟီၣ်တၢ်ယၢၤ တၢ်ဒဲးတူၢ်တၢ်ဒဲးဘး တၢ်အံကၠိအ့န့ၢ်ဘၣ်. ဘၣ်ဆၣ်ဒီးဖိသၣ်သ့ၣ်တဖၣ်ဟဲအိၣ်ဖျဲၣ်ထီၣ်တဘျီဃီန့ၣ် တၢ်တဲဒၣ်လၢအဝဲသ့ၣ်ဟီၣ် အဝဲသ့ၣ်တူၢ်ဘၣ်တၢ်ဆူးတၢ်ဆါ တၢ်သူၣ်အ့န့သးအ့န့ အမ့ၢ်တအီၣ်ဘၣ်နုၢ်တအီၣ်ဘၣ်မ့ၤန့ၣ် အဝဲသ့ၣ်သးအ့န့ အဝဲသ့ၣ်သးဒိၣ်သးဖျိးဝဲနီၤ. တၢ်သ့ၣ်တဖၣ်ဟဲကဲသးဒ်လဲၣ်န့ၣ်နီၤ ပကကွၢ်က့ၤလၢနီၤ ကဘၣ်ထွဲဘၣ်ဃးဒီးကစၢ်ခရံာ်အဂ့ၢ်ဝဲလီၤနီၤ. တၢ်တဲဝဲဒၣ်န့ၣ် တၢ်ကိးမံၤဒဲးလၢပထံၣ်သ့နီၤ ပထံၣ်တသ့န့ၣ်န့ၣ် ပှၤတ့လီၤဝဲဃိအိၣ်လီၤနီၤ. ကွၢ်က့ၤဟံၣ် ကွၢ်က့ၤဃီ ကွၢ်က့ၤလ့ၣ်မ့ၣ်အူမီတီကါ ကွၢ်က့ၤဝဲဒၣ် သ့ၣ်ဖိဝၣ်ဖိ ပှၤသူၣ်ဃိမးအိၣ်လီၤ ဟံၣ်ပှၤဘှီဃိမးအိၣ်လီၤနီၤ. ဟီၣ်ခိၣ်အံၤစ့ၢ်ကီးလၢခံလၢပျၢၤန့ၣ်န့ၣ်နီၤ တၢ်တဲဝဲဒၣ်လၢ ထူဒိၣ်ယွၤဒိၣ် ကစၢ်ယွၤန့ၣ်နီၤ တ့လီၤဝဲဒၣ်လၢ အဝဲဒၣ်ဟီၣ်ခိၣ်ဝဲမးနီၤ. တ့လီၤဝဲတၢ်ဃုနံၤဃုသီတီၢ်ပူၤန့ၣ်န့ၣ် တ့လီၤဝဲတၢ်ခဲလၢာ် ဒီးအကတၢၢ်တနံၤန့ၣ် တ့ဝဲဒၣ်ပှၤကညီ တ့ဝဲဒၣ် ဆၣ်ဖိကီၢ်ဖိလၢအဒိၣ်အထီတနီၤဒီး တ့ဃုာ်ဒီးမူခိၣ်ကလူး တ့ဃုာ်ဒီးအဝဲဒၣ် မူခိၣ်ကလူးသုးမုၢ်ဂီၢ်မုၢ်သ့ၣ်တဖၣ်လီၤနီၤ. ဒီးပကထံၣ်ဘၣ်စ့ၢ်ကီးလၢဝဲဒၣ် ကစၢ်ယွၤဒုးမ့ၢ်တၢ်စီတၢ်ဆှံတၢ်ဂ့ၤတၢ်ဝါဒီး ဘၣ်မနုၤဃိလၢ ဟီၣ်ခိၣ်အံၤအိၣ်က့ၤမးဒီးတၢ်အၢတၢ်သီတၢ်ခံးတၢ်နၤ တၢ်ဝံတၢ်နါမးအိၣ်ဒ်လဲၣ်န့ၣ်နီၤ ပကတဲတကိးဘၣ်အဂ့ၢ်ဖဲမးနီၤ. တၢ်တဲဒၣ်ယွၤတ့လီၤတၢ်န့ၣ် ပှၤကညီန့ၣ်ဂ့ၤ ပှၤကညီန့ၣ်ဝါနီၤ တၢ်ဒဲးဘးတၢ်ဆိၣ်တၢ်ထု တၢ်သူၣ်က့သးကါ တၢ်မနုၤမတၤတအိၣ်ဘၣ် တၢ်ဟီၣ်တၢ်ယၢၤ ဒီးယွၤဟဲအိၣ်ကိးဝဲအီၤလၢ ဟီၣ်ခိၣ်အံၤ ဖဲဟါလီၤခီဟါလီၤခီ ကစၢ်ယွၤဟဲအိၣ်တကိးပိၢ်တကိးတဲဒီး ဒီးကစၢ်ယွၤတ့လီၤကလူးသ့ၣ်တဖၣ်ဂ့ၤဂ့ၤဝါဝါလီၤ. ဘၣ်ဆၣ်ဒီးလၢကလူးအကျါတဒူၣ်န့ၣ်န့ၣ် တိခိၣ်ဒုးကလူးတဂၤလီၤမးနီၤ ကလူး တၢ်ကိးဝဲလၢခ့ရူၣ်နီၤ ကိးလီၤဝါကိးဝဲဒၣ်လၢ အမံၤလၢ Lucifer န့ၣ်နီၤ အဝဲဒၣ် ဃံလၤဂ့ၤဝါ ကယဲၢ်မ့ၢ်တၢ်မျၢ်လၢမူခိၣ်ဂ့ၤ ဟီၣ်ခိၣ်ဂ့ၤန့ၣ် အိၣ်ဝဲလၢအလိၤ အဝဲဒုးအိၣ်လၢမူခိၣ်မးနီၤ အလီၢ်ကျဲန့ၣ် ဒီးအဝဲဒၣ်န့ၣ်ဂ့ၤဝါအဃိန့ၣ် ပာ်ထီၣ်ထီဝဲအသးနီၤ ပာ်ထီၣ်ထီဝဲအသးအဃိန့ၣ်န့ၣ်နီၤ တၢ်တဲဝဲဒၣ်လၢအဝဲဒၣ်န့ၣ် အဲၣ်ဒိးဃုာ်ဝဲဒၣ် အဝဲထံၣ်ဝဲဒၣ်ပှၤဘါထီၣ်ယွၤဒီးတၢ်မူလၢပှၤဘါထီၣ်အီၤက့ၤ ဒီးအဲၣ်ဒိးဂုာ်ထူလီၢ်ယွၤလီၢ်အဃိန့ၣ်န့ၣ် အဝဲကရိကရၢကရိထီၣ်ဝဲဒၣ်ကလူးန့ၣ်လၢမူခိၣ်န့ၣ် န့ၢ်ဝဲဒၣ်သၢပူတပူ, အဒိမူခိၣ်န့ၣ် ကလူးအိၣ်ဝဲအဂၤ ပတဲတၢ်ဒိမ့ၢ်နီၤ 3000 န့ၣ် အဝဲန့ၢ်ဝဲ 1000, အိၣ်တ့ၢ်က့ၤ 2000 န့ၣ် အိၣ်လၢယွၤတပၤ 1000 န့ၣ်အိၣ်လီၤ. ကလူးမ့ၢ်အိၣ်ဝဲဒၣ်သၢကဘီ ကိးလီၤဝါတၢ်ကတိၤလၢ 3 billions, အဝဲဂုာ်ဝဲန့ၣ် 1 billions တကဘီမ့ၢ်နီၤ. ဒီးအဝဲဒၣ်တၢ်ဒုးတၢ်ယၤအိၣ်ထီၣ်လၢမူခိၣ်နီၤ, ဒီးအဝဲဒၣ်န့ၣ်န့ၣ် မၤကစၢ်ယွၤအခ့အပှၤတနၢၤဘၣ်နီၤ. တၢ်လၢကစၢ်ယွၤတကပၤအီၤဒုးအိၣ်တ့ၢ်ဒီးသုးမုၢ်သံၣ်ဘိ, မ့ၢ်ကိးလၢအဂုာ်ယွၤလီၢ်ယွၤကျဲတဂၤနီၤ ဒီးအဝဲမ့ၢ်ပှၤလၢသူၣ်ဝံၣ်သးဆၢမ့ၢ်နီၤ. ဒီးဟဲလီၤတဲာ်ဝဲလၢဟီၣ်ခိၣ်, အိၣ်လၢမူခိၣ်လီၢ်တထီၣ်ဘၣ်ဒီး ဟဲလီၤဝဲလၢဟီၣ်ခိၣ်ဝဲအံၤန့ၣ်, ဘၣ်ဆၣ်ဒီးဟီၣ်ခိၣ်ဝဲဒုး ခီဖျိလၢပှၤကူပှၤကညီအိၣ်ဒံးအဃိန့ၣ် အဝဲသ့ၣ်ပၢတန့ၢ်ဘၣ် တၢ်ဝံတၢ်ကလူးသ့ၣ်တဖၣ်န့ၣ် အဝဲသ့ၣ်ကဲထီၣ်က့ၤကလူးဝံကလူးနါလံမ့ၢ်နီၤ. အဝဲသ့ၣ်ပၢဟီၣ်ခိၣ်တသ့ဘၣ်နီၤ. တၢ်လၢဟီၣ်ခိၣ်အီၤဒုး ကစၢ်ယွၤအးလီၤလၢပှၤကညီလၢကပၢ, ဟီၣ်ခိၣ်အကစၢ်န့ၣ် ပှၤကညီနီၤ, ပှၤကညီကပၢ ပှၤကညီကမၤနၢၤ. မ့မ့ၢ်ယွၤအီၤဒုး ပတဲဒ်မးလၢပၢမူခိၣ်, ပၢတၢ်ခဲလၢာ်လီၤ နာ်က့လၢအလီၢ်ဒၣ်ဝဲဒၣ်ဝဲဟ့ၣ်လီၤပၢပှၤကညီ. ဒီးပကတဲကလူးဖဲအံၤန့ၣ်နီၤ, အဝဲဒုးဟဲလီၤလၢဟီၣ်ခိၣ်ဒီးလိၣ်သးတမျိုးမျိုး, ဒီးလိၣ်သးလၢဂုၢ်ဒီးလဲၤလံၣ်လဲၤလီဝဲပှၤကညီနီၤ. ပမ့ၢ်ကွၢ်က့ၤလၢပပှၤကညီအထါထူထါယွၤမိၢ်ဒိၣ်ပၢ်ဒိၣ်နီၤ, မိၢ်ဒိၣ်ပၢ်ဒိၣ်အုၣ်ဝဲထါဘၣ်ဃးလၢ နီၢ်အံၣ်အုဒီးကၠီသနၢနီၤ. မ့မ့ၢ်လံာ်စီဆှံအီၤဒုး ကိးဝဲလၢကၠီအၤဒၣ်မ့ၢ်နီၤ, အဝဲလဲၤလံၣ်ဝဲနီၤ. ကစၢ်ယွၤဒုးဟ့ၣ်လီၤပှၤကညီတၢ်ခွဲးတၢ်ယာ်လၢကပၢဟီၣ်ခိၣ်လၢပှဲၤလီၤနီၤ, လၢကရၢတဘ့ၣ်အပူၤ ဟ့ၣ်ဒ့ၣ်တၢ်သၣ် ကစၢ်ယွၤတဲန့ၢ်ပှၤကညီန့ၣ်နီၤ, သ့ၣ်ဒုးအိၣ်အါမးနီၤ, အီၣ်အီၣ်တၢ်မုၢ်တၢ်ဘိသ့ၣ်သူၣ်ဝၣ်သး, နာ်က့သ့ၣ်တခိၣ်လၢဘၣ်ဃးလၢ တၢ်သ့ၣ်ညါတၢ်အၢ တၢ်သ့ၣ်ညါတၢ်ဂ့ၤန့ၣ် အီၣ်တဂ့ၤမ့ၢ်နီၤ. ခီပညီန့ၣ်ဒုး မ့ၢ်ဆၢကတီၢ်တဘၣ်လၢအီၣ်ဒံးဘၣ်, မ့မ့ၢ်ကစၢ်ယွၤတြီဝဲဒ်လဲၣ်နီၤ တသ့ၣ်ညါဘၣ်. ကစၢ်ယွၤတဲလၢအီၣ်တဂ့ၤဘၣ်ဆၣ်ဒီး ဂုၢ်န့ၣ်လဲၤလံၣ်လဲၤလီန့ၢ်ပှၤကညီနီၤ. လဲၤတဲန့ၢ်ပှၤကညီလၢ အဝဲဒၣ် နမ့ၢ်အီၣ်န့ၣ် နကလီၤဂာ်ယွၤနီၤ. ဒီးကစၢ်ယွၤန့ၣ် ဘၣ်ယိၣ်လၢနကလီၤဂာ်အဃိတဲနၤအီၣ်တဂ့ၤနီၤ. ပှၤကညီကနၣ်တၢ်ခါလၢအံၤမ့ၢ်ဧါသုနီၤ, နၢ်ထူၣ်လိာ်ညါ. တၢ်နီၢ်ကီၢ်ပှၤကညီန့ၣ်နီၤ ကစၢ်ယွၤတ့အီၤန့ၣ် ဂ့ၤဝါကၠီဒီလံနီၤ, အဝဲသ့ၣ်မိၣ်သးလဲၤလီၤဂာ်လၢယွၤလီၤ. ကက့ၤလဲၣ်နီၤ ကစၢ်ယွၤတ့အီၤဒ်သိးကစၢ်ယွၤအက့ၢ်အဂီၤဒီးဂၤပာ်ယွၤလံ. အဝဲသ့ၣ်လဲၤကနၣ်လၢနီၤ ဂုၢ်အကလုၢ်နီၤ, တၢ်တဲဒၣ်လၢမုၣ်ကီၤလံၢ်န့ၣ်န့ၣ် လိၣ်သးလၢဂုၢ်မ့ၢ်နီၤ. ဒီးပှၤကညီအီၣ်ဝဲတဘျီဃီဖဲန့ၣ်န့ၣ် ပတဲတ့ၢ်မးတၢ်ကတိၤလၢအက့န့ၣ်န့ၣ်, ပှၤကညီလၢညါဒုးတကူတကးဘၣ်. အဝဲထံၣ်လီၤက့ၤအအိၣ်ဘ့ၣ်ဆ့ဒီး မဲာ်ဆှးဒီးသ့ၣ်ညါလံနီၤ. တၢ်အၢတၢ်သီတၢ်ခံးတၢ်နးတၢ်ဒဲးတူၢ်တၢ်ဒဲးဘးန့ၣ်န့ၣ်နီၤ, ဟဲနုာ်လီၤလၢဟီၣ်ခိၣ်လံ. ဟီၣ်ခိၣ်ဝဲဘၣ်ဆိၣ်အၢဆိၣ်သီနီၤ. တၢ်အဃိန့ၣ်လၢမုၣ်ကီၤယတဲနၤန့ၣ်န့ၣ်, အဝဲဒၣ် ဟီၣ်ခိၣ်ဝဲဘၣ်မနုၤဃိအိၣ်ပှဲၤထဲ တၢ်ဒဲးတူၢ်ဒဲးဘး တၢ်အ့ကၠိၣ်အ့န့ တၢ်တူၢ်လိာ်သးကွံ တၢ်မၤဆူးမၤဆါလိာ်သး ဖိသၣ်သ့ၣ်တဖၣ်ဟီၣ်သံယၢၤဂီၢ်, ပှၤကညီတူၢ်လိာ်သးကွံတၢ်ဒုးတၢ်ယၤန့ၣ် ခီဖျိလၢတၢ်ဒဲးဘးဟဲနုာ်ဝဲဒ်သိးမုၣ်ကီၤယတဲနၤတၢ်ဂ့ၢ်လီၤနီၤ. အဃိတၢ်ဂ့ၢ်ဝဲကဘၣ်ထွဲဒီးအဝဲဒၣ်ကစၢ်ယ့ၣ်ၡူးခရံာ်မ့ၢ်နီၤ. အဃိန့ၣ် ဖဲန့ၣ်တၢ်ဘူၣ်တၢ်ဘါတအိၣ်နီတဖုဘၣ်နီၤ, တၢ်လၢအိၣ်တမံၤအံၤန့ၣ်န့ၣ်နီၤ, ပှၤကညီန့ၣ်နီၤ ရ့ဒီးယွၤ, ပှၤကညီန့ၣ်နီၤ သ့ၣ်ညါယွၤဒီးယွၤသ့ၣ်ညါပှၤကညီဒီး ပှၤကညီန့ၣ်န့ၣ်နီၤ ဘၣ်တဲတ့ၢ်မးလၢ မၤကမိၣ်မၤကမၣ်ဝဲယွၤ ထူဒိၣ်ယွၤဒိၣ်လီၤန့ၣ်န့ၣ်, တုၤလၢယွၤဟဲအိၣ်တကံၢ်အိၣ်တကိးက့ၤအဝဲသ့ၣ်လီၤန့ၣ်, ယွၤတဲန့ၢ်အဝဲသ့ၣ်န့ၣ်နီၤ, ခီဖျိအဝဲသ့ၣ်မၤတၢ်အၢတၢ်သီတၢ်ဒဲးဘးအဃိန့ၣ်န့ၣ်, တၢ်လၢဂုၢ်န့ၣ်န့ၣ် ယွၤဆိၣ်ဃီၣ်ဝဲအီၤနီၤ, ကဘၣ်ဟးဘျိၣ်လၢသးနါပှၢ်နီၤ, လၢညါကဒုးအိၣ်လၢအစုအခီၣ်မ့ၢ်နီၤ, နမ့ၢ်ကွၢ်က့ၤဂုၢ်ဖးဒိၣ် ဂုၢ်သ့ၣ်တဖၣ်န့ၣ် အစုအခီၣ်လီၤဂာ်လၢအိၣ်နီၤ, နာ်က့အိၣ်ပံတန့ၢ်ဖိလီၤ. က့ၤနုာ်က့ၤမ့ၢ်နီၤ, လၢထူဒိၣ်ယွၤဒိၣ်တ့အီၤဒိၣ်ခိၣ်ဒုးအိၣ်, ပှၤစဲအ့ၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်ဒုးမၤလိမၤဒိးမၤကွၢ်ဝဲဒုးအတၢ်အိၣ်မ့ၢ်နီၤ, နာ်က့ဆံးဆံးဖိ သူဝဲတသ့လၢၤဘၣ်. ဒီးပှၤပိာ်မုၣ်န့ၣ် ကစၢ်ယွၤတဲအီၤလၢ ခီပညီဒုး တၢ်မၤဒုးဒီးကစၢ်လီၤမ့ၢ်နီၤ, အဝဲန့ၣ်ခီဖျိအဝဲဒၣ် တဒိကနၣ်ယွၤအဃိန့ၣ် မ့ၢ်ဒၢထီၣ်န့ၣ်န့ၣ် ကဘၣ်တူၢ်တၢ်ဆူးတၢ်ဆါ, အဃိန့ၣ် ပှၤမိၢ်ဒီးကိးဂၤဒဲးလၢကအိၣ်ဖျဲၣ်ဖိန့ၣ် ဘၣ်ကိးဝဲဒၣ်တၢ်ဆါ တၢ်ဆိးကဲဆိးလီၤ တၢ်ဃုဖၢကလဲၤ တၢ်သးကလဲၤ တၢ်ဘှီး တၢ်ခိၣ်မူနၢ်တယိၤ, ဒီးပိာ်ခွါန့ၣ်နီၤ ကဘၣ်ဖံးဘၣ်မၤက့ၤတၢ်လၢ ကအီၣ်ဘၣ်အဂီၢ်မ့ၢ်နီၤ, မ့ၢ်တမၤဒုးတအီၣ်ဘၣ်ဘၣ်နီၤ, ကဘၣ်မၤတၢ်ကီကီခဲခဲ, ပှၤကိးဂၤဒဲးမၤတၢ်လီၤနီၤ, မ့ၢ်တမၤတၢ်ဘၣ်ဒုးတအီၣ်ဘၣ်ဘၣ်နီၤ, မ့ၢ်တမၤဒုးနဘၣ်မၤဒုးအီၣ်နီၤ, ပှၤကူပှၤကညီန့ၣ်န့ၣ်, တၢ်အဃိန့ၣ်န့ၣ် တၢ်ဒဲးဒိၣ်တၢ်ဒဲးဘးဟဲကဲထီၣ်ဝဲဒ်အံၤဒီး ပှၤကညီန့ၣ် အိၣ်လၢယွၤတသ့ဘၣ်ဒီး ယံၤထီၣ်ဒီးယွၤလီၤနီၤ. ဒီး ယအဲၣ်ဒိးတဲဝဲဒၣ်န့ၣ် ပှၤကညီန့ၣ်န့ၣ် ဖဲန့ၣ်အီၤဒုး ပှၤကညီဒုးယွၤတတြီဘၣ်မ့ၢ်နီၤ, လၢကဘၣ်ထီၣ်ဖိနီၣ်လံၤအါထီၣ်ဂီၢ်ထီၣ်န့ၣ် ပှၤကညီဒုးအိၣ်ခံဂၤလီၤ လံာ်စီဆှံပာ်ဖျါဝဲ. ဘၣ်ဆၣ်ဒီး မ့ၢ်ဖးက့ၤလၢ 1 မိၤၡ့အဆၢဒိၣ် 5 န့ၣ် ကၠီအၤဒၣ်ဒီးနီၢ်အံၤန့ၣ် အဖိတဘျုးဂၤညါဖဲန့ၣ်န့ၣ်, ဖိန့ၣ်မုၣ်အိၣ်ခွါအိၣ်နီၤ, ဖဲန့ၣ်ယွၤတတြီဘၣ်နီၤ, ယွၤတတြီဘၣ် ခီပညီကဘၣ်အါထီၣ်ဂီၢ်ထီၣ်အဃိန့ၣ်န့ၣ် အဝဲဒၣ် ပှၤကူၣ်ဘၣ်ကူၣ်သ့ဖးဒိၣ်သ့ၣ်တဖၣ်န့ၣ် ပာ်ဖျါဝဲဒၣ်ဒီး ယဲစ့ၢ်ကီး ယသ့ၣ်ညါဒီးယနာ်လၢ အဝဲသ့ၣ်န့ၣ် အဖိမုၣ်ဖိခွါအါန့ၣ်န့ၣ် ဒိၣ်ထီၣ်ဒီး အါဒီး အဝဲသ့ၣ်အိၣ်မူအနံၣ်အါဒီး က့ၤန့ၢ်လီၤက့ၤသးလၢပုၢ်လၢဝဲၢ်မး, ဖဲန့ၣ်ယွၤတတြီဒံးဘၣ်, တၢ်သိၣ်တၢ်သီလၢကတြီတအိၣ်ဒံးဘၣ်. ယွၤတ့လီၤဝဲဒၣ်ပှၤကညီဒုး ဖဲန့ၣ်ဒုး ခံဂၤလီၤ. အပိာ်ခွါန့ၣ်တ့လီၤဝဲလၢဟီၣ်ခိၣ်ဒီးအူနုာ်တၢ်သၣ်, ပိာ်မုၣ်န့ၣ်ထဲးန့ၢ်ဝဲပိာ်ခွါဂုာ်ဃံဒီးကဲထီၣ်ပှၤကညီတဂၤ, တၢ်မ့ၢ်တတ့လီၤဝဲအဂုၤအဂၤဘၣ်မးနီၤ. အဝဲဒၣ် တၢ်မ့ၢ်ယွၤဟ့ၣ်အခွဲးလၢကအါထီၣ်ဂီၢ်ထီၣ်လီၤ. ပဟ့ၣ်တၢ်ဒိတသိးဆီခံဘ့ၣ် အမိၢ်တဘ့ၣ်ဖးတဘ့ၣ် နမ့ၢ်က့ၤဘုၣ်အီၤန့ၣ်န့ၣ် နဘုၣ်အီၤနံၣ် 10, 20 နဆီပှဲၤတဝီလီၤ. နနၢ်ပၢၢ်လီၤနီၤ ယတဲနၤန့ၣ် ဆီဂုၤအဂၤတအိၣ်ဘၣ်နာ်က့ ဆီန့ၣ်က့ၤထီၣ်ဖိန့ၢ်မးကယၤန့ၣ်, လၢခံမးယွၤတြီက့ၤမးနီၤ, တုၤလၢ 2 မိၤၡ့အပူၤမး ယွၤတြီက့ၤလၢ ဟံးလိာ်သးတန့ၢ်လၢၤဘၣ်နီၤ, ဒီးပုၢ်ဒီးဝဲၢ် ဒီးဘူးဒီးတံၢ်ကန့ၣ်မးနီၤ. ဖဲန့ၣ်ဒုး ပှၤကညီဒုးအါထီၣ်ဂီၢ်ထီၣ်ဝဲပှဲၤ အဝဲဒၣ် ပှဲၤအသ့န့ၣ်မးနီၤ, အါအါဂီၢ်ဂီၢ် ပှၤကညီအိၣ်မူတုၤလၢနံၣ် 800, 900 န့ၣ် ကအါထီၣ်ဆံးဒိၣ်လဲၣ်နီၤ တဒူၣ်တဒူၣ်န့ၣ်. အဃိန့ၣ်န့ၣ် အဝဲဒၣ် အဝဲ တၢ်အိၣ်တဲဖျါတစဲးနီၤ, ပှၤတနီၤဆိကမိၣ်ဝဲလၢနီၤ ကၠီအၤဒၣ်အဖိအကျါတဂၤန့ၣ်န့ၣ် လဲၤန့ၢ်အမါလၢဝဲဒၣ်တခီဘီမုၢ်တမ့ၢ်ဘၣ်. လံာ်စီဆှံပာ်ဖျါလီၤတံၢ်လီၤဆဲးလၢတမ့ၢ်လၢလဲၤန့ၢ်မါတခီဘီမုၢ်ဘၣ်. ကၠီအၤဒၣ်အဖိအကျါတဂၤလၢပကိးလၢ အဝဲဒၣ် ကၠီကၤယံၤန့ၣ် တမ့ၢ်လၢန့ၢ်မါတခီဘီမုၢ်ဘၣ်နီၤ, န့ၢ်က့ၤဝဲဒၣ်ဒီပုၢ်ဝဲၢ်မုၣ်လီၤ. ပသ့ၣ်ညါလၢပိာ်မုၣ်အဂၤတအိၣ်ဘၣ်မးနီၤ, ဘၣ်ဆၣ်ဒီးအလဲၤတုၤလၢကီၢ်နိၣ်အဃိန့ၣ် သ့ၣ်ညါဝဲဒၣ်ဒီးအမါအဃိန့ၣ် အဖိနီၤ, တမ့ၢ်လၢလဲၤထံၣ်ဝဲဘၣ်. တၢ်လၢလံာ်စီဆှံတဲသ့ၣ်ညါန့ၣ် ခီပညီန့ၣ်န့ၣ် အဝဲသ့ၣ်အိၣ်ဃုာ် ဆိဃုာ်မ့ၢ်ဃုာ် ဒီးအဖိအိၣ်မးနီၤ, တမ့ၢ်လၢလဲၤထံၣ်ဝဲပှၤပိာ်မုၣ်လၢကီၢ်ဝဲန့ၣ်ဘၣ်. အဃိန့ၣ်န့ၣ် နၢ်ပၢၢ်သ့လီၤနီၤ, ဒီပုၢ်ဝဲၢ်သ့ၣ်တဲသုတၢ်န့ၣ် ပှၤကညီအါထီၣ်ဂီၢ်ထီၣ်ဒ်လဲၣ်န့ၣ် ယွၤဟ့ၣ်အခွဲးလၢကအါထီၣ်မး, ယွၤဆိၣ်ဂ့ၤဆိၣ်ဝါနီၤ, ဟ့ၣ်ဒၣ်ဒိးဆီအိၣ်ခံဘ့ၣ်လီၤ, ဆီဂုၤဂၤမ့ၢ်တအိၣ်ဘၣ်န့ၣ် အါထီၣ်ဂီၢ်ထီၣ်လီၤဒ်ဧါနီၤ. အဝဲန့ၣ်န့ၣ် ပတဲဆိ background တစဲးလၢကစၢ်ခရံာ်အတၢ်ကဲအိၣ်ဖျဲၣ် ပှၤကညီဒုးလီၤဖးဒီးယွၤဖဲန့ၣ်လီၤန့ၣ် ပှၤကညီ ပတဲဒ်မးလၢပှၤကညီဒုး အါဒူၣ်အါဂၤအါပူၤအါထီၣ်လီၤန့ၣ် တဘူၣ်လၢတဘါလၢယွၤဘၣ်အိၣ်ဝဲ. ပှၤကညီလီၤဖးဒီးယွၤ, ပကတဲလၢပှၤကညီန့ၣ် လီၤဖးဒီးယွၤလၢတၢ်ဒဲးဘးအဃိ ယွၤန့ၣ်စီဆှံ, ပှၤကညီခဲလၢာ်န့ၣ်အိၣ်တၢ်ဒဲးဘး, ပှၤကညီအိၣ်ဒီးတၢ်ဒဲးဘးလီၤဖးဒီးယွၤဒီး ပှၤကညီဒုးတထံၣ်ပိာ်နၢကျဲလၢၤဘၣ် လၢဟီၣ်ခိၣ်ဝဲပှဲၤလၢတၢ်ဒဲးဘးလီၤ. ဘၣ်ဆၣ်ဒီးဖုသးပှၢ်ဖုဖးဒိၣ် ပကတဲဖုဖးဒိၣ်အဂ့ၢ်တဂၤနီၤ, ဖုတဂၤန့ၣ် အတၢ်ဘၣ်ထွဲဒီးကစၢ်ခရံာ်န့ၣ် ပှၤကညီ 42 စိၤ ဖုတဂၤအံၤန့ၣ် တၢ်တဲဒၣ်ယွၤကိးထီၣ်အီၤ, ပှၤကညီတသ့ၣ်ညါလၢယွၤအဃိန့ၣ် တနီၤနီၤတ့ထီၣ်ဝဲဒၣ် အဝဲလၢကစၢ်လ့ကစၢ်ဒီးဘါထီၣ်ဝဲ, တနီၤနီၤတိသ့ၣ်တိဝၣ်ဒီးဘါထီၣ်, တနီၤနီၤတိဂုၢ်တိကျီၢ်ဒီးဘါထီၣ်, ပှၤကညီဒုးတထံၣ်လၢယွၤဘၣ်. တၢ်ဒဲးဘးအိၣ်အဃိန့ၣ် ဃုဘါယွၤတဘၣ်လၢၤဘၣ်. ဒီးဖုတဂၤအံၤန့ၣ် အပၢ်န့ၣ်န့ၣ် ကဲပှၤတ့တၢ်ဂီၤဒီးတ့ဆါတၢ်ဂီၤ, ပှၤဟဲပှ့ၤတၢ်ဂီၤဒီးပှၤဘါအိၣ်နီၤကန့ၣ်မ့ၢ်နီၤ, အဝဲန့ၣ်န့ၣ် ဖုဝဲအံၤန့ၣ် တၢ်ကိးမံၤလၢအၤဘြၤဟၣ် ဖဲန့ၣ်ယွၤကိးထီၣ်အီၤ, ယွၤမၢပာ်တ့ၢ်ဝဲဒၣ် အတၢ်ဖံးအတၢ်မၤ အဟံၣ်ဖိဃီဖိအပၢ်မ့ၢ်နီၤ, ဒီးယွၤမၢအကိးထီၣ် ယွၤကိးထီၣ်ဒီးအဝဲဒၣ်အိၣ်ဒီးအမါယံၤမ့ၢ်နီၤ, ဒီးပတဲဒ်မးလၢ အခ့အပှၤဒုးအိၣ်က့ၤ, ယွၤမၢပာ်တ့ၢ်က့ၤတၢ်ဖံးတၢ်မၤ တၢ်တ့တၢ်ဂီၤတၢ်မနုၤတၢ်မတၤဒီး အဝဲဒၣ်ကဘၣ်လဲၤတၢ်လီၢ်လၢတသ့ၣ်ညါသ့ၣ်ခီဘၣ် အဝဲလဲၤ အဃိန့ၣ် ပတဲက့ၤလၢဖုလီၤ ပုၢ်သ့ၣ်ဝဲသ့ၣ်, ဖုဝဲအံၤတၢ်ဘၣ်ထွဲဒီးကစၢ်ယ့ၣ်ၡူးခရံာ်န့ၣ် ပှၤကညီ 42 စိၤ, စးထီၣ်ဖဲဖုဝဲအံၤန့ၣ် ယွၤကိးထီၣ်န့ၣ်နီၤ, အဝဲဒၣ်စးထီၣ်ဘါယွၤလံနီၤ, ပကတဲတၢ်ကတိၤလၢက့န့ၣ်, ဖုဝဲအံၤန့ၣ်န့ၣ်နီၤ ဖုဝဲဒီးအတၢ်ဘၣ်ထွဲဒီးကစၢ်ခရံာ် 42 စိၤတမ့ၢ်ဘၣ်ဝံသးစူၤနီၤ, ဖုဝဲအတၢ်ဘၣ်ထွဲဒီးကစၢ်ခရံာ်န့ၣ် ကအိၣ်ဝဲဒၣ် 28 စိၤ, ဖုဝဲအံၤန့ၣ် အတၢ်ဘၣ်ထွဲဒီးကၠီအၤဒၣ်လၢကစၢ်ယွၤတ့လီၤလၢထံလၢသီတဂၤန့ၣ် 12 စိၤ, ကစၢ်ခရံာ်အတၢ်ဘၣ်ထွဲမ့ၢ်ဒွးက့ၤဒီးလၢကၠီအၤဒၣ်လၢပှၤကညီတ့လီၤ တၢ်တ့လီၤသီသီန့ၣ်န့ၣ် အိၣ်ဝဲ 42 စိၤနီၤ, ယတဲတၢ်ကမၣ်ကဲ ဖုဝဲအံၤန့ၣ်န့ၣ်နီၤ, အဝဲဒၣ်အတၢ်ဘၣ်ထွဲဒီးကၠီအၤဒၣ်န့ၣ်အိၣ်ဝဲဒၣ် 14 စိၤ, ဒီးဖုဝဲအံၤန့ၣ် အလံၤတဆီတဆီလီၤတုၤလၢကၠီဒၤဝံးနီၤ, ကၠီဒၤဝံးဒုးပှၤသ့ၣ်ညါအါမးနီၤ, ကၠီၤပၤဖးဒိၣ်လၢမံၤဟူသၣ်ဖျါ, ကၠီၤပၤခံဂၤတဂၤလၢအံၣ်စရ့လး, အိၣ်ဝဲဒၣ် 14 ကၠီၤက့ၤ ဒီးဖုဝဲအံၤန့ၣ်နီၤ, ဖုကၠီၤအၤဘြၤဟၣ်ဝဲနီၤ, အတၢ်ဘၣ်ထွဲဒီးကၠီၤဒၤဝံးနီၤ, တုၤလီၤလၢတၢ်ကိးဝံၤဘၤဘူလိၣ်မ့ၢ်နီၤ, အိၣ် 14 ကၠီၤ, ဒီးတၢ်ကိးဝံၤဘၤဘူလိၣ်နီၤ, ဒီးတုၤလီၤလၢဝဲဒၣ် ကစၢ်ခရံာ်အကၠီၤန့ၣ် အိၣ်ဝဲဒၣ် 14 ကၠီၤနီၤ. ခီပညီန့ၣ် ကစၢ်ခရံာ်မ့ၢ်ထိၣ်က့ၤဒီးလၢပှၤကညီပှၤတ့လီၤတိခိၣ်ဒီး အိၣ်ဝဲဒၣ် 42 ကၠီၤ, ပှၤကညီတကၠီၤတကၠီၤဒီး ခါတယၤလီၤလၢကအိၣ်ဝဲဒၣ် နံၣ် 100 100 မ့ၢ်နီၤ, ပှၤကညီတကၠီၤန့ၣ် အိၣ်မးတအိၣ်လၢၤဘၣ်နီၤ, မ့ၢ်ကၠီၤခဲမ့ၢ်ဒွးက့ၤန့ၣ်. အဃိန့ၣ်နီၤ, ပကတဲလၢကစၢ်ခရံာ်အတၢ်အိၣ်ဖျဲၣ်လီၤနီၤ, မၤသးဒ်လဲၣ်ဒ်လဲၣ်နီၤ. ပှၤဖုဝဲယွၤကိးထီၣ်န့ၣ်နီၤ, ယွၤမၤကွၢ်အီၤက့ၤနီၤ, ယွၤတဲအီၤလၢမ့ၢ်လုၢ်ထီၣ်အဖိ, အဖိတအိၣ်ဘၣ်အသးပှၢ်တကဲလၢၤဘၣ်နီၤ. ယွၤဟ့ၣ်အီၤအဖိလၢခံအဖိအိၣ်က့ၤနၤနီၤ, သးပှၢ်တကဲလၢၤဘၣ်လံ အမါန့ၣ် 80, 90, အကစၢ်နၤ 90, 100 အဝဲ ယွၤကိးထီၣ်တဘျီန့ၣ်န့ၣ်ဒုးလၢခံဒီး အဖိအိၣ်အဖိအိၣ်ဒီး ယွၤမၤကွၢ်ကဒီး ကလဲၣ်န့ၣ် ယွၤတဲအီၤဟဲလုၢ်ထီၣ်န့ၢ်ယၤ နဖိန့ၣ် ဟဲမၤသံနဖိမ့ၢ်နီၤ တၢ်ကတိၤလၢ ဒီးအဝဲဒၣ်န့ၣ်ကလဲၤလုၢ်ထီၣ်အဖိကမၤသံအဖိစိၤစိၤနၤ, ကစၢ်ယွၤထံၣ်ပှၤဝဲဒုး တၢ်စူၢ်တၢ်နာ် တၢ်အဲၣ်ယွၤပျံၤယွၤဒုး တၢ်ဒိကနၣ်ယွၤကလုၢ်ဒုးထဲအံၤညါမးနီၤ. ကစၢ်ယွၤတဲအီၤဖဲန့ၣ်န့ၣ် လၢနဖိကၠိလံၤကၠိနချံနသၣ်အကျါန့ၣ်နီၤ, ခီပညီပှၤကဟဲအိၣ်ဖျဲၣ်တဂၤ ဒီးပှၤကလုာ်ခဲလၢာ်ကဘၣ်ဆိၣ်ဂ့ၤက့ၤလၢနချံနသၣ်အပူၤ. ခီပညီန့ၣ် က့ၤတဲက့ၤလၢဖုန့ၣ် ယွၤတ့လီၤပှၤကညီဝံၤ ပှၤကညီလီၤဖးဒီးယွၤ, ပှၤကညီတဘၣ်လၢယွၤဘၣ်. ဟီၣ်ခိၣ်ဝဲအံၤန့ၣ်န့ၣ် ပှၤကညီအါ ပှၤကညီဂီၢ်ဘၣ်တၢ်မျိုးမျိုး ဒီးဖဲန့ၣ်န့ၣ် ကစၢ်ယွၤန့ၣ်ကိးထီၣ်ဝဲဒၣ်ဖုအၤဘြၤဟၣ် ဒီးကစၢ်ယွၤမၤကွၢ်အီၤဒီး ခီဖျိတၢ်အဲၣ်ယွၤပျံၤယွၤ တၢ်ဒိကနၣ်ယွၤအိၣ်ဃိန့ၣ်နီၤ, အဝဲန့ၣ် 1 မိၤၡ့ 1 မိၤၡ့ 22 အပူၤန့ၣ် ကစၢ်ယွၤတဲအီၤလၢနချံနသၣ်အပူၤန့ၣ် ပှၤကဟဲအိၣ်ဖျဲၣ်တဂၤမ့ၢ်နီၤ. ချံသၣ်တဂၤဝဲအံၤန့ၣ်န့ၣ် ပှၤကလုာ် ကယဲၢ်မ့ၢ်ကလုာ်လၢဟီၣ်ခိၣ်ချၢန့ၣ် ကဘၣ်ဆိၣ်ဂ့ၤလၢအပူၤ. ဒီးအၤဘြၤဟၣ်န့ၣ်န့ၣ် အတၢ်ဘၣ်ထွဲဘၣ်ဃး မ့ၢ်ဝဲဒၣ် လီၤစၢတဆီဆီဒီး တၢ်သ့ၣ်ညါကလုာ်ဒူၣ်လၢမ့ၢ်အံၣ်စရ့လး ဒီးအဝဲသ့ၣ်ဘါယွၤနီၤ, ဘၣ်ဆၣ်သနာ်က့ဒီး ယွၤန့ၣ်တဲတၢ်လီၤဆီတမံၤမုၢ်ဂီၤန့ၣ် အၤဘြၤဟၣ်န့ၣ် ချံသၣ်အကျါပှၤကအိၣ်တဂၤန့ၣ်န့ၣ် ကယဲၢ်မ့ၢ်ကလုာ်ခဲလၢာ်ကထံၣ်က့ၤယွၤမ့ၢ်နီၤ. ဒီးလဲၤတဆီတဆီဒီးပတဲက့ၤလၢကစၢ်ခရံာ်အဂ့ၢ်လီၤ ခဲအံၤနီၤ. လၢ ကၠီၤအၤဘြၤဟၣ်လီၤတဆီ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 တုၤလီၤလၢနီၤ ကၠီၤယိၤသး, ကၠီၤယိၤသးပသ့ၣ်ညါလၢနီၢ်မၤရံအတၢ်အဲၣ်တီ နီၢ်မၤရံအဝၤန့ၣ်, နီၢ်မၤရံအီၤန့ၣ်န့ၣ်နီၤ, အဝဲဒၣ် တဘျီန့ၣ် ပှၤမုၣ်ကနီၤစီဆှံမုၣ်ကနီၤလၢအဝဲဒၣ်အိၣ်ယိအိၣ်တီနီၤ, မုၣ်ကနီၤခဲလၢာ်ကျါန့ၣ် ကစၢ်ယွၤကွၢ်ဝဲပှၤဝဲအံၤဒုးကြၢးကတၢၢ်န့ၣ်, ကစၢ်ယွၤဆှၢဝဲဒၣ်မူခိၣ်ကလူးတဂၤလၢကဟဲပိာ်သကိးတဲသကိးတၢ်ဒီးနီၤ, ဒီးမူခိၣ်ကလူးဟဲလၢအအိၣ်ဒီး တဲန့ၢ်အီၤလၢ ပိာ်မုၣ်ခဲလၢာ်ကျါနဘၣ်ဆိၣ်ဂ့ၤကတၢၢ်လီၤနီၤ. ကစၢ်ယွၤဃုထၢနၤနီၤ, လၢနကဒၢထီၣ်လၢသးစီဆှံ တမ့ၢ်လၢနကအိၣ်ဃုာ်လၢပိာ်ခွါဒီးဒၢထီၣ်ဘၣ်. ဒီးန တၢ်ထီကတၢၢ်တဂၤကဒုကဘၣ်နၤနီၤ. အ့ ယကစၢ်ဖုးသံပျီၢ်ဂီၤ, ယတဘၣ်ထွဲဘၣ်ဃးလၢ ပိာ်ခွါနီတဂၤဘၣ်နီၤ. တၢ်ကမၤအသးဒီးယၤဒ်လဲၣ်နီၤ. ဖဲကၠိဝဲအံၤဟီဒုန့ၣ်န့ၣ်နီၤ, ထိၣ်က့ၤလၢဖုဂၤန့ၣ်အကၠိန့ၣ် ပှၤကညီ 28 ကၠိလံနီၤ, ဖုဒုသံလံမ့ၢ်နီၤ, ဖုအၤဘြၤဟၣ်မုၢ်ဂီၤတဲဂ့ၢ်ယၤန့ၣ် အဃိန့ၣ်န့ၣ်ဒုဒီးကလူးတဲအီၤန့ၣ်နီၤ, တၢ်လၢယွၤမၤတသ့တအိၣ်ဘၣ်နီၤ. တဘျီန့ၣ်လီၤဒုဒီးပတဲတၢ်ကတိၤအဖုန့ၣ်န့ၣ်နီၤ, နီၢ်မၤရံန့ၣ် ဒၢထီၣ်ဝဲတမ့ၢ်ဒ်သိးပှၤဘၣ်. အဝဲဒၣ် ဒၢထီၣ်လၢ သးစီဆှံ, အဃိန့ၣ် တမ့ၢ်လၢဖိသၣ်ဝဲန့ၣ် တၢ်ဒဲးဘးအိၣ်ဒ်သိးပှၤဘၣ်, ဝဲဒုပလီၤစၢၤလၢပပၢ်လီၤ. ပပၢ်န့ၣ် တၢ်ဒဲးဘးအိၣ် ပပၢ်အိၣ်ဒီးပမိၢ်အဃိန့ၣ် ပကဲထီၣ်ပှၤကညီဒီး တၢ်ပအိၣ်ဆိလၢပပၢ်အပူၤမ့ၢ်နီၤ, ပတၢ်ဒဲးဘးအိၣ်. မ့ၢ်အံၤဂၤဒုတမ့ၢ်လၢအဝဲဒၣ် အဖိဝဲအံၤဒု ကိးဝဲအမံၤလၢယ့ၣ်ၡူးခရံာ်ဂၤဒီး တၢ်ဒဲးဘးတအိၣ်ဒ်သိးပှၤဘၣ်. ပှၤကိးဂၤဒဲးန့ၣ် အိၣ်ဖျဲၣ်န့ၣ် အိၣ်ဖျဲၣ်လၢပိာ်ခွါ အိၣ်ဒီးပိာ်မုၣ်လီၤမ့ၢ်နီၤ, မ့မ့ၢ်လၢကစၢ်ခရံာ်တအိၣ်ဖျဲၣ်ဒ်န့ၣ်ဘၣ်အဃိန့ၣ် အတၢ်ဒဲးဘးတအိၣ်ဘၣ်နီၤ. ပဘၣ်သ့ၣ်ညါ ချံဝဲန့ၣ်တဟဲလၢပိာ်ခွါအချံဘၣ်. ပိာ်မုၣ်န့ၣ် တမ့ၢ်လၢအဒုးကဲထီၣ် ဖိသၣ်သးသမူဘၣ်မ့ၢ်နီၤ, ဒ်သိးအဃုဒိၣ်ထီၣ်က့ၤဝဲပှၤဖိသၣ်နီၤ. ချံဟဲလၢပိာ်မုၣ်အိၣ်ဒီး ပိာ်မုၣ်န့ၣ်အချံဃု, ပိာ်မုၣ်အဒၢလီၢ်ဃုက့ၤဝဲတၢ်ချံမ့ၢ်နီၤ. အဃိန့ၣ် ဖိသၣ်ဝဲတၢ်ဒဲးဘးတအိၣ်ဘၣ်. အဃိန့ၣ်န့ၣ် မ့မ့ၢ်လၢအတၢ်အဲၣ်တီဒုအိၣ်တဂၤယဲနီၤ, ပိာ်မုၣ်ဝဲကိးဝဲလၢကၠီၤယိၤသး, ကၠီၤယိၤသးဒု တုၤလၢသ့ၣ်ညါလၢအတၢ်အဲၣ်တီမုၣ်ဒၢဒီးအဝဲဒၣ် ကၠီၣ်ထံသးက့ၤနီၤ, အဝဲပာ်သးလၢကပာ်တ့ၢ်တၢ်အဲၣ်တီမုၣ်လီၤ. တၢ်အဲၣ်တီမုၣ် အိၣ်အိၣ်ဒၢထီၣ်ယၤန့ၣ် နအဲၣ်ကဲလၢၤဝဲလဲၣ်နီၤ, အဝဲဒၣ်တၢ်ပာ်သးကန့ၣ်အသိးနီၤ, ပှၤကညီလၢညါဒီးအိၣ်ယိအိၣ်တီက့ၤနီၤ. ဖဲန့ၣ်န့ၣ်နီၤ ကစၢ်ယွၤဒုးမံမီၢ်တၢ်, ကလူးဟဲလၢတၢ်မံမီၢ်ပူၤန့ၣ် တၢ်တဲအီၤကၠီၤယိၤသးဧၢနီၤ, ဟံးန့ၢ်နတၢ်အဲၣ်တီလၢနမါန့ၣ်နီၤ, ဖျီဘၣ်, အဝဲဒၣ်ဖျီသးန့ၣ်နီၤ တဘၣ်ပျံၤဘၣ်ယိၣ်တဂ့ၤ, ကစၢ်ယွၤအတၢ်ရဲၣ်တၢ်ကျဲၤလီၤနီၤ. အဝဲဒၢထီၣ်န့ၣ် တမ့ၢ်လၢ တၢ်ဂ့ၢ်ဒ်သိးအဂုၤအဂၤဘၣ်မ့ၢ်နီၤ, ခီဖျိလၢကစၢ်ယွၤတၢ်ရဲၣ်တၢ်ကျဲၤ အဝဲဒၢထီၣ်လၢသးစီဆှံ, ဒီးဖိသၣ်ဝဲအအိၣ်ဖျဲၣ်န့ၣ် နဘၣ်ယုၢ်မံၤလၢယ့ၣ်ၡူး, အကူက့ၤခီၣ်က့ၤပှၤဂီၢ်မုၢ် ပှၤဟီၣ်ခိၣ်ဖိလၢတၢ်ဒဲးဘးနီၤ. ခီပညီဒုး ဒ်သိးပသ့ၣ်ညါလၢဟီၣ်ခိၣ်ဝဲအိၣ်လၢတၢ်ဒဲးဘးအဃိန့ၣ်, ဖိသၣ်ဝဲတၢ်ဟဲန့ၣ် ကအုၣ်ခီၣ်က့ၤပှၤလၢတၢ်ဒဲးဘး, တၢ်ဒဲးဘးနကစၢ်နဂုာ်ပူၤဖျဲးနသးတသ့ဘၣ် ပုၢ်သ့ၣ်ဝဲၢ်သ့ၣ် ပုၢ်သ့ၣ်ဝဲၢ်သ့ၣ်, နမၤတၢ်ဂ့ၤတၢ်ဝါတဘၣ်ဆၢလိာ်သးတၢ်ဒဲးဘးဘၣ်, တၢ်ဂ့ၤနမၤန့ၣ်အဂ့ၤလီၤ. တဘၣ်ဃးတၢ်ဒဲးဘးပျၢ်တၢ်ဒဲးဘးအါထီၣ်ဘၣ်, တၢ်ဒဲးဘးဒီးတၢ်ဒဲးဘးနီၤ. အဃိန့ၣ်န့ၣ် ကစၢ်ယွၤကတဲာ်ကတီၤက့ၤလၢ အဝဲဒၣ် ကၠီအၤဘြၤဟၣ်အချံအသၣ်အပူၤန့ၣ် အမုၢ်ကဖုအၤဘြၤဟၣ်န့ၣ် ခီပညီန့ၣ် ဖိသၣ်တဂၤကဟဲအိၣ်ဖျဲၣ်န့ၣ် ယွၤအဖိခွါမ့ၢ်နီၤ. မ့မ့ၢ်ဒ်သိးပှၤကညီလီၤဒုးဒီး ကဘၣ်မ့ၢ်လၢမိၢ်လၢပၢ်အိၣ်ဖျဲၣ် အိၣ်ဃုာ်ဒီးအိၣ်ဖျဲၣ်လီၤ. အဝဲအံၤန့ၣ် တမ့ၢ်ပှၤကညီဘၣ်နီၤ, မ့ၢ်ဝဲဒၣ်ယွၤအဒူၣ်အထၢ ယွၤအဖိခွါ. ဖဲန့ၣ်တဘျီန့ၣ်နီၤ တၢ်တဲဒၣ်လၢ နီၢ်မၤရံတဂၤ ယတခွါမုၣ်အိၣ်တဂၤ ယတခွါမုၣ်န့ၣ် သးပှၢ်တကဲလၢၤ ကိးဝဲမံၤလၢနီၢ်အ့လံၤစဘ့း, Elizabeth မ့ၢ်နီၤ ပမ့ၢ်ကိးလၢအကျိာ်. အဝဲဒၣ်သးပှၢ်လံ အဝၤသးပှၢ်လံ အဝၤန့ၣ် ပှၢ်ပှၤစီပှၤဆှံ ပှၤမၤတၢ်လၢတၢ်လုၢ်ဟံၣ်ပူၤယဲလီၤနီၤ ပှၤတီပှၤလိၤ, မၤတၢ်လၢယွၤအခ့ယွၤပှၤယဲလီၤ. သးပှၢ်လံ အဝဲဒၣ်လဲၤနုာ်လီၤလုၢ်တၢ်တဘျီန့ၣ် အဝဲထံၣ်ကလူးတဂၤ ယတၢ်တဲအီၤလၢ နဖိ နမါကဒၢအီၣ်နဖိကိၣ် အဝဲတနာ်ဝဲဘၣ်. ကလူးတဲအီၤ နတနာ်ယၤဘၣ် နတနာ်ယၤဘၣ်နီၤ နဖိဝဲအံၤန့ၣ် မ့ၢ်အိၣ်န့ၣ် ကိးမံၤလၢကၠီယိၤဟၣ်. ပှၤဝဲန့ၣ် ကကတဲာ်ကကတီၤကဟးဟီတရါဘၣ်ဃးလၢ ယွၤအကျဲ ယွၤအမဲာ်ညါမ့ၢ်နီၤ ခီပညီ ယွၤန့ၣ် ကစၢ်န့ၣ်ဟဲအိၣ်ဖျဲၣ် ကစၢ်ယွၤန့ၣ် ဟဲအိၣ်ဖျဲၣ်ဘၣ်ဆၣ်ဒီး အဝဲဒၣ်ကစၢ်ယွၤတချုးဟီတရါ ဟီတၢ်မူခိၣ်ဘီမုၢ်အဂ့ၢ်ဘၣ်န့ၣ် ကၠီယိၤဟၣ်န့ၣ် ကလဲၤဟီဆိလၢမဲာ်ညါမ့ၢ်နီၤ. ဖဲနီၢ်မၤရံတခွါမုၣ်အ့လံၤစဘ့းတဂၤအံၤ အဝၤန့ၣ်မ့ၢ်နီၤ တၢ်ဟဲတဲအီၤနီၤ အ့လံၤစဘ့းသးပှၢ်လံမ့ၢ်နီၤ ဖဲန့ၣ်ပတဲတၢ်ကတိၤလၢဖုန့ၣ် အဝဲတနာ်အီၤကလူးဘၣ်အဃိန့ၣ် ကလူးတဲအီၤန့ၣ် ဝဲဒုး နကအုၣ်အါက့ၤ တုၤလၢနဖိအိၣ်မးနတဲတၢ်ကဘၣ်. ဒီးလၢခံအဝဲဟဲက့ၤထီၣ်လၢနီၤ တၢ်လုၢ်ဟံၣ်ချၢမ့ၢ်နီၤ အ့လံၤစဘ့းအဝၤဝဲဒၣ်ကၠီစဃၤရံန့ၣ် ဒီးအဝဲတဲတၢ်တဘၣ်လၢၤဘၣ်. ဒီးပှၤဂီၢ်မုၢ်ကွၢ် ပှၤဂီၢ်မုၢ်ထံၣ်ဒုး ဖါတံၢ်ဝဲဒုး ထံၣ်တၢ်လၢညါဃီလံနီၤ. ဒီးအမါန့ၣ်သးပှၢ်နၤဒၢထီၣ်လံနီၤ ဒၢထီၣ်န့ၢ် 6 လါဃၣ်ဃၣ်ဒီး မုၢ်ကနီၢ်မၤရံလၢ ပတဲတ့ၢ်မးကစၢ်ခရံာ်အမိၢ်န့ၣ်န့ၣ် ဟဲဟးအိၣ်ကိး အတခွါမုၣ်ဒီး အဝဲသ့ၣ်ဒုး ဖီၣ်ဝဲဘၣ်လီၤနီၤ တၢ်ပှၤကညီဒုး အိၣ်ယိအိၣ်တီအိၣ်စီအိၣ်ဆှံယဲန့ၣ် ထံၣ်ဝဲတဘျီ ကွၢ်ဃီၤနီၢ်မၤရံတဲဒၣ် အိ ယကစၢ်အမိၢ်ဟဲအိၣ်ကိးယၤမး ကစၢ်ယွၤအမိၢ် ကစၢ်လၢနဖၢပူၤ နဒၢထီၣ်ကစၢ်န့ၣ် နဟဲအိၣ်ကိးယၤမးနီၤ. ဒီးနီၢ်မၤရံဟဲအိၣ်ကိးအတခွါမုၣ်တဲာ်တီၤဒီး အတခွါမုၣ်န့ၣ် တုၤလၢမုၢ်လၢ်ဘၣ်ဒီး နီၢ်မၤရံအီၤက့ၤကဒါက့ၤလၢဟံၣ်လၢဃီ လၢအဒူလၢတဝီ ဒီးက့ၤတ့က့ၤဖျီဝဲသးဒီးကၠီယိၤသး အတၢ်အဲၣ်တီမ့ၢ်နီၤ. မ့မ့ၢ်နီၢ်အ့လံၤစဘ့းန့ၣ် အိၣ်ဖျဲၣ်ထီၣ်ဝဲအဖိနီၤ ပကိးဝဲ ဖဲန့ၣ်မးဒီး ပှၤကယုၢ်မံၤယါလဲၣ်နီၤ ပှၤတဲတကိးပိၢ်တကိး ဒီး အဝၤန့ၣ်တုၤလၢ အဖိအိၣ်ဘျီန့ၣ် အဝဲဒၣ်တဲထီၣ်ဘၣ်ထီၣ်လီၤန့ၣ် တဲတၢ်က့ၤန့ၢ်မ့ၢ်နီၤ. တခိၣ်န့ၣ် တနာ်အီၤကလူးဘၣ်အဃိန့ၣ် တဲတၢ်တဘၣ်ဘၣ် အဝဲတဲတၢ်လီၤန့ၣ် တဲဝဲဒၣ် ဘၣ်ကိးအမံၤလၢ ကၠီယိၤဟၣ်နီၤ. အဝဲဒၣ်န့ၣ် ကကတဲာ်ကကတီၤကစၢ်ယွၤအကျဲနီၤ တချုးကစၢ်ယွၤအဟီတရါဘၣ်န့ၣ် အဝဲကဟီတရါနီၤ. ပဘၣ်သ့ၣ်ညါဆိပှၤဂီၢ်မုၢ်နီၤ. ဖဲန့ၣ်တဘျီန့ၣ်န့ၣ် ပှၤဂီၢ်မုၢ်တဲအီၤဒီး ဟ့ၣ်ဒီး အဘူးတံၢ်သ့ၣ်, ကၠီယိၤဟၣ်ဒီးနဖိနချံနသၣ်နစၢၤနသွဲၣ်ကျါဒီး နဘူးနတံၢ်ဒီး ကၠီယိၤဟၣ်တအိၣ်နီတဂၤဒီးပှၤမံၤ လဲၤယုၢ်လီၤဆီက့ၤအမံၤ. အဝဲတဲဟ့ၣ် ဘၣ်ယုၢ်မံၤလၢကၠီယိၤဟၣ်န့ၣ် ကၠီယိၤဟၣ်လီၤနီၤ. အဝဲသးထံၣ်တၢ်လၢညါခီ ဒီးကလူးန့ၣ်တဲဘၣ်သးကအံၤကန့ၣ်လီၤ. အဃိန့ၣ် ပကပာ်ပတီၢ်ကၠီယိၤဟၣ်အဂ့ၢ်တစဲးဖိဒီး ပကတဲက့ၤလၢကစၢ်ခရံာ်အဂ့ၢ်နီၤ. ကစၢ်ခရံာ်န့ၣ်န့ၣ် အမိၢ်န့ၣ်ဖျီက့ၤသးဒီးအတၢ်အဲၣ်တီအဝၤနာ်က့န့ၣ် တချုးလၢကစၢ်ခရံာ်အိၣ်ဖျဲၣ်ဘၣ်န့ၣ်နီၤ, လံာ်စီဆှံပာ်ဖျါဝဲလီၤတံၢ်လီၤဆဲးလၢ အဝဲဒၣ် အမိၢ်န့ၣ်တအိၣ်ဃုာ်ဒီး အဝၤကၠီယိၤသးနီတဘျီဘၣ်, တချုးလၢကစၢ်ခရံာ်အိၣ်ဖျဲၣ်ဘၣ်နီၤ. ကဖျါဖဲမးသဲ 1 အဆၢဖိ 25 နီၤ, လံာ်စီဆှံကတၢၢ်တဆၢဖိ နမ့ၢ်ကွၢ်လၢ phone ပူၤ လံာ်စီဆှံတအိၣ်ဘၣ်မ့ၢ်နီၤ. အဃိန့ၣ်န့ၣ် တၢ်တဲဒၣ်လၢကစၢ်ယ့ၣ်ၡူးခရံာ်န့ၣ်နီၤ, ဖဲအအိၣ်ဖျဲၣ်ကၠိဝဲနီၤန့ၣ် ဘူးလၢအမိၢ်န့ၣ်ကအိၣ်ဖျဲၣ်န့ၣ်န့ၣ် တၢ်မၤအသးလၢ ရိမ့ၤပၢဝဲဒၣ်ပှၤယူဒၤဖိ ရိမ့ၤပၢတၢ်မ့ၢ်နီၤ, တၢ်ဂ့ၢ်ဝဲတမ့ၢ်အိၣ်ထဲလံာ်စီဆှံပူၤဘၣ်. နမ့ၢ်ကွၢ်က့ၤလၢ history world record နီၤ, တၢ်ဟီၣ်ခိၣ်ချၢအံၤ တုၤလၢလံာ်လဲၢ်အိၣ်ထီၣ်န့ၣ် တၢ်ဂ့ၢ်လီၤတိၢ်လီၤဆီမ့ၢ်အိၣ်ထီၣ်န့ၣ်န့ၣ် ပှၤကွဲးနီၣ်ကွဲးဃဲထီဘိလီၤမ့ၢ်နီၤ. လံာ်လဲၢ်အီၤဒဲးအိၣ်ထီၣ်ဝဲလၢ Greek ပှၤဟ့လ့ၣ်ဖိသ့ၣ်တဖၣ်အတၢ်စုသ့ၣ်ခီၣ်ဘၣ် တၢ်တဲဒၣ်လၢ ကစၢ်ခရံာ်အတၢ်အိၣ်ဖျဲၣ်န့ၣ် ရိမ့ၤသ့ၣ်တဖၣ်န့ၣ် ပၢတၢ်နီၤ, ကဲစး Caesar သ့ၣ်တဖၣ်န့ၣ် ပၢတၢ်အဃိန့ၣ်န့ၣ် ပဘၣ်သ့ၣ်ညါပှၤကိးဂၤဒဲးလၢ ရိမ့ၤတၢ်ပၢတၢ်ပြးန့ၣ် ကဘၣ်က့ၤဆဲးလီၤက့ၤအမံၤ ကဘၣ်က့ၤ မၤက့ၤ ဒွးက့ၤပှၤကညီနီၣ်ဂံၢ်လၢကစၢ်ဝ့ၢ်ကစၢ်ဝ့ၢ်, ဒီးကၠီယူၤသးဟီန့ၣ် အဝဲတၢ်ဘၣ်ထိၣ်ဘၣ်ဃးအိၣ်လၢကီၢ်ယူဒၤ, အိၣ်လၢဝ့ၢ်ဘ့းသလ့ဃ့ၣ်တပၤအဃိန့ၣ် က့ၤဝဲဒၣ်ဒီးအမါနီၢ်မၤရံ အဒၢပၠးနီၤ, တုၤလၢ ခူလၢဝ့ၢ်လီၤန့ၣ်န့ၣ် တၢ်တဲဒၣ်လၢ က့ၤဒီးအမါဒၢဒီးဘၣ်ဟးကယီကယီနီၤ, ဒီးတၢ်ဘူၣ်ဒီးတၢ်စၢၤဒီးက့ၤတုၤနီၤကးအဃိန့ၣ်နီၤ တၢ်လီၢ်တၢ်ကျဲလၢနီၤ ကမံဂီၢ်မးတအိၣ်လၢၤဘၣ်အဃိန့ၣ် လဲၤတုၤလၢဘူဘျီၣ်ခိၣ်တဂၤအိၣ်လီၤန့ၣ် အဝဲဃ့တၢ်လီၢ်တၢ်ကျဲဝဲတဲတအိၣ်လၢၤဘၣ်နီၤ, အိၣ်က့ၤလၢကျီၢ်အီၣ်ဆၣ်အလီၢ် ဒီးအဝဲဒီးအတူၢ်အီၣ်နၢ်အမါက့ၤ အမါဒၢဒီးကဘၣ်အိၣ်ဖျဲၣ်ဖိဘၣ်ထီၣ်လံဒီး, ဒီးမၤတၢ်လီၢ်အဂၤတအိၣ်ဘၣ်ဒီး အိၣ်ကျီၢ်ဆၣ်လီၤဒီး မၤကျီၢ်အီၣ်ဆၣ်လီၤဒီး, ကစၢ်ယ့ၣ်ၡူးခရံာ်န့ၣ် တၢ်တဲဒၣ်လၢ လဲၤအိၣ်ဖျဲၣ်ထီၣ်ဝဲဒၣ်လၢကျီၢ်အီၣ်ဆၣ်အလီၢ်န့ၣ် ဆိကမိၣ်ကွၢ်နီၤ, ယွၤအဖိခွါလၢအိၣ်လၢမူခိၣ်နီၤ စီၤစီဆှံဆှံ ဟဲဒီးဃုထၢအိၣ်ဖျဲၣ်လၢကျီၢ်အီၣ်ဆၣ်လီၢ်, ပာ်ဖျါဝဲဒၣ်လၢဟဲဆီၣ်လီၤသးဒ်သိး ယွၤမးမ့ၢ်ထီတမီၢ်န့ၣ် မ့ၢ်ဆီၣ်လီၤသးမ့ၢ်ကဲန့ၣ် ပှၤဟီၣ်ခိၣ်ဖိကသ့ဆီၣ်လီၤသးက့ၤနီၤ. ဒီးခံမံၤတမံၤ အဝဲဃုထၢအိၣ်ဖျဲၣ်လၢပှၤဖှီၣ်ပှၤယာ်အဟံၣ်ဖိဃီဖိန့ၣ် ဒ်သိးအရ့ဒီးပှၤဖှီၣ်ပှၤယာ်ကသ့, မ့ၢ်ဟဲအိၣ်ဖျဲၣ်လၢကၠီၤလိၣ်ဒိၣ်ကၠီၤပၤထီဒုး တမ့ၢ်လၢပှၤဖှီၣ်ပှၤယာ်ရ့အီၤကဘူၣ်ဘၣ်မ့ၢ်နီၤ တၢ်လၢကစၢ်ခရံာ်န့ၣ် အဃိန့ၣ် အိၣ်ဖျဲၣ်ဝဲန့ၣ်န့ၣ်နီၤ တၢ်တဲဒၣ်လၢ မုၢ်ထီၣ်န့ၣ်န့ၣ် ပှၤမၢ်ကူး ဆူယရူၤၡလ့ၣ်မုၢ်ထီၣ်တပၤန့ၣ် ပှၤမၢ်ကူး ပှၤကူၣ်ဘၣ်ကူၣ်သ့အိၣ်သၢဂၤနၤ, ပှၤသၢဂၤပှၤဒိၣ်ပှၤထီကနၤနၤဧၢ, အဝဲသ့ၣ်ထံၣ်ဝဲတၢ်လီၤလးတၢ်တဲဒၣ် အဝဲသ့ၣ်ထံၣ်ဝဲတၢ်လီၤလးနီၤ ဒီးအဝဲသ့ၣ်ဒွးဝဲနီၤ, အဝဲသ့ၣ်ထံၣ်ဝဲဒၣ်ဆၣ်တဖျၢၣ်ဒီး အဝဲသ့ၣ်ဒွးဝဲဒီး အတၢ်ဆၢထီၣ်ယၤလဲၣ်န့ၣ် ကၠီၤပၤအိၣ်ဖျဲၣ်အသီတဂၤနီၤ လဲၤဘူၣ်ထီၣ်ဘါထီၣ်နီၤ, ဖဲန့ၣ်အဝဲသ့ၣ်အဃုဝဲလီၤနီၤ, ကဘၣ်အိၣ်ဖျဲၣ်ဒီးကဘၣ်အိၣ်ဖျဲၣ်လၢယူဒၤလီၤ, အဝဲသ့ၣ်ဒွးဝဲအဆၢထီၣ်န့ၣ် ကီၢ်ယူဒၤနီၤ, ကီၢ်ယူဒၤဟီဒုးကီၢ်ဒိၣ်ကီၢ်လဲၢ်ဒီး ဝ့ၢ်ဖိတဘျုးဖျၢၣ်နီၤ, အဝဲသ့ၣ်အဃုဝဲတရံးဃုတရးဃုတဘၣ်ဘၣ်နီၤ, ဒီးဟဲတုၤလၢ ကၠီၤပၤဟ့ရိာ်အိၣ်ဖဲန့ၣ် ကၠီၤပၤဟ့ရိာ်ဒုးဝဲကဲကၠီၤပၤလၢကီၢ်ယူဒၤ ခီပညီရိမ့ၤပၢတၢ်နာ်က့ဒုး ပှၤယူဒၤဖိအလုၢ်အလၢ်ဒုးဒီး အကၠီၤပၤအိၣ်ဒၣ်ဝဲက့ၤ နာ်က့တမ့ၢ်န့ၢ်ကၠိန့ၢ်ကမီၤတဒိၣ်ဘၣ်. ဖဲန့ၣ်တဘျီန့ၣ်ဒၣ် တၢ်တဲဒၣ်လၢအဝဲဒၣ် ဟဲဒီးဒုးသ့ၣ်ညါဝဲကၠီၤပၤလၢဟ့နီၤ, ကၠီၤပၤအသီကအိၣ်ဖျဲၣ်န့ၣ်မ့ၢ်အိၣ်ဖဲလဲၣ်နီၤ, ပထံၣ်ဆၣ်တဖျၢၣ်ဒီးပဒွးဒီးပဃုဃုဒီး ဟဲတုၤလၢအံၤ. ဖဲန့ၣ်တဘျီန့ၣ် ကၠီၤပၤဟ့ရိာ်နၢ်ဟူဒီးဖုသံပျီၢ်ဂီၤလီၤ, အံၤဒီးကၠီၤပၤသီကအိၣ်ဒီးကလဲၣ် ယကဲကၠီၤလိၣ်ယကဲကၠီၤပၤဒီး ပှၢ်ဝဲသးတမုာ်ဘၣ်. ဒီးပှၤဒိၣ်ပှၤထီသၢဂၤလၢဟးဃုဝဲဒၣ် ပှၤမၢ်ကူးသၢဂၤလၢဟးဃုဝဲဒၣ် အဝဲဒၣ်ကၠီၤပၤအသီနီၤ, ပတဲန့ၣ်မးကစၢ်ခရံာ်သုနီၤ, န့ၣ် အဝဲကၠီၤပၤဟ့ရိာ်မၢပှၤလဲၤဆှၢပာ်အီၤလၢတၢ်ကဆူးဒီး ကၠီၤပၤန့ၣ်ကိးန့ၢ်ဝဲဝံ ကိးန့ၢ်ဝဲပှၤကူၣ်ဘၣ်ကူၣ်သ့ ကိးန့ၢ်ဝဲတၢ်ဘူၣ်တၢ်ဘါခိၣ်နၢ်လၢ ကဟဲတဲတကိးဒီး တၢ်ဟဲလၢအအိၣ်ဒီးပသံကွၢ်, နကွၢ်က့ၤန့ၣ် လံာ်စီဆှံလီၢ်လံၤပူၤလၢ scroll အပူၤန့ၣ်န့ၣ် တၢ်ကွဲးနီၣ်ကွဲးဃာ်န့ၣ် ကၠီၤပၤအသီကအိၣ်တဂၤဂၤအီၤ ဒီးကီၢ်ယူဒၤအပူၤ, ဒီးပှၤကွၢ်ဝဲန့ၣ်နီၤ, ပှၤကွၢ်ဝဲဘျီန့ၣ် ပှၤတဲအီၤမ့ၢ်နီၤ, လံာ်စီဆှံလီၢ်လံၤန့ၣ် လံာ်စီဆှံလီၢ်လံၤပာ်ဖျါဒၣ်လၢ တၢ်အခိၣ်န့ၣ် ကကွၢ်ယပှၤဂီၢ်မုၢ်န့ၣ် ကအိၣ်ထီၣ်ဝဲတဂၤနီၤ, လၢအံၣ်စရ့လးအပူၤန့ၣ်န့ၣ်နီၤ, လၢကီၢ်ဘ့းသလ့ဃ့ၣ်နီၤ, လၢဝ့ၢ်ဘ့းသလ့ဃ့ၣ်အပူၤန့ၣ် ကိးလၢဝဲကိးလၢဘ့းသ့လနီၤ, ဖဲန့ၣ်ကၠီၤပၤန့ၣ် ကိးကစုက့ၤဝဲပှၤမၢ်ကူးသၢဂၤန့ၣ်ဒီးတဲဒ်လဲၣ်န့ၣ် okay လဲၤဒီးဘူၣ်ဒီးဘါထီၣ် လဲၤဒီးမၤဘူၣ်မၤတီၢ်, မ့ၢ်ဝံၤဒီးဟဲကတဲယၤက့ၤနီၤ, အိၣ် address တၢ်လီၢ်တၢ်ကျဲဖဲလဲၣ်ဖဲလဲၣ်, အိၣ်ဟံၣ်နီၣ်ဂံၢ်မတၤမတၤ, ယကလဲၤဘါအီၤက့ၤနီၤ. ဘၣ်ဆၣ်ဒီးကၠီၤပၤန့ၣ် သးတမုာ်ဘၣ် မိၣ်သးလဲၤမၤသံဝဲဒၣ်ကစၢ်ခရံာ်, အဂ့ၢ်ဒ်အံၤ အဝဲတအဲၣ်ဒိးလၢကၠီၤပၤအသီထီၣ်ဘၣ်, အဝဲအဲၣ်ဒိးကဲကၠီၤပၤ အဲၣ်ဒိးသူၣ်လီၤသးကွံမ့ၢ်နီၤ, အဲၣ်ဒိးလၢအချံအသၣ်အဆွေမျိုးလီၤကဲထီၣ်ကၠီၤပၤန့ၣ်. ဖဲန့ၣ်တဘျီနၤ တၢ်တဲဒၣ်လၢပှၤမၢ်ကူးဒီး ဆၢဂ့ၤဆၢဝါက့ၤကၠီၤပၤဒီး ကၠီၤပၤန့ၣ် မၤလိာ်ပိာ်ထွဲအီၤကန့ၣ်ဝံၤဒီး အဝဲသ့ၣ်န့ၣ်လဲၤနီၤ, ဒီးအဝဲသ့ၣ်ထံၣ်ဆၣ်တဖျၢၣ်န့ၣ် အိၣ်ကတီၢ်လၢနီၤ ကျီၢ်အဆၣ်အဖီခိၣ်ဘျီန့ၣ်န့ၣ် အဝဲသ့ၣ်လဲၤဒီးဘူၣ်ဒီးဘါထီၣ်ဟ့ၣ်မၤဘူၣ်ဝဲလၢထူ လၢလီၤဘၣ် လၢမူရၤနီၤ, လၢမူရၤတၢ်လုၢ်ဒိၣ်ပှ့ၤဒိၣ်တဖၣ်, ဒီးဘူၣ်ဒီးဘါထီၣ်ဝံၤဒီး ဖဲန့ၣ်န့ၣ် ပှၤကဲဒိၣ်ကဲပှၢ်ဟဲဘူၣ်ဒီးဘါထီၣ်ကစၢ်ခရံာ်အတၢ်ဂ့ၢ်အိၣ်ဖျဲၣ်က့ၤနီၤ. ဒီးတၢ်တဲဒၣ်လၢပှၤကွၢ်သိန့ၣ် ပှၤပာ်ပနီၣ်လၢပှၤဖှီၣ်ကတၢၢ်နီၤ ခိၣ်ချၢအံၤန့ၣ်, တဘျီန့ၣ်န့ၣ်ဒုး အဝဲဒၣ်တၢ်တဲဒၣ်လၢ ကလူးန့ၣ်လဲၤလီၤဖျါသးလၢပှၤကွၢ်သိအိၣ်, ကပြုၢ်ကပြီၤပှၤကွၢ်သိဖုသံပျီၢ်ဂီၤသးကဃ့ၢ်လီၤ, ဘၣ်ဆၣ်ဒီးနီၤ ကလူးတဲအီၤပျံၤတၢ်တဂ့ၤ. အဂ့ၢ်ဒ်အံၤ, ကၠီၤပၤကအိၣ်ဖျဲၣ်, ကၠီၤပၤလၢကကွၢ်ပှၤဂီၢ်မုၢ်န့ၣ် အိၣ်ဖျဲၣ်အသီတဂၤနီၤ, လၢတၢ်လီၢ်တၢ်ကျဲဘ့းသလ့ဃ့ၣ်လီၢ်ဝဲန့ၣ်ဝဲန့ၣ်, ဖဲန့ၣ်တဘျီန့ၣ်နီၤ ပှၤကွၢ်သိလဲၤဒီးဘူၣ်ဒီးဘါထီၣ်, ဒီးယတၢ်ဆိကမိၣ်ကမၣ်ဝဲဒီးကွၢ်သိဒုးကလဲၤမၤဘူၣ်မၤတီၢ်ဝဲလၢတၢ်လၢအိၣ်ဒီးလၢသိလၢ သိဖိမဲာ်တလဲးဖိယါသၢ, တၢ်ဝဲသ့ၣ်ဖှီၣ်, ပာ်ဖျါဝဲဒၣ်န့ၣ် ပှၤဒိၣ်ဂ့ၤ ပှၤဆံးဂ့ၤ ဖှီၣ်ဂ့ၤယာ်ဂ့ၤ, ပ ပှၤသ့ၣ်ညါယွၤဂ့ၤ တသ့ၣ်ညါယွၤဂ့ၤ ဟဲဒီးဘူၣ်ဒီးဘါဒီးကစၢ်ခရံာ်သ့ကိးဂၤဒဲးလီၤ. ဖဲန့ၣ်တဘျီန့ၣ်န့ၣ် ပှၤမၢ်ကူးသၢဂၤန့ၣ် ဘါထီၣ်ကစၢ်ခရံာ်ဝံၤဒီး ကစၢ်ယ့ၣ်ၡူးခရံာ်ဝံၤဒီး ကက့ၤတဲဘၣ်စီၤပၤဟ့ရိာ်လီၤ. မ့ၢ်တဲဘၣ်ဒီးစီၤပၤဟ့ရိာ်ကဟဲမၤသံက့ၤကစၢ်ယ့ၣ်ၡူးခရံာ်လီၤ. အဝဲသ့ၣ်မံမီၢ်တၢ်မံမီၢ်ပူၤန့ၣ် သၢဂၤန့ၣ်မံမီၢ်တၢ်ကၢ်သိးသိးပြး, ကလူးန့ၣ်တဲအီၤဒ်လဲၣ်, ဟ့ တဘၣ်က့ၤလၢၤလၢစီၤပၤတဂၤန့ၣ်အိၣ်တဂ့ၤ, စီၤပၤတဂၤန့ၣ်ကဟဲမၤသံဖိသၣ်အံၤလီၤ. တဘျီန့ၣ် အဝဲသ့ၣ်က့ၤတဘူၣ်လၢၤဘၣ်. အဝဲသ့ၣ်က့ၤက့ၤလၢကျဲဂၤတဘိ စီၤပၤဟ့ရိာ် ခိးဝဲအ့ၣ်အ့ၣ်ထီၣ်ဘးခံနံၣ်ဃၣ်ဃၣ်နီၤ, ဟံၣ်ဒီးပှၤသၢဂၤတဟဲက့ၤလၢၤလၢယိၣ်လဲၣ်, အဝဲသးပှ့ၤထီၣ်ဒၣ်, အဝဲဟ့ၣ်လီၤတၢ်ကလုၢ်ကယဲၢ်မ့ၢ်ဖိသၣ်အိၣ်လၢကီၢ်ယူဒၤဝဲဝ့ၢ်တဖျၢၣ်ဃီလၢဘ့းသလ့ဃ့ၣ်ဖျၢၣ်န့ၣ် လဲၤမၤသံပှၤဖိသၣ်ခံနံၣ်ဆူဖးလၢ်ခဲလၢာ်, သံဃုာ်ဒၣ်ဝဲဒီးစီၤပၤအသီဂၤန့ၣ်န့ၣ် တဘျီန့ၣ်ဒုး လၢတၢ်မံမီၢ်ပူၤဒုး ကစၢ်ယ့ၣ်ၡူးခရံာ်အမိၢ် ဒီးအဝၤစီၤယိၤသးန့ၣ်မ့ၢ်နီၤ ကလူးတဲအီၤလၢဟ့ၣ်နီၤ, ကွဲထီၣ်နမါ ကၠီၤထီၣ်ဖိသၣ် လဲၤစံၣ်အိၣ်က့ၤလၢကီၢ်အဲၤကူပတူး Egypt မ့ၢ်နီၤ, ပကသ့ၣ်ညါလၢအိၣ်ဒီးတၢ်သူၣ်ထီၣ်ဖံးရမံၤဖးဒိၣ်သၢဖျၢၣ်န့ၣ်, အဂ့ၢ်ဒ်အံၤ, စီၤပၤဟ့ရိာ်ဃုမၤသံဝဲဒၣ်နဖိလီၤ. ဖဲန့ၣ်တဘျီဒုး အဝဲသ့ၣ်စံၣ်ပူၤသးဝံၤဒီး စီၤပၤဟ့ရိာ်ဟဲလီၤတဒါဝဲဖိသၣ်န့ၣ် သံန့ၣ် ပှၢ်မုၢ်ပှၢ်ကံဟီကလၢ်ဖဲဝ့ၢ်ဝဲန့ၣ်န့ၣ် မ့မ့ၢ်လၢကစၢ်ယ့ၣ်ၡူးခရံာ်ဒီးမိၢ်ပၢ်ကၠီၤတလၢကွံာ်လဲၤလၢဝဲဒၣ်ကီၢ် Egypt မ့ၢ်နီၤ, တမ့ၢ်တၢ်ဘၣ်ဆိၣ်ဘၣ်တီၤဘၣ် လၢလံာ်စီဆှံလီၢ်လံၤတချုးလၢကစၢ်ခရံာ်အိၣ်ဖျဲၣ်န့ၣ် တၢ်တဲဝဲဒၣ်လၢ ဝံသ့ၣ်တဖၣ်ကွဲးပာ်ဝဲလၢ ယကိးန့ၢ်ယဖိခွါလၢအဲၤကူပတူးခီမ့ၢ်န့ၣ် ကစၢ်ယွၤအဖိခွါန့ၣ် ကဟဲ ကလဲၤအိၣ်လၢအဲၤကူပတူးတတဲာ်တတီၤမ့ၢ်နီၤ, အဝဲဒၣ်တမ့ၢ်လၢပှၤယူဒၤဖိအကီၢ်ဘၣ်. ဖဲန့ၣ်တဘျီန့ၣ်နၤ တၢ်တဲဒၣ်လၢခံဒီးအဝဲဒၣ်န့ၣ် တုၤလၢစီၤပၤဟ့ရိာ်န့ၣ်သံ ဒီးအဖိခွါလၢအလီၢ်ထီၣ်လၢအသီမ့ၢ်နီၤ, အဖိခွါစီၤပၤလၢအလီၢ်အသီန့ၣ်နီၤ တၢ်တဲဒၣ်လၢ အဝဲဒၣ် ကလူးန့ၣ်လဲၤတဲဘၣ်က့ၤဝဲဒၣ် ကစၢ်ခရံာ်အမိၢ်အပၢ်န့ၣ်, ဟ့ၣ်နီၤ စီၤပၤလၢတဃုဖိမၤသံနဖိခွါဒုးသံလံမ့ၢ်နီၤ, အဃိန့ၣ် က့ၤအိၣ်က့ၤလၢကီၢ်ယူဒၤအီၤ, ဒီးအဝဲသ့ၣ်က့ၤအိၣ်က့ၤလၢကီၢ်ယူဒၤ ဘၣ်ဆၣ်ဒီး က့ၤပျီအိၣ်က့ၤလၢတမ့ၢ်လၢၤလၢဘ့းသလ့ဃ့ၣ်ဘၣ်, က့ၤပျီအိၣ်က့ၤလၢဝ့ၢ်နၤစၤရံ, တၢ်လံာ်စီဆှံလီၢ်လံၤပူၤပာ်ဖျါဝဲဒၣ်လၢ အဝဲဒၣ် တၢ်ကကိးအီၤလၢပှၤနၤစၤရံဖိက့နီၤ, တၢ်လၢ ပှၤဟဲကဟဲအုၣ်က့ၤခီၣ်က့ၤဟီၣ်ခိၣ်တဂၤအံၤန့ၣ်န့ၣ်, တၢ်တဲဒၣ်လၢတဘျီန့ၣ်ဒုး ကစၢ်ခရံာ်ဒိၣ်ထီၣ်ဝဲကယီကယီ, တချုးလၢအဝဲဖံးမၤဝဲဒၣ်တၢ်သးခုကစီၣ် စံၣ်တဲၤတဲလီၤယွၤအဘီအမုၢ်တၢ်ဂ့ၢ်ဒံးဘၣ်န့ၣ် ဘၣ်တၢ်သ့ၣ်ညါလၢအပၢ်စီၤယိၤသးန့ၣ် မ့ၢ်ပှၤမၤ လဲၤသမါနီၤ, လဲၤသမါန့ၣ် ပှၤဘှီတၢ်တ့တၢ် ကိးလီၤဘၣ်ကိးလၢ carpenter, ကစၢ်ခရံာ်ဒီးကမၤဝဲတၢ်မၤဝဲန့ၣ်လီၤ. ပှၤယူဒၤဖိလုၢ်လၢ်အပၢ်မၤဝဲန့ၣ် အဖိမၤဝဲန့ၣ်, ဒီးပကတဲက့ၤလၢမုၢ်ကအမိၢ်တခွါမုၣ်နီၢ်အ့လံၤစဘ့းအဖိအိၣ်ဖျဲၣ်တဂၤမ့ၢ်ဧါ, ဖဲအသးပှၢ်က့ၤလီၤ. အဖိအိၣ်ဖျဲၣ်ဒီးအဝၤန့ၣ် တဲတၢ်တသ့ဘၣ်, အဖိမးတဲတၢ်သ့ စီၤယိၤဟၣ်ဂၤနီၤ. တုၤလၢစီၤယိၤဟၣ်န့ၣ် ဒိၣ်တုာ်ခိၣ်ပှဲၤန့ၣ် တၢ်တဲဒၣ်လၢအဝဲတအိၣ်လၢၤလၢဒူလၢတဝီဘၣ်နီၤ, အဝဲအိၣ်လၢပှၢ်ပူၤ, အဝဲပာ်စီဆှံသးအီၣ်ဒၣ် ကနဲမံၤအကၠီဒီးဒွဲၣ်ဧိၤသရၣ်ဧိၤလီၤ. ဒီးအဝဲဟးကူကၤဒၣ်ကီၢ်လၤအူဘ့ၣ်ဒီး တုၤလၢဒိၣ်တုာ်ခိၣ်ပှဲၤလီၤန့ၣ် အဝဲဒၣ်ဟးဟီသရၣ်တဲဝဲဒၣ်ဒ်လဲၣ်နီၤ, ပီၢ်ယၢ်လီၤက့ၤသုသးနီၤ, ပီၢ်ယၢ်လီၤက့ၤသုသး, မူခိၣ်အဘီအမုၢ် ယွၤအဘီအမုၢ်ဘူးထီၣ်လံနီၤ. အဝဲဒၣ်ဟးဟီသရၣ်ဝဲဒ်န့ၣ်, ခီပညီန့ၣ် အတၢ်ကတိၤအခီပညီဒုး ပနၢ်ပၢၢ်တလၢာ်ဘၣ်, ပသ့ၣ်ညါလၢအခီပညီန့ၣ် ယွၤအဘီအမုၢ်န့ၣ်န့ၣ်နီၤ, တၢ်အုၣ်အီၣ်က့ၤအကျဲ တၢ်မူထူယိာ်အကျဲန့ၣ် လၢယွၤဆှၢလီၤဝဲန့ၣ် ကဟဲတုၤလီၤ ဘူးထီၣ်လံ. ဒီးပမ့ၢ်ကွၢ်ပတၢ်အိၣ်မူန့ၣ် ပသံန့ၣ် တနံၤတနံၤဘူးထီၣ်ကွ့ၢ်ကွ့ၢ်လီၤမ့ၢ်နီၤ. အဝဲဒၣ် စီၤယိၤဟၣ်ဟီသရၣ် ဟးဟီ ဟးစံၣ်တဲၤတဲလီၤတၢ်ကါန့ၣ်ဒီး ပှ့ၤဒီကီၢ်ယၤ ပှၤယူဒၤဖိဒီကီၢ်ကီၢ်ဒီကီၢ်ကီၢ်န့ၣ်, အဝဲသ့ၣ်ဟဲတ့လီၤကျဲၤလီၤတၢ်ဒဲးဘးတၢ်ကမၤပီၢ်ယၢ်က့ၤသးနီၤ, ဒီးဒိးစူၣ်ဒိးဘျၢက့ၤဝဲအသး စီၤယိၤဟၣ်န့ၣ် ဟးဘျၢတၢ်ဒီးဟးကိး ဟီသရၣ်မ့ၢ်နီၤ, ပကိးတၢ်ကိးအမံၤလၢဘျၢတၢ်စီၤယိၤဟၣ်. ဖဲန့ၣ်န့ၣ် ပှၤဒိၣ်ပှၤထီပှၤသုးဖိသံၣ်ဖိသ့ၣ်တဖၣ်ဟဲကးအီၤယံၤနီၤ, ဟ့ ဝဲဘၣ်မၤယၤလီၤ. စီၤယိၤဟၣ်တဲန့ၢ်ဝဲရိမ့ၤသုး, ပရိမ့ၤသုးအီၤဒုး အဝဲပၢပှၤယူဒၤဖိမ့ၢ်နီၤ, ပၢဝဲဒၣ်တၢ်လီၢ်ဒီဒူၣ် အဝဲသ့ၣ်ဒုးနၢၤဘၤဘူလိာ် ဒုးတၢ်နၢၤဒီဒူၣ်ရိမ့ၤဖဲန့ၣ်, စီၤယိၤဟၣ်တဲအီၤန့ၣ်, မၤတၢ်တီတီ, အဂုာ်ဆူၣ်ဖျိးဆူၣ်ပှၤဖှီၣ်ဖိယာ်ဖိတၢ်ထူးတၢ်တီၤတဂ့ၤ. အဝဲသ့ၣ်ကနၣ်စီၤယိၤဟၣ်နီၤ, ဘၣ်ပှၤသုးဖိတနီၤပ့ၢ်လံၤပ့ၢ်ကဟးဂုာ်ဆူၣ် ပှၤတၢ်ထူးတၢ်တီၤပှၤဖိပှၤမါအိၣ်အသးနီၤ, သုမ့ၢ်တမၤန့ၣ်ဘၣ် သုတန့ၢ်တၢ်အုၣ်အီၣ်က့ၤဘၣ်. တဘျီန့ၣ်န့ၣ်ဒုး မ့မ့ၢ်လၢပှၤထၢတၢ်ခိတၢ်သွဲစီၤယိၤဟၣ်ဒီးထၢအီၤဒ်သိးတၢ်ပာ်ပနီၣ်အသိး, ဒီးပှၤဖၤရံၤၡဲပှၤလၢပာ်ဂ့ၤပာ်ဝီသးဟဲက့ၤနီၤ, အဲၣ်ဒိးဟဲဒိးဘျၢသးက့, အဲၣ်ဒိးန့ၢ်တၢ်ဂီၢ်က့ၤ ကၠီယွၤတဲအီၤ ပီၢ်ယၢ်ဆိသုသး, သၣ်ထီၣ်ဆိတၢ်သးဘၣ်ဃးတၢ်ပီၢ်ယၢ်, သုကဲသ့ၣ်လၢတသၣ်ထီၣ်တၢ်ပီၢ်ယၢ်ဘၣ်, ကွၢ်အိၣ်နီၤ, တၢ်ပာ်လီၤပာ်လံ သ့ၣ်လၢတသၣ်ထီၣ်တၢ်ပီၢ်ယၢ်ဘၣ် တၢ်ကဖျးကွၢ်ကၢ်ကွံာ်အီၤလီၤ. ဒီးပတဲဒ်မး ကၠီယိၤဟၣ်ဘျၢတၢ်တဆီတဆီဒီး ကစၢ်ယ့ၣ်ၡူးခရံာ်စ့ၢ်ကီး တုၤလၢပှဲၤထီၣ်နံၣ် 30 ဃၣ်ဃၣ်မ့ၢ်နီၤ, အဝဲဟဲဒီးသးကဒိးဘျၢအသးက့နီၤ. ကၠီယိၤဟၣ်တဲအီၤ အံၤ, ယဘျၢနၤတကြၢးတဘၣ်ဘၣ်, နဘၣ်ဘျၢတၢ်ဟီယၤဒီး, နမ့ၢ်ပှၤကညီဒ်သိးပှၤဘၣ်, တၢ်ကတိၤလၢကန့ၣ်အသိးနီၤ. အဝဲတဲန့ၢ်ကၠီယိၤဟၣ်န့ၣ် အဝဲဆီၣ်လီၤသးလီၤမ့ၢ်နီၤ, တၢ်လၢကစၢ်ယ့ၣ်ၡူးန့ၣ် ဘျၢတခီ ပဂ့ၤပမၤလၢထီၣ်ပှဲၤထီၣ် ယွၤအကလုၢ်တၢ်တီတၢ်လိၤလီၤ. ဘျီကၠီယိၤဟၣ်ထံၣ်အီၤတဘျီ ကၠီယိၤဟၣ်တဲဒၣ် ပှၤဝဲအံၤမ့ၢ်သိဖိနီၤ, လၢကစူးပာ်ဟီၣ်ခိၣ်ဖိတၢ်ဒဲးဘး, တၢ်လၢလံာ်စီဆှံလီၢ်လံၤလၢညါကတချုးလၢ ကစၢ်ခရံာ်ဟဲဘၣ်န့ၣ်, တၢ်ဒဲးဘးကပျၢ်န့ၣ် နကဘၣ်လဲၤစိာ်သိဖိ လဲၤလုၢ်ထီၣ်သိဖိလၢကစိာ်က့ၤနတၢ်ဒဲးဘး. ခဲအံၤန့ၣ် အဝဲဒိလီၤက့ၤကစၢ်ယ့ၣ်ၡူးလၢသိ, ဖဲကစၢ်ယ့ၣ်ၡူးခရံာ် ကၠီယိၤဟၣ်ဘျၢအီၤလၢထံန့ၣ်န့ၣ်, တၢ်တဲဝဲဒၣ်လၢဝဲဒၣ် ကၠီယိၤဟၣ်တဲဝဲဒ်လဲၣ်န့ၣ်, နခီၣ်ဖံးမးယစိာ်တကြၢးဘၣ်နီၤ, တဘၣ်တဲလၢယကဘျၢတဂ့ၤ, ဘၣ်ဆၣ်ဝဲဒၣ်မၢကၠီယိၤဟၣ်ဘျၢအီၤအဃိန့ၣ်, ကၠီယိၤဟၣ်ဘျၢအီၤဒီး တၢ်တဲဒၣ်မူခိၣ်န့ၣ် တူၢ်ဖျိအီထီၣ်သးတကီခါနီၤ. ဒီးထိၣ်လွံၢ်သးစီဆှံဟဲယူၤလီၤလၢကစၢ်ခရံာ်အလိၤဒ်သိးထိၣ်လွံၢ်နီၤ. ကၠီယိၤဟၣ်န့ၣ်ထံၣ်ဝဲလၢသူၣ်လၢသးတပၤ, ဒီးတၢ်ကလုၢ်သီၣ်လီၤလၢမူခိၣ်တဲဝဲဒၣ်န့ၣ်န့ၣ် ကစၢ်ယွၤကလုၢ်လၢမူခိၣ်န့ၣ်, အဝဲအံၤမ့ၢ်ယဖိခွါလၢယအဲၣ်ဒိးဘၣ်ယသးလၢအီၤလီၤနီၤ. ဒီးပတဲတ့ၢ်မးတၢ်ကတိၤလၢက့န့ၣ် ကစၢ်ခရံာ်ဘျၢသးဝံၤဒီး ကစၢ်ခရံာ်န့ၣ်န့ၣ် အဝဲဒၣ် လဲၤဒုၣ်တၢ်အီၣ် လဲၤဒုၣ်တၢ်အီၣ်လၢ ပှၢ်မုၢ်ကနၢၤန့ၣ် အနံၤ 40 တအီၣ်တအီနီတမံၤဘၣ်ဝဲန့ၣ်စ့လီၤ. ဒီးဘၣ်သဂၢၢ်တၢ်လ့ပစီဘၣ်ဃးလၢ မုၣ်ကီၤလံၢ်န့ၣ် ဟဲလ့ပစီဝဲအီၤနီၤ. ဟဲဒီးဟဲတဲအီၤဒ်လဲၣ်န့ၣ်နီၤ, အဝဲဒုးသၣ်ဝံၤလီၤဒိဖးဒိၣ်လံ ဒုၣ်တၢ်အီၣ်ဝံၤဒီး လီၤဘဲလံနီၤ. မုၣ်ကီၤလံၢ်တဲအီၤဒ်လဲၣ်န့ၣ်, နမ့ၢ်ကိးလိာ်သးလၢယွၤအဖိခွါအၢ ကၢ်အံၤကၢ်ဘၣ်ဒုဒီး လၢၢ်အိၣ်ဒီဒူၣ်မးအံၤ, နစိနကမီၤအိၣ်ဒီးဟံးထီၣ်လၢၢ်ဒီး ဒုးကဲထီၣ်လၢကိၣ်ဒီးအီၣ်မး. ကစၢ်ခရံာ်တဲန့ၢ်မုၣ်ကီၤလံၢ်ဒ်လဲၣ်နီၤ, ပှၤကညီအံၤတမူထဲလၢကိၣ်ဘၣ်, မ့မ့ၢ်တခီမူဝဲလၢယွၤအကလုၢ်ကထါလီၤနီၤ. ပှၢ်မုၣ်ကီၤလံၢ်န့ၣ်န့ၣ် ဆှၢထီၣ်ကဒီးကစၢ်ခရံာ်လၢဝ့ၢ်စီဆှံ ဒုးထံၣ်ဝဲကစၢ်ခရံာ် အဝဲဒၣ် ဆှၢထီၣ်ဝဲလၢဝ့ၢ်ဖးထီဒီး တဲဝဲဒၣ် နမ့ၢ်တ့ၢ်လီၤနသးမး, နမ့ၢ်တ့ၢ်လီၤသးလၢယွၤဖိခွါတ့ၢ်လီၤနသး. လံာ်စီဆှံပူၤတၢ်တဲဝဲဒၣ်လၢတၢ်ကွဲးအသးနီၤ လၢစံးထီၣ်ပတြၢၤအပူၤန့ၣ် 91 ဆၢဖိ 11, 12 န့ၣ်, ယွၤကလူးကလူးဖီၣ်နၤလီၤ, နတဘၣ်တၢ်နီတမံၤဘၣ်. ကစၢ်ခရံာ်တဲအီၤဒ်လဲၣ်နီၤ, သုတလ့ပစီယွၤနကစၢ်တဂ့ၤနီၤ. ယွၤကလုၢ်ကထါန့ၣ်အိၣ်လၢနကဟးတ့ၢ်လီၤနသးတမ့ၢ်ဘၣ်. နမ့ၢ်ဘၣ်တၢ်ကီတၢ်ခဲမးဒီးကလူးန့ၣ်ကမၤစၢၤနၤ. မ့ၢ်လၢနဟးလူၤအိၣ် နဟးတ့ၢ်လီၤနသးယဲန့ၣ် နဟးလ့ပစီယွၤလီၤနီၤ. တဘျီန့ၣ်နၤ မုၣ်ကီၤလံၢ်န့ၣ် တဲန့ၢ်ကဒီးဝဲကစၢ်ခရံာ်န့ၣ်နီၤ, ဒုးထံၣ်ဝဲလၢဟီၣ်ခိၣ်ဘီမုၢ်လီၤ ဘီလီၤမုၢ် ယရူၤၡလ့ၣ် တၢ်ထူးတၢ်တီၤခဲလၢာ်, နမ့ၢ်တီၤလီၤကဒွံကျိာ်ဒီးဘါထီၣ်သးန့ၣ် တၢ်သ့ၣ်တဖၣ်အံၤကဲနတၢ်ခဲလၢာ်လီၤ. ပှၢ်မုၣ်ကီၤလံၢ်လ့ပစီတၢ်ဖးကၢ်ညါနီၤ. ကစၢ်ခရံာ်တဲအီၤန့ၣ်, မုၣ်ကီၤလံၢ်ဧၢနီၤ, ဟးထီၣ်ကွံာ် ဟးထီၣ်ကွံာ်. တၢ်လၢယွၤန့ၣ် နဘၣ်ဘါအီၤဒီးမၤထဲတၢ်လီၤနီၤ. တဘၣ်ဘါမုၣ်ကီၤလံၢ် တဘၣ်ဘါပှၤကညီဘၣ်. မၢက့ၤလၢကစၢ်ယ့ၣ်ၡူးဘါထီၣ်နီၤ. တၢ်လၢကစၢ်ယ့ၣ်ၡူးန့ၣ် မ့ၢ်တၢ်ဘၣ်တ့ခဲလၢာ်အကစၢ်လီၤ. အဝဲဟဲလိာ်သးလၢပှၤကညီဒီးခဲကဲ အဝဲဒၣ်မုၣ်ကီၤလံၢ်လဲၤတဲခိၣ်ခံအီၤလၢဘါထီၣ်နီၤ, မ့ၢ်ဆိကမိၣ်က့ၤနီၤ. အဃိန့ၣ်န့ၣ်ဒီးနီၤ တၢ်တဲဒၣ်လၢမုၣ်ကီၤလံၢ်နီၢ်ကစၢ်ဒၣ်ဝဲန့ၣ်န့ၣ် ဟးထီၣ်ကွံာ် ဒီးဖဲန့ၣ် မူခိၣ်ကလူးဂီၢ်မုၢ်န့ၣ် ဟဲလၢကစၢ်ခရံာ်အအိၣ်နီၤ. နမ့ၢ်ဖးလံာ်မးသဲဆၢဒိၣ် 4 ဒီးဆၢဒိၣ်န့ၣ်ကထံၣ်နီၤဒၣ်ဝဲ, ဒီးဟဲမၤဝဲတၢ်ခ့တၢ်ပှၤတၢ်မၤခီမ့ၢ်ဟဲဒုးအီၣ်ဒုးအီဝဲလီၤသ့နီၤ. ဒီးဖဲန့ၣ်ကစၢ်ခရံာ်ဟး ဒုၣ်တၢ်အီၣ်ပာ်စီဆှံသးနံၤ 40 နၤ 40 ဝံၤဒီး အဝဲဒၣ်လၢဒိၣ်ထီၣ်တ့ၢ်ဒုဒီးမၤစၢၤမိၢ်ပၢ်တၢ်ဒုးဝံၤလံမ့ၢ်နီၤ. ဒီးလၢခံဒီးအဝဲစးထီၣ်စံၣ်တဲၤတဲလီၤ မူခိၣ်ဘီမုၢ်နီၤ. ဒီးတၢ်တဲဒၣ်လၢ အဝဲစံၣ်တဲၤတဲလီၤဘၣ်ဃးလၢတၢ်ပီၢ်ယၢ်လီၤနီၤ. ဒီးကစၢ်ခရံာ်တၢ်စံၣ်တဲၤတဲလီၤန့ၣ် တဘၣ်ဃးလၢ တၢ်ကဘီကသံလၢဟီၣ်ခိၣ်ဘၣ်, အဝဲတဲဘၣ်ဃးဘီမုၢ်သးသးတဘ့ၣ်အံၤဒီး အဝဲကဲစီၤပၤန့ၣ် တမ့ၢ်လၢစီၤပၤလၢပထံၣ်လၢ ထီၣ်စီၤပၤလီၤစီၤပၤ ဒ်သိးစီၤပၤဟ့ရိာ် စီၤပၤပထံၣ်မုၢ်မဆါတနံၤဘၣ်. စီၤပၤလၢသူၣ်လၢသးတကပၤ, တၢ်ဘၣ်တ့ခဲလၢာ်အစီၤပၤန့ၣ်မ့ၢ်ကစၢ်ခရံာ်နီၤ လၢသူၣ်လၢသးတကပၤ. ဘၣ်ဆၣ်ဒီးပနၢ်တပၢၢ်ခဲလၢာ်ဘၣ်တၢ်ဂ့ၢ်သ့ၣ်တဖၣ်အံၤ ဒီးအဝဲဟးစံၣ်တဲၤတဲလီၤဝဲဒၣ် လၢပှၤဖှီၣ်ဖိယာ်ဖိအနၢ်ပူၤ, လၢပှၤတဂ့ၤတဝါ ပှၤလၢပှၤတရ့အီၤမ့ၢ်ဂ့ၤ ပှၤရ့မ့ၢ်ဂ့ၤနီၤ, ဒီးအဝဲဟးမၤဘျုးမၤဘျါဝဲတၢ်နီၤ, ဟးဃီထီၣ်ဝဲတၢ်ဝံတၢ်နါနီၤ, ဒီးအဝဲစံၣ်တဲၤတဲလီၤဘၣ်ဃး အမ့ၢ်ခိၣ်သ့ၣ်တၢ်ဂ့ၢ်ခိၣ်သ့ၣ်န့ၣ်ဘၣ်ဃးလၢ တၢ်ပီၢ်ယၢ်နီၤ, ဒီးအဝဲဒၣ်လဲၤဝဲတဆီတဆီဒ်န့ၣ်လီၤ. ဒီးခီဖျိလၢကစၢ်ခရံာ်န့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ်နီၤ မၤတၢ်လီၤလီၢ်တၢ်လီၤလး ဒီးမၤဘျိးမၤဘျါက့ၤပှၤဆူးပှၤဆါနီၤ လၢတၢ်မၤအမံၤ တၢ်စံၣ်တဲၤတဲလီၤအဃိန့ၣ် ပှၤဂီၢ်မုၢ်လၢတၢ်လီၢ်အါပူၤအါတီၤပိာ်ထီၣ်အခံနီၤ ပာ်ဖျါဝဲဒၣ်လၢ ကၤလံၤလါမ့ၢ်ဂ့ၤ, ဒ့ကၤပလံမ့ၢ်ဂ့ၤ, ယရူၤၡလ့ၣ်နီၤ, ဒီးလၢယူဒၤဒီးလၢယၤဒ့ဝါဘးခီသ့ၣ်တဖၣ်န့ၣ် ပိာ်ထီၣ်ဝဲကစၢ်ခရံာ်ခံလီၤ. ဒီးဘၣ်တနံၤန့ၣ် တၢ်တဲဝဲဒၣ်လၢကစၢ်ခရံာ်နီၢ်ကစၢ်ဒၣ်ဝဲန့ၣ်နီၤ လဲၤထီၣ်ဝဲဒၣ်လၢကစၢၢ်တဖျၢၣ်အဖီခိၣ်နီၤ, ဒီးစံၣ်တဲၤတဲလီၤဝဲဒၣ်တၢ်ဒီးစးထီၣ်စံၣ်တဲၤတဲလီၤဝဲတၢ်လၢအခီၣ်ထံးကတၢၢ်တဖျၢၣ်ဟဲထီၣ်လၢအထးခိၣ်န့ၣ်တဲဝဲဒ်အံၤနီၤ, ပှၤလၢအသးဖှီၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲ, အဂ့ၢ်ဒ်အံၤ မူခိၣ်ဘီမုၢ်မ့ၢ်ပှၤတဖၣ်န့ၣ်အတၢ်နီၤ, အဝဲဆဲးတဲကဒီးဝဲ, ပှၤလၢအသူၣ်ကၢ်သးလီၤဘၣ်ဆိၣ်ဂ့ၤ, အဝဲသ့ၣ်တဖၣ်ကဘၣ်တၢ်မၤမုာ်ထီၣ်က့ၤ ပှၤလၢအသးစူၤန့ၣ် ဘၣ်ဆိၣ်ဂ့ၤကန့ၢ်ဘၣ်သးထံကီၢ်, ပှၤလၢတၢ်သၣ်ဝံၤသးတၢ်သူအသးလၢတၢ်တီတၢ်လိၤ, ဘၣ်ညီလၢတၢ်သူအသးလၢယွၤကလုၢ်ကထါန့ၣ် ဘၣ်ဆိၣ်ဂ့ၤလီၤ. အဝဲသ့ၣ်ကဘျဲးအီၣ်ဘျဲးအီဝဲလီၤ. ပှၤလၢအသးကညီၤတၢ်ဘၣ်ဆိၣ်ဂ့ၤလီၤ. အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤက့ၤ ပှၤလၢအသးကဆှီန့ၣ်န့ၣ် ဘၣ်ဆိၣ်ဂ့ၤလီၤ. ပှၤတဖၣ်န့ၣ် ကထံၣ်ဘၣ်ယွၤ, ဒီးပှၤလၢမၤဃူမၤဖိးတၢ်န့ၣ် ကဘၣ်တၢ်ကိးအီၤလၢယွၤအဖိခွါနီၤ. ဒီးပှၤလၢအဘၣ်တၢ်မၤအၢမၤနးအီၤခီဖျိလၢကစၢ်ယွၤအကလုၢ်ကထါအဃိ, ပှၤလၢမၤကစၢ်ယွၤတၢ်မၤ ဒီးတၢ်မၤအၢမၤနးအီၤန့ၣ် ဘၣ်ဆိၣ်ဂ့ၤဝဲလီၤ. တၢ်ကစၢ်ယွၤန့ၣ်န့ၣ် တချုးလၢဆှၢလီၤအဖိခွါကစၢ်ခရံာ်ဒံးဘၣ်န့ၣ် ဆှၢလီၤအဝံဒီဒူၣ်န့ၣ်, ကစၢ်ယွၤအဝံလၢပျၢၤတဖၣ်န့ၣ် အါတက့ၢ်ပှၤမၤအၢမၤနး ပှၤကတိၤတရီတပါ ပှၤမၤသံမၤဝီလီၤ. ဒီးတဲဝဲဒၣ် ကစၢ်ခရံာ်တဲ ပှၤမ့ၢ်ဒုၣ်ဒွဲၣ်သု စံးအၢစံးသီသုလၢ ကဘျံးကဘျၣ်ကယဲၢ်တၢ်အၢတၢ်သီလၢယဃိနီၤ လၢကစၢ်ခရံာ်အဃိန့ၣ် သုဘၣ်ဆိၣ်ဂ့ၤလီၤ. သးခုဒီးသူၣ်ဖှံသးညီ, သုဘျုးအိၣ်လၢမူခိၣ်ဒိၣ်ဝဲ တဲဒၣ်. ဒီးကစၢ်ယွၤအဝံလၢပျၢၤတဖၣ်န့ၣ် ပှၤမၤအီၤဒ်န့ၣ်လီၤ. ဒီးကစၢ်ခရံာ်ဒိလီၤဝဲဒၣ်ပှၤဂီၢ်မုၢ်နၤယၤတဖၣ်လၢအံသၣ်လီၤ. ခီပညီန့ၣ် တၢ်လၢအံသၣ်န့ၣ် ကစၢ်ခရံာ်အဲၣ်ဒိးဒိလီၤဝဲလၢ ပကဘၣ်ဟီ ပကဘၣ်ကဲဘျုးကဲဖှိၣ်, ဘၣ်ဆၣ်ဒီးပကဲအံသၣ်လၢမ့ၢ်တဟီဘၣ်န့ၣ်န့ၣ် ကဘၣ်တၢ်ပဲကွံာ်ပှၤလီၤ ကစၢ်ခရံာ်တဲဒၣ်. ဒီးပမ့ၢ်ဟီၣ်ခိၣ်တၢ်ကပီၤလီၤ. တၢ်လၢတၢ်ကပီၤန့ၣ် တုၤလၢပှၤဒွဲၣ်ထီၣ်ဝဲန့ၣ် ကစၢ်ခရံာ်တဲဒၣ် လၢပှၤကကွၢ်အီၤအဂီၢ်နီၤ, နဒွဲၣ်ထီၣ်မ့ၢ်ဝံၤ နပာ်လၢဟံၣ်ဖီလာ် ပှၤတပာ်ဘၣ်နီၤ, ပှၤကပာ်လၢဟံၣ်ပူၤ, ဒ်သိးပှၤကထံၣ်ဝဲလီၤ. နဒွဲၣ်ထီၣ်ပနဲတဘိဝံၤ နလဲၤကၢၢ်ဘၢအီၤဒီး အဘျုးအဖှိၣ်တအိၣ်ဘၣ်နီၤ. ကစၢ်ယွၤတ့လီၤပှၤစ့ၢ်ကီး ကစၢ်ခရံာ်တဲဒၣ် ဒ်သိးလၢပကအိၣ်မူဒီးပာ်ဖျါထီၣ်ယွၤလၤကပီၤ, အိၣ်မူအဲၣ်လိာ်ကွံလိာ်ပသးလီၤ. ဒီးကစၢ်ခရံာ်တဲဝဲလီၤလီၤဆီဆီန့ၣ် တမ့ၢ်လၢသးဟဲဒီးမၤဟးဂီၤဝံအကလုၢ်တၢ်သိၣ်တၢ်သီတဖၣ်ဘၣ်, သးဟဲဒ်သိးတၢ်ကမၣ်လၢထီၣ်ပှဲၤထီၣ်လီၤ. ဒီးကစၢ်ခရံာ်သိၣ်လိသီလိဝဲဒၣ်ပှၤဂီၢ်မုၢ်သ့ၣ်တဖၣ်န့ၣ် အခီပညီန့ၣ်န့ၣ် တဲဝဲဒၣ်သုနၢ်ဟူလံနီၤ, ပမံၤပပှၢ်တဲဝဲဒၣ် မၤသံပှၤကညီတဂ့ၤ. မ့မ့ၢ်သးဝဲန့ၣ် သးတဲသုန့ၣ်န့ၣ်ဒ်အံၤ, ကယဲၢ်ပှၤလၢအသးထီၣ်အဒီပုၢ်ဝဲၢ်, ကယဲၢ်ပှၤလၢအစံးအၢစံးသီအဒီပုၢ်ဝဲၢ် သူၣ်ဟ့သးဟ့အဒီပုၢ်ဝဲၢ်န့ၣ် လီၤဘၣ်လၢကြၢးလၢလဲၤလၢ်ရၤလီၤ. နမၤသံပှၤကညီလၢနစုတုၤခီၣ်တုၤ ပှၤကညီတဲဝဲ, မ့မ့ၢ်ကစၢ်ခရံာ်န့ၣ်တဲဝဲဒၣ် လၢသူၣ်က့ၣ်သးလဲ သူၣ်ဟ့သးဟ့ သူၣ်က့ၣ်သးကါဒီပုၢ်ဝဲၢ်န့ၣ် တလီၤဆီနမၤသံပှၤကညီဘၣ်နီၤ. ဒီးစဲးတဲဝဲနီၤ, တဲဒၣ်နမ့ၢ်အဲၣ်ဒိးလဲၤမၤဘူၣ်မၤတီၢ်လၢကစၢ်ယွၤအဟံၣ်တၢ်လုၢ်ဟံၣ်န့ၣ်န့ၣ် နမ့ၢ်မၤကမူၤမၤကမၣ်လိာ်သးဒီပုၢ်ဒီဝဲၢ်န့ၣ် တဘၣ်တ့လီၤတၢ်မၤဘူၣ်တဂ့ၤနီၤ. နတ့လီၤတၢ်မၤဘူၣ်န့ၣ် တမ့ၢ်အဘျုးအဖှိၣ်အိၣ်ဘၣ်. ဟဲက့ၤဒီးဃ့ပျၢ်လီၤက့ၤသးဒီးပုၢ်ဒီဝဲၢ် ဝံၤမးဒီးမ့ၢ်ဘၣ်လိာ်ဖိးဒ့မး လဲၤမၤဘူၣ်မၤတီၢ်နီၤ. နမၤဘူၣ်မၤတီၢ်တၢ်လၢ နအ့ၣ်လိာ်ဝါလိာ်စၢဃံစၢဃာ်ပှၤတၢ်ကမၣ်န့ၣ် တမ့ၢ်လၢကန့ၢ်ဘူၣ်န့ၢ်တီၢ်ဘၣ်နီၤ. အဃိန့ၣ်န့ၣ် ကစၢ်ကတဲကဒီးဝဲတခါနီၤ, သုနၢ်ဟူလံနီၤ, တၢ်တဲဝဲဒၣ် အဲၣ်ဘၢမါအဲၣ်ဘၢဝၤတဂ့ၤ. မ့မ့ၢ်သးဝဲန့ၣ် သးတဲသုကအံၤနီၤ, နဟးကွၢ်ပှၤပိာ်မုၣ်, နဟးကွၢ်ပှၤကညီပိာ်ခွါ, ဒီးနသူၣ်နသးတကဆှီဘၣ် နသူၣ်ကတၢသးကတၢန့ၣ် နဟးအဲၣ်ဘၢနဖိနမါနဝၤလၢနသးကံၢ်ပူၤလံ. အဃိန့ၣ် နမဲာ်ချံလၢဟးကွၢ်တၢ်ဒ်န့ၣ်န့ၣ် အူခွဲးထီၣ်ကွံာ်နီၤ, နလဲၤလၢမူခိၣ်ဘီမုၢ်ဒီးနမဲာ်ချံတအိၣ်ဘၣ်န့ၣ် ဂ့ၤန့ၢ်လၢနလဲၤလၢလရာ်ပူၤဒီဂၤညါ. အဲၣ်ဒိးတဲဝဲလၢတူၢ်ဘျီၣ်ညီမဲာ်ချံနီၢ်ကီၢ်တမ့ၢ်ဘၣ်, အဲၣ်ဒိးတဲလၢမၤလၢတဂ့ၤမ့ၢ်နီၤ. အဃိန့ၣ် တၢ်လၢတၢ်အဲၣ်ဘၢမါဝၤ တမ့ၢ်ထဲလၢစုတုၤခီၣ်တုၤ တမ့ၢ်ဘၣ်. လၢသူၣ်ကံၢ်သးလဲနဟးဆိကမိၣ်ကြီတၢ် လၢနဖိမါလီၢ်ခံ နဟးပာ်သူၣ်ပာ်သးလၢတဘၣ်တပိၤ မၤဘံၣ်မၤဘၢလၢတမ့ၢ်လၢစုတုၤခီၣ်တုၤဘၣ်န့ၣ် ကအဲၣ်ဘၢတၢ်လီၤ. ကစၢ်ခရံာ်ဟ့ၣ်ပလီၢ်ဝဲပှၤ ဒီးအဝဲဆဲးတဲဝဲတဆီတဆီဒီးကစၢ်ကတဲဒၣ်လၢနီၤ ခီပညီန့ၣ် ဟးအၢၣ်လီၤတၢ်ဟးဆိၣ်တၢ်တဂ့ၤ, အၢၣ်လီၤတၢ်တဂ့ၤ, တၢ်လၢသုမၤမ့ၢ်န့ၢ်မ့ၢ်မးမၤတဲနီၤ, ဟးအၢၣ်လီၤတၢ်ဒိၣ်ဒိၣ်ထီထီဝံၤကတၢၢ်ကတၢၢ်မၤတန့ၢ်ဘၣ်န့ၣ် တဂ့ၤဘၣ်. တၢ်လၢမူခိၣ်န့ၣ်န့ၣ် ယွၤအလီၢ်ပစိာ်, ဟီၣ်ခိၣ်န့ၣ် မ့ၢ်ယွၤအခီၣ်ယီၢ်လီၢ်, ဒီးဟးအၢၣ်လီၤတၢ်လၢနီၤ ဝ့ၢ်ဒိၣ်ဝ့ၢ်သွါယရူၤၡလ့ၣ်မဲာ်ညါတဂ့ၤ, အဝဲန့ၣ်မ့ၢ်ဝဲဒၣ်စီၤပၤဖးဒိၣ်အဟံၣ်လီၤနီၤ. ဒီးကစၢ်ကဆဲးတဲဝဲနီၤ, ပှၤသးပှၢ်လၢပျၢၤတဲဝဲဒၣ် တဲဝဲဒၣ်, ပှၤမ့ၢ်မၤနၤန့ၣ် နဘၣ်မၤဆၢနီၤ, မ့မ့ၢ်ယၤန့ၣ် ယတဲသုတမံၤ တဲဒၣ် သုတဘၣ်တြီဆၢတၢ်အၢတဂ့ၤနီၤ, ပှၤမ့ၢ်မၤဒဲသုမဲာ်ဝဲတခီန့ၣ်နီၤ, ဒဲဆၢတဂ့ၤ, ဃၣ်ဝဲလၢအဝဲတခီ အဲၣ်ဒိးပာ်ဖျါန့ၣ်နီၤ, ပှၤတဘျီဃီပှၤတၢ်စံးတၢ်ကတိၤ ပှၤတၢ်အိၣ်မူဒုးဘၣ်ဒိပှၤကအိၣ်, တမ့ၢ်ညီလၢပှၤဟဲဒဲပမဲာ်ထးဘၣ်နီၤ. အခီပညီန့ၣ်ဒုး တဘၣ်မၤဆၢလၢအအၢတဂ့ၤနီၤ. အဝဲပှၤမၤကမၣ်နၤန့ၣ် မၤကမၣ်ပှၤညီန့ၣ် တကတၢၢ်လၢထီၣ်ထီၣ်ဘၣ်နီၤ, မ့ၢ်သ့န့ၣ် ပျၢ်တခီနီၤ, ကစၢ်ကသိၣ်လိဝဲပှၤ, တၢ်သ့ၣ်တဖၣ်ကိးမးနီၤ, မ့ၢ်ဆိကမိၣ်တဟ့ၣ်ပှၤကညီတၢ်ထံၣ်, ဒီးပှၤလၢအမ့ၢ်မိၣ်သးဟံးန့ၢ်ဆ့န့ၣ်နီၤ, ဟ့ၣ်ဃုာ်အီၤဒီးနယၣ်န့ၣ်နီၤ, အမ့ၢ်လိၣ်ဝဲနီၢ်ကီၢ်နီၤ, ပှၤလၢဃ့တၢ်လၢနၤန့ၣ်နီၤ, တဘၣ်ဃၣ်ဒူၣ်ချၢနသးတဂ့ၤနီၤ, ပှၤလၢဃ့လိၣ်တၢ်လၢနၤ ပှၤဘၣ်ကီဘၣ်ခဲ ဒီးကစၢ်ကတဲလီၤလၢဆီဆီဖဲတခါန့ၣ်နီၤ, တဲဝဲဒၣ်လၢပျၢၤပှၤတဲဝဲဒၣ် အဲၣ်ပှၤလၢနဃၢၤ, ဒီးသးဟ့နဒုၣ်နဒါနီၤ, မ့မ့ၢ်သးတဲသုန့ၣ်တမံၤနီၤ, အဲၣ်သုဒုၣ်သုဒါ, ပှၤလၢဆိၣ်အၢသုန့ၣ် ဆိၣ်ဂ့ၤအီၤနီၤ, ပှၤလၢသးဟ့သုန့ၣ် မၤဂ့ၤအီၤ, ဒီးပှၤလၢမၤသုတရီတပါန့ၣ် ဘၣ်ထုကဖၣ်န့ၣ်အဂီၢ်, တၢ်သ့ၣ်တဖၣ်မ့ၢ်ဆိကမိၣ်ကီမး ပုၢ်သ့ၣ်ဝဲၢ်သ့ၣ်နီၤ, နၤဂ့ၤယၤဂ့ၤ, ပတၢ်မူပတၢ်လဲၤခီဖျိလၢယၤဂ့ၤနၤဂ့ၤနီၤ, တဘျီဃီပှၤမၤဘၣ်ပှၤနီၤ, ပဟံၣ်ဖိဃီဖိန့ၣ်ဆါမးနီၤ, ဆိကမိၣ်က့ၤမ့ၢ်က့ၤ မၤကၣ်က့ၤအီၤဒီးတမ့ၢ်အသူအသၣ်အိၣ်ဘၣ်နီၤ, အဃိန့ၣ် ဘျီဃီဒီးပထုကဖၣ်ဆၢဂ့ၤဆၢဝါက့ၤပပုၢ်ဝဲၢ်သ့ၣ်တဖၣ်နီၤ, အိၣ်မူခဲလၢာ်ဒ်တထီၣ်ဘးဘၣ်နီၤ, အဝဲဒၣ်မ့မ့ၢ်လၢယၤတဂၤအံၤ တၢ်ပာ်သူၣ်ပာ်သးဒုနီၤ, ပှၤမၤဆါယၤဂ့ၤ, ယမၤဆါပှၤညီဂ့ၤဒုဒီး ယသးတမုာ်ဘၣ်, ဘၣ်ဆၣ်ဒီး မုၢ်တနံၤန့ၣ် အဲၣ်ဒိးလၢပျၢ်လီၤက့ၤသးတၢ်ဂံၢ်စၢ်ဘၣ်ဆၣ်ဒီး စူၢ်က့ၤနာ်က့ၤကစၢ်ခရံာ်ဒီးမိၣ်သးထံၣ်ပုၢ်ဝဲၢ်ကိးဂၤဒဲးလၢမူခိၣ်လီၤနီၤ, ပှၤမၤဆါယၤဂ့ၤ, ပှၤမၤယၤတလိၤဘၣ်ဂ့ၤ, နီၤ ယမ့ၢ်မၤဘၣ်ဆါဘၣ်တ့ၢ်ပှၤဒီး ပှၤဂၤဒီးပျၢ်ဆ့ကီးယတၢ်ကမၣ်နီၤ, ဒီးကစၢ်ကတဲဝဲဒ်လဲၣ်နီၤ, တၢ်လၢကစၢ်ယွၤန့ၣ်နီၤ ပၢ်လၢမူခိၣ်န့ၣ်နီၤ, အဝဲဒၣ်ဒုးဟဲထီၣ်ဒုးကပီၤထီၣ်မုၢ်န့ၣ်န့ၣ် တမ့ၢ်ထဲလၢအဖိအလံၤ, ပှၤခရံာ်ဖိ ပှၤယူဒၤအံၣ်စရ့လးဖိအဂီၢ်ဘၣ်. ကစၢ်ယွၤဒုးကပီၤထီၣ်မုၢ်န့ၣ်လၢပှၤအၢမ့ၢ်ဂ့ၤ ပှၤဂ့ၤမ့ၢ်ဂ့ၤအဂီၢ်, ပာ်ဖျါဝဲဒၣ်လၢပကသ့အဲၣ်ပှၤကိးဂၤဒဲးဒၣ်, ပမ့ၢ်အဲၣ်ဒၣ်ထဲလၢပှၤညီလၢအဂ့ၤ ပှၤညီလၢအဲၣ်ပှၤလီၤန့ၣ်န့ၣ်, ကစၢ်ခရံာ်တဲအဘျုးအဖှိၣ်တအိၣ်ဘၣ်နီၤ. ဒီးပုၢ်သ့ၣ်ဝဲၢ်သ့ၣ်နီၤ, ကစၢ်ခရံာ်တဲပှၤဖဲဖဲတခါန့ၣ် ကလီၤဆီဒီးပဝဲပတၢ်ပာ်သး ကစၢ်ခရံာ်အတၢ်စံၣ်တဲၤတဲလီၤဖၢမုၢ်ဒံးလီၤနီၤ လၢကစၢၢ်ဒီခိၣ်န့ၣ်, အဝဲန့ၣ်ဒုး တၢ်တဲဝဲဒၣ်လၢအဝဲဒၣ်ဟီတရါဝဲဖဲန့ၣ် တဲဝဲဒၣ်န့ၣ်, ပဝဲတဘျီဃီပမ့ၢ်မိၣ်သးမၤဂ့ၤမၤဝါတၢ် ပမိၣ်သးပျးပှၤညီဒ်သိးပှၤကထံၣ်နီၤ, ကစၢ်ခရံာ်တဲန့ၣ်မ့ၢ်ဟ့ၣ်ဘူၣ်ဟ့ၣ်တီၢ်န့ၣ်န့ၣ်နီၤ, တဘၣ်တဲလၢပှၤကညီမဲာ်ညါတဂ့ၤ ဟ့ၣ်ကစုအီၤ နအူကွဲၤနဟးတဲန့ၣ်န့ၣ် တဂ့ၤဘၣ်နီၤ, နဟ့ၣ်လၢတၢ်ကစုဒီးတလိၣ်လၢပှၤကညီထံၣ်ဘၣ်, မ့မ့ၢ်လၢယွၤန့ၣ် ယွၤထံၣ်လီၤနီၤ ပၢ်လၢမူခိၣ်န့ၣ်, နမ့ၢ်ဟးတဲဟးအူကွဲၤလီၤ တမ့ၢ်ယွၤကထံၣ်အဂီၢ်လၢၤ တၢ်န့ၣ်လၢနဟးဟံးက့ၤနလၤကပီၤလံမ့ၢ်နီၤ, နဟးဟံးက့ၤ credit ကီးလီၤကိးဝဲ, နစုထွဲမၤဂ့ၤတၢ်န့ၣ် တဘၣ်ဒုးသ့ၣ်ညါစုစ့ၣ်တဂ့ၤနီၤ, တၢ်လၢနမၤဂ့ၤတၢ်တလိၣ်လၢပှၤကညီသ့ၣ်ညါဘၣ်, ဒီးနဘါထုကဖၣ်တၢ်စ့ၢ်ကီးတလိၣ်ပှၤကညီထံၣ်ဘၣ်နီၤ, လဲၤလၢနဒၢးပူၤဒီးကစုဒုးဘါထုကဖၣ် နပၢ်အိၣ်လၢတၢ်လၢခူသူၣ်, နပၢ်လၢထံၣ်အတၢ်ခူသူၣ်ကဟ့ၣ်တၢ်လၢနၤလီၤနီၤ. ဒီးကစၢ်ခရံာ်သိၣ်လိဝဲဒၣ် အခ့အပှၤသ့ၣ်တဖၣ် ဖိမုၣ်ဖိခွါသ့ၣ်တဖၣ်လၢတၢ်ထုကဖၣ်ဒ်အံၤနီၤ, တဲဝဲဒၣ်, အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီးဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပျၢ်လၢပကမၣ်ဒ်ပပျၢ်ပှၤကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤ, ဒီးတၢ်စိတၢ်ကမီၤဒီးတၢ်လၤတၢ်ကပီၤန့ၣ် မ့ၢ်တၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဖဲန့ၣ်န့ၣ် အဝဲတဲန့ၢ်ဝဲဒၣ် ဖိမုၣ်ဖိခွါပျဲၢ်ဘီၣ်လၢကနၣ်တၢ်သ့ၣ်တဖၣ်န့ၣ်, သုမ့ၢ်ပျၢ်ကွံာ်ပှၤမၤကမၣ်သုန့ၣ်, သုပၢ်လၢမူခိၣ်ကပျၢ်ကွံာ်စ့ၢ်ကီးသုတၢ်ကမၣ်လီၤ. သုမ့ၢ်တပျၢ်ကွံာ် ပှၤကညီမၤကမၣ်သုဘၣ်ဒီး သုပၢ်လၢမူခိၣ်တပျၢ်သုဘၣ်နီၤ. နၤဂ့ၤယၤဂ့ၤ ပုၢ်သ့ၣ်ဝဲၢ်သ့ၣ်, ဘၣ်ဘျီပှၤမၤဆါပှၤန့ၣ် ဖးဆါနီၤ, ဖံဖိဃီဖိမ့ၢ်ဂ့ၤ ဘူးပတံၢ်, ပှၤလၢပသ့ၣ်ညါမ့ၢ်ဂ့ၤ တသ့ၣ်ညါ ပှၤလၢအဲၣ်ပှၤဂ့ၤ တအဲၣ်ပှၤဂ့ၤ, ပပျၢ်လီၤနီၤ, ဘၣ်ဆၣ်သနာ်က့အဆါနီၤ, မ့ၢ်နီၤ, ဘၣ်ဆၣ်ပမ့ၢ်ပျၢ်ဒီး မ့ၢ်တၢ်အဂ့ၤလီၤ, ယွၤကပျၢ်ပှၤလီၤ. တဘျီဝဲပက့ၤဆိကမိၣ်က့ၤသူၣ်တမုာ်သးတမုာ်ဒုး, တၢ်သ့ၣ်တဖၣ်န့ၣ်ဒုး ယွၤဒုးနၢ်ပၢၢ်ပှၤလီၤနီၤ. ဘၣ်ဆၣ်သနာ်က့လၢတပျၢ်ဘၣ် မိၣ်သးမၤကၣ်အံၤဒီး တၢ်သ့ၣ်တဖၣ်န့ၣ် အဘျုးအဖှိၣ်တအိၣ်ဘၣ်နီၤ. အဂ့ၤကတၢၢ်လၢပသ့ပျၢ်က့ၤ ဒီးပသ့ထုကဖၣ်ဆၢဂ့ၤဆၢဝါလီၤပသးနီၤ. ဖဲန့ၣ်ကစၢ်က့ၤ တဲဒၣ်ဘၣ်ဃးလၢဟီၣ်ခိၣ်တၢ်ထူးတၢ်တီၤမ့ၢ်ဂ့ၤ, တၢ်လုၢ်ဒိၣ်ပှ့ၤဒိၣ်လၢမူခိၣ်မ့ၢ်ဂ့ၤ ကစၢ်က့ၤတဲဒၣ် တဲဘၣ်ဃးလၢတၢ်ဒုၣ်တၢ်အီၣ်က့ၤနီၤ, တၢ်ပာ်စီဆှံသးန့ၣ် တလိၣ်လၢပှၤကညီမဲာ်ညါဘၣ်နီၤ. ဒုၣ်တၢ်အီၣ်န့ၣ် မၤအီၤလၢတၢ်ခူသူၣ်, ဒီးတဲဒၣ်ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်အံၤတဂ့ၤ. ထူဂ့ၤစ့ဂ့ၤ တၢ်ကူၣ်ဘၣ်ကူၣ်သ့ နကွၢ်ပဃူပသ့ၣ်တၢ်လၢဟီၣ်ခိၣ်အံၤ, ဟီၣ်ခိၣ်အံၤပအိၣ်မူဒၣ်အနံၣ် 80 90 လီၤနီၤ, ပှၤတနီၤနီၤအိၣ်တုၤ 40 50 ပဃုပာ်ဖှိၣ်လဲၤလိာ်တုၤပသံပက့ၤကၠီၤတန့ၢ်ဘၣ်နီၤ. ကစၢ်က့ၤတဲဒၣ်ပာ်ဖှိၣ်လၢမူခိၣ်ခီပညီန့ၣ် ဖဲပအိၣ်မူခါန့ၣ်နီၤ, ဖဲသ့န့ၣ် ပကသ့မၤစၢၤမၤဂ့ၤ ဟ့ၣ်ဘူၣ်ဟ့ၣ်တီၢ်ပှၤဖှီၣ်ဖိယာ်ဖိ, ထုကဖၣ်ဆၢဂ့ၤဆၢဝါပှၤဖှီၣ်ဖိယာ်ဖိ, အဝဲန့ၣ်မ့ၢ်ပပာ်ဖှိၣ်ပတၢ်ဘူၣ်တၢ်လုၢ်ဒိၣ်ပှ့ၤဒိၣ်လၢမူခိၣ်နီၤ. အဝဲန့ၣ် လၢဟီၣ်ခိၣ်အံၤနပာ်ဖှိၣ်တၢ်နက့ၤကၠီၤတသ့ဘၣ်နီၤ. တၢ်ဘျၣ်မ့ၢ်အိၣ် တၢ်ဘျၣ်ဘၢၣ်ဖျိ တၢ်ဘျၣ်ဟံးနတၢ်သ့, မ့ၣ်အူမ့ၢ်အိၣ်မ့ၣ်အူအီၣ်နတၢ်သ့လီၤ. ဒီးကစၢ်ယွၤသိၣ်လိပှၤနီၤ, လၢပသုတမၤကစၢ်ခံဂၤတၢ်တဂ့ၤ. ခီပညီန့ၣ် ကျိၣ်စ့လၢပကလုၢ်အီၣ်သးသမူအီၤဒီးဃုသ့နီၤ, တုၤလၢအကဲထီၣ်ပကစၢ် တုၤလၢပဃုထူဃုယွၤတချုးဘၣ်ဒီး သုတမၤယၤန့ၣ်တဂ့ၤနီၤ. ကစၢ်ယွၤဒိလီၤဝဲ ကစၢ်ခရံာ်တဲဝဲဘၣ်ဃးလၢထိၣ်ဖိလံၣ်ဖိ, လၢတၢ်ဖးဖီန့ၣ် ယူၤဝဲယူၤဝီ တနံၤဂီၢ်တနံၤဂီၢ်အီၣ်ဘၣ်အသိး ကစၢ်ယွၤလုၢ်အီၣ်အသိးန့ၣ် ပဝဲလၢပမ့ၢ်ယွၤအဖိမုၣ်ဖိခွါန့ၣ် ယွၤကလုၢ်အီၣ်ပှၤလီၤ. တဘၣ်ဘၣ်ကိၢ်ဘၣ်ဂီၢ်ညီတုၤလၢ ဃုပသ့တၢ်ထူးတၢ်တီၤလၢ ဃုထူဃုယွၤတချုးဘၣ်တဂ့ၤနီၤ. အကၠီဘျီပဃုတၢ်ထူးတၢ်တီၤ ပဃုလၢပကအီၣ်လၢအနံၣ် 20 30 ဂီၢ်, ကစၢ်ခရံာ်တဲမုၢ်နၤခီ တၢ်မ့ၢ်ဟဲထုးက့ၤသုသးသမူန့ၣ် မတၤကအီၣ်ဘၣ်ဂ့ၤလဲၣ် သုတၢ်ထူးတၢ်တီၤန့ၣ်. တနံၤဒီးတနံၤန့ၣ် တၢ်ကိၢ်တၢ်ဂီၤန့ၣ်အါလံ, ပအိၣ်ဟီၣ်ခိၣ်ချၢ ကစၢ်ခရံာ်သ့ၣ်ညါလီၤ. အဃိန့ၣ် ခဲမုၢ်ဆ့ၣ်ဒီး ကကိၢ်ဝဲလၢခဲမုၢ်ဆ့ၣ်အဂီၢ်, တၢ်မ့ၢ်အီၤဒုန့ၣ် လၢတနံၤဂီၢ်တနံၤဂီၢ်ဒီး ဖဲတၢ်ဂံၢ်တၢ်ဘါလိာ်ဘၣ်ဒီး ကစၢ်ယွၤဟ့ၣ်ပှၤဂံၢ်ဘါလၢပကဖံးပကမၤပကအီၣ်ပကအီနီၤ. ဒီးကစၢ်ခရံာ်သိၣ်လိစ့ၢ်ကီးလၢသုတဟးစံၣ်ညီၣ်ပှၤညီတဂ့ၤ. တဘျီဃီန့ၣ် ပတၢ်ဂံၢ်စၢ်ဘါစၢ်န့ၣ် ပတမိၣ်သးတဲဘၣ်နီၤ. မ့ၢ်ပှၤတၢ်ဂံၢ်စၢ်ပဟးထီၣ်ဖှိၣ်လၢပခိၣ်ပတဲမုာ်မး. ကစၢ်ခရံာ်တဲလၢနမဲာ်ချံပူၤတၢ်ကမှံၤကမီၤအိၣ်နတကွၢ်ဘၣ်, နဟးဃုခွဲးနဒီပုၢ်ဝဲၢ်တၢ်ကမှံၤကမီၤ. နမ့ၢ်ကွၢ်က့ၤနတၢ်ဂံၢ်စၢ်ဘါစၢ်လၢနအိၣ်ဖျဲၣ်တုၤခဲအံၤ နဟးတဲပှၤဂၤတၢ်ဂံၢ်စၢ်ဘါစၢ်မးတကဲလၢၤဘၣ်ပုၢ်သ့ၣ်ဝဲၢ်သ့ၣ်. အဃိန့ၣ်န့ၣ် ကစၢ်ခရံာ်တဲဒၣ် ဟးစံၣ်ညီၣ်တၢ်တဂ့ၤနီၤ. တၢ်စံၣ်ညီၣ်န့ၣ် တမ့ၢ်လၢပကဟးစံၣ်ညီၣ်ပှၤဂၤဘၣ်. အကၠီဘျီပပုၢ်ဝဲၢ်မ့ၢ်မၤကမၣ်တၢ်ပတဲမုာ်မး ပကစၢ်တၢ်ကမၣ်ဖးတဲတဘူၣ်ဘၣ်. တၢ်အ့ၣ်လိာ်ဆိးက့လၢမ့ၢ်ကဲအီၤလၢတဂၤဒီးတဂၤန့ၣ် ပှၤမ့ၢ်စံးပှၤန့ၣ် ပဟးတဲအန့ၣ်တဂၤတၢ်ကမၣ်ဝဲပတၢ်ဘၣ်. တၢ်လီၤမုၢ်လီၤဖးနာ်က့တဘျီဃီန့ၣ် ပဟးတဲလၢန့ၣ်တဂၤတၢ်ကမၣ်ဝဲပတၢ်ဘၣ်နီၤ. ဝဲသ့ၣ်ဝဲသ့ၣ်ဧၢ, ပှၤကညီန့ၣ် တပူၤတၢ်ကမၣ်နီတဂၤဘၣ်, ပကထံၣ်လီၤပတၢ်ဂံၢ်စၢ်နီၤ, ပသုတဟးခွဲး ပဒီပုၢ်ဝဲၢ်တၢ်ဂံၢ်စၢ်ဘါစၢ်တဂ့ၤနီၤ. ဒီးကစၢ်ခရံာ်သိၣ်လိပှၤလၢပကဃ့တၢ်လၢကစၢ်ယွၤ, ပကဃ့န့ၢ်တၢ်လၢအလိၣ်အဒိၣ်အကတၢၢ်, ပကဃ့န့ၢ်ယွၤအသးစီဆှံ. ဃ့တၢ်တက့ၢ် တၢ်ကဟ့ၣ်သု, ဃုတၢ်တက့ၢ် သုကထံၣ်န့ၢ်တၢ်, ဒိတကျိၤတၢ်တက့ၢ် တၢ်ကအိၣ်ထီၣ်န့ၢ်သုဂီၢ်လီၤ. အဝဲန့ၣ်န့ၣ် ပာ်ဖျါဝဲဒၣ်လၢ ပကဲယွၤဖိမုၣ်ဖိခွါနီၤ, ပကဃ့န့ၢ်ကစၢ်ယွၤတၢ်ကူၣ်သ့ တၢ်သးဆး တၢ်ဆီၣ်လီၤသး သးစီဆှံ. ကစၢ်ခရံာ်တဲဒၣ် နကဲပှၤကညီမး နတၢ်အိၣ်မူတဂ့ၤနီတစဲး, နဖိမုၣ်ဖိခွါမ့ၢ်ဃ့အီၣ်နၤမ့ၤဖိထံဖိမး နဟ့ၣ်အီၣ်ဒံး, မ့ၢ်ဃ့အီၣ်နၤကိၣ်ဖိနီဖိ နဟ့ၣ်အီၣ်ဒံး, မ့ၢ်ဃ့အီၣ်နၤညၣ် နဟ့ၣ်အီၣ်ဒံး, နပၢ်လၢမူခိၣ်န့ၣ် ဂ့ၤန့ၢ်နၤတက့ၢ်န့ၣ် မ့ၢ်ဃ့အီၤလၢတၢ်န့ၣ် ကဟ့ၣ်နၤတၢ်လီၤ, မ့ၢ်ဃ့သးစီဆှံ ကဟ့ၣ်နၤသးစီဆှံလီၤ. ဒီးတမံၤဃီဒ်န့ၣ်န့ၣ် ကစၢ်ခရံာ်တဲဒၣ် ဒ်သိးနအဲၣ်ဒိးပှၤကညီမၤနၤအသိးန့ၣ် မၤပှၤကညီဒ်န့ၣ်, ဝဲဒၣ်ပအဲၣ်ဒိးလၢပှၤကညီဒီးကမုာ်ဒီးပှၤ ကဖီၣ်ဒီးပှၤ ကမၤဂ့ၤပှၤအသိးန့ၣ် ပကသ့မၤပှၤကညီဒ်န့ၣ်. ပတအဲၣ်ဒိးပှၤကညီဟဲမၤဘၣ်ဒိပသးဘၣ်, ဒ်န့ၣ်ဃီန့ၣ် တဘၣ်ဟးမၤဘၣ်ဒိပှၤဂုၤပှၤဂၤ ပှၤဖိမုၣ်ဖိခွါတဂ့ၤနီၤ. လီၤဆီပကဲသူၣ်ဘီၣ်သးစၢ်, တဘျီပတၢ်အိၣ်မူန့ၣ် ပတကွၢ်တၢ်ထီထီဘၣ်, ပဟးမၤဘၣ်ဒိပှၤဖိမုၣ်ပှၤဖိခွါတဂၤဝံၤတဂၤ တဂၤဝံၤတဂၤ, ပှၤမိၢ်ပှၤပၢ်ကွၢ်ဒိၣ်ထီၣ်ပှၤဖိမုၣ်ဖိခွါန့ၣ် ဆၢဝဲကီးလၢ ပကမၤဂ့ၤမၤဝါလီၤနီၤ. ပဟးမၤဘၣ်ဒိဘၣ်ထံးပှၤဖိမုၣ်ဖိခွါအံၤ တဲကါအံၤဒုဒီး ပှၤလၢနၢ်ပၢၢ်တၢ်သ့ကနၢ်ပၢၢ်လီၤနီၤ. ဆိကမိၣ်ထံထံနီၤ, ပှၤမိၢ်ပှၤပၢ်သးကဘၣ်ကလဲၣ်နီၤ, ပမ့ၢ်ဟးမၤနၢၤဆံၣ်မၤနၢၤကၠိပှၤဖိမုၣ်ဖိခွါ အဃိန့ၣ်န့ၣ်ဒုဒီးနီၤ ကစၢ်ခရံာ်ဆဲးသိၣ်လိတီလိဝဲနီၤ, လဲၤနုာ်လၢကျဲအံၤနီၤ, မ့မ့ၢ်ကျဲအဒိၣ်ဒီးဆှၢဆူတၢ်ဟးဂီၤဒီးပှၤလၢနအိၣ်အါဂၤလီၤ. ကျဲအံၤ ဆှၢဝဲဆူတၢ်မူဒီးပှၤလၢအထံၣ်န့ၢ်တဖၣ်အိၣ်စှၤဂၤလီၤ. ကျဲအံၤခီပညီတၢ်အိၣ်မူလၢတၢ်အဲၣ်ယွၤပျံၤယွၤ အဃိန့ၣ် ပအိၣ်မူဟီၣ်ခိၣ်ချၢတကၠိၢ်ဖိတလီၢ်ဖိလီၤ, လီၤဂာ်ဒ်သိးတၢ်ဒိးစဲးလီၤ. ပမ့ၢ်အိၣ်မူဃုထၢလူၤသးမၤတၢ်ဒုးလၢနတကပၤဒုးအကတၢၢ်တအိၣ်ဘၣ်. မ့ၢ်လၢၢ်တၢ်ဒီးအလီၤထူလီၤယိာ် မူခိၣ်ဒီးလီၤထူလီၤယိာ်လီၤ. ကစၢ်ခရံာ်ဟီလၢၢ်တၢ်န့ၣ် တဟီဝဲဒ်သိးကစၢ်အဂၤဘၣ်. တၢ်လၢလၢၢ်တၢ်ပက့ၤလၢပျုၤတပၤန့ၣ် မုၢ်နံၤမုၢ်သီတအိၣ်ဘၣ်. နက့ၤဒီး မ့ၢ်လဲၤဝဲနီၤလဲၤဝဲလီၤကၠိလီၤ. တၢ်လၢမုၢ်လၢလါန့ၣ်လၢဟီၣ်ခိၣ်အဂီၢ်လီၤ. ဒီးကစၢ်ကတဲစ့ၢ်ကီးဝဲဒီး ပလီၢ်သးလၢဝံဘျၣ်သရၣ်ဘျၣ်နီၤ, ဟဲဆူပအိၣ်မၤသးဒ်သိးသရၣ်အဂ့ၤလိၤလိၤဘၣ်လိၤလိၤ သိၣ်လိတၢ်ဂ့ၤတၢ်သ့ၣ်တဖၣ်န့ၣ် ပကကွၢ်လၢအသူအသၣ်နီၤ. သရၣ်အိၣ်အါမးလၢဟီၣ်ခိၣ်ချၢ ပှၤစူၢ်ပှၤနာ် အိၣ်အါဂၤ, သံဒီးလီၤမၢ်လီၤနီၤ, ကစၢ်ခရံာ်တဂၤလီၤ, သံဒီးဂဲၤဆၢထၢၣ်က့ၤ, ပကကွၢ်လၢအသူအသၣ်နီၤ. ကစၢ်ခရံာ်တဲယၤန့ၣ် မၤကန့ၣ်လီၤ. အဝဲဒၣ် ပကကွၢ်လၢအသၣ်လီၤမ့ၢ်နီၤ, သ့ၣ်န့ၣ် နလဲၤဘ့တခိးသၣ်လၢတကွံထူၣ်လိာ်တသ့ဘၣ်, နလဲၤဘ့တကွံသၣ်လၢတခိးထူၣ်လိာ်တသ့ဘၣ်. သရၣ်လၢမ့ၢ်ဟဲလၢထူလၢယွၤနီၢ်ကီၢ် မ့မ့ၢ်ယွၤမ့ၢ်ယွၤတီန့ၣ် နကွၢ်လၢအသၣ်န့ၣ် အသၣ်ဖျါလီၤနီၤ. အဝဲဒၣ် ဒီးကစၢ်ခရံာ်တဲဒၣ်ပှၤလၢကိးယၤ ကစၢ်ဧၢ ကစၢ်ဧၢ တမ့ၢ်ကလဲၤနုာ်ဆူမူခိၣ်ကိးဂၤဒဲးဘၣ်, မ့ၢ်ထဲပှၤလၢမၤဖဲပၢ်လၢမူခိၣ်အသးလီၤ. ဒီးပှၤအိၣ်ကိးအါဂၤလၢဟဲက့ၤလၢကစၢ်ခရံာ်အိၣ်မုၢ်တနံၤ ကစၢ်ခရံာ်ကတဲအီၤလၢ ယတသ့ၣ်ညါသုနီတဘျီဘၣ်. လီၤပျံၤတၢ်ကတိၤသ့ၣ်တဖၣ်အံၤ. အဃိန့ၣ် ဖဲပအိၣ်ဟီၣ်ခိၣ်ချၢဂၤန့ၣ် ပကသ့မၤလီၤတံၢ်သးလၢတၢ်သ့ၣ်ညါခရံာ်နီၢ်နီၢ်. သုတမ့ၢ်လဲၤဘါယွၤဟဲက့ၤ တသ့ၣ်ညါယွၤ တသ့ၣ်ညါခရံာ်ကန့ၣ်တဂ့ၤနီၤ. တၢ်သ့ၣ်ညါခရံာ်န့ၣ် လီၤတံၢ်လီၤဆဲး ဒ်သိးပသ့ၣ်ညါပမိၢ်ပပၢ်န့ၣ်, မ့မ့ၢ်လၢပှၤဂၤအမိၢ်အပၢ် ပသ့ၣ်ညါကၠိကန့ၣ် အဝဲန့ၣ်လီၤဂာ်ဒ်သိးပတသ့ၣ်ညါအီၤနီၢ်နီၢ်ဘၣ်ဒၣ်. အဃိန့ၣ် ပသုတသ့ၣ်ညါခရံာ်ထဲနီၤ, သ့ၣ်ညါအဂ့ၢ်အကျိၤဒ်သိးပှၤသ့ၣ်ညါကီၢ်ခိၣ် Donald Trump အဂ့ၢ်လီၤ. Donald Trump ကစၢ်အီၤပတသ့ၣ်ညါဘၣ်. ပတအီဘူၣ်မ့ၢ်ဒီး Donald Trump အဂ့ၢ်န့ၣ်, ခရံာ်စ့ၢ်ကီး ပသုတသ့ၣ်ညါထဲအဂ့ၢ်တဂ့ၤ. ပကသ့ၣ်ညါအီၤလီၤတံၢ်လီၤဆဲး, ပကရ့ဒီးအီၤ, ပှၤတဂၤလၢနမ့ၢ်ရ့ဒီးအီၤမး နကသ့ၣ်ညါအီၤလီၤ. ဒီးကစၢ်ခရံာ် က့ၤမၤကတၢၢ်က့ၤအတၢ်စံၣ်တဲၤတဲလီၤဒ်လဲၣ်န့ၣ်, ဖဲကစၢၢ်ဒီခိၣ်ဖဲန့ၣ်လီၤ. ပှၤဂီၢ်မုၢ်ကနၣ် ပှၤဂီၢ်မုၢ်ကမၢကမၣ်နီၤ, အံၤ ပှၤတဂၤစံၣ်တဲၤတဲလီၤတၢ်လၢ်လၢ်နီၤ. ပှၤလၢနၢ်ဟူဒီးတိၢ်န့ၢ်န့ၣ် သးကဒိလီၤလၢပှၤလၢသူၣ်လီၤဟံၣ်လၢလၢၢ်ခိၣ်လီၤ. ကလံၤမ့ၢ်ဟဲ တၢ်လ့ပစီမ့ၢ်ဟဲန့ၣ် တလီၤပှီၤဘၣ်. ပှၤလၢနၢ်ဟူဒီးတတိၢ်န့ၢ်ဘၣ်န့ၣ် ဒိလီၤလၢပှၤသူၣ်ဟံၣ်လၢမဲာ်ခိၣ် ကလံၤဟဲဒီး လီၤပှံၤလီၤပှီၢ်လီၤနီၤ. ပှၤဂီၢ်မုၢ်ကမၢကမၣ်အံၤ တၢ်ကဲနၢ်ဟူဘၣ်နီတဘျီလဲၣ်နီၤ. ဖဲဖဲန့ၣ် ကစၢ်ခရံာ်ဟဲက့ၤလီၤဆၢကတီၢ်နီၤလၢကစၢၢ်ဒီခိၣ်ဒီး ဘၣ်သဂၢၢ်ဝဲဒီး ပှၤဘၣ်တၢ်ဆါအၢတဂၤနၤ, ပှၤဘၣ်တၢ်ဆါအၢလိာ်တဂ့ၤ ယီၢ်တဂ့ၤနီၤ, ပှၤပာ်ကညီတရံးအီၤဘၣ် ပှၤကဲအံၤမၤဘူးတဘူၣ်ဘၣ်. အဝဲကိးထီၣ်န့ၣ်, ကစၢ်ဧၢနီၤ, နသးမ့ၢ်အိၣ်လၢနမၤဘျါယၤဒီးမၤဘျါယၤမး. ကစၢ်ခရံာ်တဲ ယသးအိၣ်လီၤဒီး ကစၢ်ခရံာ်မၤဘျါက့ၤအီၤဖဲန့ၣ်, ပှၤဂီၢ်မုၢ်ကမၢကမၣ်ဒီး ပှၤဂီၢ်မုၢ်နာ်ကစၢ်ခရံာ်ဒီဒူၣ်လီၤ. ပှၤဝဲမ့ၢ်ယွၤအဖိခွါလီၤ. ပှၤဝဲမ့ၢ်အဝဲဒၣ် ခရံာ်လၢအအုၣ်က့ၤခီၣ်က့ၤပှၤလီၤနီၤ. ဖဲန့ၣ်န့ၣ်နီၤ, တၢ်တဲဝဲဒၣ်လၢ အလဲၤတုၤလၢကပ့ၤရနူၤဒီး သုးခိၣ်တဂၤနၤ, သုးခိၣ်လၢအပၢဘၣ်ပှၤသုးဖိ 100, တၢ်ရိမ့ၤတၢ်ပၢဖဲန့ၣ် သုးခိၣ်တနီၤပၢဘၣ်ပှၤကညီ 1000, တနီၤ 100, တနီၤ 1,000, တနီၤ 1,000, သုးခိၣ်ဂၤအပျဲၢ်အိၣ် 100, ဟဲလၢကစၢ်ခရံာ်အိၣ်နၤ, တဲဝဲကစၢ်ခရံာ်န့ၣ် ပှၤသုးခိၣ်ဂၤတၢ်စူၢ်တၢ်နာ်ဆူၣ်မး, ကၢ်ဧၢနီၤ, ယဖိမၤတကဲဘၣ်အိၣ်တဂၤ, ဘူးကသံတ့ၢ် ဘူးကသံတ့ၢ်, ယနာ်လၢနမ့ၢ်တဲလၢနကလုၢ်တဘီန့ၣ် ယဖိဘျါလီၤ, ယဖိသၣ်ဘျါလီၤ, ယဖိဘျါလီၤ. အဂ့ၢ်ဒ်အံၤယနာ်လီၤ, ယဲဒၣ် ယတဲဒၣ်လၢယကလုၢ်နီၤ, သုးခိၣ်န့ၣ်တဲမ့ၢ်နီၤ, ယပၢဘၣ်ပှၤကညီ 100, ယမ့ၢ်တဲလၢလဲၤယဲအံၤ အဝဲသ့ၣ်လဲၤ, ယမ့ၢ်တဲမၤယဲအံၤမၤ, ယကလုၢ်မးအဝဲသ့ၣ်မ့ၢ်ကနၣ်ဒီးမ့ၢ်ကဲထီၣ်န့ၣ်, မ့မ့ၢ်နၤန့ၣ် နမ့ၢ်ကစၢ်ဒီတဂၤညါန့ၣ်, နမ့ၢ်တဲလီၤလၢနကလုၢ်န့ၣ်န့ၣ် ယဖိကဘျါလီၤ. ဝ့ၢ်ကစၢ်ခရံာ်ကနၣ်ဝဲ အ့ၣ်အ့ၣ် ပှၤတဂၤတၢ်စူၢ်တၢ်နာ်ဖးယိာ်ညါမ့ၢ်နီၤ, ကစၢ်ခရံာ်တဲလၢအံၣ်စရ့လးအကျါမး ယတနၢ်ဟူပှၤစူၢ်ပှၤနာ်တၢ်ကါအံၤဘၣ်နီၤ, က့ၤက့ၤတက့ၢ်, နဖိဘျါလံ. သုးခိၣ်ဟဲက့ၤအဖိဘျါသွါ. ဖဲန့ၣ်ကစၢ်ခရံာ်တဲန့ၢ်အပျဲၢ်အဘီၣ်န့ၣ်, ဟ့ ဖိသ့ၣ်လံၤသ့ၣ်ဧၢနီၤ, လၢပှၤအံၣ်စရ့လးဖိကျါမးန့ၣ်န့ၣ် ပှၤစူၢ်ပှၤနာ်တၢ်ကါအံၤတအိၣ်ဘၣ်နီၤ, သုးခိၣ်တဂၤအံၤအတၢ်စူၢ်တၢ်နာ် တမ့ၢ်နီၢ်ဆါပှၤဘူၣ်ယွၤဘါယွၤဘၣ်န့ၣ်, တၢ်နာ်ဆူၣ်မး, ယတဲသုတီတီလီၤ မုၢ်တနံၤန့ၣ် ပှၤလၢသ့ၣ်ညါယွၤဂ့ၤ တသ့ၣ်ညါယွၤဂ့ၤ, လၢမုၢ်ထီၣ်လၢမုၢ်နုာ် စီၤပၤစီၤလိၣ်စီၤပၤပဒိၣ်ပပှၢ်ကီၢ်ခိၣ်ကီၢ်နၢ်န့ၣ်, ကဟဲဒီး အီၣ်တကိးအီတကိး ဘူၣ်တကိးဘါတကိးယွၤ, ဒီးစီၤအၤဘြၤဟၣ်အချံအသၣ်လီၤ. ကစၢ်ခရံာ်တဲဒၣ်ဝဲန့ၣ် ဘၣ်လီၤ. ဖဲန့ၣ်ဆၢကတီၢ်လၢကလုာ်အဂၤတဘါယွၤအါဘၣ်. တုၤမုၢ်မဆါတနံၤညါအံၤ ပှၤဘါက့ၤယွၤအိၣ်ဝဲဟီၣ်ခိၣ်ဒီတဘ့ၣ်ကလုာ်ခဲလၢာ်ဃၣ်ဃၣ်န့ၣ် ဘူၣ်က့ၤဘါက့ၤယွၤလံ ပုၢ်သ့ၣ်ဝဲၢ်သ့ၣ်နီၤ. ကစၢ်ခရံာ်တဲလၢ ကလုာ်အါဒူၣ်ကထံၣ်က့ၤယွၤ ကထံၣ်က့ၤတၢ်အုၣ်အီၣ်က့ၤ ကတုၤက့ၤလၢမူခိၣ်ဘီမုၢ်မ့ၢ်နီၤ. ဖဲန့ၣ်န့ၣ် ကစၢ်ခရံာ်ဃုကိးက့ၤဝဲအပျဲၢ်အဘီၣ်အါဒံအါဂၤ, တနီၤနီၤန့ၣ် ကဲပှၤဃ့သွဲ တၢ်လၢပှၤဃ့သွဲ ပှၤဃ့ဝဲဒၣ်တၢ်ခိတၢ်သွဲ ပှၤထၢ tax န့ၣ် အတၢ်အိၣ်မူတဂ့ၤတဝါဘၣ်နီၤ, လံၣ်လီတၢ်. ကစၢ်ခရံာ်ကိးထီၣ်လၢအပျဲၢ်အံၤ လၢပသ့ၣ်ညါစီၤမးသဲ ကစၢ်ခရံာ်ကိးထီၣ် အဝဲစီၤမးသဲန့ၣ်နီၤ ပသ့ၣ်ညါလၢအမံၤအဝဲတဖျၢၣ်န့ၣ် စီၤလ့ၤဝံမ့ၢ်နီၤ. ကစၢ်ခရံာ်ကိးထီၣ်စ့ၢ်ကီးပှၤမၤညၣ်ဖိ စီၤပ့းတရူး စီၤၡံမိၣ် စီၤအၤဒြ့သ့ၣ်တဖၣ်န့ၣ်နီၤ, စီၤအၤလဖဲဖိခွါစီၤယၤကိာ်. ကစၢ်ခရံာ်ကိးထီၣ်ပျဲၢ်လၢန့ၣ်ဂၤလံဂၤနီၤ တဂ့ၤတဝါန့ၣ် ကစၢ်ခရံာ်ဘှီက့ၤဒီးသူအီၤလၢအဘီအမုၢ်အဂီၢ် ဒီးကစၢ်ခရံာ်လဲၤတုၤလၢ စီၤၡံမိၣ်ပ့းတရူးအဟံၣ်နီၤ, စီၤပ့းတရူးအဟံၣ်န့ၣ်, ဒီးအမံၤပှၢ်မၤတကဲဘၣ်နီၤ. ဒီးကစၢ်ခရံာ်ကွၢ်အီၤ အမံၤပှၢ်ဝဲတၢ်ညၣ်ဂိၢ်ဘၣ်အီၤမ့ၢ်နီၤ. ဒီးစီၤပ့းတရူးဟးတၢ်သးခုကစီၣ်ဒီးကစၢ်ခရံာ်ဒီး အမံၤပှၢ်လၢဟံၣ်လၢဃီဒီးမၤတကဲဘၣ်ဒီး ကဲတၢ်သးတံာ်တာ်က့ၤသိးနီၤ. ကစၢ်ခရံာ်ဒူဝဲတၢ်ညၣ်အူဃၣ်အလိၤန့ၣ် တၢ်ညၣ်အူဃၣ်စံၣ်ဒီး ဒီးအဝဲ တၢ်ညၣ်အူဃၣ်န့ၣ် ဟးသဒၣ်ကွံာ်ဝဲဒၣ် စီၤၡံမိၣ်ပ့းတရူး, စီၤပ့းတရူးအမံၤပှၢ်ဒီး ပ့းတရူးမံၤပှၢ် ဂဲၤဆၢထၢၣ်အိၣ်ဆူၣ်အိၣ်ချ့ထး ချီထီၣ်ထံချီမၤလီၤကိၣ်ဖိနီၣ်ဖိလၢကစၢ်ခရံာ်အဂီၢ်နီၤ, ပှၤအါဂၤကမၢကမၣ်လီၤနီၤ. ဒီးလၢလံာ်စီဆှံလီၢ်လံၤလၢတချုးလၢကစၢ်ခရံာ်ဟဲဘၣ်ဝံသ့ၣ်တဖၣ်တဲဆိဝဲန့ၣ်ဧါ, အဝဲန့ၣ်စိာ်ပတၢ်ဆူးတၢ်ဆါနီၤ, လၢဝံယၡါယၤ 53 ဆၢဖိ 4 ပူၤလၢနကထံၣ် ဒီးတၢ်တဲဝဲဒၣ်လၢနီၤ, ပှၤဂီၢ်မုၢ်အါဂၤဟဲပှာ်တရံးကစၢ်ခရံာ်နၤဧၢနီၤ, ဟဲလူၤကစၢ်ခရံာ်နီၤ. ဒီးစီၤပ့းတရူး, ဒီးကစၢ်ခရံာ်န့ၣ်တဲန့ၢ်ဝဲအပျဲၢ်အဘီၣ်န့ၣ်, ပကခီဃီၤဆူနီၤ, အဝဲဒၣ် ဝၣ်ဘးခီနီၤ, လၢထံကျိဝၣ်ဘးခီနီၤ. ဒီးတၢ်တဲဝဲဒၣ်လၢ အဝဲသ့ၣ် ခီဃီၤဝဲနီၤ, ပှၤအါဂၤဟဲလၢကစၢ်ခရံာ်အိၣ်ဒီး အပျဲၢ်တနီၤနီၤဒုးတဲဒၣ်ကစၢ်ဧၢနီၤ, ယကပိာ်နခံလီၤနီၤ, ကစၢ်ကတဲအီၤန့ၣ်န့ၣ်, ယဲန့ၣ်နီၤ, ထွံၣ်မံဒၣ်လဲာ်န့ၣ် အမံအလီၢ်အိၣ်, ယၤန့ၣ် ယမံယလီၢ်တအိၣ်ဘၣ်နီၤ, ကစၢ်ကတဲဒၣ်. ဒီးကစၢ်ကတဲအီၤဒီး အလဲၤတပူၤမံတပူၤ, လၢဟီၣ်ခိၣ်အံၤဒုးဖျါလၢဖှီၣ်ယာ်လီၤမးနီၤ, လၢဟီၣ်ခိၣ်အံၤန့ၣ်န့ၣ် တမ့ၢ်လၢဒိၣ်ဒိၣ်သွါသွါကျိၣ်စ့အိၣ်ဟးဒီးဟးငါမံညီတၢ်လီၢ်အဒိၣ်အထီဘၣ်. ဒီးအိၣ်တဂၤတဲဒၣ်ကစၢ်ဧၢ, ယအဲၣ်ဒိးပိာ်နခံ ယကက့ၤခူၣ်လီၤဆိယပၢ်သံနၤဧၢနီၤ. ကစၢ်ကတဲအီၤန့ၣ်, ပှၤသံကခူၣ်လီၤဒၣ်ဝဲပှၤသံနီၤ, ပှၤလၢပိာ်အခံန့ၣ်ပိာ်တခီနီၤ. ဒီးတၢ်တဲဝဲဒၣ်လၢပနၢ်တပၢၢ်လၢခဲလၢာ်ဘၣ် ကစၢ်ခရံာ်တၢ်ကတိၤသ့ၣ်တဖၣ်နီၤ. အဝဲသ့ၣ်လဲၤခီဃီၤလၢကျဲဆၢကတီၢ်န့ၣ် ကစၢ်ခရံာ်မံသပ့ၤဒီး ပီၣ်လဲၣ်လၢပီၣ်စံၣ်ပီၣ်ပုၢ်ဒီးကလံၤမုၢ်လီၤဖးဒိၣ်. ဖဲန့ၣ်တဘျီန့ၣ် အပျဲၢ်အဘီၣ်သ့ၣ်တဖၣ်ပျံၤတၢ်ဖုးတၢ်ဧၢ, အဝဲသ့ၣ်ထုးလီၤကဘီယၢ်ဝံသရံးဝံသရးနၤ တဘၣ်လီၢ်ဘၣ်စးလၢၤဘၣ်. ဖဲန့ၣ်တဘျီဒၣ် အဝဲသ့ၣ်ကိးပၢၢ်ထီၣ်ကစၢ်ခရံာ်, ကစၢ်ဧၢနီၤ, နမံဂဲၤထၢၣ်နီၤ, လၢပကသံတ့ၢ်လီၤ, ပကဟးဂီၤလီၤ, ကဘီမုၢ်လီၤဘျၢလၢပီၣ်လဲၣ်ပူၤဝဲဒုးသံ. ကစၢ်ခရံာ်ဂဲၤထၢၣ်ဒီးဒူဝဲကလံၤမုၢ်အလိၤန့ၣ်, တၢ်လၢကစၢ်ခရံာ်န့ၣ် ပဘၣ်သ့ၣ်ညါလၢမ့ၢ်တၢ်ဘၣ်တ့ကစၢ် ဒူဝဲကလံၤမုၢ်အလိၤတဘျီန့ၣ် ကလံၤမုၢ်အိၣ်ဂၢၢ်သွါ, ဝ့ၢ်ပှၤဂီၢ်အပျဲၢ်အဘီၣ်သ့ၣ်တဖၣ်ဖုးသံပျီၢ်ဂီၤအံၤအံၤ, ပှၤတဂၤဒူကလံၤအလိၤဒီးကလံၤအိၣ်ဂၢၢ်လီၤ. ကစၢ်အဂုၤအဂၤန့ၣ် မ့ၢ်ဒူကလံၤအလိၤ ကလံၤအိၣ်ဂၢၢ်နီတခါဝဲလဲၣ်နီၤ, ကလံၤမုၢ်ဒီးတမ့ၢ်အနၢ်ပူၤအိၣ်ဒီးနီၤ, ကစၢ်ခရံာ်ဒူဒ်ကလံၤမုၢ်ဂၢၢ်ဒီးနီၤ, ကလံၤသ့ၣ်စ့ၢ်ကီးကစၢ်ယွၤတ့လီၤအဃိ ကနၣ်ကစၢ်ယွၤကလုၢ်. ဖဲန့ၣ်ကစၢ်ခရံာ်ဒူဝဲအပျဲၢ်, ကစၢ်ယ့ၣ်ၡူးန့ၣ် ဒူဝဲအပျဲၢ်ကလုၢ် အပျဲၢ်အလိၤ, သုတၢ်နာ်စှၤသ့ၣ်ဧၢနီၤ. အဲၣ်ဒိးတဲဝဲလၢအပျဲၢ်အဘီၣ်သ့ၣ်တဖၣ် တၢ်စူၢ်တၢ်နာ်စှၤ, တၢ်စူၢ်တၢ်နာ်မ့ၢ်ဆူၣ်န့ၣ် ဒူကလံၤအလိၤကလံၤဂၢၢ်လီၤ. ဒီးအပျဲၢ်အဘီၣ်ဒုးဒီးနာ်က့ၤယၤက့ၤလီၤ, ကလံၤမုၢ်မ့ၢ်လီၤဒီးဒူကလံၤအလိၤတဲတဂ့ၤ, ဖုးသံပျီၢ်ဂီၤနီၤ. ဖဲန့ၣ်တဘျီန့ၣ်နီၤ, တၢ်တဲဝဲဒၣ်အဝဲတုၤလၢဝၣ်ဘးခီလၢပှၤကဒၤရးဖိအကီၢ်နီၤ, ဘူးဒီးၡၤမရံဖဲန့ၣ် ပှၤလၢတၢ်နါအိၣ်လၢလၢအိၣ်ခံဂၤလ့ကူဖဲန့ၣ်နီၤ, တၢ်ဂ့ၢ်ဝဲကဖျါဖဲမးသဲ 8 နီၤ, ဆၢဖိ 28 ဖဲန့ၣ် ဟဲလၢကစၢ်ခရံာ်အိၣ်နၤဧၢနီၤ, အဝဲဒၣ်တၢ်နါလၢအအိၣ်လၢအပူၤန့ၣ် အိၣ်တဘျုးဒုညါ အိၣ်လၢကထိကထိဝဲတဲဝဲ. ဖဲန့ၣ်န့ၣ် တဲန့ၢ်ဝဲကစၢ်ခရံာ်န့ၣ်, ကစၢ်ယွၤအဖိခွါ ကစၢ်ယ့ၣ်ၡူးခရံာ်ဧၢ, တၢ်ဘၣ်ဃးဒီးနၤယၤဒ်လဲၣ်နီၤ, နဟဲလၢအံၤ နကဟဲမၤတံာ်တာ်မၤကီမၤခဲပှၤ, မုၢ်နံၤခံကတၢၢ်ဆၢကတီၢ်တဘၣ်ဒံးဘၣ်, နကမၢပက့ၤလီၤလၢလရာ်ပူၤလီၤဧါ. ကစၢ်ခရံာ်ဒီးနဟးမၤတံာ်တာ် ယွၤအဖိမုၣ်ဖိခွါတသ့ဘၣ်နီၤ. အဝဲဃ့ကညးကစၢ်ခရံာ် တၢ်တမိၣ်သးက့ၤသးလၢလရာ်ဒံးဘၣ်. ဒီးကစၢ်ခရံာ်ကနၣ်အဝဲသ့ၣ်ကလုၢ် ကစၢ်ခရံာ် ဟီထီၣ်ကွံာ်အဝဲသ့ၣ်ဒီး အဝဲသ့ၣ်န့ၣ်မိၣ်သးလဲၤနုာ်လၢထိးအပူၤ, လဲၤနုာ်ဝဲဖဲန့ၣ် ထိးဒုးကအိၣ်လၢကထိညါနီၤ, နုာ်လီၤဝဲလၢထိးအပူၤပျီ, ထိးသ့ၣ်တဖၣ်ဝံထီၣ်နါထီၣ်စံၣ်လီၤလၢ အဝဲဒၣ်ပီၣ်လဲၣ်ပူၤဒီးလီၤတဲာ်သံဖဲန့ၣ်, ဝ့ၢ်ပှၤကွၢ်ထိးဖိတဖၣ်နီၤ, ပျံၤတၢ်ဖုးတၢ်နီၤ, ဒီးစံၣ်ခွ့စံၣ်ခွီက့ၤစံၣ်တဲဝဲညီလၢတဝီပူၤ, ဖဲန့ၣ်န့ၣ်နီၤ တၢ်တဲဝဲဒၣ်လၢ ပှၤဂီၢ်မုၢ်သ့ၣ်တဖၣ်န့ၣ် ဃ့ကညးကစၢ်ခရံာ်လၢသုတဟဲနုာ်လၢအကီၢ်တဂ့ၤနီၤ, ဃ့ကညးကစၢ်ခရံာ်လၢကဟးထီၣ်လၢအကီၢ်ဒီး ကစၢ်ခရံာ်န့ၣ် တလဲၤနုာ်ဆူၣ်က့ၤဘၣ်နီၤ, ပာ်ဖျါဒၣ်လၢအဝဲသ့ၣ်န့ၣ် ဘၣ်ပျံၤဘၣ်ဖုးက့ၤနီၤ, မ့ၢ်ဘၣ်ယိၣ်ဝဲတၢ်ဒ်လဲၣ် တဲတဘၣ်ဘၣ်နီၤ, တမၢကစၢ်ခရံာ်လဲၤလၢအဝဲသ့ၣ်အထံအကီၢ်ဘၣ်ဖဲန့ၣ်န့ၣ်, ဒီးကစၢ်ခရံာ်တလဲၤလၢၤက့ၤဘၣ်နီၤ. ကစၢ်ခရံာ်နီၤ မၤတၢ်သးခုကစီၣ်ဒီးလဲၤလဲၤက့ၤက့ၤဝဲဒၣ် ဖဲဒူဖဲတဝီ ခူဝ့ၢ်မၤတၢ်လီၤလိၢ်လီၤလး, ဒ်သိးပှၤဂီၢ်မုၢ်သ့ၣ်တဖၣ်ကစူၢ်က့ၤနာ်က့ၤနီၤ. ဒီးပကတဲတ့ၢ်မးလၢ ပကတဲဖျါဘၣ်ဃးစ့ၢ်ကီးလၢအတၢ်ကိးထီၣ်ပျဲၢ်ဘီၣ်စှၤဂၤ အဝဲလဲၤတၢ်တတီၤနီၤ, ဒီး ဒ်သိးပတဲမ့ၢ်စီၤယိၤဟၣ်, စီၤယိၤဟၣ်ဘျၢတၢ်နီၤ, တဂၤဃီလၢဝံဖးဒိၣ်တဂၤလၢဘျၢဝဲညီ ဘၣ်ဃးလၢတၢ်ပီၢ်ယၢ်လီၤက့ၤသး အပျဲၢ်လၢပိာ်အခံအိၣ်က့ၤနီၤ. အပျဲၢ်အကျါကိးဝဲလၢစီၤအၤဒြ့, စီၤအၤဒြ့တဂၤနီၤ, တုၤထံၣ်ကစၢ်ခရံာ်ဒီးစီၤယိၤဟၣ်န့ၣ် ကွၢ်ဃီၤဝဲကစၢ်ခရံာ်, က စၢ်ယ့ၣ်ၡူးန့ၣ်နီၤ တဲဒၣ် ကွၢ်ကွၢ် ယွၤအသိၣ်ဖိလီၤနီၤ. အဃိန့ၣ်န့ၣ်ဒီး ကၠီအၤဒြ့န့ၣ် အဝဲဒၣ်ပိာ်ထီၣ်ဝဲကစၢ်ခရံာ်ခံနီၤ, ဒီးတဲတကိးပိာ်တကိးတၢ်ဒီးကစၢ်ခရံာ်ဒီး ကဲထီၣ်ကစၢ်ခရံာ်အပျဲၢ်လီၤ. ကၠီယိၤဟၣ်အီၤဒုးဝဲဒၣ်အပျဲၢ်န့ၣ် ပိာ်က့ၤ ယ့ၣ်ၡူးခံနာ်က့န့ၣ်န့ၣ် အဝဲတမ့ၢ်လၢပှၤကညီသူၣ်ဘၣ်ဒိသးဘၣ်ဒိဘၣ်နီၤ, အဝဲတဲဝဲမုာ်မုာ်လီၤ. အဝဲန့ၣ်ကဘၣ်အါထီၣ်လီၤနီၤ, ကဘၣ်ဒိၣ်ထီၣ်ထီထီၣ်လီၤ. မ့မ့ၢ်သးဝဲန့ၣ် သးကဘၣ်ဆံးလီၤစှၤလီၤလီၤနီၤ. ခီမ့ၢ်တၢ်သူၣ်က့ၣ်သးကါဒိၣ်ဘၣ်နီၤ, အဝဲအပျဲၢ်အဘီၣ်ပိာ်က့ၤလၢကစၢ်ဂၤတခံနာ်က့ဒီး အဝဲဒၣ်သူၣ်မုာ်သးမုာ်လီၤမ့ၢ်နီၤ. ဒီးတၢ်တဲဒၣ်လၢကၠီအၤဒြ့, ကၠီအၤဒြ့န့ၣ် အဝဲဒၣ်က့ၤဒီး ကွဲကစၢ်ယ့ၣ်ၡူးခရံာ်လၢအကၠီအအိၣ်အံၤနီၤ. အကၠီန့ၣ် ပသ့ၣ်ညါလၢမ့ၢ်ဝဲဒၣ်စီၤပ့းတရူး, စီၤၡံမိၣ်ပ့းတရူးနီၤ. ဖဲကစၢ်ယ့ၣ်ၡူးလဲၤတုၤလၢ တၢ်လီၢ်လၢတဘိဒံးဒီး စီၤၡံမိၣ်ပ့းတရူးဒီး အဝဲစံၣ်တဲၤတဲလီၤတၢ်ဖဲန့ၣ် ပှၤဂီၢ်မုၢ်အါဂၤကနၣ်ကလုၢ်လီၤ. ဖဲန့ၣ်န့ၣ် အဝဲဒၣ်ထီၣ်ဝဲလၢကၠီၤၡံမိၣ်ပ့းတရူးအချံပူၤ ထီၣ်ဝဲလီၤန့ၣ်န့ၣ် ကၠီၤၡံမိၣ်ပ့းတရူးအမ့ၢ်ပှၤမၤညၣ်နၤဧၢနီၤ. ဖဲန့ၣ်န့ၣ် ပှၤမၤညၣ်ဖိတဘျုးဒံးတဘျုးဂၤညါ ဒီးကစၢ်ယ့ၣ်ၡူးန့ၣ်န့ၣ် တဲအီၤန့ၣ်နီၤ, သုးဃီၤနကဘီလၢထံယိာ်ပူၤတစဲး. ကၠီၤပ့းတရူးန့ၣ်တဲအီၤန့ၣ်မ့ၢ်နီၤ, ကစၢ်ဧၢနီၤ, ပမၤညၣ်ဒီးနၤလံ တန့ၢ်နီတဘ့ၣ်ဘၣ်နီၤ. ကစၢ်ယ့ၣ်ၡူး တဲဒၣ်ဒီးကန့ၣ်ဒီး အဝဲတဲဆၢကစၢ်ခရံာ်ကန့ၣ်တစဲး, ဘၣ်ဆၣ်ဒီးခီဖျိလၢကစၢ်ယ့ၣ်ၡူးအကလုၢ်အဃိန့ၣ်န့ၣ် အဝဲတဲကဒီးဝဲ, ကစၢ်ဧၢနီၤ, မ့ၢ်လၢနကလုၢ်အဃိဒီး ယကသုးဃီၤကွၢ်ကွၢ်. အဝဲသုးဃီၤကဘီလၢထံယိာ်ဒီးတ့ၢ်လီၤဝဲအစှၤ, တ့ၢ်လီၤဝဲဒၣ်ပှၢ်မ့ၢ်နီၤ. တ့ၢ်လီၤစှၤတဘျီဃီန့ၣ်န့ၣ် တၢ်တဲလၢညၣ်န့ၣ်မ့ၢ်အိၣ်ဖဲလဲၣ်တဲတဘၣ်ဘၣ်, ဟဲထုးထီၣ်ဝဲစှၤတဘျီန့ၣ်န့ၣ်န့ၣ် ပှၢ်ထုးတန့ၢ်လၢၤဘၣ်နီၤ, ဘၣ်ကိးက့ၤကဘီလၢအဂုၤအဂၤ, ကဘီမၤညၣ်မ့ၢ်နီၤ, ချံမၤညၣ်ကဘီမၤညၣ်လၢအိၣ်တဘိဒ်န့ၣ် ဟဲယူစၢၤသ့ၣ်လီၤနီၤ. တဘျီန့ၣ်န့ၣ်ဒုး တၢ်တဲဒၣ်လၢညၣ်န့ၣ် ပှဲၤမးချံခံဘ့ၣ်, ကၠီပ့းတရူးယၤဘၣ်လံ ပှၤဝဲဒုးတမ့ၢ်ပှၤကညီဘၣ်, တမ့ၢ်ပှၤကညီဘၣ်. ကၠီပ့းတရူးချံလီၤခီၣ်လၢခီၣ်ထံး, ကစၢ်ဧၢ, ဟးယံၤဒီးယၤတက့ၢ်, ယတကြၢးတဘၣ်ဒီးနၤဘၣ်နီၤ. ကစၢ်ယ့ၣ်ၡူးတဲအီၤန့ၣ် တၢ်ကကိးနၤလၢစီၤက့ၤဖး, စီၤက့ၤဖးပ့းတရူး, ခီပညီန့ၣ်လၢာ်လီၤနီၤ. ဒီးကစၢ်ယ့ၣ်ၡူးန့ၣ်နီၤ ကိးထီၣ်လၢကပီၤအခံလီၤနီၤ. ပမ့ၢ်ကွၢ်က့ၤပ့းတရူးတၢ်ဒုး အဝဲထံၣ်လီၤတၢ်ဂံၢ်စံးဘါစၢ်မ့ၢ်နီၤ. ဘၣ်တဘၣ်ဒုး အဝဲဒုးတၢ်ဂံၢ်စံးဘါစၢ်တၢ်ဒဲးတူၢ်ဒဲးဘးကအိၣ်က့ၤဧါ ပတဲတဘၣ်ဘၣ်နီၤ. အဝဲဒုးတဲကစၢ်ခရံာ်လၢတၢ်တကြၢးတဘၣ်ဘၣ်. ဘၣ်ဆၣ်ဒီးကစၢ်ခရံာ်န့ၣ်နီၤ သးကညီၤကိးထီၣ်ဝဲအီၤလီၤနီၤ. ဒီးလဲၤဒီးတုၤလၢပှၤဃ့သွဲအလီၢ်နီၤ တၢ်တဲဒၣ် တၢ်ကိးအမံၤလၢကၠီၤလ့ဝံ, ကၠီၤလ့ဝံ, ပသ့ၣ်ညါလၢမ့ၢ်ကၠီၤမးသဲမ့ၢ်နီၤ. တဘျီန့ၣ်တၢ် ကစၢ်ယ့ၣ်ၡူးကိးထီၣ်စ့ၢ်ကီးဒီး အဝဲဒၣ်ပိာ်ထီၣ်ကစၢ်ခရံာ်ခံနီၤ ဒီးကဲထီၣ်ကစၢ်ခရံာ်အပျဲၢ်လီၤ, ကၠီၤမးသဲ. ဒီးတုၤမုၢ်ဟါလီၤခီဒီး အဝဲဒၣ်က့ၤအီၣ်တကိးတၢ် လၢကၠီၤမးသဲအဟံၣ်နီၤ ကစၢ်ယ့ၣ်ၡူးဒီးအပျဲၢ်အဘီၣ်သ့ၣ်တဖၣ်န့ၣ် ပှၤဖဲန့ၣ် တၢ်လၢပှၤယူဒၤဖိန့ၣ်န့ၣ် ပသ့ၣ်ညါလၢအဝဲသ့ၣ်ဘူၣ်ယွၤဘါယွၤလၢအမ့ၢ်အတီ ယွၤလၢတ့လီၤမူခိၣ်အခိၣ်တဂၤလီၤ. ဒီး အဝဲသ့ၣ်ထံၣ်ဝဲကစၢ်ယ့ၣ်ၡူးလဲၤဆ့ၣ်နီၤအီၣ်တၢ်ဒီး ပှၤဃ့သွဲနီၤ, ကၠီၤမးသဲ တၢ်လၢပှၤဃ့သွဲန့ၣ်နီၤ ပှၤထၢတၢ်ခိတၢ်သွဲ, ပှၤထၢဝဲဒၣ် tax မ့ၢ်နီၤ, ပှၤယူဒၤဖိသးဘၣ်အၢနီၤ, ပှၤသ့ၣ်တဖၣ်န့ၣ် မ့ၢ်ပှၤလၢအၢသီလံၣ်တၢ်လီတၢ် အီၣ်ကဘျံးအီၣ်ကဘျၣ်, ပတဲလၢပိာ်မုၣ်ဟးဂီၤန့ၣ်အၢလံနီၤ, အဝဲသ့ၣ် အၢန့ၢ်ပိာ်မုၣ်ဟးဂီၤဒ်လဲၣ်န့ၣ် ပိာ်မုၣ်ဟးဂီၤက့န့ၣ် အဝဲသ့ၣ်အီၣ်ဝဲဆီဒံး, အဃိန့ၣ်န့ၣ်ဒီး ပှၤယူဒၤဖိခိၣ်နၢ် တၢ်ဘူၣ်တၢ်ဘါခိၣ်နၢ်ပကိးလၢ ဖၤရံၤၡဲနီၤ, Pharisee ကိးလၢၤဝဲတဲ, ပှၤဖျိလံာ်စီဆှံအတီၤပတီၢ်ထီသ့ၣ်တဖၣ်န့ၣ် တဲန့ၢ်ဝဲဒၣ် ကစၢ်ယ့ၣ်ၡူးအပျဲၢ်အဘီၣ်မ့ၢ်ဂ့ၤ ကစၢ်ယ့ၣ်ၡူးမ့ၢ်ဂ့ၤန့ၣ်, ဒီးကစၢ်တဂၤအံၤဒီး သုမ့ၢ်တဲလၢဟဲလၢထူဟဲလၢယွၤဒီး အစီအဆှံ သိၣ်လိယွၤလုၢ်ယွၤထါ မၤဘျိးမၤဘျါတၢ်, လဲၤဆ့ၣ်နီၤအီၣ်မၤတၢ်လၢပှၤတၢ်ဒဲးဘးဖိကျါ, နီၢ်ကီၢ်တကြၢးဘၣ်နီၤ, တၢ်လၢပှၤဂ့ၤပှၤဝါပှၤစီဆှံတကြၢးအိၣ်ယၤန့ၣ်ဘၣ်. တဘျီန့ၣ်န့ၣ် ကစၢ်ယ့ၣ်ၡူးန့ၣ်နီၤ တဲန့ၢ်က့ၤဝဲပှၤဖၤရံၤၡဲသ့ၣ်တဖၣ်န့ၣ်, တၢ်လၢပှၤဆိးက့ၤမးန့ၣ် လိၣ်ဘၣ်ကသံၣ်သရၣ်လီၤနီၤ. ပှၤအၢပှၤသီသ့ၣ်တဖၣ်အံၤန့ၣ် လိၣ်ဘၣ်ကစၢ်ယွၤလီၤနီၤ. ပှၤတၢ်ဒဲးဘးဖိတဂ့ၤတဝါသ့ၣ်တဖၣ်အံၤ တမ့ၢ်ယဟဲကိးပှၤဂ့ၤပှၤဝါဘၣ်. မ့ၢ်ပှၤတၢ်ဒဲးဘးဖိလၢပီၢ်ယၢ်လီၤက့ၤသးလီၤနီၤ. တဘျီန့ၣ်န့ၣ်ဒုးနီၤ အဝဲသ့ၣ်အီၣ်တကိးအီတကိးဝဲဒီး တဲန့ၢ်မးလၢ မၤကဒီး မုၢ်ဆ့ၣ်ထီၣ်ဒီး အဝဲသ့ၣ်လဲၤ လဲၤက့ၤက့ၤလၢခူပူၤဝ့ၢ်ပူၤဒီးမၤတၢ်သးခုကစီၣ် ဒီးဘၣ်တနံၤနီၤ တၢ်တဲဒၣ်လၢဖၤရံၤၡဲအကျါနီၤ ဖၤရံၤၡဲအကျါန့ၣ်နီၤ တၢ်တဲဝဲဒၣ်လၢ သရၣ်အိၣ်တဂၤယဲ သရၣ်ဖးဒိၣ်လၢအသိၣ်လိဝဲဒၣ် ဖၤရံၤၡဲနီၢ်ဆါ. ပတဲလၢဖၤရံၤၡဲန့ၣ်နီၤ ပှၤလၢသ့လံာ်သ့လဲၢ်လံနီၤ. တုၤပကိးထီၣ်ဖၤရံၤၡဲလီၤန့ၣ် ပှၤတနီၤလၢသ့ၣ်ညါဝဲန့ၣ် ကဆိကမိၣ်ဝဲပှၤအၢခဲလၢာ်တမ့ၢ်ဘၣ်နီၤ. တၢ်လၢဖၤရံၤၡဲ ဖၤရံၤၡဲန့ၣ်နီၤ ဒ်သိးပှၤမုၢ်ဆ့ၣ်မုၢ်ဂီၤလီၤ ဂ့ၤအိၣ်အၢအိၣ် သ့ၣ်ညါယွၤအိၣ် တသ့ၣ်ညါယွၤအိၣ် ပျံၤယွၤအိၣ် တပျံၤယွၤအိၣ် ဒီးဖၤရံၤၡဲအကျါတဂၤန့ၣ် ပကိးလၢနံၤကဒ့မူးန့ၣ် အဝဲဒၣ်ဟဲကစုလၢကစၢ်ယ့ၣ်ၡူးအိၣ်လၢမုၢ်နၤခီ ဟဲလၢမုၢ်ဆါခီတဘူၣ်ဘၣ် အဝဲအိၣ်ဒီးလီၢ်ဒိၣ်လၤထီဒီး ပှၤမ့ၢ်ထံၣ်လၢဟဲကစၢ်ယ့ၣ်ၡူးအိၣ်ဒီး ပှၤကဟီထီၣ်ကွံာ်အီၤလၢတၢ်ကရၢကရိဧါ. ခီပညီ ယူဒၤတၢ်ကရၢကရိ ယူဒၤတၢ်ဘါဝဲန့ၣ်န့ၣ် ဒုးဒိၣ်စိမးနီၤ ဖဲပှၤယူဒၤဖိကျါဒီး ယူဒၤဒုးအိၣ်ဒီးတၢ်ဘါတခါလီၤန့ၣ် အဝဲဟဲလၢမုၢ်နၤခီ ဒီးတဲဝဲဒၣ်ကိးကစၢ်ခရံာ်လၢသရၣ်ယံၤလီၤ တဲန့ၣ် ကိးကစၢ်ယ့ၣ်ၡူးန့ၣ် ရၤဘံဧၢနီၤ, နမၤတၢ်လီၤလးသ့ၣ်တဖၣ်န့ၣ်ဒုး မ့တမ့ၢ်လၢပှၤလၢဟဲလၢယွၤဘၣ်ဒုးမၤတဘၣ်ဘၣ်နီၤ. တမ့ၢ်ထဲတဲဘၣ်နီၤ ကစၢ်ခရံာ်ပာ်ဖျါဝဲဒီးတၢ်လီၤလး ဟီထီၣ်တၢ်နါ မၤဘျါပှၤဆါနီၤ မၤထံၣ်ထီၣ်ပှၤမဲာ်ဘျီၣ် ပှၤဘၣ်တၢ်ဆါအၢဒီဂၤဝဲမ့ၢ်ထီၣ်ဝဲန့ၣ် ပှၤတၢ်ဆါဘျါနီၤ. ဒီးကစၢ်ယ့ၣ်ၡူးန့ၣ်နီၤ တဲအီၤန့ၣ်န့ၣ်နီၤ, ပှၤမ့ၢ်တအိၣ်ဖျဲၣ်ကဒီးတစုဘၣ်န့ၣ် တထံၣ်ယွၤအဘီအမုၢ်ဘၣ်. ပှၤသရၣ်ဖးဒိၣ်ဖၤရံၤၡဲမုၢ်က ပကိးလၢစီၤနံၤကဒ့မူးန့ၣ် ကနၣ်ထံတၢ်ကီလဲၣ်နီၤ. ပနီၢ်ဖးဒိၣ်ထဲအံၤဒီး ပအိၣ်ဖျဲၣ်ကဒါက့ၤသီတဘျီတြီဝဲလဲၣ်နီၤ. အဝဲတဲန့ၢ်ကစၢ်ခရံာ်န့ၣ် ကစၢ်ယ့ၣ်ၡူးတဲအီၤ ယစံးနၤတီတီလီၤ. ပှၤမ့ၢ်တအိၣ်ဖျဲၣ်လၢထံဒီးသးန့ၣ်ဘၣ်ဒီး လဲၤနုာ်ဆူယွၤအဘီအမုၢ်တသ့ဘၣ်. တၢ်အိၣ်ဖျဲၣ်လၢတၢ်ညၣ်မ့ၢ်တၢ်ညၣ်, တၢ်အိၣ်ဖျဲၣ်လၢသးမ့ၢ်သးလီၤ. ယတဲလၢနဘၣ်အိၣ်ဖျဲၣ်ဒီးတစုန့ၣ် ကမၢကမၣ်တဂ့ၤ. ဘျီဝဲဆိကမိၣ်တၢ်ကီလံနၤ ကစၢ်ယ့ၣ်ၡူးတဲတၢ်သ့ၣ်တဖၣ်အံၤန့ၣ်နီၤ, နနၢ်မ့ၢ်တပၢၢ်ဘၣ်ဒီး နကဲသရၣ်ဖးဒိၣ်ဒီဂၤညါတမ့ၢ်ဧါ. ယတဲနၤလၢ ဟီၣ်ခိၣ်တၢ်ကတိၤလီၤ. နမ့ၢ်တနာ်ဘၣ်န့ၣ် တၢ်လၢမူခိၣ်အံၤမ့ၢ်တဲနၤ မ့ၢ်နနာ်ကသ့ယါလဲၣ်နီၤ. ဖဲန့ၣ်တဘျီနၤ တၢ်လၢစီၤနံၤကဒ့မူးန့ၣ် ကနၣ်ထံတၢ်နီၤ. ခီပညီကစၢ်ယ့ၣ်ၡူးန့ၣ်တဲအီၤဘၣ်ဃးလၢသးတကပၤမးနီၤ, တမ့ၢ်တၢ်ဖျါလၢခိၣ်ဘၣ်. ကဲထီၣ်ပှၤကူပှၤကညီန့ၣ်န့ၣ် ခီပညီန့ၣ် ပသံလၢတၢ်ဒဲးဘးပူၤတဘျီ, ခီဖျိလၢတၢ်ဒဲးဘးအဃိန့ၣ်န့ၣ် ပှၤကညီလီၤဖးဒီးယွၤခဲန့ၣ်နီၤ ပကဘၣ်က့ၤမူထီၣ်က့ၤလၢသူၣ်လၢသးမးနီၤ. က့ၤအိၣ်ဖျဲၣ်က့ၤလၢသူၣ်လၢသး ဖဲကစၢ်ခရံာ်ဟ့ၣ်အီၤဒိတခါနၤ လၢလံာ်စီဆှံလီၢ်လံၤအပူၤနီၤ ကိးလၢပှၤကိးလၢ Torah လံာ်စီဆှံလီၢ်လံၤပူၤန့ၣ်နီၤ Tanakh နီၤ, အဝဲန့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်ဟးဝ့ၤဝီၤလၢပှၢ်မုၢ်ကနၢနီၤ လၢဘူးကွံာ်နံၣ် အဝဲ 2000 3000 မးနီၤ ကစၢ်ခရံာ်တဲအီၤန့ၣ်န့ၣ် ဖဲကစၢ်ခရံာ်တဲတၢ်ဒီးဖဲန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် မၤတၢ်ဒဲးဘးဒီးကဒူးကဒ့ၣ်တၢ်လၢစီၤမိၤၡ့ဒီးကစၢ်ယွၤအလိၤနီၤ. အဝဲသ့ၣ်ပဒိးပဒ့ၣ် complain အဃိန့ၣ် တၢ်တဲဝဲဒၣ်လၢနီၤ ကစၢ်ယွၤစံၣ်ညီၣ်အဝဲသ့ၣ်လၢဂုၢ်အၢသ့ၣ်တဖၣ် ဂုၢ်စရၤ ဂုၢ်စဃၤဖိသ့ၣ်တဖၣ်န့ၣ် ဟဲအ့ၣ်သ့ၣ်အဝဲသ့ၣ်နီၤ, တနီၤန့ၣ်သံ တနီၤန့ၣ်နီၤ သးပ့ၤနီၣ်သး တနီၤနီၤဘၣ်ဆူးဘၣ်ဆါနီၤ. ဖဲန့ၣ်န့ၣ်နီၤ ကစၢ်ယွၤမၢက့ၤဝဲဒၣ် စီၤမိၤၡ့ တ့ထီၣ်က့ၤဂုၢ်တိၢ်ဘီတဘိနီၤ. ခီဖျိလၢအံၣ်စရ့လးဖိသ့ၣ်တဖၣ်န့ၣ် ဃ့ကညးက့ၤယွၤဒီးပီၢ်ယၢ်က့ၤသး ဒီးစီၤမိၤၡ့တ့ထီၣ်ဂုၢ်တိၢ်ဘီဒီး ပှၤတဂၤလၢ်လၢမ့ၢ်ကွၢ်ထီၣ်ဝဲန့ၣ်နီၤ ဂဲၤဆၢထၢၣ်သမူထီၣ်က့ၤ ဘျါက့ၤခဲလၢာ်. ကစၢ်ခရံာ်တဲနီၤတၢ်အဒိမးနီၤ တၢ်ဂ့ၢ်ဝဲကဖျါဖဲယိၤဟၣ် 3 ဆၢဖိ 14, 15, 16 ဖဲန့ၣ် ဒီးတၢ်တမံၤဃီဒ်န့ၣ်လီၤနီၤ. တၢ်လၢဂုၢ်အစုၣ်အပျၢ်န့ၣ် ပဒိလီၤတၢ်ဒဲးဘး ပှၤဟီၣ်ခိၣ်ဖိအိၣ်ဒီးတၢ်ဒဲးဘးကိးဂၤဒဲးလံနီၤ ယွၤဆှၢဖိခွါလံက့ၤနီၤ. ဒီးဖိခွါန့ၣ်ကဘၣ်တၢ်ယူးထီၣ်လၢထူၣ်စုညါလိၤလီၤ. ပှၤတဂၤလၢ်လၢမ့ၢ်ကွၢ်ထီၣ်ဒီးစူၢ်နာ်က့ၤန့ၣ် ကန့ၢ်တၢ်ဂုၢ်အီၣ်က့ၤလီၤနီၤ. ခီမ့ၢ်တၢ်အိၣ်ဖျဲၣ်က့ၤလၢသးန့ၣ်မ့ၢ်ဝဲဒၣ် တၢ်ပီၢ်ယၢ်သး တၢ်ညိကွံာ် တၢ်အိၣ်မူလီၢ်လံၤ တၢ်စူၢ်တၢ်နာ်အဂုၤအဂၤဒီး တၢ်ဟဲက့ၤက့ၤလၢ ကစၢ်ယွၤခီၣ်ထံးလၢမ့ၢ်တၢ်တူၢ်လိာ်စူၢ်က့ၤနာ်က့ၤယွၤအဖိခွါနီၤ. ပှၤလၢမ့ၢ်တတူၢ်လိာ်ဘၣ်ဒီး ကဘၣ်တၢ်စံၣ်ညီၣ်လီၤ. အဂ့ၢ်ဒ်အံၤ, ခီပညီန့ၣ် တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်ကဆှၢပှၤကညီခဲလၢာ်လၢ တၢ်ဟးဂူာ်ဟးဂီၤလီၤမးနီၤ လၢ်ရၤလီၤ. ပှၤလၢအိၣ်တၢ်ခံးကျါဒီး သးအိၣ်ဟဲက့ၤလၢကစၢ်ယွၤအအိၣ်န့ၣ် ယွၤတူၢ်လိာ်ကိးဂၤလီၤ. ဖဲန့ၣ်တဘျီန့ၣ် ပကတဲဒ်မးလၢနီၤ အဝဲဒၣ် ကစၢ်ယ့ၣ်ၡူးဟးဝ့ၤဟးဝီၤဒီးအပျဲၢ်သ့ၣ်တဖၣ်ဒီး ဘျၢတၢ်အဝဲဒုးကစၢ်တဘျၢတၢ်ဘၣ်နီၤ, ပတဲဒ်မးလၢအပျဲၢ်သ့ၣ်တဖၣ်ဘျၢဝဲဒၣ် တိၢ်ဘျၢဝဲဒၣ်ပှၤကပၤလၢထံနီၤ. ဒီးပကတဲဒ်မးနၤ ကစၢ်ယ့ၣ်ၡူးခရံာ်လဲၤတၢ်သးခုကစီၣ်ဟးဝ့ၤဟးဝီၤသကုၤထံသကုၤကီၢ်ဒီးနီၤ အဝဲလဲၤစ့ၢ်ကီးလၢမူးတမူးနီၤ, တၢ်ကွဲမုာ်အီၤဘၣ်ဖဲမုၢ်သၢနံၤ တၢ်ဖျီအိၣ်တမူးနီၤလၢကၤနါန့ၣ်န့ၣ် အဝဲလဲၤဝဲဖဲန့ၣ်ဒီးအမိၢ် ပတဲလၢမၤရံ မၤရံမ့ၢ်နီၤ, လၢဟီၣ်ခိၣ်ဒီးပတဲလၢအမိၢ် နီၢ်ကီၢ်ဒီးအသူ ပမ့ၢ်ကွၢ်လၢယွၤ ယွၤသူဝဲပိာ်မုၣ်ဝဲလၢနီၤ ကအိၣ်ဖျဲၣ်ဝဲကစၢ်ယ့ၣ်ၡူးမ့ၢ်နီၤ, အိၣ်ဝဲဖဲ ကၤနါဝဲန့ၣ်ဒီး နီၢ်မၤရံန့ၣ် အိၣ်ဖဲန့ၣ်စ့ၢ်ကီးဒီး ဖဲမူးမ့ၢ်နီၤ, ကစၢ်ယ့ၣ်ၡူးလဲၤတုၤဖဲန့ၣ်ဒီး ထံၣ်လိာ်သးဒီးအမိၢ် ထံၣ်လိာ်သးဒီးပှၤဖျီသးဖဲန့ၣ်တဒူၣ် တၢ်န့ၣ်သ့ဒၣ်ယဲနၤ ပှၤအံၣ်စရ့လးဖိလုၢ်လၢ်န့ၣ်မ့ၢ်ဖျီသးန့ၣ် အီသကိးဝဲစပံးထံနီၤ, ဒီးစပံးထံလၢာ်လံနီၤ တၢ်တဲတၢ်နီၤ, ဖဲန့ၣ်န့ၣ် ပှၤဘၣ်ကိၢ်ကိၢ်ဘၣ်ဂီၤဂီၤလီၤနီၤ. ဒီးကစၢ်ယ့ၣ်ၡူးအမိၢ်န့ၣ်တဲအီၤန့ၣ်နီၤ မူးကစၢ်သ့ၣ်တဖၣ်စပံးထံလၢာ်လံနီၤ, ကစၢ်ယ့ၣ်ၡူးအမိၢ်န့ၣ်သ့ၣ်ညါဝဲမ့ၢ်နီၤ, အဝဲအံၤဒုး အဝဲ ကစၢ်ယ့ၣ်ၡူးမၤဝဲဘၣ်လီၤ. ကစၢ်ယ့ၣ်ၡူးတဲအီၤန့ၣ်နီၤ, ပိာ်မုၣ်ဧၢနီၤ, ကိးဝဲနီၢ်မၤရံ ကိးဝဲအမိၢ်န့ၣ်လၢပိာ်မုၣ်နီၤ, တၢ်ဘၣ်ဃးဒီးနၤယၤမနုၤလဲၣ်နီၤ, ခီမ့ၢ်တဘၣ်ဃးသးတၢ်ဂ့ၢ်တၢ်ကျိၤဘၣ်မ့ၢ်နီၤ, အဝဲတဲယၤန့ၣ် ဘၣ်ဆၣ်ဒီး နီၢ်မၤရံနာ်အီၤကစၢ်ခရံာ်လီၤ, ပှၤဟီၣ်ခိၣ်ဖိတၢ်လိၣ်မ့ၢ်အိၣ်န့ၣ်န့ၣ် တဘၣ်ဃးအီၤဘၣ်နာ်က့ အဝဲကမၤပှဲၤလီၤနီၤ. ဖဲန့ၣ်နီၢ်မၤရံန့ၣ်တဲန့ၢ်ဝဲဒၣ် ဝဲမူးကစၢ်န့ၣ်န့ၣ် အပျဲၢ်အဘီၣ်အိၣ်မ့ၢ်နီၤ, ပှၤလၢပျၢၤန့ၣ်အိၣ်ဒီးခ့ဒီးပှၤဒီးပျဲၢ်တဘီၣ်, ကွၢ်ဖဲယ့ၣ်ၡူးကတဲသုန့ၣ် ကစၢ်ယ့ၣ်ၡူးကတဲသုန့ၣ်မၤနီၤ. ဖဲန့ၣ်ကစၢ်ယ့ၣ်ၡူးတဲအီၤဒ့ၣ်လီၤထံ, ဒ့ၣ်လီၤဝဲထံလၢကတံၤဖးဒိၣ်ပူၤမ့ၢ်နီၤ, တလၢပူၤန့ၣ်န့ၣ် ယဲၢ်တၢဃုတၢယဲၢ်ပူၤဃုပူၤ, ဒီးကစၢ်ယ့ၣ်ၡူးခရံာ်တဲဒၣ်ဘျၢထီၣ်ထံဒီး ဘျၢထီၣ်ဒီးလဲၤဟ့ၣ်ဒုးအီဝဲဒၣ် မူးအခိၣ်ခီမ့ၢ်န့ၣ် ပှၤလၢဟဲရဲၣ်ဟဲကျဲၤမူးအခိၣ် အဘျၢထီၣ်လဲၤဒုးအီဝဲဒၣ်မူးအခိၣ်မ့ၢ်နီၤ, တမ့ၢ်လၢပှၤဖျီသးဘၣ်မ့ၢ်နီၤ, ပှၤကညီလၢဟဲရဲၣ်ဟဲကျဲၤတၢ်မ့ၢ်နီၤ, ဟဲတ့ဟဲဖျီတၢ်, ပှၤဝဲအီလီၤထံလီၤန့ၣ် အံၤ လီၤတိၢ်လီၤဆီရၤမး, လီၤတိၢ်လီၤဆီရၤမးနီၤ, ခီမ့ၢ်န့ၣ်န့ၣ်ဒုး အဝဲဒၣ် တဟးစးလၢဟးတၢ်ဖျီဟးဖျီပှၤညီန့ၣ် တအီဘၣ်စပံးထံယဲၢ်နီတဘျီဘၣ်ဒီး အဝဲတဲဝဲဒ်လဲၣ်န့ၣ်, ဝ့ၢ် တလးမူးပိာ်မုၣ်ပိာ်ခွါဧၢနီၤ, စပံးထံအဂ့ၤအဂ့ၤသ့ၣ်တဖၣ်န့ၣ် သုဟဲဒုးအီပှၤလၢလီၢ်ခံအီၤဒ်လဲၣ်နီၤ, နကီနဘၣ်ဒုးအီဆိပှၤဒီး, တဘျီန့ၣ်ဒုးဒီး အပျဲၢ်အဘီၣ်သ့ၣ်တဖၣ်ကမၢကမၣ်ဒိၣ်မးလီၤနီၤ. ဒီးဖဲအဝဲသ့ၣ်လဲၤတၢ်ဖျီဖဲန့ၣ်ဝံၤဒီး ပကတဲတ့ၢ်မးလၢအဝဲဒၣ် စဲးလဲၤတၢ်သးခုကစီၣ်စဲးဟးမၤ ဘျိးမၤဘျါမၤတၢ်လီၤလးဒီး စံၣ်တဲၤတဲလီၤယွၤအဘီအမုၢ်အဂ့ၢ်လီၤနီၤ. ဒီးတၢ်တဲဝဲဒၣ်လၢနီၤ ဘၣ်တနံၤန့ၣ်လၢအဝဲဒၣ် လဲၤတၢ်သးခုကစီၣ်, ဒီးတၢ်တဲဝဲဒၣ်လၢနီၤ ကၠီယိၤဟၣ် ကၠီယိၤဟၣ်နီၤ အပျဲၢ်အဘီၣ်လၢပတဲကၠီယိၤဟၣ်လၢအဘျၢပှၤညီန့ၣ် ဟဲလၢအအိၣ် တဲန့ၢ်အီၤန့ၣ်, သရၣ်ဧၢ သရၣ်ဧၢနီၤ, ပဝဲဒီးပဒုၣ်တၢ်အီၣ်တၢ်အီ ဖၤရံၤၡဲသ့ၣ်တဖၣ်ဒုၣ်တၢ်အီၣ်တၢ်အီ နဲနပျဲၢ်တဂီၤတဒုၣ်တၢ်အီၣ်လဲၣ်. ကစၢ်ယ့ၣ်ၡူးတဲန့ၢ်အဝဲသ့ၣ်န့ၣ် တလးမူးပိာ်ခွါန့ၣ်နီၤ ဖဲအတံၤအအိၣ်ဒံးအခါန့ၣ် အတံၤတကိးဘၣ်ကိၢ်ဘၣ်ဂီၤလီၤတအိၣ်ဘၣ်. အဲၣ်ဒိးတဲလၢ ဖဲသးအိၣ်ခါဒုး သးပျဲၢ်သးဘီၣ်ဒီး တမ့ၢ်လၢတလိၣ်မၤတၢ်ဒိၣ်ဒိၣ်မုၢ်မုၢ်ဘၣ်. ဘၣ်ဆၣ်ဒီးမုၢ်တနံၤဒုး တၢ်ကဟံးက့ၤသး ဖဲန့ၣ်မးသးပျဲၢ်သးဘီၣ်ကစးဒုၣ်တၢ်အီၣ်ဒီးမၤတၢ်ဒိၣ်ဒိၣ်လီၤနီၤ. ဖဲန့ၣ်တဘျီန့ၣ်နီၤ တၢ်တဲဝဲဒၣ်လၢနီၤ အဝဲစံၣ်တဲၤတဲလီၤတၢ်အဖၢမုၢ်ဒီး တၢ်အခိၣ်တဂၤန့ၣ် ပသ့ၣ်ညါလၢမ့ၢ်ဘူၣ်ဘျီၣ်ခိၣ်နီၤ, ဟဲကံကိးဝဲကစၢ်ယ့ၣ်ၡူးနီၤ, သ့ၣ်ညါလၢကစၢ်ယ့ၣ်ၡူးမၤသ့မ့ၢ်နီၤ, တၢ်ဖိမုၣ်တဂၤဒုးဆိးက့ဖးနးကသံလီၤ. ဒီးကစၢ်ယ့ၣ်ၡူးတဝံခိၣ်ဒိၣ်ခံဃၢဘၣ်နီၤ, ပှၤလၢကူးထီၣ်န့ၣ် အဝဲလဲၤလီၤ. အဝဲလဲၤလၢကျဲဒီး ပိာ်မုၣ်ဆါသွံၣ်သးသးတဂၤကဒီးနၤ တဲ, အဝဲသွံၣ်လီၤဝဲ12 နံၣ်လံနီၤ. ဘၣ်ဆၣ်ဒီးပိာ်မုၣ်ဝဲဒုးနးတၢ်ဆူၣ်မးနီၤ, နာ်ဝဲလၢသးမ့ၢ်လဲၤထိးဘၣ်လၢကစၢ်ခရံာ်အဆ့ကၤန့ၣ်န့ၣ် သးကဘျါလီၤ. တၢ်ဝဲယဒီးဖိလုၢ်လၢ်န့ၣ် ပိာ်မုၣ်ဟးဖီၣ်ပိာ်ခွါတပ့ၢ်ဘၣ်နီၤ. ခံမံၤတမံၤန့ၣ် ပိာ်မုၣ်လၢအသွံၣ်လီၤပၠးန့ၣ် ပှၤပာ်ပနီၣ်လၢပိာ်မုၣ်လၢဘၣ်အၢဘၣ်သီနီၤ တကဆှီဘၣ်. အဆ့ၣ်နီၤလီၤမး နမ့ၢ်လဲၤဆ့ၣ်နီၤဘၣ်န့ၣ် တၢ်ပာ်ပနီၣ်နၤလၢနဘၣ်အၢဒံးနီၤ. ဖဲန့ၣ်န့ၣ် အဝဲဒၣ်ကစၢ်ယ့ၣ်ၡူးလဲၤလၢကျဲဒီး ကလဲၤမၤဘျါဝဲ ဘူၣ်ခိၣ်တဂၤန့ၣ် အဖိမုၣ်မ့ၢ်နီၤ. အန့ၣ်တဘျီနၤ ပိာ်မုၣ်ဝဲန့ၣ် ဟဲကီးကူညီကူညီကူညီလၢတၢ်ကဆူးကတဲာ် အဝဲဖီၣ်ဝဲကစၢ်ခရံာ်အဆ့ကၤဒ်န့ၣ် အသွံၣ်ဆါလီၤန့ၣ် ပတုာ်တကီၢ်ခါလီၤ. ဖဲန့ၣ်ကစၢ်ခရံာ်အိၣ်ပတုာ်မၤရီၤ မတၤထိးယၤတဂၤလဲၣ် တဲဒၣ်. ယပျဲၢ်ဘီၣ်တဲဒီးကစၢ်ဒီး ပဟးဒီဒူၣ်ဒီထၢဒီး ပှၤဂီၢ်မုၢ်ထိးဘၣ်နၤလၢသု. ကစၢ်ယ့ၣ်ၡူးတဲတမ့ၢ်ဘၣ်နီၤ, တၢ်စိတၢ်ကမီၤဘၣ်ဃးလၢ သ တၢ်လိၤန့ၣ် ဟးထီၣ်ကွံာ်တမံၤမ့ၢ်နီၤ, ခီပညီအစိကမီၤလၢအဟးထီၣ်မၤဘျါက့ၤအီၤဒီး မၤဘျါက့ၤပိာ်မုၣ်ဝဲန့ၣ်ဒီး အဝဲတူၢ်ဘၣ်အီၤမ့ၢ်နီၤ. ဖဲန့ၣ်ပိာ်မုၣ်ဝဲန့ၣ်န့ၣ်ဒုး အိၣ်ခူသူၣ်တဘၢလၢၤဘၣ်ဒီးတဲတၢ်လီၤနီၤ, ကစၢ်ဧၢ မ့ၢ်ယၤလီၤနီၤ, ယထိးဘၣ်နၤမ့ၢ်နီၤ. ဖဲန့ၣ်တဘျီနၤနီၤ တၢ်တဲဒၣ်လၢကစၢ်ယ့ၣ်ၡူးတဲဒီး ဖိမုၣ်ဧၢနီၤ, ပာ်နသးဂၢၢ်ဂၢၢ်, ပာ်နသးခူတလဲ, ပာ်နသးဆူၣ်ဆူၣ်နီၤ. နတၢ်နာ်န့ၣ် အုၣ်က့ၤခီၣ်က့ၤလံနၤလံနီၤ. နတၢ်နာ်မၤဘျါနၤလံနီၤ. ဒီးအဝဲဆဲးလဲၤနီၤ, လဲၤဝဲဒီးတၢ်တဲဝဲဒၣ်လၢနီၤ တုၤလၢဘူၣ်ဘျီၣ်ခိၣ်အဟံၣ်လီၤနီၤ, ဘူၣ်ဘျီၣ်ခိၣ်အဲၣ်ကီးဝဲ ဖိမုၣ်အိၣ် 12 နံၣ်ဒီး ဖဲန့ၣ်တဘျီနၤ တၢ်တဲဒၣ်လၢအဝဲဒၣ် ဘူၣ်ဘျီၣ်ခိၣ်အပျဲၢ်သ့ၣ်တဖၣ်န့ၣ် တဲန့ၢ်ဝဲဒၣ် ဘူၣ်ဘျီၣ်ခိၣ်န့ၣ်, မၤတံာ်တာ်လၢသရၣ်တဂ့ၤ, မၤတံာ်တာ်လၢသရၣ်တဂ့ၤ, နဖိမုၣ်သံလံ စဲၤခံလံ. ဖဲန့ၣ်တဘျီဒီး ကစၢ်ယ့ၣ်ၡူးန့ၣ်နီၤ တဲန့ၢ်ဝဲဘူၣ်ဘျီၣ်ခိၣ်န့ၣ်နီၤ, တၢ်သ့ဒၣ်လၢာ်လၢပှၤလၢနာ်တၢ်အဂီၢ်လီၤနီၤ. နနာ်မ့ၢ်သ့န့ၣ် တၢ်ခဲလၢာ်ကဲထီၣ်လီၤ, သံဧါမူဧါ ဆိးက့ဧါနီၤ. တဘျီန့ၣ် တၢ်တဲဒၣ်လၢဘူၣ်ဘျီၣ်ခိၣ်န့ၣ်န့ၣ်ဒုး က့ၤကွဲကစၢ်ခရံာ်တုၤလၢဟံၣ်ခီၣ်ထံးလီၤန့ၣ် ကစၢ်ခရံာ်န့ၣ်န့ၣ် တဲန့ၢ်ဝဲဒၣ် ပှၤအိၣ်ဖဲန့ၣ်တဂီၢ်န့ၣ် ညီနုၢ်ပှၤမ့ၢ်သံန့ၣ်နီၤ အဝဲသ့ၣ် လဲၤကိးဝဲဒၣ်ပှၤအူပံၤအူဒဲ ပှၤဂဲၤကလံၣ်သူၣ်ဝံၣ်သးဆၢမ့ၢ်နီၤ လၢကဟဲမၤမုာ်ဒီးဟံၣ်ဖိဃီဖိ. ကစၢ်ခရံာ်တဲအီၤနီၤ, ဟးထီၣ်က့ၤခဲလၢာ်, ဟးထီၣ်က့ၤခဲလၢာ်မ့ၢ်နီၤ. ဖိသၣ်မုၣ်တသံဘၣ်, ဖိသၣ်မုၣ်မံလီၤနီၤ. အဝဲသ့ၣ်နံၤဘၣ်ဖးလဲဝဲကစၢ်ခရံာ်နီၤ. ဆိကမိၣ်ဝဲပှၤတဂၤမ့ၢ်ပှၤ မိၢ်ပှၢ်နီၢ်ကဲနီၤ, ပှၤသံဒီးတဲလၢပှၤမံ. ဒီးအဝဲသ့ၣ်ဟးထီၣ်ကီး, ကစၢ်ခရံာ်လဲၤကိးနုာ်ဝဲအပျဲၢ်တဂၤခံဂၤ, ပျဲၢ်ခီၣ်ထံးတဂၤခံဂၤ. ဒီးတၢ်တဲဒၣ်လၢကစၢ်ခရံာ်န့ၣ် တဲန့ၢ်ဝဲပိာ်မုၣ်ဖိဝဲန့ၣ်နီၤ, ဂဲၤဆၢထၢၣ်က့ၤနီၤ, ဂဲၤဆၢထၢၣ်က့ၤနီၤ. ဒီးဖဲန့ၣ်န့ၣ် ဖိမုၣ်ဖိဝဲန့ၣ်န့ၣ် ဂဲၤဆၢထၢၣ်က့ၤဒီး အမိၢ်ပၢ်ကမၢကမၣ်နီၤ. ကစၢ်ခရံာ်တဲတၢ်ဂ့ၢ်ဝဲဟးတဲတဂ့ၤမ့ၢ်နီၤ, တၢ်ဂ့ၢ်ဝဲဒုးအိၣ်ဘံၣ်အိၣ်ဘၢဆိနီၤ. ခီပညီဒုးတၢ်လၢတၢ်မ့ၢ်ဝဲဒၣ် ပှၤအုၣ်က့ၤခီၣ်က့ၤတၢ်ယွၤအဖိခွါန့ၣ် ဆၢကတီၢ်တဘၣ်လၢတၢ်ကဘၣ်မၤဖျါအီၤဒံးဘၣ်. တဲယၤနၤတဘၢဘၣ်, ပှၤဖိမူထီၣ်ဒီဂၤလီၤဒီးပှၤတဲဝဲလီၤနီၤ. ဒီးကစၢ်ယ့ၣ်ၡူး, ကစၢ်ယ့ၣ်ၡူးတဲဒၣ် အဝဲဒၣ် ဟးထီၣ်ဖဲန့ၣ် ဒီးပှၤမဲာ်ဘျီၣ်ခံဂၤနၤ ကိးပသူထီၣ်ဒီးစံးဝဲဒၣ်နီၤ, ကၠီဒၤဝံးအဖိခွါနီၤ, သူၣ်ကညီၤသးကညီၤလၢပှၤနီၤ. မ့ၢ်ကွၢ်လၢတၢ်ဘၣ်ထွဲဘၣ်ဃးလၢတၢ်လီၤစၢၤအီၤဒီး ကစၢ်ခရံာ်အီၤဟဲအိၣ်ဖျဲၣ်ဝဲလၢကၠီဒၤဝံးအမျိုးမ့ၢ်နီၤ, တၢ်ကိးလၢကၠီဒၤဝံးဖိခွါ. အနီၢ်ကီၢ်ဒီးလၢ နီၢ်နီၢ်ကီၢ်ကီၢ်ဒီးတမ့ၢ်ဘၣ်နီၤ, ဟဲဟံးန့ၢ်ဝဲပှၤကညီအဂီၢ်. တမ့ၢ်သိးလၢအမိၢ်ဒီးအပၢ်အိၣ်ဖျဲၣ်ဒီးအဝဲဒၣ်ဟဲအိၣ်ဖျဲၣ်, အမိၢ်ဒီးအပၢ်အိၣ်တပူၤဃီဒီးအဝဲအိၣ်ဖျဲၣ်ဘၣ်နီၤ. ဖဲန့ၣ်ကစၢ်ယ့ၣ်ၡူးဒီး ဘၣ်သုသးလၢကမၤန့ၢ်သုမနုၤလဲၣ်. အဝဲတဲဒၣ်န့ၣ်နီၤ, မိၣ်သးထံၣ်က့ၤတၢ်, မိၣ်သးထံၣ်ထီၣ်က့ၤတၢ်ဒီး ကစၢ်ယ့ၣ်ၡူးန့ၣ်နီၤ, သုတဲအီၤန့ၣ် သုနာ်ယမၤသ့ဧါ. ပနာ်လီၤတဲဒၣ်. ဒီးကစၢ်ယ့ၣ်ၡူးန့ၣ် ထိးဘၣ်အဝဲသ့ၣ်အမဲာ်နီၤ. ဒီးအဝဲဒၣ်န့ၣ်နီၤ, ကစၢ်ယ့ၣ်ၡူးတဲအီၤန့ၣ် ဒ်သုနာ်တၢ်အသိးန့ၣ် မ်တၢ်ကဲထီၣ်သုဂီၢ်နီၤ. အဝဲသ့ၣ်မဲာ်ကပီၤထီၣ်က့ၤသူၣ်ခုသးခုနီၤ. ကစၢ်ခရံာ်ဒီးဟးတဲတဂ့ၤနီၤ, အဝဲသ့ၣ်ဟးတဲကဒီးလံနီၤ, တၢ် ပှၤလၢယွၤမၤဂ့ၤဘၣ်အီၤကဒုး အိၣ်ခူသူၣ်အိၣ်ဘံၣ်ဘၢတကဲဘၣ်နီၤ. ဒီးတၢ်တဲဒၣ်တတီၤဒိၣ်ဒိၣ်ကဒီး ပှၤဟဲကၠီကဒီးပှၤတအုၣ်တဂၤနၤလၢအအိၣ်န့ၣ် ဒီးပှၤတအုၣ်ယၤပှၤလၢတဲတၢ်တဘၣ်ဘၣ်မ့ၢ်နီၤ. ကစၢ်ယ့ၣ်ၡူးဃီထီၣ်ကွံာ်တၢ်နါလၢအလိၤတဘျီဃီန့ၣ်န့ၣ် အဝဲတဲထီၣ်က့ၤတၢ်ဒီးပှၤဂီၢ်မုၢ်ကမၢကမၣ်လီၤနီၤ. ဒီးကစၢ်ယ့ၣ်ၡူးဟးဝ့ၤဝီၤလၢကီၢ်ခူလၢကီၢ်ဝ့ၤ ဒီးမၤဘျါက့ၤပှၤဆူးပှၤဆါသ့ၣ်တဖၣ်ကယဲၢ်ထံၣ်ဝဲန့ၣ်, ဒီးတၢ်က့အကွဲၢ်သ့ၣ်တဖၣ်နီၤ, ဒီးထံၣ်ပှၤဂီၢ်မုၢ်သ့ၣ်တဖၣ်န့ၣ် ပဝဲသးကညီၤဝဲဒိၣ်မး, ပှၤဂီၢ်မုၢ်သ့ၣ်တဖၣ်လီၤဂာ်လၢ သိလၢနီၤ တအီၣ်ဘၣ်အီဘၣ်ဆၣ်အကစၢ်တအိၣ်ဘၣ်နီၤ, လၢသူၣ်လၢသးတဖၣ်မ့ၢ်နီၤ, ပကွၢ်န့ၣ် ပှၤသိၣ်ပှၤသီ ပှၤဟ့ၣ်ဂံၢ်ဟ့ၣ်ဘါတအိၣ်ဘၣ်နီၤ, ဒီးကစၢ်ခရံာ် သးအိၣ်ပှၤဂီၢ်မုၢ် ဒီးတဲန့ၢ်ဝဲအပျဲၢ်န့ၣ်နီၤ, ကွၢ်ကွၢ်န့ၣ် ဘုဒုးဘၣ်ကူးအလီၢ်အါမးနီၤ, ပှၤမၤတၢ်ဖိဒုးအိၣ်စှၤလီၤနီၤ. ဃ့ကူးတၢ်ကစၢ်ဒ်သိးသုကကူးဘုနီၤ, ခီပညီန့ၣ်ဒုး ဘုဒုးဘၣ်လံနီၤ, ပှၤဂီၢ်မုၢ်သ့ၣ်တဖၣ်ဒုး မၤသးဒ်သိးဆၢနၢ်ဟူယွၤကလုၢ်ကထါလံနီၤ, အဃိန့ၣ်ဒုးဒီး ပကဘၣ်ဒုးနၢ်ဟူသ့ၣ်ယွၤလုၢ်ယွၤထါနီၤ. ဒီးတၢ်တဲဒၣ်လၢနီၤ ကစၢ်ခရံာ်န့ၣ် ဘၣ်တနံၤတၢ် ပှၤဟဲကၠီၤဝဲဒၣ်ပှၤသံတခီပၤတဂၤဆူအိၣ်နီၤ, ပှၤအဝဲစံၣ်တဲၤတဲလီၤတၢ်ဒီး အိၣ်ဝဲဖဲဟံၣ်ဝဲန့ၣ်အပူၤဒီး ပှၤဂီၢ်မုၢ်န့ၣ် ပှဲၤဟံၣ်ကပိာ်ဟံၣ်ကပၤ ကနၣ်ဝဲစံၣ်တဲၤတဲလီၤတၢ်နီၤ. ဖဲန့ၣ်တဘျီန့ၣ်နီၤ တၢ်တဲဒၣ်လၢပှၤဟဲကၠီၤပှၤသံတခီပၤန့ၣ် လဲၤကျဲတပၢၢ်လၢၤဘၣ်, ပှၤဂီၢ်မုၢ်အတလၢထီၣ်လၢဟံၣ်ခိၣ်န့ၣ် ဘၢဖျိဝဲပှၤဟံၣ်ဒီခိၣ်န့ၣ် ကဲလီၤဝဲပှၤသံတခီပၤတဂၤန့ၣ် ဆိကမိၣ်ဒ်ဟံၣ်ကစၢ်ဒုး တၢ်ဘၣ်အီၤတမုာ်ကယဲၢ်ဘၣ် ဘၢဖျိဟံၣ်နီၤ. နာ်က့တၢ်တဲဒၣ်အဝဲသ့ၣ်ကဲလီၤပှၤသံတခီပၤတဂၤနီၤ ကစၢ်က့ၤကွၢ်ဝဲပှၤသ့ၣ်တဖၣ်အတၢ်နာ်ဆူၣ်လ့နီၤ. ဖဲန့ၣ်ကစၢ်က့ၤတဲဝဲအီၤန့ၣ်နီၤ ပှၤသံတခီပၤတဂၤန့ၣ်တဲဒၣ်, ဖိခွါဧၢနီၤ, နတၢ်ဒဲးဘးပျၢ်လံနီၤ. ကစၢ်ခရံာ်ပျၢ်ဝဲပှၤသံတခီပၤဒီးနတၢ်ဒဲးဘး, တၢ်လၢပှၤယူဒၤဖိ အလုၢ်အလၢ်နသ့ၣ်ညါလီၤနီၤ, အဝဲသ့ၣ်တၢ်စူၢ်တၢ်နာ်န့ၣ် မ့ၢ်တီဟဲလၢယွၤ, အဝဲသ့ၣ်န့ၣ်န့ၣ် တဲန့ၢ်ဝဲ ကစၢ်ယ့ၣ်ၡူးန့ၣ်, ပှၤဖၤရံၤၡဲ ပှၤလုၢ်တၢ်အဒိၣ်အမတၤစ့ၢ်န့ၣ်, အဝဲသ့ၣ်တဲဝဲလၢအသးပူၤ ဒီးတဲဝဲဒ်လဲၣ်, ပှၤတဂၤအံၤဒုးကတိၤတၢ်ကမၣ်လံ, အဝဲသ့ၣ်တနာ်ဝဲလၢကစၢ်ယ့ၣ်ၡူးန့ၣ် မ့ၢ်ယွၤ မ့ၢ်ယွၤအဖိခွါဘၣ်, မ့ၢ်ပှၤဟဲလၢမူခိၣ်ဝဲတနာ်ဘၣ်. ပှၤယူဒၤဖိန့ၣ် တဲဒၣ်န့ၣ်ဘၣ်ယံၤတကပၤန့ၣ် တဲဒၣ်, တၢ်လၢပှၤပျၢ်ပှၤတၢ်ဒဲးဘးန့ၣ် ကဘၣ်မ့ၢ်လၢယွၤလီၤနီၤ, ပလံာ်စီဆှံပူၤအိၣ်ဒီး, နကဲပှၤကညီလီၤ နပျၢ်ပှၤတၢ်ဒဲးဘးန့ၢ်ဝဲလဲၣ်. ဖဲန့ၣ်ကစၢ်ယ့ၣ်ၡူးသ့ၣ်ညါအဝဲသ့ၣ်တၢ်တဲဒီး ကစၢ်ယ့ၣ်ၡူးတဲအီၤန့ၣ်, အညီဖဲလဲၣ်ဃီလဲၣ်, တဲပှၤသံတခီပၤဒီးလၢနတၢ်ဒဲးဘးပျၢ်န့ၣ်ညီမ့ၢ်, မၢအဂဲၤဆၢထၢၣ်ဒီးဟးန့ၣ်ညီလဲၣ်နီၤ. ဘၣ်ဆၣ်ဒီးနီၤ ဒ်သိးသုကသ့ၣ်ညါနီၤ လၢ ပှၤကညီဖိခွါအံၤ ပျၢ်တၢ်ဒဲးဘး အိၣ်ဒီးစိကမီၤလၢကပျၢ်တၢ်ဒဲးဘးနီၤ, အဃိန့ၣ်တၢ်တဲလီၤမ့ၢ်နီၤ. ဖဲန့ၣ်ကစၢ်ယ့ၣ်ၡူးတဲန့ၢ်ဝဲပှၤသံတခီပၤဒီး ဖိနီၤ, ဂဲၤဆၢထၢၣ် ကၠိထီၣ်နလီၢ်မံဒီးဟးတက့ၢ်နီၤ. ဖဲန့ၣ်န့ၣ်နီၤ အဝဲဒၣ်ဂဲၤဆၢထၢၣ်ဒီးကၠိထီၣ်က့ၤလီၢ်မံ ပှၤဂီၢ်မုၢ်ကမၢကမၣ်ဒီးလံနီၤ. သးအိၣ်တဲဝဲတခါပုၢ်သ့ၣ်ဝဲသ့ၣ်နီၤ, လံာ်စီဆှံဘူးလီၤတံၢ်လီၤဆဲးလီၤ, ပကဲပှၤကညီကဒဲကဒဲ ပပျၢ်လိာ်သးတၢ်ဒဲးဘးတန့ၢ်ဘၣ်. ဘၣ်မနုၤကစၢ်ယ့ၣ်ၡူးန့ၣ် ပျၢ်ပှၤတၢ်ဒဲးဘးန့ၢ်လဲၣ်န့ၣ်, ပှၤလၢနၢ်ပၢၢ်တၢ်သ့နၢ်ပၢၢ်သ့လီၤနီၤ, တမ့ၢ်ပှၤကညီဘၣ်နီၤ ပှၤဝဲအံၤ. အဃိန့ၣ်န့ၣ်နီၤ တၢ်တဲဒၣ်လၢအဝဲဒၣ် ကစၢ်ယ့ၣ်ၡူးဒီး ဘၣ်တနံၤန့ၣ်န့ၣ် အဝဲကိးဖှိၣ်ဝဲအပျဲၢ်အဘီၣ်, ကိးဖှိၣ်ဝဲအပျဲၢ်အဘီၣ်တဘျီန့ၣ်နီၤ, ဟ့ၣ်လီၤဝဲတၢ်စိတၢ်ကမီၤလၢ တၢ်ဝံတၢ်နါခဲလၢာ်အဖီခိၣ်မ့ၢ်နီၤ. ခီပညီတၢ်နါန့ၣ်စိကမီၤအိၣ်က့ၤန့ၣ် ကစၢ်ခရံာ်ဟ့ၣ်လီၤအပျဲၢ်အဘီၣ်တၢ်စိတၢ်ကမီၤန့ၣ် ဒိးန့ၢ်တၢ်နါဒံး ဒီးမၢဝဲအဝဲသ့ၣ်လဲၤတၢ်န့ၣ် ကိးဖှိၣ်ဝဲပှၤ 12 ဂၤန့ၣ်မ့ၢ်နီၤ. ဒီးဝဲမၢဝဲသ့ၣ်လဲၤတၢ်နီၤ လၢခူလၢဝ့ၢ်နီၤ, တလိၣ်လဲၤလၢကလုာ်ဂၤဘၣ်, လဲၤဆိလၢပှၤယူဒၤဖိအခူဝ့ၢ်, ဒီးလဲၤတဲတၢ်သးခုကစီၣ်, လဲၤမၤတၢ်သးခုကစီၣ်နီၤ, ဒီးမ့ၢ်လဲၤဒီးဟီထီၣ်ဝံတၢ်ဝံတၢ်နါ ဒီးပှၤလၢမ့ၢ်တူၢ်လိာ်သုန့ၣ် သုတၢ်ဃူတၢ်ဖိးတၢ်ဆိၣ်ဂ့ၤဆိၣ်ဝါလၢယဟ့ၣ်လီၤသုန့ၣ်ကဘၣ်အီၤနီၤ, ပှၤလၢမ့ၢ်တတူၢ်လိာ်သုဘၣ်န့ၣ်နီၤ, အဝဲဒၣ်ဟဲက့ၤ ဒီးသုတၢ်ဃူတၢ်ဖိးန့ၣ် ကဟဲက့ၤပိာ်သုခံတဘၣ်အီၤဘၣ်. ဝ့ၢ်ဝဲန့ၣ်န့ၣ် လၢတတူၢ်လိာ်သုဘၣ်န့ၣ်န့ၣ် ကအၢန့ၢ်ဒံး, မုၢ်တနံၤလၢကစၢ်ယွၤမ့ၢ်စံၣ်ညီၣ်ဟီၣ်ခိၣ်န့ၣ် ဝ့ၢ်ဝဲန့ၣ် ကဘၣ်တၢ်စံၣ်ညီၣ်ဒိၣ်န့ၢ်ဒံး စဒိၣ်ဒီးကမိၢ်တၢ်ဒ်နီၤ, တၢ်လၢစဒိၣ်ကမိၢ်တၢ်န့ၣ် ယွၤစံၣ်ညီၣ်လၢညါန့ၣ် လၢကၠီၤအၤဘြၤဟၣ်ကၠိန့ၣ် ကးဒီးမ့ၣ်အူဟဲလီၤအူအီၣ်နီၤ, ဘၣ်ဆၣ်ပှၤလၢမ့ၢ်တတူၢ်လိာ်ကစၢ်ခရံာ်အခ့အပှၤ ပှၤမၤတၢ်သးခုကစီၣ်ဘၣ်န့ၣ် အခူဝ့ၢ်န့ၣ် ကဘၣ်တၢ်အၢန့ၢ်စဒိၣ်ကမိၢ်တၢ်ဒ်လီၤပျံၤ ပုၢ်သ့ၣ်ဝဲသ့ၣ်နီၤ, တၢ်ကစၢ်ခရံာ်ဟ့ၣ်ပလီၢ်တၢ်သ့ၣ်တဖၣ်အံၤ, ခီမ့ၢ်န့ၣ် ပှၤမၤတၢ်သးခုကစီၣ်န့ၣ်န့ၣ် မ့ၢ်ဟဲလၢထူဟဲလၢယွၤန့ၣ်နီၤ ကြၢးလၢပတူၢ်လိာ်, ဒီးတၢ်တဲဝဲဒၣ်လၢနီၤ အဝဲဒၣ် ကစၢ်ယ့ၣ်ၡူးန့ၣ် မၤလိာ်ပိာ်လိာ်ဝဲအပျဲၢ်အဘီၣ်လၢ မ့ၢ်လဲၤန့ၣ် တလိၣ်ကၠီၤတၢ်အါအါဂီၢ်ဂီၢ်ဘၣ်, သုမ့ၢ်လဲၤမၤတၢ်ဒီးသုကအီၣ်ဘၣ်အီဘၣ်လီၤ ပှၤကလုၢ်အီၣ်သု, တလိၣ်ဟးကၠီၤညီဒီးကျိၣ်ဒီးစ့ဒီးဆ့ကူဒီးဆ့ကၤအပိၢ်ဆှၣ်ဘၣ်နီၤ. ဒီးတၢ်တဲဝဲဒၣ်လၢနီၤ ကစၢ်ခရံာ်တဲစ့ၢ်ကီးဝဲသ့ၣ်လၢ တၢ်ကစၢ်ယ့ၣ်ၡူးန့ၣ် မၤတၢ်သးခုကစီၣ် ပှၤတနာ်လၢအဝဲမ့ၢ်ယွၤဘၣ်နီၤ, တမ့ၢ်ယွၤအဖိခွါဟဲလၢယွၤဘၣ်န့ၣ် ပှၤအါဂၤန့ၣ်န့ၣ် တၢ်တဲဒၣ်လၢအဝဲဒၣ် ကိးအီၤမ့ၢ်မ့ၢ်နီၤ, တၢ်တဲအီၤလၢမ့ၢ်တၢ်ဂၤတၢ်နါဟီ မ့ၢ်အသူတၢ်နါစိကမီၤ ဘၤဟါလါ ဘၤဟါလါန့ၣ် တၢ်နါခိၣ်မးနီၤ. ပှၤကိးကစၢ်ခရံာ်ယါန့ၣ် ကစၢ်ခရံာ်တဲန့ၢ်အပျဲၢ်န့ၣ် ပှၤသးဝဲမးပှၤမ့ၢ်ကိးသးဒ်န့ၣ်န့ၣ်နီၤ သုဝဲစ့ၢ်ကီးတၢ်ပှၤကတဲအၢတဲအီသီသု, ဒီးပှၤကစံၣ်ညီၣ်သု, ဒီးပှၤကစၢကတီၢ်သု, ဒီးတၢ်တဲဒၣ်လၢကစၢ်ခရံာ်တဲန့ၢ်အပျဲၢ်န့ၣ်နီၤ, အဝဲဒၣ် ဘၣ်ဆၣ်ဒီး ဒ်သိး တၢ်သးခုကစီၣ် ပှၤဂီၢ်မုၢ်ကနၢ်ဟူတၢ်မ့ၢ်တၢ်တီဒုနီၤ, အဝဲန့ၣ်န့ၣ်ဒုးလဲၣ်နီၤ ကစၢ်ခရံာ်မၤလိာ်ဝဲအပျဲၢ်အဘီၣ်န့ၣ် အဃိန့ၣ်န့ၣ်ဒုးနီၤ တၢ်တဲဒၣ်လၢအပျဲၢ်အဘီၣ်သ့ၣ်တဖၣ်လဲၤဝဲဒီး ပတဲတမးလၢခံန့ၣ်ဟဲက့ၤလီၤနီၤ, အဝဲသ့ၣ်လဲၤဒီးမၤတၢ်လိၣ်လီၤလးအါမး, ဟဲက့ၤသူၣ်ဖှံသးညီ ကစၢ်ခရံာ်တဲအီၤန့ၣ်နီၤ, ကစၢ်ခရံာ်သးခုယဲၢ် ကစၢ်ခရံာ်တဲအီၤ သးထံၣ်မုၣ်ကီၤလံၢ်တဖၣ် လီၤတဲာ်ဒ်လီဝါဒ်အသိးဒီဒူၣ်နီၤ, အဝဲသ့ၣ်လဲၤတၢ်သးခုကစီၣ်လၢနီၢ်ခိအီၤဒုး တၢ်ဖျါဝဲစှၤဘၣ်ဆၣ်လၢသူၣ်လၢသးန့ၣ် မုၣ်ကီၤလံၢ်လၢအိၣ်လၢမူခိၣ် မူလီၢ်ဟီၣ်လၢအိၣ်လၢနးကီၢ်သ့ၣ်တဖၣ်န့ၣ် လီၤတံၢ်လီၤတဲာ်ဝဲကလးပပာ်နီၤ. ကစၢ်ခရံာ်တဲအီၤ တလိၣ်သးခုလၢ သုမၤနၢၤတၢ်အၢတၢ်သီတၢ်ဝံတၢ်နါဘၣ်. မ့မ့ၢ်တခီသးခုလၢ သုမံၤအိၣ်လၢလံာ်မူပူၤ ခီပညီသးခုလၢသုကထီၣ်ဘၣ်လၢမူခိၣ်ဟီနီၤ. ခီပညီန့ၣ် နမၤတၢ်လီၤလးမၤတၢ်ဂ့ၤန့ၣ်ဂ့ၤလီၤ. နကဂ့ၤဒိၣ်န့ၢ်န့ၣ်န့ၣ် လၢနနာ်ကစၢ်ခရံာ်ဒီး နကတုၤလၢတၢ်အုၣ်ကီၢ်က့ၤ တၢ်ပျၢ်နတၢ်ဒဲးဘးမးနီၤ. အဝဲသ့ၣ်လဲၤတၢ်န့ၣ် ဖဲန့ၣ်န့ၣ် ကစၢ်ခရံာ်တဲအီၤလၢ တဘၣ်လိာ်ကွဲးနီၣ်ကွဲးဃါဆိကမိၣ်ဆိကမးပာ်တၢ်လီၤတိၢ်လီၤဆီဘၣ်. တုၤလဲၣ်မုၢ်တုၤန့ၣ် ကစၢ်ယွၤအသးလၢသုပူၤန့ၣ် ကကတိၤတၢ်ဖဲပှၤသံကွၢ်သုတၢ်မးနီၤ. အဃိန့ၣ် အဝဲသ့ၣ်လဲၤဝဲဒီးဟဲက့ၤဒီး တၢ်ခဲလၢာ်လဲၤသးဂ့ၤဘၣ်ဘၣ်လီၤနီၤ. ကစၢ်ကတဲန့ၢ်အဝဲသ့ၣ်န့ၣ် ပှၤလၢတူၢ်လိာ်သုန့ၣ် မ့ၢ်တူၢ်လိာ်ဝဲဒၣ်ယွၤအခ့အပှၤအဃိန့ၣ် ကန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ, ထံခုၣ်တလီခီမးလၢအဒုးအီသုန့ၣ်န့ၣ် တၢ်တသးပ့ၤနီၣ်အဝဲသ့ၣ်အဘျုးဘၣ်နီၤ. အဃိန့ၣ် ဘၣ်ယိၣ်ဘၣ်ဘှီတဂ့ၤလဲၣ်နီၤ. ကစၢ် ပှၤပှ့ၤထိၣ်ဖိလံၣ်ဖိမး ပှၤတတၢၢ်ဝံၤကလီဘၣ်န့ၣ် သုစ့ၢ်ကီး ကစၢ်ယွၤကကွၢ်ထွဲသုဂ့ၤဂ့ၤလီၤနီၤ. အဝဲမၤလီၤဝဲအပျဲၢ်အဘီၣ်ဒ်န့ၣ် ဒီးဖဲဖဲန့ၣ်န့ၣ် စီၤယိၤဟၣ်, စီၤယိၤဟၣ်လၢအဘျၢတၢ်တဂၤန့ၣ်မ့ၢ်နီၤ, အဝဲဒၣ်န့ၣ် ဆှၢလီၤအပျဲၢ်အဘီၣ်လၢကစၢ်ခရံာ်အအိၣ်, ဒီးအပျဲၢ်န့ၣ်ဟဲလၢကစၢ်ခရံာ်အအိၣ်ဒီးသံကွၢ်ဝဲဒၣ်ကစၢ်ယ့ၣ်ၡူးန့ၣ်နီၤ, နၤန့ၣ်နမ့ၢ် ယွၤအဖိခွါမ့ၢ်နီၤ, ခရံာ်လၢအကဟဲဒီးအုၣ်ကီၢ်က့ၤဟီၣ်ခိၣ်ဧါ. တၢ်စီၤယိၤဟၣ်န့ၣ် အဝဲအိၣ်လၢဃိာ်ပူၤမ့ၢ်နီၤ. အဃိန့ၣ်ဖဲဖဲအံၤဒုး စီၤယိၤဟၣ်န့ၣ်ဆှၢလီၤအပျဲၢ်ဒီးအပျဲၢ်သံကွၢ်နီၤ, မ့မ့ၢ်တခီန့ၣ် နတမ့ၢ်ဘၣ်ဟီတဲဝဲနီၤ, ပကက့ၤတဲက့ၤစီၤယိၤဟၣ်, မ့ၢ်ပဘၣ်ခိးကွၢ်လၢ်ပှၤကဟဲအုၣ်က့ၤခီၣ်က့ၤတၢ်လၢအဂၤတဂၤဒံးဧါနီၤ. ဖဲန့ၣ်န့ၣ် ပုၢ်သ့ၣ်ဝဲၢ်သ့ၣ်တၢ်ဂ့ၢ်အိၣ်ဖဲန့ၣ်တခါ စီၤယိၤဟၣ်န့ၣ်အိၣ်လၢဃိာ်ပူၤထီပူၤန့ၣ်န့ၣ်နီၤ, အဝဲဒၣ်ဒုးအတၢ်ဆိကမိၣ်အတၢ်စူၢ်တၢ်နာ်ဒီးကဆိကမိၣ်ဝဲဒၣ် ယ့ၣ်ၡူးတဂၤမ့မ့ၢ်ပှၤအုၣ်က့ၤခီၣ်က့ၤတၢ်မ့ၣ်ၡံအၤဒုး ကဘၣ်မၤပူၤဖျဲးအီၤစ့ၢ်ကီးလၢဃိာ်ပူၤထီပူၤဧါသုနီၤ. အဝဲဒၣ်အိၣ်လၢဃိာ်ပူၤဒီး နီၢ်ကီၢ်ကီၢ်န့ၣ်နီၤ အဝဲဒၣ် ကစၢ်ယ့ၣ်ၡူးဟဲန့ၣ်တမ့ၢ်လၢ နီၢ်ခိဟဲမၤပူၤဖျဲးစီၤယိၤဟၣ်လၢဃိာ်ပူၤဘၣ်. ဟဲလၢကမၤပူၤဖျဲးပှၤလၢ တၢ်ဒဲးဘးအဃိ တၢ်ကၢတံၢ်ကၢဃာ် တၢ်ဒဲးတူၢ်တၢ်ဒဲးဘးလၢ သူၣ်လၢသးတပၤ တၢ်အဃိန့ၣ်န့ၣ် အဝဲဒၣ်ဆှၢလီၤဝဲအပျဲၢ်အဘီၣ်လၢကဟဲမၤလီၤတံၢ်ဝဲဒၣ်လီၤ. မ့ၢ်ကစၢ်ယ့ၣ်ၡူးဂၤမ့ၢ်ပှၤအုၣ်ခီၣ်တၢ်မ့ၢ်တမ့ၢ်လဲၣ်. ကစၢ်ယ့ၣ်ၡူးတဲအီၤန့ၣ် က့ၤတဲဘၣ်က့ၤစီၤယိၤဟၣ်န့ၣ် ပှၤနၢ်တအၢနၢ်ဟူက့ၤတၢ်, ပှၤမဲာ်တထံၣ်တၢ်ထံၣ်ထီၣ်က့ၤတၢ်, ဒီးပှၤအုၣ်အးကတၢၢ်ပျဲၤတဲထီၣ်က့ၤတၢ်သ့, ပှၤသံတခီပၤဂဲၤဆၢထၢၣ်က့ၤဒီးပှၤသံဒၣ်လဲာ် မူထီၣ်က့ၤလံနီၤ. ဒီးပှၤအဖှီၣ်အယာ်ပှၤတၢ်ဒဲးဘးဖိတဖၣ်န့ၣ် နၢ်ဟူဘၣ်တၢ်သးခုကစီၣ်ယွၤအဘီအမုၢ်ဂ့ၤလံနီၤ. ဒီးတၢ်တဲဝဲဒၣ်လၢ စီၤယိၤဟၣ်ပျဲၢ်အဘီၣ်တက့ၢ်တဲက့ၤဝဲစီၤယိၤဟၣ်န့ၣ်မ့ၢ်နီၤ. တၢ်လၢပှၤယူဒၤဖိဖဲန့ၣ်န့ၣ် အလုၢ်အလၢ်န့ၣ်လၢ အဝဲသ့ၣ်နာ်ဝဲလၢပှၤမ့ၢ်ကဲပှၤအုၣ်က့ၤခီၣ်က့ၤတၢ်တဂၤန့ၣ် ကဘၣ်ဟဲမၤပူၤဖျဲးက့ၤအဝဲသ့ၣ်လၢ ရိမ့ၤပၢအဝဲသ့ၣ်မ့ၢ်နီၤ. အဝဲသ့ၣ်တထံၣ်ဝဲလၢ သူၣ်လၢသးလၢ တၢ်ဒဲးဘးစၢဃာ်ပၢအဝဲသ့ၣ်ဒီးကလီၤလၢ်ရၤ အဝဲသ့ၣ်ဆိကမိၣ်ဘၣ် ဆိကမိၣ်ထဲနီၢ်ခိတၢ်ထူၣ်ဖျဲး ဘၣ်ဆၣ်ဒီးကစၢ်ယ့ၣ်ၡူးအတၢ်ဟဲန့ၣ် မ့ၢ်ဒ်သိးကစံၣ်ညီၣ်ဟီၣ်ခိၣ်ဖိကမၤသံမၤဝီရိမ့ၤတမ့ၢ်ဘၣ်. မ့ၢ်လၢကအုၣ်ခီၣ်ပှၤယူဒၤဖိမ့ၢ်ဂ့ၤ ပှၤရိမ့ၤဖိမ့ၢ်ဂ့ၤ ပှၤကိးဂၤဒဲးလီၤမ့ၢ်နီၤ. ဖဲဖဲန့ၣ်တဘျီန့ၣ် ကစၢ်ယ့ၣ်ၡူးန့ၣ် စံၣ်တဲၤတဲလီၤတၢ်ဘၣ်ဃးလၢစီၤယိၤဟၣ်အဂ့ၢ်တဘျီ ဒီးတဲဝဲဒၣ်န့ၣ် တၢ်လၢစီၤယိၤဟၣ်န့ၣ်မ့ၢ်ဝံတဂၤလီၤ. လံာ်စီဆှံလီၢ်လံၤတဲဝဲလၢ ကလူးတဂၤမ့ၢ်နီၤ ပှၤဝဲန့ၣ် ကလူးလၢအလဲၤဆိဒၣ်လၢယွၤအမဲာ်ညါ ကတီၤယွၤအကျဲ တချုးလၢယွၤဟဲဒီး မၤတၢ်ဘၣ်န့ၣ် ကလူးန့ၣ် ဟဲဘိးဘၣ်သ့ၣ်ညါဆိပှၤဂီၢ်မုၢ်လၢတၢ်ပီၢ်ယါဒံးဧါ. စီၤယိၤဟၣ်န့ၣ်ဟဲလီၤဆိ ဟးတဲဆိတၢ် ဒီးဝံၤမးကစၢ်ခရံာ်စးထီၣ်မၤတၢ်ဒံးဧါ. အဃိန့ၣ် စီၤယိၤဟၣ်န့ၣ် တအီစပံးထံ တအီၣ်တၢ်အီတၢ်လီၤတိၢ်လီၤဆီဘၣ်ဒီး ပှၤတဲဝဲလၢအဝဲဒၣ် မ့ၢ်တၢ်နါအိၣ်လၢအပူၤဧါ မ့ၢ်ပှၤတဂၤအံၤမ့ၢ်တအီၣ်တၢ်အီတၢ်ဘၣ်. မ့မ့ၢ်လၢ ကစၢ်ယ့ၣ်ၡူးအီၣ်ကိးမံၤလီၤ. အီၣ်တၢ်အီတၢ်ဒီးပှၤတဲကဒီးလၢ အဝဲဒၣ်အီၣ်လုၢ်ကိတၢ်, အီၣ်လုၢ်ကိတၢ် ပှၤဂီၢ်မုၢ်ကယၤထးခိၣ်သ့နီၤ. အဃိန့ၣ်န့ၣ် တၢ်တဲဒၣ်လၢကစၢ်ယ့ၣ်ၡူးနီၢ်ကစၢ်ဒၣ်ဝဲန့ၣ် ဖဲဖဲန့ၣ် အဝဲပာ်ဒ့ၣ်ပာ်ကမၣ်ဝဲဒၣ်ဝ့ၢ်အိၣ်တဘျုးဖျၢၣ်ညါဖဲဖဲန့ၣ်န့ၣ်လီၤ. အဝဲဒၣ်ပာ်တၢ်ကမၣ်လၢခူဝ့ၢ်အိၣ်လၢ အဝဲမၤတၢ်လီၤလးဒီးခူဝ့ၢ်သ့ၣ်တဖၣ်န့ၣ် တနာ်အီၤဘၣ်နီၤ. ဟ့ၣ်တၢ်ဒ်သိး ဃၤရၤစံၣ်မ့ၢ်ဂ့ၤနီၤ, ဒီးကပ့ၤရနီၤမ့ၢ်ဂ့ၤနီၤ, တၢ်တဲဒၣ်လၢကစၢ်ယ့ၣ်ၡူးမၤတၢ်လီၤလးဒီးအဝဲသ့ၣ်တနာ်ကစၢ်ယ့ၣ်ၡူးဘၣ်အဃိန့ၣ်, ကစၢ်ယ့ၣ်ၡူးတဲအီၤလၢနီၤ, သုတၢ်ဒဲးဘးဒုးဒိၣ်န့ၢ်ဒံး စဒိၣ်ကမိရၤဒံးနီၤ. တၢ်လၢစဒိၣ်ကမိရၤ ပသ့ၣ်ညါလၢဝ့ၢ်လၢအၢသံတဖျၢၣ်နီၤ, ဘၣ်ဆၣ်ဝ့ၢ်လၢကစၢ်ယ့ၣ်ၡူးတဲခဲအံၤန့ၣ်နီၤ အဝဲသ့ၣ်တနာ်ကစၢ်ခရံာ်ဘၣ်တပီၢ်ယါသးဘၣ်မ့ၢ်နီၤ. ယဆိကမိၣ်ဒုးကစၢ်ယ့ၣ်ၡူးမ့ၢ်အိၣ်တုၤမုၢ်မဆါတနံၤလၢနီၢ်ကစၢ်ဒီး မ့ၢ်မၤတၢ်လီၤလးတမီၢ်အံၤ ပှၤကနာ်အီၤဒီဒူၣ်မ့ၢ်နီၤ, ဘၣ်ဆၣ်ဝ့ၢ်ဖဲန့ၣ်သ့ၣ်တဖၣ်တနာ်ဝဲဘၣ်. အတနာ်ကစၢ်ယ့ၣ်ၡူးဘၣ်နီၤ. အဃိန့ၣ်န့ၣ် တၢ်တဲဒၣ်လၢ ဖိဆံးတနီၤနီၤဒုးနာ်ကစၢ်ခရံာ်မ့ၢ်နီၤ, ဖိဆံးစံးတၢ်န့ၣ် ပှၤလၢတကျၢတခီ ပှၤလၢတသ့တဘၣ်ဘၣ်န့ၣ် အဝဲဒၣ်နာ်ဝဲကစၢ်ခရံာ်, ပှၤလၢကျၢခီသ့ဘၣ်သ့ၣ်တဖၣ်တနာ်တၢ်ဘၣ်အိၣ်. ဖဲဖဲန့ၣ်န့ၣ် ကစၢ်ယ့ၣ်ၡူးတဲဒၣ်န့ၣ် တၢ်အံၤတၢ်သ့ၣ်တဖၣ်န့ၣ် ခီဖျိလၢပၢ်ယွၤန့ၣ် ဟ့ၣ်လီၤတၢ်လၢဖိဆံးနီၤ, ဟ့ၣ်လီၤတၢ်လၢပှၤတကျၢတခီဘၣ်လၢကနာ်က့ၤတၢ်လီၤနီၤ. ပှၤလၢဖိခွါမၤဖျါထီၣ်ဝဲယွၤအဘီအမုၢ်ပၢ်လၢအဝဲသ့ၣ်အကျါန့ၣ် အဝဲသ့ၣ်နာ်က့ၤကစၢ်ယ့ၣ်ၡူးအိၣ်လီၤနီၤ. ဒီးကစၢ်ယ့ၣ်ၡူးတဲဒၣ် ပှၤလၢတၢ်ဘှံးအသး ဒီးဝံတၢ်ယိးတၢ်ဃီခဲလၢာ်သ့ၣ်ဧၢ, ဟဲဆူယအိၣ်တက့ၢ်ဒီးကဒုးအိၣ်ဘှံးသုလီၤ. ခီပညီန့ၣ် ကစၢ်ခရံာ်သးအိၣ်ဝဲဒၣ်ပှၤကိးဂၤဒဲး လၢ တၢ်လဲၤကျဲတဘၣ်လၢၤဘၣ်နီၤ, ခီမ့ၢ်တၢ်ဒဲးတူၢ်တၢ်ဒဲးဘး တၢ်ဂံၢ်စံးဘၣ်စၢ်အိၣ်ဒီး မ့ၢ်ဟဲလၢကစၢ်ခရံာ်အအိၣ်န့ၣ် ကစၢ်ခရံာ်ကဝံက့ၤန့ၢ်အတၢ်ဝံတၢ်ယိး, ကစၢ်ခရံာ်ကပျၢ်တၢ်ဒဲးဘးလီၤမ့ၢ်နီၤ. ဒီးဘၣ်တနံၤန့ၣ် ကစၢ်ယ့ၣ်ၡူးလဲၤလၢ အဝဲဒၣ်တၢ်လုၢ်ဟံၣ်ပူၤဘၣ်လၢမုၢ်အိၣ်ဘှံးအနံၤ ဒီးပှၤခိၣ်ပှၤနၢ်ဖဲန့ၣ်တနီၤန့ၣ် အဝဲသ့ၣ်န့ၣ် လဲဝဲဒၣ်ကျိၣ်စ့ဆါဝဲဒၣ်တၢ်လၢတၢ်လုၢ်ဟံၣ်ပူၤနီၤ, တဲဒ်မးလၢ သိၣ်ဖိဧါ မ့ၢ်ထိၣ်ဖိဧါနီၤ, ဒ်သိးပှၤယူဒၤဖိလုၢ်လၢ်ဟဲပှ့ၤတၢ်ဝံၤလီၤန့ၣ် လဲၤလုၢ်ထီၣ်အီၤန့ၣ်မ့ၢ်နီၤ. ကစၢ်ယ့ၣ်ၡူးဟံးန့ၢ်နီၣ်ဖျ့ဒီးဖျ့ဝဲသ့ၣ်နီၤ, ဒီးကစၢ်ယ့ၣ်ၡူးန့ၣ်ဒူတၢ် သးပၢ်ဟံၣ်ကဘၣ်တၢ်ကိးလၢတၢ်ထုကဖၣ်ဟံၣ်လီၤ. သုမၤလၢတၢ်ဟုၣ်တၢ်ဘျၣ်ဟံၣ် သုဟးမၤကဲတဂ့ၤဘၣ်. ဖျ့ဝဲဒၣ်ပှၤဂီၢ်မုၢ် ဖျ့ဝဲဒၣ်ပှၤမၤအီၣ်စံးဘှီယံၤဖဲန့ၣ်သ့ၣ်တဖၣ်န့ၣ်လီၤ. ဖဲန့ၣ်ကစၢ်ယ့ၣ်ၡူးတဲဃီၣ်လီၤကွံာ်တၢ်လုၢ်ဟံၣ်ဝဲအံၤ, ဒီးလၢသၢသီအတီၢ်ပူၤန့ၣ် သးကဘှီထီၣ်က့ၤလီၤ. ပှၤနၢ်တပၢၢ်ဘၣ်နီၤ, တၢ်လုၢ်ဟံၣ်ပှၤဘှီဝဲနံၣ်တဖၣ်နံၣ် နံၣ်တဖၣ်နံၣ်နီၤ. နကလဲၤဘှီလၢသၢသီယါလဲၣ်. ကစၢ်ယ့ၣ်ၡူးတဲဘၣ်လၢအကသံအဂ့ၢ်မ့ၢ်နီၤ, ကသံလၢပတၢ်ဒဲးဘးအဃိ ဒီးလၢသၢနံၤတနံၤန့ၣ် တၢ်ကမၤ တၢ်ကဘှီထီၣ်န့ၣ် ခီပညီတၢ်ကမူထီၣ်က့ၤမ့ၢ်နီၤ. အဃိန့ၣ်ဒုး တုၤလၢမုၢ်တနံၤလၢအဝဲဒၣ် ပတဲဒ်မးလၢခံမ့ၢ်နီၤ, အဝဲသံဒီးမူထီၣ်က့ၤမး အပျဲၢ်ဘီၣ်က့ၤနၢ်ပၢၢ်က့ၤတၢ်ကတိၤသ့ၣ်တဖၣ်န့ၣ်နီၤ. အဃိန့ၣ်န့ၣ်ဒုးဒီး တၢ်တဲဒၣ်လၢကစၢ်ယ့ၣ်ၡူးန့ၣ်မၤတၢ် သူၣ်ဆူၣ်သးဒူဒိၣ်မးလၢ တၢ်လုၢ်ဟံၣ်ပူၤလံနီၤ ဖဲဖဲန့ၣ်န့ၣ်. ဒီးတနံၤန့ၣ် ဘၣ်ကဒီးလၢမုၢ်အိၣ်ဘှံးအနံၤနီၤ, တၢ်လၢပှၤယူဒၤဖိစိၤဝဲဝဲန့ၣ်န့ၣ် အဝဲသ့ၣ်ဘၣ်ဟးလၢအိၣ်ဘှံးနံၤန့ၣ် ပမ့ၢ်တဲတၢ်ကတိၤအလၢာ်န့ၣ် အဝဲသ့ၣ်တဖံးတမၤနီတမံၤဘၣ်. လီၢ်မံဒၣ်ဒီးပှၤတဲလၢမံပၢၢ်ထီၣ်န့ၣ် အဝဲသ့ၣ်တချံးထီၣ်ဝဲဘၣ်, တစိာ်ထီၣ်ချံးထီၣ်အလီၢ်မံဘၣ်နီၤ. ဒီးကစၢ်ခရံာ်ဒီးပျဲၢ်နၤ လဲၤဝဲဒၣ်ဘၣ်လၢစံာ်ပျီပူၤနီၤ, ဒီးအပျဲၢ်သ့ၣ်တဖၣ်လီၤဘဲနၤဧၢ, တဲတၢ်ကတိၤလၢာ်န့ၣ် ပှၤလီၤဘဲလီၤဒုး ဘၣ်လၢအိၣ်ဘှံးန့ၣ်ဒၣ် ပျဲၢ်သ့ၣ်တဖၣ်န့ၣ် ဒ့အီၣ်ဝဲဒၣ်ဘုအစဲးန့ၣ်, ဘုဂီၢ်ဒုးဘၣ်လၢပှၢ်ထီၣ်မံထီၣ်ဒီး အီၣ်သံသိသ့ၣ်န့ၣ်, တဘျီန့ၣ်လီၤဘဲဒိၣ်ဒိၣ်ဒ့အီၣ်ဝဲဒၣ်ဒီး ဘၣ်ကဒီးလၢ ပတဲဒ်မးလၢပှၤယူဒၤဖိခိၣ်နၢ်တၢ်ဘူၣ်တၢ်ဘါခိၣ်နၢ်လၢ အဝဲသ့ၣ်တဘၣ်လိာ်ဖိးဒ့ဒီးကစၢ်ခရံာ်ဘၣ်မ့ၢ်နီၤ, အဝဲသ့ၣ်န့ၣ်တဲလၢဘါယွၤလီၤ, နာ်က့ကစၢ်ယွၤအဖိခွါန့ၣ် အဝဲသ့ၣ်တနာ်ဘၣ်မး. အဝဲတဲန့ၢ်ဝဲကစၢ်ယ့ၣ်ၡူးန့ၣ်, ဟ့ၣ်ဒီးနပျဲၢ်သ့ၣ်တဖၣ်ဒီးဘၣ်လၢမုၢ်အိၣ်ဘှံးနံၤဒီးတဂ့ၤမၤဘၣ်တၢ်န့ၣ် အဝဲဒၣ်ဒ့အီၣ်ဘုလၢအိၣ်ဘှံးနံၤမးလဲၣ်နီၤ. ဖဲန့ၣ်န့ၣ်ကစၢ်ခရံာ်တဲအီၤန့ၣ် ကၠီဒၤဝံးလၢလံာ်စီဆှံလီၢ်လံၤပူၤန့ၣ် မ့ၢ်သုတဖးဘၣ်တနၢ်ဟူဘၣ်ဘၣ်နီၤ. အဝဲသ့ၣ်တုၤလၢအိၣ်ဘှံးနံၤနာ်က့န့ၣ် လဲၤနုာ်လၢယွၤအဟံၣ်ပူၤတဲဝဲ လၢတၢ်လုၢ်ဟံၣ်ပူၤမ့ၢ်နီၤ, ဒီးအီၣ်ဝဲဒၣ်တၢ်မဲာ်ညါအကိၣ်, တၢ်မဲာ်ညါအကိၣ်န့ၣ် နီၢ်ကီၢ်ဒီးပှၤမုၢ်ဆ့ၣ်မုၢ်ဂီၤအီၣ်တန့ၢ်ဘၣ်, ကဘၣ်မ့ၢ်လၢပှၤလုၢ်တၢ်အဒိၣ်လီၤနီၤ. ကၠီဒၤဝံးဒီးပျဲၢ်အီၣ်စ့နီၤ တၢ်အိၣ်ဘှံးနံၤ, ဒီးကစၢ်ခရံာ်န့ၣ် တဲဒၣ်အီၤန့ၣ် တၢ်လၢသးန့ၣ် သးဒိၣ်န့ၢ်ဒံး တၢ်လုၢ်ဟံၣ်ဒံးမ့ၢ်နီၤ, ကစၢ်ယွၤအဟံၣ်န့ၣ်နီၤ, ကစၢ်ခရံာ်တဲလီၤအသးလၢ သးဒိၣ်န့ၢ်ဒံး တၢ်လုၢ်ဟံၣ်ဒံးနီၤ. ဖဲန့ၣ်န့ၣ် ကစၢ်ခရံာ်တဲအီၤန့ၣ် ဟးစံၣ်ညီၣ်ဒီး ပှၤကညီလၢအတၢ်ကမၣ်တအိၣ်ဘၣ်န့ၣ်တဂ့ၤနီၤ, တၢ်လၢသးန့ၣ် သးမ့ၢ်မုၢ်အိၣ်ဘှံးနံၤအကစၢ်လီၤနီၤ. ဖဲန့ၣ်အဝဲဒၣ်လဲၤနုာ်လၢအဝဲသ့ၣ်ဘူၣ်ဘျီၣ်ပူၤမ့ၢ်နီၤ, ဝဲပှၤဘါတၢ်ဒုး နီၢ်နီၢ်ကီၢ်ကီၢ်န့ၣ် တၢ်လုၢ်ဟံၣ် ယွၤအဟံၣ်န့ၣ် တၢ်ပာ်ပနီၣ်အိၣ်တဖျၢၣ်လၢယရူၤၡလ့ၣ်လီၤ. အိၣ်လၢပူၤကွံာ်တဖျၢၣ်မ့ၢ်နီၤ, အဝဲဒၣ်ဘၤဘူၤလိၣ်အစိၤ ပှၤမၤဟးဂီၤကွံာ်ဒီးအိၣ်ပှၤတ့ထီၣ်သီတဖျၢၣ်. မ့မ့ၢ်လၢအဝဲသ့ၣ်ဘါတၢ်န့ၣ် တၢ်လီၢ်အပူၤအတီၤဒီး ဘါဝဲဒၣ်လၢဘူၣ်ဘျီၣ်ပူၤသ့က့ၤမ့ၢ်နီၤ, အဝဲန့ၣ်တမ့ၢ်တၢ်လုၢ်ဟံၣ်ဘၣ် ဘူၣ်ဘျီၣ်လီၤနီၤ. ပတဲဒၣ်ဒီး မ့မ့ၢ်တၢ်လုၢ်ဟံၣ်စဲးစဲးန့ၣ် ကဘၣ်မ့ၢ်လၢယရူၤၡလ့ၣ်တဖျၢၣ်လီၤမ့ၢ်နီၤ. ဖဲန့ၣ်န့ၣ် အဝဲသ့ၣ်လဲၤနုာ်ဝဲဒၣ်လၢ အဝဲပှၤယူဒၤဖိသ့ၣ်တဖၣ်ဘူၣ်ဘျီၣ်မ့ၢ်နီၤ, ဒ်သိးအိၣ်ဘှံးနံၤအိၣ်ဘှံးနံၤပှၤဘါတၢ် ထံၣ်ကဒီးပှၤစုဃ့ထီအိၣ်ဖဲန့ၣ်တဂၤနၤနီၤ, ပှၤစုဃ့ထီဒုးကမ့ၢ်ဒ်သိးပှၤကညီစုသံမ့ၢ်နီၤ. ဖဲန့ၣ်ကစၢ်ခရံာ်တဲန့ၢ်ဝဲပှၤသ့ၣ်တဖၣ်န့ၣ်နီၤ, မ့ၢ်ပမၤဘျါက့ၤပှၤတဂၤအံၤလၢ အိၣ်ဘှံးနံၤန့ၣ်ဂ့ၤက့ၤဧါ, ကစၢ်ခရံာ်သံကွၢ်ဝဲ. ပှၤယူဒၤဖိလုၢ်လၢ်ဒုးတဂ့ၤဘၣ်နီၤ, မၤတၢ်တဂ့ၤဘၣ် အိၣ်ဘှံးနံၤန့ၣ်. ကစၢ်ခရံာ်တဲအီၤန့ၣ်နီၤ, သုသိမ့ၢ်ဂ့ၤ, သုမဲာ်တလဲးနီၤ, မ့ၢ်လီၤတဲာ်လၢတၢ်ပူၤလၢအိၣ်ဘှံးနံၤန့ၣ် မ့ၢ်သုကထုးထီၣ်ဧါနီၤ, ဟ့ၣ်တၢ်ဒိသုဖိမုၣ်ဖိခွါ မ့ၢ်လီၤတဲာ်လၢတၢ်ပူၤ အိၣ်ဘှံးနံၤန့ၣ် သုကထုးထီၣ်က့ၤဧါနီၤ. ဖဲန့ၣ်န့ၣ် ကစၢ်ခရံာ်တဲအီၤန့ၣ်, ပှၤစုတခီပၤတဂၤန့ၣ် မၤထုးထီၣ်က့ၤနစု, ဒီးကစၢ်ခရံာ်မၤဘျါက့ၤအီၤ. ဒီးကစၢ်ခရံာ်တဲဒၣ်ဒ်လဲၣ်န့ၣ်နီၤ, ယူၤထီၣ်နစုနီၤ, စုသံ ယူၤထီၣ်တန့ၢ်ဘၣ်နီၤ, ကစၢ်ခရံာ်တဲဒ်အဝဲယူၤထီၣ်န့ၢ်ညီနီၤ. ဖဲန့ၣ်တဘျီန့ၣ် ပှၤဖၤရံၤၡဲသ့ၣ်တဖၣ်ဒုး ကူၣ်ထီၣ်ဖးလီၤလၢ ကမၤဟးဂီၤကစၢ်ခရံာ်နီၤ, ပှၤတဂၤအံၤဒ်လဲၣ်နီၤ, ဘၣ်မၤဒ်လဲၣ်နီၤ, တဲတထံၣ်တဲက့ၤပှၤတမံၤ, တဲတထံၣ်တဲက့ၤပှၤတမံၤနီၤ. ဖဲန့ၣ် ကစၢ်ယ့ၣ်ၡူးတၢ်အိၣ်မူန့ၣ် လီၤပလိာ်ဝဲအသးလၢလံာ်စီဆှံလီၢ်လံၤပှၤကွဲးပာ်ဝဲနီၤ ယွၤအဂ့ၢ်အကျိၤန့ၣ်, တဲဒၣ်မ့ၣ်အူလၢဘူးကလီၤပံာ်န့ၣ် တမၤပံာ်ဘၣ်ဝဲဘၣ်, ဒီးတပိတဘိလၢတဘှံးလံန့ၣ် တမၤတဲာ်ဘၣ်ဝဲဘၣ်. ခီပညီန့ၣ် ပှၤတၢ်အိၣ်မူလၢနီၤ လီၤထံလီၤယွၤဂံၢ်စံးဘၣ်ဆၣ်န့ၣ် ကစၢ်ခရံာ်တမၤဟးဂီၤဘၣ်. ကစၢ်ခရံာ်ဟဲလၢကကဟုကယာ် ကအုက့ၤခီၣ်က့ၤဝဲလီၤ. ပှၤတနီၤနီၤဒုးန့ၣ်ဘျီန့ၣ်နီၤ တဲကစၢ်ခရံာ်အဂ့ၢ်အါဂၤအါမျိုးလီၤ. ပှၤဂီၢ်မုၢ်အါဒီးတဲတၢ်အါမျိုး, ပှၤတဂၤအံၤမ့ၢ်ခရံာ် ပှၤအုၣ်ခီၣ်က့ၤတၢ်, ယွၤအဖိခွါ, မ့ၢ်ပှၤတဂၤအံၤမ့ၢ်ဝဲဒၣ်တၢ်နါခိၣ်ဟီဧါန့ၣ် ပှၤအမၤတၢ်လီၤလးယဲ ပှၤအါဂၤ နာ်အီၤဘူးဘူးတဘူးဘူး တထံၣ်ဘၣ်တၢ်ကဲဘၣ်မ့ၢ်နီၤ. ပတဲဒ်မးဝံၤလၢပျၢၤသ့ၣ်တဖၣ်န့ၣ် အပတီၢ်တုၤသိးကစၢ်ခရံာ်ယဲဒုးမၤဝဲတထီၣ်ဘးနီတဂၤဘၣ်. အဝဲသ့ၣ်အီၤမ့ၢ်ပှၤကညီလီၤမ့ၢ်နီၤ. ဖဲန့ၣ်တဘျီန့ၣ်နီၤ ကစၢ်ခရံာ်တဲန့ၢ်အဝဲပှၤဂီၢ်မုၢ်သ့ၣ်တဖၣ်န့ၣ် ကစၢ်ခရံာ်ကွၢ်ဝဲသ့ၣ်ဒီး ကစၢ်ခရံာ်သ့ၣ်ညါဝဲသ့ၣ်သးမ့ၢ်နီၤ အဝဲသ့ၣ်တဲကစုတၢ်နာ်က့န့ၣ် ကစၢ်ခရံာ်တဲအီၤန့ၣ် တၢ်လၢတၢ်နါတကိးကိးတၢ်နါန့ၣ်နီၤ မ့ၢ်ထီဒါလိာ်က့ၤအသးန့ၣ် အဘီအမုၢ်လီၤပှီၤလီၤနီၤ. တမံၤဃီဒ်န့ၣ် ကစၢ်ခရံာ်တဲအီၤန့ၣ် သးမ့ၢ်မ့ၢ်တၢ်နါဒီး သးမ့ၢ်ဟးထီၣ်တၢ်နါဒီး အဝဲဒၣ်တမ့ၢ်တၢ်လၢအဂ့ၤဘၣ်မ့ၢ်နီၤ တၢ်နါအဘီအမုၢ်လီၤပှီၤလီၤနီၤ. လီၤကစၢ်ခရံာ်တဲဒၣ်န့ၣ်နီၤ ယမ့ၢ်ဟီထီၣ်တၢ်နါဝဲအံၤ ခီဖျိလၢယွၤတပၤနီၤ ယမ့ၢ်မ့ၢ်လၢယွၤတပၤန့ၣ် သုဘၣ်သ့ၣ်ညါလၢ ယွၤအဘီအမုၢ် တၢ်အုၣ်ခီၣ်က့ၤဟဲတုၤလၢသုအိၣ်လံနီၤ. ကစၢ်ခရံာ်ဟဲပလီၢ်ပှၤဂီၢ်မုၢ်ယၤန့ၣ် ကစၢ်ခရံာ်တဲပှၤလၢမ့ၢ်တအိၣ်ဒီးယၤန့ၣ် မ့ၢ်ပှၤထီဒါယၤလီၤ. ပှၤလၢတဂၢ်ဖိတၢ်ဒီးယၤန့ၣ် မ့ၢ်ပှၤလၢအမၤလီၤပြံလီၤပြါတၢ်လီၤ. ဒီးကစၢ်ခရံာ်ဟ့ၣ်ပလီၢ်ပှၤဂီၢ်မုၢ်ဖဲန့ၣ်နီၤ ပှၤတဂၤလၢ်လၢအမၤတၢ်ဒဲးဘးတမံၤလၢ်လၢ်န့ၣ်နီၤ ကယဲၢ်တၢ်ဒဲးဘးဒီးတၢ်ကတိၤအၢကတိၤသီခဲလၢာ်န့ၣ် တၢ်ပျၢ်သ့လီၤ. တၢ်ကတိၤကမၣ်ဝဲဒၣ်ဖိခွါန့ၣ်တၢ်ပျၢ်လီၤ. နမ့ၢ်ကတိၤကမၣ်ဘၣ်ယွၤအသးစီဆှံဒီးတၢ်တပျၢ်ဘၣ်. အဖဲန့ၣ် ပဘၣ်ပလီၢ်သးတမံၤနီၤ ကစၢ်ခရံာ်ဟ့ၣ်ပလီၢ်စ့ၢ်ကီးပှၤ ခီပညီန့ၣ် နကတိၤကမၣ်တၢ်ဒုးသ့နီၤ. ဘၣ်ဆၣ်ပှၤမၤတၢ်လီၤလးမ့ၢ်ဟဲလၢယွၤအသးစီဆှံဒီး နဘၣ်ပလီၢ်သးနီၤ ပုၢ်သ့ၣ်ဝဲၢ်သ့ၣ်နီၤ. ဒီးကစၢ်ခရံာ်တဲဒၣ်န့ၣ် မ့မ့ၢ်သ့ၣ်န့ၣ်ကွၢ်လၢအသၣ်မ့ၢ်နီၤ. တၢ်မ့ၢ်ဟဲလၢယွၤအသးဟဲလၢတၢ်နါန့ၣ်ကွၢ်လၢအသၣ်. တၢ်လၢသ့ၣ်န့ၣ်အမ့ၢ်ဂ့ၤန့ၣ် သၣ်ထီၣ်တၤသၣ်အဂ့ၤလီၤ. သ့ၣ်အအၢသၣ်ထီၣ်တၤသၣ်အအၢလီၤ. တကွံဒီးသၣ်ထီၣ်တကွံလီၤ. ကစၢ်ခရံာ်တၢ်အိၣ်မူအလုၢ်အလၢ်ဒီး အတၢ်ဖံးတၢ်မၤသ့ၣ်တဖၣ်န့ၣ် ပသ့ၣ်ညါလၢဟဲလၢယွၤလီၤတံၢ်လီၤဆဲးလီၤနီၤ. ပှၤဂီၢ်မုၢ်အဒုးအိၣ်အါဂၤဒီးအါမျိုး ဖဲန့ၣ်နၤ ပှၤဂီၢ်မုၢ်တနီၤနီၤဟဲဒီးလၢကစၢ်ခရံာ်အအိၣ်န့ၣ်န့ၣ် တၢ်မိၣ်ထံၣ်ကွၢ်နမၤတၢ်လီၤလးနီၤ. ဖဲန့ၣ်ပှၤဖၤရံၤၡဲအကျါမ့ၢ်နီၤ. ဖဲန့ၣ်န့ၣ် ကစၢ်ခရံာ်တဲအီၤန့ၣ်န့ၣ် ပှၤအၢပှၤသီသ့ၣ်ဧၢနီၤ သုတထံၣ်ဘၣ်တၢ်လီၤလးဘၣ်. ကစၢ်ခရံာ်တမၤပျးဝဲသ့ၣ်ဘၣ်. သုကထံၣ်ဘၣ်တၢ်လီၤလးတမံၤလီၤ. ဒ်သိးစီၤယိၤနါအိၣ်လၢညၣ်ဖးဒိၣ်ဟၢဖၢပူၤသၢသီအသိးန့ၣ် စီၤယိၤနါဂ့ၢ်ပှၤတနီၤနီၤကနၢ်ဟူဘၣ်နီၤ. ဒီးသၢသီတသီညၣ်ဘီးထီၣ်အသိးန့ၣ်နီၤ သးဝဲစ့ၢ်ကီး သးကသံဒီးတၢ်ကခူၣ်လီၤသးသၢသီ, သၢသီပှဲၤထီၣ်ဒီးသးကဟဲက့ၤထီၣ်က့ၤလီၤနီၤ. ဒီးကစၢ်ခရံာ်တဲန့ၢ်ပှၤဂီၢ်မုၢ်သ့ၣ်တဖၣ်န့ၣ် သုအၢသုသီဒ်အံၤန့ၣ် မုၢ်နံၤခံကတၢၢ်န့ၣ်န့ၣ် နံၤနဝ့အဝ့ၢ်လၢစီၤယိၤနါလဲၤတဲတၢ်ပီၢ်ယၢ်ဒီးအဝဲသ့ၣ်ပီၢ်ယၢ်သးန့ၣ်န့ၣ် ကဂဲၤထၢၣ်ဒီးစံၣ်ညီၣ်သုလီၤ. ဖဲန့ၣ်တဘျီဒုးနီၤ တၢ်တဲဒၣ်လၢကစၢ်ခရံာ် ပမ့ၢ်ကွၢ်လၢဟီၣ်ခိၣ်ဒီးအမိၢ်ဒီးအပုၢ်ဝဲၢ်အိၣ်က့ၤမ့ၢ်နီၤ, တၢ်ဟဲဒီးတၢ်တဲဝဲဒၣ်လၢ မိၣ်သးထံၣ်မိၣ်သးတဲဒၣ်ဒီး ကစၢ်ခရံာ်တဲဒၣ်န့ၣ် ယမိၢ်ဒီးယဒီပုၢ်ဝဲၢ်မ့ၢ်မတၤလဲၣ်. ပှၤလၢအမၤတၢ်ဖဲယပၢ်အိၣ်လၢမူခိၣ်အသးန့ၣ်မ့ၢ် ယပုၢ်ယဝဲၢ်ဒီးယမိၢ်လီၤ. မ့ၢ်တဲတီန့ၣ် ကစၢ်ယ့ၣ်ၡူးခရံာ်န့ၣ် အတၢ်ဘၣ်ထွဲဒီး နီၢ်မၤရံ ဒီးအပုၢ်ဝဲၢ်လၢဟီၣ်ခိၣ်သ့ၣ်တဖၣ်န့ၣ် တပာ်ပနီၣ်ဝဲလၢသူၣ်လၢသးတမ့ၢ်အမိၢ်နီၢ်ကီၢ်ဘၣ်. ခီပညီန့ၣ် ပှၤဟဲဟံးန့ၢ်ဝဲဒၣ်ဟီၣ်ခိၣ် ဟဲသူဝဲဒၣ်နီၢ်မၤရံလၢကဟဲအိၣ်ဖျဲၣ်ထီၣ်ဒီး ကဟဲအုၣ်ကီၢ်က့ၤပှၤအဂီၢ်လီၤမ့ၢ်နီၤ. တၢ်နီၢ်နီၢ်န့ၣ် ကစၢ်တဲဝဲဒၣ်လၢ အဝဲဒၣ် ပှၤလၢမၤတၢ်ဖဲသးပၢ်လၢမူခိၣ်အသးမးန့ၣ် မ့ၢ်ဝဲဒၣ်သးမိၢ်ဒီးသးဒီပုၢ်ဝဲၢ်လီၤ. ဒီးအဝဲဒၣ်ဒ်ညီနုၢ်လုၢ်လၢ်အသိးနီၤ, အဝဲဒၣ်လဲၤဆ့ၣ်နီၤလၢပီၣ်လဲၣ်နံၤဒီး ပှၤဂီၢ်မုၢ်န့ၣ် ဟဲအိၣ်ဖှိၣ်ရိဖှိၣ်ဒီးနၤဘၣ်တနံၤန့ၣ်, တဘျီန့ၣ် အဝဲကတိၤတၢ်ကတိၤဒိတခါနီၤ, တဲဒၣ်ပှၤဖှံတၢ်တဂၤ ခီပညီပှၤသူၣ်တၢ် ပှၤဖှံတၢ်ချံမ့ၢ်နီၤ, ဖှံတၢ်န့ၣ် လဲၤလီၤလၢကျဲကပိာ်ကျဲကပၤဒီး ထိၣ်ဖိလံၣ်ဖိဟဲထၢအီၤကွံာ်လီၤ. ဖှံဒီးတဲဒၣ်လီၤလၢခိၣ်လ့ကျါ မဲထီၣ်တဂ့ၤဘၣ်, တၢ်ကိၢ်ဒီးဃ့ထီၣ်က့ၤလီၤ. စံးတၢ်န့ၣ်န့ၣ် အဂံၢ်စဲၤသးတန့ၢ်ဘၣ် အိၣ်ဒီးလၢၢ်ဒီးလ့. ဖှံကဒီးနီၤ လီၤဘၣ်လၢနီၤ ဟီၣ်ခိၣ်ဒုးဂ့ၤလံ, တၢ်ဆူၣ်တၢ်မဲအါကဒီး, မဲထီၣ်ဒီးတၢ်ဆူၣ်တၢ်မဲခဲဘၢလီၤ. ဒီးတၢ်ဟီၣ်ခိၣ်လွံၢ်တီၤတတီၤန့ၣ် ဘၣ်လၢဟီၣ်ခိၣ်ညါထံၣ်လၢအဂ့ၤအဃိန့ၣ်နီၤ, မဲထီၣ်ဖိထီၣ်သၣ်ထီၣ်ဝဲဒၣ်အါအါဂီၢ်ဂီၢ်, 30, 60, 100 စးလီၤ. ဘုတဖျၢၣ်မဲထီၣ်က့ၤဝဲဒၣ်လၢဖျၢၣ် 100 န့ၣ်ဧါ. ဖဲန့ၣ်တဘျီဒီး ပှၤဂီၢ်မုၢ်နၢ်တပၢၢ်လၢၤဘၣ် တၢ်ကတၢ်မနုၤလဲၣ်နီၤ အပျဲၢ်ဒၣ်တနီၤနီၤနၢ်တပၢၢ်လၢၤဘၣ်. ဖဲန့ၣ်န့ၣ်နီၤ ကစၢ်ခရံာ်န့ၣ်န့ၣ်နီၤ အဝဲဒၣ်တဲန့ၢ်ဝဲဒၣ် အပျဲၢ်အဘီၣ်နီၤ အပျဲၢ်အဘီၣ်သံကွၢ်အီၤန့ၣ် တၢ်လၢပှၤဖှံတၢ်န့ၣ်ခီပညီန့ၣ် ပှၤစံၣ်တဲၤတဲလီၤ ယွၤကလုၢ်ကထါဘီမုၢ်တၢ်သးခုကစီၣ်လီၤ. လီၤဘၣ်လၢကျဲသရဲၣ်ထံးခီပညီန့ၣ်န့ၣ် ပှၤသ့ၣ်တဖၣ်ကနၣ်တၢ် တကနၣ်တၢ်ဘၣ် ဒီးနၢ်တပၢၢ်တၢ်ဘၣ်ဒီး မုၣ်ကီၤလံၢ်ဟဲဟံးက့ၤယွၤကလုၢ်ကထါလၢပဝဲသ့ၣ်နၢ်ဟူလီၤ. လီၤဘၣ်လၢလၢၢ်ကျါန့ၣ်ခီပညီန့ၣ် ပှၤသ့ၣ်တဖၣ်န့ၢ်ဘၣ်ဝဲဒီးသးခုလံနီၤ. တကၠိၢ်တလီၢ်ဒီးမဲထီၣ်ဝဲတန့ၢ်ဘၣ် အဂံၢ်တအိၣ်ဘၣ်ဒီးတၢ်ကိၢ် တၢ်ကီတၢ်ခဲဟဲဒီး အဝဲဒၣ်န့ၣ် တၢ်စူၢ်တၢ်နာ်န့ၣ် ဟးဂူာ်ဟးဂီၤလီၤ. ပတဲတမးလၢအဝဲသ့ၣ်န့ၣ်န့ၣ် လီၤညွံၤလီၤဘဲက့ၤလီၤ. တၢ်ချံဒီးလၢတၢ်ဆူၣ်တၢ်မဲာ်ကျါန့ၣ် ခီပညီ ပှၤသ့ၣ်တဖၣ်န့ၢ်ဘၣ်ပဒုးကနၤလီၤ. ဘၣ်ဆၣ်သူၣ်လီၤသးကွံတၢ်လၢဟီၣ်ခိၣ်ဒီး တၢ်သးကွံ မၤတံာ်တာ်က့ၤအဝဲသ့ၣ်တၢ်စူၢ်တၢ်နာ်လီၤ. ဒီးကတီၢ်တမံၤလၢဟီၣ်ခိၣ်ညါထံလၢအဂ့ၤန့ၣ် မဲထီၣ်ဝဲဖီဒီးပှၤလၢန့ၢ်ဘၣ်လၢသူၣ်ခုသးခုဒီး တၢ်စူၢ်တၢ်နာ်ချံလၢယွၤကလုၢ်ကထါဘီမုၢ်တၢ်သးခုကစီၣ်န့ၣ်လီၤလၢသူၣ်ကံၢ်သးလဲ မဲထီၣ်ဝဲ 30, 60, 100 န့ၣ်လီၤ. အဃိန့ၣ်န့ၣ် ကစၢ်ကတဲန့ၢ်အဝဲသ့ၣ်ကန့ၣ်ဒီး ကစၢ်ကဟ့ၣ်ဒီးတၢ်ဒိတမံၤ တဲဒၣ်ပှၤလဲၤဖှံတၢ်ချံတဂၤန့ၣ်လၢစံာ်ပျီပူၤနီၤ လဲၤသူၣ်လီၤတၢ်လၢစံာ်ပျီပူၤန့ၣ်န့ၣ် လဲၤဖှံတၢ်ချံဝံၤဒီး လၢမုၢ်နၤခီအဝဲက့ၤမံဆၢကတီၢ်န့ၣ်န့ၣ် ပှၤအၢတဂၤလဲၤဖှံလီၤတၢ်ချံလၢအမ့ၢ်ဝဲဒၣ် နီၣ်ဧိၤမံၤဧိၤလၢပကိးလၢနီၢ်ဆံးဆၣ် တုၤမုၢ်ဆ့ၣ်ထီၣ်ဒီးဘုဟဲမဲထီၣ်နီၢ်ဆံးဆၣ်ဟဲမဲထီၣ်ဃုာ်လီၤ. ဖဲန့ၣ်န့ၣ်နီၤ ပှၤလဲၤဖှံတၢ်န့ၣ် အပျဲၢ်အဘီၣ်လဲၤထံၣ်ဒီးလဲၤတဲဘၣ် ကစၢ်ဧၢ, နလဲၤဖှံတၢ်ချံဘုချံဒီး ဟဲမဲထီၣ်ဃုာ်လၢနီၣ်ဧိၤမံၤဧိၤနီၢ်ဆံးဆၣ်, ပကလဲၤထဲးပဲဝံၤနီၢ်ဆံးဆၣ်. ဖဲန့ၣ်န့ၣ် ကစၢ်န့ၣ်တဲဝဲဒၣ်န့ၣ် တဘၣ်နီတမံၤဘၣ် လိၣ်ထဲးဘၣ်, ကသုကထဲးဘၣ်ဃုာ်ဒီးဘု, ဒီးဘုဖိကဟးဂီၤနီၤ. တုၤလၢဘၣ်ကူးဘုကတီၢ်ဘၣ်မးန့ၣ်န့ၣ် ပကကူးဒီးပကကွၢ်က့ၤကဘၣ်မးနီၤ, တၢ်လၢအမဲထီၣ်ဆၢကတီၢ်န့ၣ် နီၢ်ဆံးဆၣ်မ့ၢ်ဂ့ၤ ဘုမ့ၢ်ဂ့ၤန့ၣ် လီၤဂာ်လိာ်သးလီၤနီၤ. ဘၣ်ဆၣ်ဒီး တုၤလၢနီၤ အဒိၣ်တုာ်အခိၣ်ပှဲၤန့ၣ် အသၣ်အိၣ်နီၤ, တၢ်လၢဘုန့ၣ် နီၢ်ဆံးဆၣ်န့ၣ် အသၣ်တအိၣ်ဘၣ်, ပခွဲးဘၣ်ဒီး ပကထဲးပဲဝံၤဒီး ပကပၢနုာ်လၢမ့ၣ်အူပူၤလီၤ. ဖဲန့ၣ်တဘျီဒုနီၤ ပှၤကစၢ်ခရံာ်အပျဲၢ်အဘီၣ်နၢ်တပၢၢ်ကဒီးဘၣ်နီၤ, ကစၢ်ဧၢနီၤ, တၢ်ဂ့ၢ်တၢ်ကျိၤခါအံၤလၢ်လံနီၤ နၢ်တပၢၢ်လဲၣ်. ဖဲန့ၣ်တဘျီန့ၣ် ကစၢ်ခရံာ်တဲန့ၢ်ကဒီးဝဲသ့ၣ်န့ၣ် တၢ်လၢပှၤဖှံတၢ်ခီပညီန့ၣ်န့ၣ် မ့ၢ်ဝဲဒၣ်သးလီၤနီၤ. ဟဲဖှံယွၤကလုၢ်ကထါ, မ့ၢ်စ့ၢ်ကီးယွၤအခ့အပှၤပဝံသ့ၣ်တဖၣ်ဒီး ပှၤမၤတၢ်သးခုကစီၣ်လၢမုၢ်မဆါတနံၤညါအံၤ ဖှံဝဲယွၤကလုၢ်ကထါ. ဒီးဖဲန့ၣ်န့ၣ် နီၢ်ဘုန့ၣ်စံးတၢ်န့ၣ်န့ၣ် မ့ၢ်ဝဲဒၣ်ယွၤဖိဖိခွါလၢအစူၢ်က့ၤနာ်က့ၤတၢ်တူၢ်လိာ်တၢ်တကးဘၣ်န့ၣ်န့ၣ် နီၢ်ဆံးဆၣ်န့ၣ်န့ၣ် မ့ၢ်ဝဲဒၣ် ပှၤအၢတဂၤန့ၣ်အဖိလီၤ. ဖဲအမဲထီၣ်ဆၢကတီၢ်န့ၣ်န့ၣ်ဒီး ပှၤနာ်တၢ်နီၢ်နီၢ်ဧါ, ပှၤတနာ်တၢ်နီၢ်နီၢ်န့ၣ် လီၤဂာ်လိာ်သးလီၤ. ဖဲအမဲထီၣ်ဆၢကတီၢ်နီၤ ကစၢ်ကဒိလီၤန့ၣ် ဖဲန့ၣ်န့ၣ်နီၤ ပတဲဒ်မးလၢ တုၤလၢမုၢ်နံၤခံကတၢၢ်န့ၣ်န့ၣ်နီၤ ဖဲကူးဘုကတီၢ်န့ၣ် အဲၣ်ဒိးတဲလၢဟီၣ်ခိၣ်အစိၤကတၢၢ်န့ၣ်န့ၣ် နကသ့ၣ်ညါက့ၤလီၤ. ပှၤစူၢ်ပှၤနာ်တၢ်နီၢ်နီၢ်ဧါ, ပှၤတစူၢ်တနာ်တၢ်နီၢ်နီၢ်န့ၣ် အသူအသၣ်ကဖျါက့ၤဖဲန့ၣ်ဒီး ပှၤလၢအလီၤဂာ်လီၤဘုလီၤ တမ့ၢ်ဘုနီၢ်ကီၢ်ဘၣ်သ့ၣ်တဖၣ်န့ၣ်န့ၣ် တၢ်ကဟံးထီၣ်က့ၤဝဲသ့ၣ်ဒီး တ့လီၤက့ၤအီၤဆူ လရာ်ပူၤ တၢ်မ့ၢ်အ့ၣ်စဃံအိၣ်ဖဲန့ၣ်လီၤ. အဝဲဒၣ် ကစၢ်ခရံာ်တဲယၤန့ၣ် မ့မ့ၢ်လၢဘု ခီပှၤစူၢ်က့ၤနာ်က့ၤတၢ်ဖိနီၢ်နီၢ် ပှၤလၢအိၣ်မူလၢတၢ်အဲၣ်ယွၤ ပျံၤယွၤ ပှၤလၢအိၣ်မူမၤတၢ်ဘၣ်ဘၣ်သးသ့ၣ်တဖၣ်န့ၣ် တၢ်ကဟံးထီၣ်စံးထီၣ်အဝဲသ့ၣ်ဒီး တၢ်ကဒုးအိၣ်ဒုးဆိးအီၤလၢမူခိၣ်အဘီအမုၢ်နီၤ. ဖဲန့ၣ်န့ၣ် ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် နၢ်ပၢၢ်က့ၤဝဲဒၣ်သ့ၣ်တဖၣ်အံၤ ဒီးကစၢ်ကတဲဘၣ်ဃးလၢမူခိၣ်ဘီမုၢ်ဂ့ၤဒီး မူခိၣ်ဘီမုၢ်န့ၣ် မၤသးဒ်သိးလၢတၢ်လုၢ်ဒိၣ်ပှ့ၤဒိၣ်လၢအိၣ်ခူသူၣ်လၢပှၤကရၢၢ်ပူၤန့ၣ် ပှၤတဂၤလၢမ့ၢ်လဲၤထံၣ်ဝဲလီၤန့ၣ်န့ၣ် သ့ၣ်ညါဝဲဟံၣ်တဖျၢၣ်အဖီလာ်အိၣ်ထဲတၢ်ထူးတၢ်တီၤအဒိၣ်အမုၢ်န့ၣ်န့ၣ် လဲၤဃ့ပှ့ၤဝဲပှၤဟံၣ်ဖျၢၣ်န့ၣ် အပှ့ၤဒိၣ်န့ၣ်အပှ့ၤကဲ ဘျီန့ၣ်န့ၣ် ပှၤမ့ၢ်ဆါနီၣ်ဟံၣ်လီၤန့ၣ် အဝဲဒၣ် ခူၣ်ထီၣ်ဝဲဒၣ်တၢ်ထူးတၢ်တီၤလၢပှၤဟံၣ်ဖီလာ်ဒီဒူၣ်မးနီၤ. အဝဲဒၣ်ခီပညီဒ်သိး ပှၤလၢထံၣ်န့ၢ်မူခိၣ်ဘီမုၢ်န့ၣ် တၢ်လၢဟီၣ်ခိၣ်သ့ၣ်တဖၣ်အံၤန့ၣ် မ့ၢ်ဘၣ်လဲၤဝဲဒီးမူခိၣ်ဘီမုၢ်လဲၤဝဲဒၣ်လီၤ. တၢ်အိၣ်မူတၢ်လဲၤတၢ်ခံးတၢ်နၤတၢ်လူၤသးမၤတၢ်သ့ၣ်တဖၣ်န့ၣ် အဝဲသ့ၣ်ပာ်တ့ၢ်ဝဲကဲမးနီၤ. မ့ၢ်ထံၣ်ပှၤလၢမ့ၢ်သ့ၣ်ညါနၢ်ဟူဘၣ်တၢ်ဂ့ၢ်က့ၤဒီး မ့ၢ်သ့ၣ်ညါနၢ်ပၢၢ်ဝဲမးနီၤ. ခီမ့ၢ်ပမုာ်လၢဟီၣ်ခိၣ်အံၤတကၠိၢ်တလီၢ်လီၤ. ပမ့ၢ်န့ၢ်ဘၣ်လၢမူခိၣ်န့ၣ် အလုၢ်ဒိၣ်ပှ့ၤဒိၣ်လီၤထူလီၤယိာ်မးနီၤ. ဒီးကစၢ်ခရံာ်ဟ့ၣ်ကဒီးဝဲအဒိတခါလၢမူခိၣ်ဘီမုၢ်န့ၣ် မၤသးဒ်သိးပှၤဖှံပှၤလဲၤဟုးအီၣ်ပှၤန့ၣ် ပှၤဟုးလီၤတဘျီန့ၣ်န့ၣ် န့ၢ်ဝဲတၢ်မ့မ့ၢ်ဒီးသ့ၣ်တရ့ဝၣ်တရ့ဒီးညၣ်ဒီးညၣ်ဆါဒီးညၣ် ညၣ်ဂ့ၤညၣ်အၢနီၤ ညၣ်ကွဲၢ်နီၣ်ညၣ်ဖိဧါ တုၤလၢပှၤထုးထီၣ်လီၤန့ၣ် ညၣ်လၢအဂ့ၤသ့ၣ်တဖၣ်န့ၣ် ပှၤဟံးပာ်ဝဲ တၢ်တဂ့ၤတၢ်တဝါ တၢ် က့တၢ်ကွဲးနီၤ နီၣ်ဝဲမ့ၢ်အိၣ်ပှၤတ့လီၤကွံာ်လီၤ. မူခိၣ်ဘီမုၢ်စ့ၢ်ကီးကစၢ်ယွၤတဲဝဲဒၣ်ဒ်န့ၣ်လီၤ. အဝဲဒၣ်ပှၤလၢအဟဲက့ၤစူၢ်က့ၤနာ်က့ၤတၢ်လၢတၢ်ပီၢ်ယၢ်နီၢ်နီၢ်သ့ၣ်တဖၣ်ဒုးဒီး ကစၢ်ယွၤကဟံးက့ၤအဝဲသ့ၣ်ဆူထးလီၤနီၤ. မ့မ့ၢ်ပှၤလၢ အဝဲဒၣ်လူၤသးမၤတၢ်နီၤ တဟဲက့ၤလၢယွၤအအိၣ်ဘၣ်ဒီး ပၣ်ဃုာ်ပၣ်ဂီၢ်လၢအကျါန့ၣ် ပှၤကခွဲးက့ၤအီၤလီၤမ့ၢ်နီၤ. မုၢ်နံၤခံကတၢၢ်န့ၣ် ကစၢ်ခရံာ်တဲဒၣ်ဟီၣ်ခိၣ်ကစိၤကတၢၢ်န့ၣ်န့ၣ်နီၤ ပှၤဟဲကူးက့ၤဘုန့ၣ် ခီပညီန့ၣ် ပှၤကူးဘုဖိန့ၣ် ကမ့ၢ်ကလူးကလူးကဟဲခွဲးက့ၤတၢ်မ့ၢ်နီၤ. အဃိန့ၣ်နီၤ တၢ်တဲဝဲဒၣ်လၢ ကစၢ်ခရံာ်နီၢ်ကစၢ်ဒၣ်ဝဲနီၤ အဝဲဒၣ်ဟ့ၣ်ဝဲတၢ်ကတိၤအဒိသ့ၣ်တဖၣ်န့ၣ်နီၤ ဒီးသံကွၢ်န့ၢ်အပျဲၢ်န့ၣ် သုနၢ်ပၢၢ်လံဧါ, ပျဲၢ်ဒုးနၢ်ပၢၢ်ထီၣ်ကယီကယီနီၤ, ပျဲၢ်တဲနၢ်ပၢၢ်နီၤ. ဖဲန့ၣ်တဘျီန့ၣ်နီၤ တၢ်တဲဒၣ်လၢအဝဲဒၣ်ပှၤတနီၤနီၤဒုးကမၢကမၣ်မ့ၢ်နီၤ, ပှၤတနီၤဒုး ကမၢကမၣ်ဒီး ပှၤတနီၤဒုးတကမၢကမၣ်ဘၣ်, ပှၤတနီၤဒုးပာ်ပနီၣ်ကစၢ်ခရံာ်လၢပှၤမုၢ်ဆ့ၣ်မုၢ်ဂီၤလီၤ. ပှၤဝဲပသ့ၣ်ညါလီၤ အမိၢ်ကဲနီၢ်မၤရံအပုၢ်ဝဲၢ်ပှၤဝဲန့ၣ်ဝဲန့ၣ် ဖဲန့ၣ်ကစၢ်ခရံာ်သးတမုာ်ဘၣ်လၢအဝဲသ့ၣ်အဃိနီၤ, တဲဝဲဒၣ်အသးဆါထီၣ်လၢအဃိနီၤ, ခီဖျိတစူၢ်တနာ်ကစၢ်ယ့ၣ်ၡူးအကလုၢ်ကထါဘၣ်နီၤ. ကစၢ်ခရံာ်တဲအီၤန့ၣ်နီၤ ဒ်သိးတၢ်ကွဲးအသးလၢနီၤ ဝံ ခီပညီန့ၣ် ပှၤတီအလိၤသ့ၣ်တဖၣ်လၢအကစၢ်ဒူကစၢ်သဝီဒုးနီၤ အစိကမီၤတအိၣ်ဘၣ်န့ၣ် တမ့ၢ်ဘၣ်ခီပညီပှၤတပာ်ဒိၣ်အီၤဘၣ်မ့ၢ်နီၤ. အဝဲဒၣ် တမၤတၢ်လီၤလီၤလးဖဲန့ၣ်အါဘၣ် ခီဖျိလၢပှၤတနာ်အီၤဘၣ်အဃိနီၤ. အဃိန့ၣ် ပုၢ်သ့ၣ်ဝဲၢ်သ့ၣ်နီၤ ကစၢ်ယွၤဟ့ၣ်ပလီၢ်ဝဲပှၤဖဲန့ၣ် ပမ့မ့ၢ်ပှၤစူၢ်က့ၤနာ်က့ၤတၢ်ဒီး ပကဘၣ်မ့ၢ်ပှၤလၢဃုယွၤလၢသူၣ်လၢသးနီၤ. တုၤတမ့ၢ်လၢကဖီကယုၢ် ပာ်ဃုာ်ပာ်ဂီၢ်လၢပှၤကျါမုၢ်တနံၤပှၤခွဲးပှၤဒုးမၤတပ့ၢ်ဘၣ်နီၤ. ဃုယွၤအဲၣ်ယွၤပျံၤယွၤလၢသူၣ်ကံၢ်သးလဲ, ယွၤန့ၣ်တမ့ၢ်တၢ်လိာ်ကွဲလၢပကဟဲဒီး ဘါအီၤလၢတသူၣ်တတုၤလီၤသးတတုၤလီၤ သူၣ်ကဖီသးကဖီဘၣ်နီၤ. ကစၢ်ခရံာ်ပလီၢ်ဖဲန့ၣ် ခီပညီပှၤလၢစူၢ်က့ၤနာ်က့ၤတၢ်ဒီး ကဘၣ်မ့ၢ်လၢ စူၢ်နာ်တၢ်လီၤတံၢ်လီၤဆဲးနီၤ ပှၤခရံာ်ဖိသ့ၣ်တဖၣ်မ့ၢ်နီၤ. ဒီးပကက့ၤတဲက့ၤလၢ စီၤယိၤဟၣ်ဘျၢတၢ်အဂ့ၢ်နီၤ, စီၤယိၤဟၣ်တဂၤဃီလၢဘျၢကစၢ်ခရံာ်န့ၣ် စီၤယိၤဟၣ်ဘျၢတၢ်န့ၣ်န့ၣ် ဘၣ်တၢ်ဖီၣ်ဃာ်အီၤလၢဃိာ်ပူၤနီၤ. စီၤပၤဟ့ရိာ် ပတဲတမံၤလၢစီၤပၤဟ့ရိာ်န့ၣ် ဖီၣ်ဃာ်စီၤယိၤဟၣ်လၢဃိာ်ပူၤ လၢတၢ်ဂ့ၢ်မနုၤလဲၣ်န့ၣ် ခီဖျိလၢစီၤပၤတဂၤအမါအဃိလီၤမ့ၢ်နီၤ. အမါန့ၣ်ပကိးအမံၤလၢဟ့ရိဒံး အဂ့ၢ်ဒ်အံၤ ကွၢ်စီၤယိၤဟၣ်တမုာ်ဘၣ် အမါတဂၤအံၤနီၤ. မ့ၢ်လဲၣ်စီၤယိၤဟၣ်န့ၣ်တဲတၢ်မ့ၢ်တၢ်တီ, စီၤယိၤဟၣ်န့ၣ်တဲန့ၢ်ဝဲစီၤပၤဟ့ရိာ်န့ၣ်လၢအဟံးန့ၢ်အမါတဂၤအံၤန့ၣ် တဘၣ်ဘၣ်မ့ၢ်နီၤ. အမါတဂၤအံၤန့ၣ်နီၤ ကဲဝဲဒၣ် စီၤပၤဟ့ရိာ်ကစၢ်ဒီပုၢ်ဝဲၢ်အမါလီၤမ့ၢ်နီၤ. ခီပညီန့ၣ် ဟံးဝဲဒၣ် အဟံးက့ၤဝဲဒၣ်အယီမးမ့ၢ်နီၤ. အဃိန့ၣ်န့ၣ်ဒုး ပတဲဒ်မးလၢ စီၤပၤဟ့ရိာ်အမါန့ၣ် တစဲးစီၤယိၤဟၣ်ဘၣ်, ဒီးကမၤသံစီၤယိၤဟၣ်ဘၣ်ဆၣ်ဒီးမၤတဘူၣ်ဘၣ်. ခီဖျိလၢစီၤယိၤဟၣ်တဂၤအံၤန့ၣ် ပှၤဂီၢ်မုၢ်ဒီးထံဒီးကီၢ်န့ၣ်န့ၣ် ပာ်အီၤလၢဝံတဂၤ, ပာ်အီၤလၢကစၢ်ယွၤခ့ပှၤတဂၤနီၤ. ဒီးတၢ်တဲဘၣ်လၢစီၤပၤဟ့ရိာ်အိၣ်ဖျဲၣ်မုၢ်နံၤနီၤ, စီၤပၤဟ့ရိာ်အိၣ်ဖျဲၣ်မုၢ်နံၤအဃိန့ၣ်နီၤ, ပတဲဒ်မးလၢစီၤပၤဟ့ရိာ်န့ၣ်တဲန့ၢ်ဝဲဒၣ် နီၢ်ဟ့ရိဒံးအဖိမုၣ်မ့ၢ်နီၤ, ကမ့ၢ်ဒၣ်အဖိမုၣ်လီၤမ့ၢ်နီၤ. တဲဒၣ်လၢ မ့ၢ်ဟဲဂဲၤကလံၤနီၤ, ဒီးကယဲၢ်တၢ်လၢလီၢ်ကီန့ၣ် သးကဟ့ၣ်လီၤနီၤ. တဲဒၣ်န့ၣ်ဒီးတဲဝဲလၢ ဒ်သိးအၢၣ်လီၤအီလီၤတၢ်ဒီး ပှၤခိၣ်ပှၤနၢ်သ့ၣ်အိၣ်ဒီဒူၣ်ယဲနီၤ. ဖဲန့ၣ်တဘျီန့ၣ် တၢ်တဲဒၣ်လၢ နီၢ်ဟ့ရိဒံးနီၤ, စီၤပၤဟ့ရိာ် အမါနီၢ်ဟ့ရိဒံးအဖိမုၣ်မ့ၢ်နီၤ, ဟဲဂဲၤကလံၣ်တဘျီန့ၣ်န့ၣ်နီၤ, ဟဲဂဲၤကလံၣ်ဝံၤဒီး စီၤပၤတဲအီၤ နလီၢ်ကီမတၤလဲၣ်. အမိၢ်အသိၣ်န့ၣ်အခံနီၤ, မ့ၢ်လဲၤဂဲၤကလံၣ်စီၤပၤမၢနဃ့တၢ်န့ၣ်, ဃ့စီၤယိၤဟၣ်ဘျၢတၢ်ခိၣ်သးဃံးန့ၣ်ဒီးအဝဲဃ့ဝဲန့ၣ်, ဒီးစီၤပၤဟ့ရိဒုး သးအုးလီၤနီၤ, တမိၣ်သးမၤဘၣ်နာ်က့ဒီးအၢၣ်လီၤဝံၤလံ လၢကဟ့ၣ်တၢ်တမံၤလၢ်လၢ်. ဒီးမၢဝဲဒၣ်ပှၤလဲၤဒိးစီၤယိၤဟၣ်အခိၣ်သးဃံး, ဒီးဟဲက့ၤဟ့ၣ်လီၤဝဲဒၣ်လၢပိာ်မုၣ်ဖိန့ၣ်နီၤ. ဖဲန့ၣ်တဘျီန့ၣ်ဒုးပှၤလဲၤဒိးဝဲ, ဒီးပှၤဟဲက့ၤကၠီၤလၢ ပှၤအိၣ်ဒီးစီၤပၤဟ့ၣ်လီၤဖိမုၣ်ဖိဝဲန့ၣ် ဒီးစီၤယိၤဟၣ်သံဝဲန့ၣ် ဒီးအပျဲၢ်အဘီၣ်လဲၤဟံးန့ၢ်က့ၤအကၠိၣ်ဒီးလဲၤခူၣ်လီၤဘံၣ်ခူၣ်လီၤဘၢက့ၤအီၤ. ဒီးတၢ်ဂ့ၢ်ဝဲန့ၣ်န့ၣ်နီၤ, ကစၢ်ယ့ၣ်ၡူးနၢ်ဟူစ့ၢ်ကီးလီၤနီၤ, အတဲဟူထီၣ်သါလီၤဖျိ, တၢ်စီၤယိၤဟၣ်အီၤဒုးပှၤဖးဒိၣ်တဂၤယ့နီၤ, ဟူထီၣ်ဖျိဝဲတလံၤပီၤပာ်နီၤ, တၢ်ဂ့ၢ်ဝဲအံၤန့ၣ်န့ၣ် ဒီးဖဲန့ၣ်ကစၢ်ယ့ၣ်ၡူးနၢ်ဟူဝဲဒ်န့ၣ်ဒီး ကစၢ်ယ့ၣ်ၡူးဟးထီၣ်ကွံာ်နီၤ, ပတဲဒ်မးလၢ ဟးထီၣ်ကွံာ်လၢအခူအဝ့ၢ်ဒီးပှၤဂီၢ်မုၢ်ပိာ်ထီၣ်ကဒီးကစၢ်ခရံာ်အခံလီၤနီၤ. ဒီးပတဲဒ်မးလၢ အဝဲဒၣ်မၤတၢ်သးခုကစီၣ်မၤဘျိးမၤဘျါက့ၤပှၤဂီၢ်မုၢ်, ဒီးဘၣ်လၢမုၢ်ဟါလီၤဒီး အပျဲၢ်အဘီၣ်န့ၣ်ဟဲတဲအီၤလီၤနီၤ, ကစၢ်ဧၢနီၤ, ပှၤဂီၢ်မုၢ်ဒုးအိၣ်ဒီးပှၤ လၢပှၢ်မုၢ်ကနၢတသီခံသီလံမ့ၢ်နီၤ, ဟဲကနၣ်ဝဲနတၢ်စံၣ်တဲၤတဲလီၤမ့ၢ်ဂ့ၤ, ဟဲဒိးယါဘျါအသးမ့ၢ်ဂ့ၤ, ဒီးတၢ်အီၣ်တၢ်အီလၢ ကအီၣ်ဂီၢ်တအိၣ်ဘၣ်, မ့ၢ်ဘၣ်လဲၤဟံးတၢ်အီၣ်တၢ်အီဒုး ဘၣ်လဲၤဖးယံၤဒီးပစ့ဒီးတအိၣ်, လၢအိၣ်ပှဲၤယံၤဘၣ် ပှၤဂီၢ်မုၢ်ဟဲလၢကထိကထိနီၤ. ထဲထဲပိာ်ခွါမးတၢ်တဲအိၣ်လၢ 5,000 ဃၣ်ဃၣ်နီၤ, ပၣ်ဃုာ်ဒီးပိာ်မုၣ်ဒီးဖိသၣ်ဒုး ကအိၣ်ဖးအါနီၤ. ဖဲန့ၣ်ကစၢ်ကတဲအီၤန့ၣ် နသုတၢ်အီၣ်အိၣ်မတၤလဲၣ်နီၤ. တၢ်အီၣ်ဒုးအါတက့ၢ်ပှၤအီၣ်ဝဲလၢဃၣ်ဃၣ်လံမ့ၢ်နီၤ, ပှၤဟဲအိၣ်လၢအသီအသီလံ. ဒီးဖိသၣ်တဂၤဟဲစိာ်ဝဲဒၣ်ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်ဒီး ကစၢ်ကတဲန့ၢ်ဝဲအပျဲၢ်အဘီၣ်န့ၣ်, ရဲၣ်လီၤပှၤဂီၢ်မုၢ်တဂ့ၤတဂ့ၤနီၤ. ဖဲန့ၣ်ပှၤဂီၢ်မုၢ်သ့ၣ်တဖၣ်န့ၣ် တၢ်ရဲၣ်လီၤဝံၤလီၤ ကစၢ်ယ့ၣ်ၡူးယူၤထီၣ်ကိၣ်ဒီးဆိၣ်ဂ့ၤဆိၣ်ဝါဝဲကိၣ်, ဒီးဟ့ၣ်လီၤဝဲပှၤဂီၢ်မုၢ်သ့ၣ်တဖၣ်န့ၣ်နီၤ, မ့ၢ်ကိၣ်သ့ၣ်တဖၣ်ကဲထီၣ်တၢ်လီၤလိၢ်လီၤလးလီၤန့ၣ် ပှၤအီၣ်ညီန့ၣ်, ပှၤကညီလၢကထိကထိန့ၣ်နီၤ, အီၣ်ဝဲလၢလၢလီၢ်လီၢ်တကးဘၣ် ပှၤထၢဖှိၣ်က့ၤဝဲဒၣ်အပိၢ်န့ၣ်နီၤ, ပှဲၤဝဲဒၣ်ဒီးကု 12 ဒုလီၤနီၤ. ကစၢ်ခရံာ်မၢပှၤထၢဖှိၣ်က့ၤနီၤ, ခီပညီတမၤဂီၤဝဲ တဂၢ်ဂီၤဝဲဘၣ်. ဒီးတၢ်သ့ၣ်တဖၣ်အံၤမ့ၢ်တၢ်လီၤလိၢ်လီၤလးဒိၣ်မးလၢပှၤဂီၢ်မုၢ်သ့ၣ်တဖၣ်န့ၣ်အဂီၢ်လီၤနီၤ. အဃိန့ၣ်န့ၣ်ဒီးပှၤဂီၢ်မုၢ်သ့ၣ်တဖၣ်န့ၣ် အတၢ်စူၢ်တၢ်နာ် အတၢ်နာ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ် အါထီၣ်ဂီၢ်ထီၣ်ဝဲနီၤ, ပကတဲဒ်မးနီၤ. ဒီးဖဲဖဲန့ၣ်န့ၣ်နီၤ ကစၢ်ယ့ၣ်ၡူးမၢဝဲဒၣ်အပျဲၢ်အဘီၣ်န့ၣ် လဲၤဂီၤဆူဝၣ်ဘးခီနီၤ, ဒိးထီၣ်ကဘီဒီးလဲၤဂီၤဆူဝၣ်ဘးခီန့ၣ်န့ၣ်, လဲၤဒိးထီၣ်ကဘီဒီးခီ လဲၤခီဝဲဒၣ်ချံမ့ၢ်နီၤ, လဲၤခီဝဲဒၣ်ထံမ့ၢ်နီၤ, ဒီးပှၤဂီၢ်မုၢ်သ့ၣ်တဖၣ်န့ၣ် ကစၢ်ခရံာ်ပျၢ်က့ၤအီၤ, ဒီးကစၢ်ခရံာ်န့ၣ်လဲၤထီၣ်လၢကစၢၢ်ဒီခိၣ်ဒီးဘါထုကဖၣ်တၢ်လီၤနီၤ. ဖဲန့ၣ်အပျဲၢ်အဘီၣ်လဲၤလၢ ကျဲန့ၣ် တၢ်တဲဒၣ်ကလံၤမုၢ်လီၤ, ဖဲန့ၣ်ကစၢ်ခရံာ်တပၣ်ဘၣ်နီၤ, ကစၢ်ခရံာ်လဲၤထီၣ်ဘါထုကဖၣ်, ကလံၤမုၢ်လီၤလၢပီဆံၣ်ပီပူၤန့ၣ် အဝဲသ့ၣ်ဘၣ်ပျံၤဘၣ်ဖုးက့ၤနီၤ. ဖဲန့ၣ်ကစၢ်ခရံာ်တဂၤမ့ၢ်ဟဲဒိးမတၤမတၤတဘၣ်ဘၣ် ဟဲပၢၢ်ထီၣ်လၢအဝဲသ့ၣ်မဲာ်ညါလၢထံဖီခိၣ်န့ၣ်, ဟးလၢထံဖီခိၣ်ဃဲဃဲနီၤ. တဘျီန့ၣ် အပျဲၢ်အဘီၣ်သ့ၣ်တဖၣ်ပျံၤတၢ်နီၤ, မ့ၢ်တဲပြဲၤဧါ တၢ်တဃာ်ဟီဧါနီၤ. ဖဲန့ၣ်ကစၢ်ခရံာ်တဲအီၤန့ၣ် ကစၢ်ယ့ၣ်ၡူးတဲအီၤ, ပျံၤတၢ်တဂ့ၤ မ့ၢ်ယၤလီၤ. တဘျီန့ၣ် စီၤပ့းတရူးန့ၣ်လၢချံပူၤန့ၣ်, ကစၢ်ဧၢ မ့မ့ၢ်နၤဒီး မၢယလဲၤလီၤလၢနအိၣ်တဘျီဧါ. ကစၢ်ယ့ၣ်ၡူးတဲဟဲလီၤမး, အဝဲဟဲလီၤတဘျီန့ၣ် ဟးလၢထံဖံးခိၣ်အံၤလီၤန့ၣ် ပ့းတရူးန့ၣ် အဝဲကၠိဖိလီၤန့ၣ် ကလံၤမုၢ်လီၤဒိၣ်ထီၣ်ဒီးလၢပီဆံၣ်ပီပူၤန့ၣ် အဝဲပျံၤတၢ်နၤဧၢ, သးဒ့ဒီအဃိန့ၣ် လီၤဘျၢဒီးတဲဒၣ်ကစၢ်ဧၢနီၤ, အုၣ်က့ၤခီၣ်က့ၤယၤနီၤ, ထုးထီၣ်က့ၤယၤမး ခီပညီနီၤ. ကစၢ်ယ့ၣ်ၡူးထုးထီၣ်က့ၤအီၤလၢထံကျါဒီးကစၢ်ယ့ၣ်ၡူးတဲအီၤန့ၣ်, ပှၤနးတၢ်စှၤဧၢနီၤ, ဘၣ်မနုၤလၢနသးဒ့ဒီလဲၣ်နီၤ. တဘျီန့ၣ် တုၤလၢအထီၣ်ဘးလၢကဘီပူၤလီၤန့ၣ် ကလံၤတုၤဝဲဒီး အပျဲၢ်အဘီၣ်သ့ၣ်တဖၣ်ဘါထီၣ်နီၤ. အပျဲၢ်အဘီၣ်တဲအီၤန့ၣ် နၤအံၤနမ့ၢ်ကစၢ်ယွၤအဖိခွါနီၢ်ကီၢ်လီၤနီၤ. ဒီးပတဲဒ်မးလၢနီၤ အဝဲဒၣ်လဲၤဂီၤတုၤလၢ တၢ်လီၢ်လၢအဝဲသ့ၣ်ပာ်ပနီၣ်လီၤန့ၣ် ပှၤဂီၢ်မုၢ်နၤလွဲၢ်အိၣ်က့ၤနီၤ. ပှၤဂီၢ်မုၢ်တဲဒီးပှၤတဂၤအံၤဒီး ဖဲမနၤဒီးတဟဲဒီး ခဲကဲဟဲတုၤဒ်လဲၣ်နီၤ. ဖဲန့ၣ်ပှၤဂီၢ်မုၢ်သ့ၣ်ညါလၢပှၤဝဲအံၤနီၤ, ဟဲဒၣ်ဒုးဟဲခီထံလၢ ဟဲယီၢ်ထံလၢခီၣ်ဒ့လီၤနီၤ, တမ့ၢ်ဟဲလၢကဘီဘၣ်နီၤ. အဃိန့ၣ်န့ၣ် ပှၤဂီၢ်မုၢ်အါဂၤဟဲနီၤ, ဟဲစိာ်ဒီးပှၤက့ပှၤကွဲၢ်ပှၤဆူးပှၤဆါ ဒီးအဝဲဒၣ်မၤဘျါက့ၤဒီးပှၤဂီၢ်မုၢ်ဖဲန့ၣ်ကဒီးလီၤနီၤ. ပှၤဂီၢ်မုၢ်လၢဆိးက့သ့ၣ်တဖၣ်န့ၣ် ကစၢ်ယ့ၣ်ၡူးသးအိၣ်ဒီးမၤဘျါက့ၤအီၤလီၤနီၤ. ဖဲန့ၣ်နၤ တၢ်တဲဒၣ်ဒီးပှၤဖၤရံၤၡဲသ့ၣ်တဖၣ်န့ၣ် ဒ်သိးညီနုၢ်အသိးနီၤ, ဖၤရံၤၡဲ ပှၤသ့လံာ်သ့လဲၢ် ပှၤသ့လံာ်စီဆှံသ့ၣ်တဖၣ် ဟဲတဲန့ၢ်ကစၢ်ယ့ၣ်ၡူးန့ၣ်, ဟ့နီၤ နပျဲၢ်နဘီၣ်အီၣ်တၢ်ဒီး တသ့အစုဒီးတၢ်န့ၣ်တဂ့ၤဘၣ်, တၢ်န့ၣ်ကဲတကဆှီဘၣ်နီၤ, ပှၤယူဒၤဖိလုၢ်အလၢ် ကစၢ်ယ့ၣ်ၡူးတဲအီၤန့ၣ်န့ၣ်နီၤ, တၢ်လၢနအီၣ်တၢ်န့ၣ် လဲၤနုာ်လၢနဖၢပူၤန့ၣ် အတမၤကဆှီနၤဘၣ်န့ၣ် တမ့ၢ်ဘၣ်နီၤ. အခီပညီ နအီၣ်တၢ်ဝံၤဒီး နထီၣ်တၢ်လီၢ်ဒီးအလီၤတဲာ်က့ၤလၢ တၢ်အ့ၣ်တၢ်ဆံၣ်အလီၢ်လီၤ. တၢ်လၢမၤတကဆှီပှၤကညီန့ၣ် လၢတၢ်အိၣ်လၢနသးပူၤဟဲထီၣ် တၢ်ကူၣ်အၢကူၣ်သီ, တၢ်တဲအၢဒုၣ်ဒွဲၣ်ပှၤကညီ, တၢ်ဆိၣ်တၢ်ထုဧါမတၤ တၢ်ကူၣ်မၤသံပှၤကညီ တၢ်အဲၣ်ဘၣ်မၢမၢဝါ န့ၣ်ဟဲထီၣ်လၢပှၤသးပူၤဒီးပှၤမၤဝဲသ့ၣ်တဖၣ်န့ၣ် မၤတကဆှီပှၤကညီဘၣ်ဃီ, တၢ်အီၣ်န့ၣ် မၤတကဆှီပှၤကညီတသ့ဘၣ်, နအီၣ်ဝံၤဒီးလီၤက့ၤလၢတၢ်ဟးလီၢ်လီၤ. ကစၢ်ယ့ၣ်ၡူးတဲန့ၢ်အဝဲသ့ၣ်ယါန့ၣ်န့ၣ်, ဖဲန့ၣ်ကစၢ်ယ့ၣ်ၡူးတဲအီၤန့ၣ်န့ၣ်နီၤ, သုတဆှၢန့ၣ် လီၤဂာ်ဒ်သိးဝံအတၢ်ကတိၤလီၤ. ပှၤတကလုာ်အသုးဘူးအသးဒီးယၤလၢထးခိၣ်ဒီးယူးယီၣ်ယၤလၢအပျုၤလီၤ. အသးန့ၣ်ယံၤဒီးယၤလီၤ. ကစၢ်ယ့ၣ်ၡူးတဲအီၤန့ၣ် သုသုးဘူးသုသးလၢယွၤအအိၣ်န့ၣ်လၢထးခိၣ်လီၤ. နသးန့ၣ်ယံၤဒီးယွၤလီၤ. ဒီးကစၢ်ယ့ၣ်ၡူးမၤတၢ်သးခုကစီၣ်ဒီးဘၣ်တနံၤန့ၣ်, ပှၤကနၤဟၣ်မိၢ်နီၤ, အဝဲဒၣ်လဲၤတုၤတၢ်လီၢ်တတီၤအံၤန့ၣ်န့ၣ် ကိးဝဲဒၣ် အမံၤလၢစိၣ်ဒီးစံဒိၣ်, ပှၤကနၤဟၣ်မိၢ်ပိာ်မုၣ်တဂၤန့ၣ် ဟဲန့ၣ်တဲန့ၢ်ကစၢ်ခရံာ်န့ၣ်နီၤ, ကစၢ်ဧၢ, မၤစၢၤနီၤ, ကိးပသူထီၣ်ညါန့ၣ် က့ၤနူၢ်က့ၤနၤနီၤ, တဲဒၣ်တၢ်နါအိၣ်လၢသးဖိမုၣ်တဂၤအလိၤနီၤ. ပှၤကစၢ်ခရံာ်တပာ်နၢ်ဟူသးဘၣ်, ကစၢ်ခရံာ်လဲၤလီၤ, ကစၢ်ခရံာ်တကနၣ်ဘၣ်. အဝဲကိးဝံၤကိးက့ၤ, ကိးဝံၤကိးက့ၤတဘျီန့ၣ်န့ၣ် ကစၢ်ခရံာ်အပျဲၢ်န့ၣ် ဟဲတဲကစၢ်ခရံာ်, ကစၢ်ဧၢနီၤ ပှၤပိာ်မုၣ်ဂၤအံၤမၤစၢၤဝံၤက့ၤတံၢ် က့ၤနၢ်တၢ်လံနီၤ ဒီးဒူပူၤတဝီပူၤနီၤ. ကစၢ်ယွၤစံးသီၣ်ထီၣ်ယၤလဲၣ်န့ၣ် ဟ့ ယဟဲဒၣ်အံၤန့ၣ် ပှၤအံၣ်စရ့လးဖိအဂီၢ်လီၤနီၤန့ၣ် ကစၢ်ကတဲစါကွၢ်လီၤမ့ၢ်နီၤ. နီၢ်ကီၢ်ဒုး ကစၢ်ကတဲဝံၤတဘျီလံနီၤ ယွၤအဲၣ်ဟီၣ်ခိၣ်ဖိကိးဂၤဒဲးဟ့ၣ်လီၤအဖိခွါမ့ၢ်နီၤ. ဖဲန့ၣ်တဘျီနၤ တၢ်တဲဒၣ်လၢနီၤ ပိာ်မုၣ်န့ၣ်ဒုး တဟဲဆူၣ်ဘၣ် ကိးပသူထီၣ်လီၤ. ဖဲန့ၣ်န့ၣ် ကစၢ်ယ့ၣ်ၡူးတဲန့ၣ် ဖိအတၢ်အီၣ်တၢ်ဆိၣ်ဂ့ၤဆိၣ်ဝါမ့ၢ်နီၤ, တဟးကြၢးဒုးအီၣ်လၢတၢ်ဂုၤတၢ်ဂၤဘၣ်, ကြၢးဒုးအီၣ်လၢဖိလီၤ. တၢ်လၢကစၢ်ယွၤန့ၣ် ဒိလီၤအံၣ်စရ့လးဖိလၢဖိမ့ၢ်နီၤ, ကလုာ်ဂၤန့ၣ် ကစၢ်ယွၤတပာ်ပနီၣ်လၢဖိဘၣ်ဖဲန့ၣ်န့ၣ် ခီပညီန့ၣ်န့ၣ် ကစၢ်ယ့ၣ်ၡူးဒိလီၤဝဲတၢ်ကတိၤဖဲန့ၣ် ဖးဆူၣ်ညါနၤ နာ်က့တမ့ၢ်တဲပိာ်မုၣ်ဝဲန့ၣ်ဘၣ်အဒိလီၤနီၤ. တဲဖိတၢ်အီၣ်န့ၣ် နမ့ၢ်ကဲမိၢ်ပၢ်န့ၣ် နကဒုးအီၣ်လၢဖိလီၤ, နတဟးဒုးအီၣ်လၢဆၣ်ဖိကီၢ်ဖိဘၣ်မ့ၢ်နီၤ, လၢထွံၣ်ဖိမတၤဖိ. ဖဲန့ၣ်န့ၣ် ပိာ်မုၣ်တဲအီၤန့ၣ် ဟၢ ကစၢ်ဧၢ, ဖိအီၣ်ဝဲဒီး မ့ၢ်လီၤဆံၣ်လီၤဂာ်ဒီး ထွံၣ်ဖိလဲၤအီၣ်လီၤမ့ၢ်နီၤ. ဖဲန့ၣ်န့ၣ် ကစၢ်ခရံာ်ကွၢ်ဃီၤပိာ်မုၣ်န့ၣ်မဲာ်န့ၣ် နီၢ်ဧၢ ပိာ်မုၣ်ဧၢ, နတၢ်စူၢ်တၢ်နာ်ဒိၣ်မး, မ်တၢ်ကဲထီၣ်လၢနဂီၢ်တက့ၢ်. ဒီးဖိမုၣ်န့ၣ် ဘျါက့ၤတၢ်နါန့ၣ် ဟးထီၣ်က့ၤလၢဖိမုၣ်ပူၤလီၤ. ခီပညီကစၢ်ကတဲအီၤဒ်သိးသု အဝဲဒၣ်အတၢ်စူၢ်တၢ်နာ်န့ၣ် ကဒ့မုၢ်ဒ့ဒီဒီး ကဒ့မုၢ်ဒ့ဒီတမ့ၢ်ဘၣ်, အဝဲဒၣ် ကစၢ်ခရံာ်မၤကွၢ်အတၢ်နာ်လီၤမ့ၢ်နီၤ. ဖဲန့ၣ်န့ၣ် အဝဲဒၣ်ဆီၣ်လီၤအသးဒီး ကစၢ်ခရံာ်မ့ၢ်ဒိလီၤလၢတၢ်ကလဲၤကလဲၤဘၣ်ဆၣ် ကစၢ်ခရံာ်မ့ၢ်တကိးလၢဖိဘၣ်ဆၣ် အဝဲဒၣ်ဆီၣ်လီၤအသးတုၤဒၣ်လဲာ် ကစၢ်ခရံာ်ထံၣ်အတၢ်စူၢ်တၢ်နာ်ဒီး ကစၢ်ခရံာ်မၤဘျါက့ၤအဖိမုၣ်လီၤ. နီၢ်ကီၢ်ကစၢ်ခရံာ်သးအိၣ်မၤဘျါက့ၤအဖိမုၣ်လီၤ. ဘၣ်ဆၣ်ဒီးကစၢ်ခရံာ်န့ၣ် ပာ်ဖျါဝဲတၢ်ဂ့ၢ်ဝဲန့ၣ်လၢပှၤကိးဂၤဒဲးန့ၣ်လီၤ. မ့ၢ်ဟဲလၢတၢ်ဆီၣ်လီၤသးန့ၣ် ယွၤကမၤဘျါဒီးဆိၣ်ဂ့ၤဆိၣ်ဝါလီၤ. ဖဲန့ၣ်န့ၣ် တဲဒၣ်ဟဲဆူပီၣ်လဲၣ်ကၤလံၤလါအနံၤနီၤ, ဒီးလဲၤထီၣ်လၢကစၢၢ်လိၤဒီးဆ့ၣ်နီၤဖဲန့ၣ်န့ၣ် တၢ်တဲဒၣ်လၢပှၤဂီၢ်မုၢ်အါဂၤဟဲလၢအအိၣ်နၤ, အစုဝံၤခီၣ်ချံးအိၣ်, တထံၣ်တၢ်ဘၣ်အိၣ်, ပှၤအတအုၣ်တဲတၢ်တသ့ဘၣ်အိၣ် အစုခါခီၣ်ချံးနီၤ. ကစၢ်ယ့ၣ်ၡူးမၤဘျါက့ၤထံၣ်န့ၣ် ပှၤဂီၢ်မုၢ်အါဂၤ ကမၢကမၣ်ဒီးစံးထီၣ်ပတြၢၤ အံၣ်စရ့လးအကစၢ်လီၤ. တဘျီန့ၣ်န့ၣ် ကစၢ်ယ့ၣ်ၡူးန့ၣ် ကိးန့ၢ်အပျဲၢ်အဘီၣ်န့ၣ် တဲဝဲဒၣ်န့ၣ်, ယသးအိၣ်ပှၤဂီၢ်မုၢ်လီၤ. အိၣ်တ့ၢ်ဒီးယၤဖဲအံၤဒုးန့ၢ်လံ 3 နံၤလံနီၤ. အဃိန့ၣ်ကသၣ်ဝံၤလီၤ, တၢ်အီၣ်တၢ်အီလၢာ်ထီၣ်လံ. ဖဲန့ၣ် ကစၢ်ယ့ၣ်ၡူးတဲအီၤန့ၣ်န့ၣ် လၢသုကျါန့ၣ် ကိၣ်ဖိညၣ်ဖိအိၣ်ဒံးဧါနီၤ. ဖဲန့ၣ်တဘျီဒုး တၢ်တဲဒၣ်လၢအဝဲသ့ၣ်တဲ ကိၣ်အိၣ်မးနွံဖျၢၣ်ဒီးညၣ်ဖိအိၣ်မးစၢ်ဘ့ၣ်မး. ကစၢ်ခရံာ်တဲဟဲကၠီၤထံနီၤ, ပှၤဂီၢ်မုၢ်အိၣ်ကဒီးဖဲန့ၣ် ပိာ်ခွါန့ၣ် အိၣ်လၢ 4000 ဃၣ်ဃၣ်. ဟဲကၠီၤလီၤန့ၣ် မၢရဲၣ်လီၤကဒီးပှၤဂီၢ်မုၢ်ဒီး ကစၢ်ခရံာ်ဆိၣ်ဂ့ၤဒီးကိၣ်ဒီး အီၣ်တကိးအီတကိးဝဲဒီး ထၢဖှိၣ်ဝဲန့ၣ် ပှဲၤကဒီး နးနွံဖျၢၣ်လီၤ အပိာ်အဘျဲၣ်အကဲနီၤ. ဒီးဖဲန့ၣ်တဘျီနီၤ တၢ်တဲဒၣ်လၢ ကစၢ်ခရံာ်ပျၢ်ကွံာ်ပှၤဂီၢ်မုၢ် မၢက့ၤလၢတဂၤဟံၣ်တဂၤဃီ, ဒီးလဲၤထီၣ်လၢကဘီပူၤဒီးဟဲဝဲဆူ မၤကဒၤလ့ၣ်အကီၢ်ဃၢၤလီၤနီၤ. အဝဲဒုးဘၣ်သ့ၣ်ညါလၢ ကစၢ်ခရံာ်ဒုးအီၣ်လုၢ်အီၣ်ပှၤဂီၢ်မုၢ်ခံဘျီလံ. ဖဲန့ၣ်တဘျီန့ၣ် အဝဲဆဲးလဲၤဒီး အပျဲၢ်အဘီၣ်တဲကဒီးနၤ, ပှၢ်ကစၢ်ဧၢ, တၢ်တဘျီအံၤ ဟဲတၢ်တဘျီအံၤဒီး သးပ့ၤနီၣ်ကဒီးလၢဝံကိၣ်ဒီးပိာ်အဆှၣ်နီၤ. ခီပညီပှၤအံၣ်စရ့လးဖိန့ၣ် တၢ်အိၣ်မုၢ်ပှၢ်န့ၣ် အဝဲသ့ၣ်အီၣ်ကိၣ်လီၤမးနီၤ. ကစၢ်ခရံာ်ဒူပျဲလိာ်လံ အပျဲၢ်အဘီၣ်လိၤ, သုအီၣ်ဘၣ်အီဘၣ်ကိၣ်တၢ်လီၤလးခံဘျီ ပှၤဂီၢ်မုၢ် 5000 တဘျီ 4000 တဘျီ, သုသးဒ့ဒီဒံးဒီး သုတဲအပိာ်အါလၢသုတဝံဘၣ်ကိၣ်ဒံးဘၣ်. သုထံၣ်တၢ်လီၤလးပှဲၤသုမဲာ်တနီၤ, ခီပညီဒုးဘၣ်ကိၣ်လီၤတအိၣ်ဘၣ်မးနီၤ ပိာ်ကစၢ်ခရံာ်ခံန့ၣ်, အဝဲသ့ၣ်ဒ်ပှၤကညီအသိးဒုးဒီး သးပ့ၤနီၣ်တၢ်ဒီးဘၣ်ကိၣ်ဘၣ်ဂီၤနီၤ. လၢခံဒီးကစၢ်ယ့ၣ်ၡူးဟဲတုၤဝဲဒၣ်လၢဖံလံးပူးကဲစါရံအကီၢ်, ဒီးတဲန့ၢ်အပျဲၢ်အဘီၣ်န့ၣ် တဲဒၣ်ပှၤကညီဖိခွါယၤအံၤ ယမ့ၢ်မတၤလဲၣ်န့ၣ် ပှၤကညီစံးဝဲဒ်လဲၣ်, ပှၤဂီၢ်မုၢ်သ့ၣ်တဖၣ် ပှၤဂုၤပှၤဂၤတဲယၤလဲၣ်. အပျဲၢ်အဘီၣ်တဲအီၤန့ၣ် ကစၢ်ဧၢ, ပှၤတနီၤကိးမနၤလၢ ခရံာ်, တနီၤကိးမနၤလၢဝံ, တနီၤကိးမနၤလၢ ကကၢ်အံၤကကၢ်နုာ်မးနီၤ, တနီၤတဲမနၤလၢနကဲဘျၢတၢ်ကၠီယိၤဟၣ်န့ၣ်တဂၤဃီဧါမတၤ. ကစၢ်ယ့ၣ်ၡူးတဲအီၤန့ၣ် လၢသုမးသုကတဲယၤလဲၣ်. ဟူးထီၣ်လၢကၠီပ့းတရူးန့ၣ် ပ့းတရူးတဲကစၢ်ဧၢနီၤ, မ့မ့ၢ်နၤဒုး နမ့ၢ်ခရံာ် ကစၢ်ယွၤအဖိခွါလီၤ. ကစၢ်ယ့ၣ်ၡူးတဲပ့းတရူးဧၢ, တမ့ၢ်လၢ ပှၤကညီတဲနၤဘၣ်, တၢ်ဂ့ၢ်ဝဲတမ့ၢ်လၢတၢ်သွံၣ်တၢ်ညၣ်လီးဖျါန့ၢ်နၤဘၣ်, ခီပညီနကစၢ်တဲနၤစၢၤတၢ်ဘၣ်, မ့ၢ်ယပၢ်လၢမူခိၣ်လီးဖျါန့ၢ်နၤလီၤ. တၢ်လၢကစၢ်ယ့ၣ်ၡူးန့ၣ် မ့ၢ်ဝဲဒၣ်ခရံာ်, ခီပညီပှၤအုၣ်က့ၤခီၣ်က့ၤဟီၣ်ခိၣ်ယွၤအဖိခွါနီၤ. အဃိန့ၣ် ကစၢ်ယ့ၣ်ၡူးန့ၣ် တဲလီၤပ့းတရူးဖဲန့ၣ်, နမ့ၢ်လၢာ်နီၤ ယကပာ်လီၤယတၢ်အိၣ်ဖှိၣ်လၢနဖီခိၣ်, ပျုၤပူၤအပဲတြီန့ၣ် တမၤနၢၤမၤဃၣ်နၤဘၣ်, ယကဟ့ၣ်လီၤနၤလၢမူခိၣ်ဘီမုၢ်အသီ, တၢ်လၢနစၢဃာ်လၢဟီၣ်ခိၣ်တၢ်ကစၢဃာ်လၢမူခိၣ်, တၢ်လၢနဃ့ၣ်လီၤလၢဟီၣ်ခိၣ်တၢ်ကဃ့ၣ်လီၤလၢမူခိၣ်လီၤ. ခီပညီကစၢ်ယ့ၣ်ၡူးဟ့ၣ်လီၤဝဲဒၣ်တၢ်စိတၢ်ကမီၤတၢ်ခွဲးတၢ်ယာ်လၢ ပ့းတရူးလၢတၢ်အိၣ်ဖှိၣ်အလိၤမ့ၢ်နီၤ. ဖဲန့ၣ်န့ၣ်နီၤ တၢ်တဲဒၣ်လၢအဝဲဒၣ်န့ၣ် တဲန့ၢ်အပျဲၢ်အဘီၣ်ထံထံဆးဆး, သးမ့ၢ်ခရံာ်မ့ၢ်ဟ့ၣ်အယွၤအဖိခွါအံၤန့ၣ်နီၤ, တဘၣ်တဲတဂ့ၤအီၤနီၤ, ခီပညီန့ၣ် သးတချုးလၢသးသံဒီးဂဲၤဆၢသမူထီၣ်က့ၤဒံးဘၣ်န့ၣ် တဘၣ်တဲတဂ့ၤမ့ၢ်နီၤ, ခီပညီန့ၣ် အဆၢကတီၢ်တဘၣ်ဒံးဘၣ်. ဒီးကစၢ်ယ့ၣ်ၡူးတဲန့ၢ်အပျဲၢ်န့ၣ် မုၢ်တနံၤန့ၣ်နီၤ, သးကဘၣ်လဲၤလၢယရူၤၡလ့ၣ်ဒီး ပှၤကမၤအၢမၤနးသး, ပှၤကဖီၣ်သး, ပှၤကဟ့ၣ်လီၤသးလၢနီၤ, ပှၤကွဲးလံာ်ဧါ, ပှၤဖၤရံၤၡဲအမ့ၢ်သုးမုၢ်သံၣ်ဘိရိမ့ၢ်စုပူၤဒီး ပှၤကမၤသံသးနီၤ, သးကဘၣ်တူၢ်တၢ်န့ၢ်ဘၣ်လၢပှၤဟီၣ်ခိၣ်ဖိအဂီၢ်မ့ၢ်နီၤ, ဒီးသၢနံၤတနံၤန့ၣ် သးကဂဲၤဆၢထၢၣ်သမူထီၣ်က့ၤလီၤနီၤ. ပ့းတရူးတဲ ဧၢ ကစၢ်ဧၢ, တၢ်သ့ၣ်တဖၣ်န့ၣ် တဘၣ်နၤဘၣ်, ခီပညီန့ၣ် သးကဒီသဒၢကီးကစၢ်ခရံာ်. ကစၢ်ယ့ၣ်ၡူးတဲ ပ့းတရူးဧၢ, တၢ်လၢသးကဘၣ်မၤ လၢထီၣ်ပှဲၤထီၣ်န့ၣ် မ့ၢ်ယွၤအတၢ်မၤ, နၤအံၤနသးတအိၣ်ယွၤအတၢ်မၤဘၣ်နီၤ. ကစၢ်ခရံာ်တဲန့ၢ်ပ့းတရူးန့ၣ်န့ၣ် ကစၢ်ယ့ၣ်ၡူးတဲဒၣ် ပှၤလၢမ့ၢ်မိၢ်ပိာ်အသးယခံန့ၣ် မ်ညိကွံာ်အသး, ဟံးန့ၢ်ထူၣ်စုညါဒီးပိာ်ယခံနီၤ. ပှၤလၢမိၢ်သးအုၣ်ဂီၢ်ခံလီၤအသး, ပှၤလၢမိၢ်သးတူၢ်ဆါသးဘၣ်, မိၢ်သး အဝဲဒၣ်လီၢ်ကီတၢ်လၢဟီၣ်ခိၣ်အံၤန့ၣ်မ့ၢ်နီၤ, ကဟါမၢ်ကွံာ်လီၤ မုၢ်တနံၤနီၤ. မ့မ့ၢ်ပှၤလၢတူၢ်တၢ်ဖီၣ်ဒီးဟ့ၣ်လီၤသးလၢယဂီၢ်န့ၣ် မုၢ်တနံၤန့ၣ် ကန့ၢ်ဘၣ်က့ၤဝဲအါန့ၢ်အလီၢ်လီၤနီၤ. ပှၤကညီမ့ၢ်န့ၢ်ဘၣ်ဟီၣ်ခိၣ်ဒီတဘ့ၣ်ဒီး မ့ၢ်သံ အသးသမူမ့ၢ်ဟါမၢ်န့ၣ် အဘျုးတအိၣ်ဘၣ်နီၤ, ကစၢ်ယ့ၣ်ၡူးတဲဒၣ်. ဒီးဘၣ်တနံၤန့ၣ်နီၤ တၢ်တဲဒၣ်လၢအဝဲဒၣ် 6 နံၤအလီၢ်ခံ ဖဲတဲသကိးဒီးအပျဲၢ်အဘီၣ်ဝံၤန့ၣ် ကစၢ်ယ့ၣ်ၡူးဟံးန့ၢ်အပျဲၢ်ခီၣ်ထံးသၢဂၤ, အပျဲၢ်လၢမၤသး လဲၤတပူၤပူၤကိးဝဲလဲၤ မၤမူထီၣ်ပှၤညီဒီးကိးလီၤဆီဝဲသၢဂၤမ့ၢ်နီၤ, လၢမ့ၢ်ဝဲဒၣ်စီၤပ့းတရူး, စီၤယၤကိာ်ဒီး အဒီပုၢ်ဝဲၢ်စီၤယိၤဟၣ် ဒီးဆှၢထီၣ်လၢကစၢၢ်ပၤထီတဖျၢၣ်အလိၤဒီး ဖဲန့ၣ်ကစၢ်ယ့ၣ်ၡူးအက့ၢ်အဂီၤလဲလိာ်ဒီး မဲာ်သၣ်န့ၣ် ကပြုၢ်ကပြီၤဒ်သိးမုၢ်အသိး, တုၤဒၣ်လဲာ်ပျဲၢ်ဘီၣ်ကွၢ်မဲာ်သၣ်န့ၣ်တဖျါလၢၤဘၣ်. ဖဲန့ၣ်ပှၤကညီဆၢထၢၣ် တဃဲၤဒီးကစၢ်ယ့ၣ်ၡူးသၢဂၤဒီး ကူသိးတၢ်ဝါကပြုၢ်ကပြီၤနီၤ လၢခံဂၤမ့ၢ်နီၤ ပၣ်ဃုာ်ဒီးကစၢ်ယ့ၣ်ၡူးသၢဂၤ, စီၤလၢမ့ၢ်ဝဲဒၣ်စီၤအ့လံယၤဒီးစီၤမိၤၡ့ဆၢထၢၣ်တဃဲၤဒီးကစၢ်ခရံာ်လီၤ. ဖဲန့ၣ်တဘျီန့ၣ် တၢ်ကလုၢ်သီၣ်လီၤလၢမူခိၣ်သီၣ်ဖးဒိၣ်နီၤ, အဝဲအံၤန့ၣ်မ့ၢ်ယဖိခွါလၢယအဲၣ်ဒိးဘါယသးလၢအီၤလီၤ. ဒိကနၣ်အကလုၢ်တက့ၢ်. ဒီးတၢ်အိၣ်ဟဲလီၤဖးဒိၣ်ခံသူဒီးပျဲၢ်ဘီၣ်ပျံၤတၢ်လီၤအီထီခိၣ်ထံၣ်လၢၤတၢ်ဘၣ်. ကၠိဖိဒီးကစၢ်ယ့ၣ်ၡူးဟဲတဲအဝဲသ့ၣ်န့ၣ် ဂဲၤဆၢထၢၣ် ဂဲၤဆၢထၢၣ်, ဒီးအဝဲသ့ၣ်ကွၢ်ထီၣ်ဝဲဒီးထံၣ်လၢၤတၢ်ဂၤဂၤဘၣ်, ထံၣ်ဒၣ်ကစၢ်ယ့ၣ်ၡူးတဂၤလီၤ. ဖဲန့ၣ်တဘျီနၤ တၢ်တဲဒၣ်လၢအဝဲသ့ၣ်န့ၣ် တဲန့ၢ်ဝဲကစၢ်ယ့ၣ်ၡူးန့ၣ် ကစၢ်ဧၢ, ပကမၤဒဲသၢဖျၢၣ်နၤ, ပကတ့ထီၣ်ဒဲဖိသၢဖျၢၣ်, နၤတဖျၢၣ်, စီၤအ့လံယၤတဖျၢၣ်, စီၤမိၤၡ့တဖျၢၣ်. ကစၢ်ယ့ၣ်ၡူးတဲအီၤန့ၣ်နီၤ, တချုးလၢတၢ်ဂဲၤဆၢသမူထီၣ်က့ၤဒံးဘၣ်န့ၣ် သုထံၣ်ဘၣ်တၢ်လၢညါခီဝဲန့ၣ် တဲတဂ့ၤအီၤနီၤ, ခီပညီဆၢကတီၢ်တဘၣ်ဒံးဘၣ်. ဖဲန့ၣ်ပျဲၢ်ဘီၣ်တဲအီၤန့ၣ် နမ့မ့ၢ်ခရံာ်ဒီး တၢ်လၢခရံာ်န့ၣ် တချုးဟဲဘၣ်န့ၣ် စီၤအ့လံယၤဘၣ်ဟဲဆိမ့ၢ်ယါ. ကစၢ်ယ့ၣ်ၡူးတဲအီၤန့ၣ် စီၤအ့လံယၤဟဲဆိဝဲသပှၢ်တၢၢ်လံ, ပှၤတပာ်ကဲအီၤဘၣ်, ပှၤမၤသံအီၤ, ပှၤမၤအၢမၤသီအီၤ, စီၤအ့လံယၤန့ၣ်မ့ၢ်ဒၣ် စီၤယိၤဟၣ်လီၤမ့ၢ်နီၤ, စီၤယိၤဟၣ်ဟဲဝဲလၢစီၤအ့လံယၤအလီၢ်. ခီပညီစီၤအ့လံယၤတၢ်ဖံးတၢ်မၤလၢဘၣ်မၤဝဲန့ၣ် စီၤယိၤဟၣ်ဟဲမၤလံမ့ၢ်နီၤ, စီၤယိၤဟၣ်ဘျၢတၢ်န့ၣ်မ့ၢ်နီၤ. ဖဲန့ၣ်န့ၣ် အပျဲၢ်ဘီၣ်နၢ်ပၢၢ်က့ၤဝဲဒၣ်လၢကစၢ်ယ့ၣ်ၡူးတဲအီၤဘၣ်ဃးလၢဘျၢတၢ်စီၤယိၤဟၣ်အဂ့ၢ်မ့ၢ်နီၤ. ဖဲန့ၣ်တဘျီန့ၣ်နီၤ တဲဒၣ်ပှၤဂီၢ်မုၢ်ဟဲဆူအအိၣ်နီၤ တဂၤဒီးချံလီၤအခီၣ်နီၤ တဲဒၣ်ကစၢ်ဧၢ သူၣ်ကညီၤသးကညီၤယၤတက့ၢ်. အဂ့ၢ်ဒ်အံၤနီၤ သးဖိခွါန့ၣ် ဘၣ်ဝဲဒၣ်တၢ်ဆါပျုၢ်ထိး ဘၣ်ဝဲနၤ နကလဲၤဖုလီၤလၢမ့ၣ်အူပူၤခဲအံၤခဲအံၤ ခဲအံၤခဲအံၤ, သးမၢနပျဲၢ်တဆၢမၤစၢၤဒီးမၤတဘၣ်ဘၣ်. ဖဲန့ၣ်ကစၢ်ယ့ၣ်ၡူးဒုးအလိၤနီၤ ဒီးဟီထီၣ်ကွံာ်တၢ်နးဒီးဘျါက့ၤဝဲလီၤ. ကစၢ်ယ့ၣ်ၡူးတဲန့ၢ်အပျဲၢ်န့ၣ်, ယကဝံသးစူၤသုဒီးယကအိၣ်ဒီးသုဆံးယံာ်လဲၣ်. သုဟီထီၣ်တၢ်နးမးတဘၣ်ဘၣ် တန့ၢ်ဘၣ် သုတၢ်နာ်စှၤရၤလဲၣ်. နာ်က့တၢ်တခါအံၤန့ၣ် ပဟီထီၣ်ကန့ၢ်လၢတၢ်ထုကဖၣ်ဒီးတၢ်ဒုၣ်တၢ်အီၣ်တၢ်အီဧိၤလီၤ. ကစၢ်ယ့ၣ်ၡူးတဲဝဲန့ၣ်န့ၣ် ဒီးဖဲန့ၣ်နီၤ အဝဲအိၣ်ဝဲလၢဆူးဝဲလၢကၤလံၤလါအပူၤဒီး ကစၢ်ယ့ၣ်ၡူးတဲကဒီးဝဲနီၤ တၢ်လၢသးအံၤမ့ၢ်နီၤ ပှၤကညီဖိခွါဝဲကိးလီၤသး ကဘၣ်တၢ်ဟ့ၣ်လီၤကွံာ်အီၤလၢပှၤကညီစုပူၤဒီး ကဘၣ်တၢ်မၤသံအီၤ သၢနံၤတနံၤကဂဲၤဆၢထၢၣ်က့ၤလီၤ. ဒီးကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်ဒီးအသူၣ်အုးသးအုးလီၤနီၤ. ဖဲန့ၣ်အဝဲလဲၤတုၤလၢကပ့ၤတနီၤနီၤ ဖဲန့ၣ်ပှၤဃ့သွဲ တၢ်ခိတၢ်သွဲပှၤဃ့ထဲးအိၣ်က့ၤမ့ၢ်နီၤ ပှၤဃ့ဝဲသ့ၣ်လီၤန့ၣ် ကစၢ်ယ့ၣ်ၡူးတဲန့ၢ်စီၤပ့းတရူးန့ၣ်, နဆိကမိၣ်ပှၤဃ့တၢ်ဆၢအံၤန့ၣ်န့ၣ် အကစၢ်ဒံၣ်ကစၢ်ဖိ ဟံၣ်ဖိဃီဖိဃ့ဝဲက့ၤဧါ. ပ့းတရူးတဲတဃ့ဘၣ်. အၢယၤ အၢယၤ ကစၢ်ခရံာ်တဲ, ဘၣ်ဆၣ်ဒီး လဲၤတ့ၢ်လီၤညၣ်တခွဲလၢထံကျါန့ၣ် လဲၤစဲးန့ၢ်ညၣ်န့ၣ် မ့ၢ်န့ၢ်တဘိန့ၣ် အကိးပူၤန့ၣ်အိၣ်ဒီးစ့တဘ့ၣ်မ့ၢ်နီၤ, စ့တပၢၤ, ဟဲက့ၤဟ့ၣ်လီၤက့ၤဝဲဒၣ်ဘီတဆွဲဘီနီၤ, ဒ်သိးပမူပဒါအသိးဘၣ်ဟ့ၣ်ဒီးဘၣ်ဟ့ၣ်လီၤမ့ၢ်နီၤ သွဲန့ၣ်. ဖဲန့ၣ် စီၤပ့းတရူးလဲၤစဲးညၣ်ဒီးဘၣ်တဘိဒီး ထုးထီၣ်ဝဲဒီးထံၣ်န့ၢ်စ့တၢ်ၡက့လးမ့ၢ်နီၤ, အပူၤလုၢ်ပှ့ၤဖးဒိၣ်ညါ လၢညၣ်ဟၢဖၢပူၤန့ၣ်. ဖဲန့ၣ်ဘျီဒၣ် ဟဲက့ၤဟ့ၣ်လီၤဝဲသွဲ လၢအဝဲသ့ၣ်အဂီၢ်မ့ၢ်နီၤ. ဖဲဒၣ်ဒိၣ်ဒ်သိး နမ့ၢ်လဲၤတၢ်လီၢ်တတီၤတီၤ ပှၤဃ့နၤတၢ်ခိသွဲဒၣ်ဧါနီၤ. ဟဲက့ၤဟ့ၣ်လီၤက့ၤဝဲပှၤဃ့သွဲဆၢန့ၣ်နီၤ ဖဲကပ့ၤတနီၣ်န့ၣ်မ့ၢ်နီၤ. ဒီးတၢ်တဲဒၣ်လၢအကတီၢ်ဖဲန့ၣ်န့ၣ် အပျဲၢ်နၤဧၢ, အိၣ်အါဂၤဒီးတၢ်သံကွၢ်အိၣ်အါမ့ၢ်ဧိၤ, ဟဲကးဝဲကစၢ်ခရံာ်န့ၣ် လၢယွၤအဘီအမုၢ်, မူခိၣ်ဘီမုၢ်အပူၤန့ၣ် မ့ၢ်မတၤဒိၣ်ကတၢၢ်ကီးလဲၣ်. ဒီးကစၢ်ယ့ၣ်ၡူးကိးန့ၢ်ဝဲဖိသၣ်တဂၤနၤ, ကိးန့ၢ်ဝဲဖိသၣ်တဂၤ ဒီးတဲဒၣ်, သုမ့ၢ်တပီၢ်ယၢ်က့ၤသုသးဒီး လီၤဂာ်ဒ်ဖိသၣ်ဘၣ်နီၤ, သုတလဲၤနုာ်ဘၣ်ဆူမူခိၣ်အဘီအမုၢ်ဘၣ်, တဲန့ၢ်ဝဲ. ခီပညီန့ၣ် ပတၢ်အိၣ်မူန့ၣ် ပကဘၣ်သ့ဃၣ်က့ၤအီၤလီၤလီၤဂာ်ဒီးဖိသၣ်မ့ၢ်နီၤ. တၢ်လၢဖိသၣ်သ့ၣ်တဖၣ်န့ၣ် သ့ပျၢ်လိာ်သးတၢ်ကမၣ်တဂၤဒီးတဂၤစုာ်စုာ်, ဒီးတၢ်အဲၣ်တၢ်ကွံအိၣ်နီၤ, ခံမံၤတမံၤဒီး တၢ်စူၢ်တၢ်နာ်န့ၢ်အမိၢ်ပၢ်အိၣ်, အိၣ်သ့ဒုး တၢ်ခဲလၢာ်န့ၣ် နာ်န့ၢ်အီၤလၢမိၢ်ပၢ်ကဒုးအီၣ်ဒုးအီကဒုးကဒုးအသိးန့ၣ် တၢ်ကိၢ်တၢ်ဂီၤတအိၣ်ဘၣ်နီၤ. ပတၢ်စူၢ်တၢ်နာ်န့ၢ်ကစၢ်ယွၤမ့ၢ်ဒ်သိးဖိသၣ်နာ်န့ၢ်အမိၢ်အပၢ်န့ၣ် လၢဝဲပှဲၤဝဲလၢကစၢ်ယွၤအဂီၢ်သ့နီၤ. အဆိဘျီပတၢ်တနာ်န့ၢ်ကစၢ်ယွၤဘၣ်အိၣ်ဝဲပသးပှၢ်သ့ၣ်တဖၣ်နီၤ. ဒီးတၢ်စၢဃာ်လိာ်သးတၢ်ကမၣ်တၢ်မနုၤမတၤအိၣ်က့ၤနီၤ. အဃိန့ၣ် ကစၢ်ခရံာ်ဟ့ၣ်ပလီၢ်ဝဲပျဲၢ်ဘီလၢကဘၣ်ဆီၣ်လီၤသး ပီၢ်ယၢ်က့ၤသးဒီးလီၤဂာ်ဒ်ဖိသၣ်နီၤ. ဖဲန့ၣ် ကစၢ်ယ့ၣ်ၡူးန့ၣ် အဲၣ်ဒိးတဲဘၣ်ဃးလၢပှၤအဆံးနီၤမ့ၢ်နီၤ, ပှၤလၢအဒိၣ်ဒုးပတဲန့ၢ်ဘၣ်ပှၤလၢပီၢ်ယၢ်သးလီၤဂာ်ဒ်ဖိသၣ်. ဒီးကစၢ်ခရံာ်တဲန့ၢ်ဝဲ တၢ်လၢပှၤအဆံးန့ၣ်န့ၣ် အိၣ်လၢသုကျါန့ၣ် တဘၣ်မၤတရီတပါတဂ့ၤ, တဘၣ်ဒုးလီၤဃံၤတဂ့ၤနီၤ. အဂ့ၢ်ဒ်အံၤ, လၢမူခိၣ်န့ၣ်န့ၣ် ပှၤဆံးပှၤဂံၢ်စၢ်ဘါစၢ်သ့ၣ်တဖၣ်န့ၣ် ကွၢ်သးပၢ်အကလူးမ့ၢ်နီၤ, အကလူးန့ၣ် ကွၢ်သးပၢ်အမဲာ်ဒီး တၢၢ်တၢ်လၢသးပၢ်အိၣ်မ့ၢ်နီၤ. ဖဲန့ၣ်န့ၣ် ကစၢ်ခရံာ်တဲဒၣ် တဘၣ်မၤတရီတပါ မၤအၢမၤသီပှၤအဆံးသ့ၣ်တဖၣ်တဂ့ၤ. အဂ့ၢ်ဒ်အံၤ, သိ 100 န့ၣ် မ့ၢ်လီၤမၢ်တဒုန့ၣ်န့ၣ် အကစၢ်ကဃုက့ၤဝဲဒီးကပာ်တ့ၢ်အဝဲ 99 ဒုလီၤ. တၢ်ဟဲဃုက့ၤပှၤအတီအလိၤတမ့ၢ်ဘၣ်နီၤ, မ့ၢ်ပှၤတၢ်ဒဲးဘးဖိလၢတၢ်ပီၢ်ယၢ်အဂ့ၢ်လီၤ. ပာ်ဖျါဒၣ်ပှၤအဆံးဖဲဖဲအံၤန့ၣ် ပှၤလၢအိၣ်မူလၢလီၤထွံလီၤယွၤန့ၣ် ပအိၣ်တပှဲၤတပှဲၤဒုးအိၣ်လီၤ ပှၤကန့ၣ်သ့ၣ်တဖၣ်န့ၣ်, ဘၣ်ဆၣ်ဒီးတဘၣ်မၤတရီတပါကတိၤအၢကတိၤသီတဂ့ၤနီၤ. တၢ်အိၣ်မူလီၤထွံလံနကတိၤအၢလီၤကထၢလီၤဒုဒီး ဝံတၢ်ဝဲန့ၣ်, ခီပညီန့ၣ်န့ၣ် ကစၢ်ခရံာ်ဟဲကိးပှၤအတီတမ့ၢ်ဘၣ်, မ့ၢ်ဒၣ်ပှၤဂၤလၢအလီၤမၢ်သ့ၣ်တဖၣ်နီၤ. ဒ်သိးသိန့ၣ် 100 န့ၣ် မ့ၢ်လီၤမၢ်တဒုန့ၣ်န့ၣ် အကစၢ်န့ၣ်ဃုလီၤနီၤ. နၤဂ့ၤယၤဂ့ၤ ပတၢ်အိၣ်မူမ့ၢ်ဆံးမ့ၢ်ဆှၢမ့ၢ်လီၤထွံနာ်က့န့ၣ် ပုၢ်သ့ၣ်ဝဲၢ်သ့ၣ်ဧၢ, သ့ၣ်နီၣ်က့ၤ ကစၢ်ခရံာ်ဟဲလၢပှၤအတီအလိၤအဂီၢ်တမ့ၢ်ဘၣ်နီၤ, ဒီးဟီၣ်ခိၣ်အံၤပှၤဂ့ၤလီၤဆီတအိၣ်ဘၣ်, မ့ၢ်ကွၢ်လၢကစၢ်ယွၤမဲာ်ညါဒုး ပမ့ၢ်ဒၣ်ပှၤလီၤမၢ် လၢကစၢ်ခရံာ်ဟဲဃုထံၣ်က့ၤလၢပကန့ၢ်က့ၤတၢ်အုၣ်အီၣ်က့ၤကိးဂၤလီၤနီၤ. အဃိန့ၣ်န့ၣ် တၢ်ခွဲးတၢ်ယာ်အိၣ်ဒံးဆၢကတီၢ်န့ၣ် ယွၤပာ်မူပှၤန့ၣ် လၢပကထံၣ်ဆံးလီၤသးဒီးယံၤထီၣ်ဒီးယွၤတမ့ၢ်ဘၣ်နီၤ, လၢယွၤဟဲဃုက့ၤပှၤခီဖျိအကလုၢ်ကထါမ့ၢ်ဂ့ၤ, အခ့အပှၤမ့ၢ်ဂ့ၤ လၢပကဟဲက့ၤလၢအအိၣ်လီၤနီၤ. ဖဲန့ၣ်တဘျီကစၢ်ခရံာ်တဲဘၣ်ဃးလၢ တဲနဒီပုၢ်ဝဲၢ်မ့ၢ်မၤကမၣ်နၤန့ၣ် လဲၤဃ့ကညးက့ၤအီၤ တဲဒၣ်. အ့ ဒီးတၢ်ဂၤဒ်လဲၣ်နီၤ, ပှၤမၤကမၣ်ပှၤန့ၣ် လဲၤဃ့ကညးက့ၤကဒီး လဲၤဘိးဘၣ်သ့ၣ်ညါဒီး မ့ၢ်ဒိကနၣ်နကလုၢ်န့ၣ်န့ၣ်နီၤ, အခီပညီန့ၣ် ဒီပုၢ်ဝဲၢ်ဝဲ နန့ၢ်ဘၣ်က့ၤလံနီၤ, ဟဲက့ၤကဒါက့ၤလၢနအိၣ်လံ လၢကစၢ်ယွၤအအိၣ်. မ့ၢ်တကနၣ်ဘၣ်န့ၣ်န့ၣ်နီၤ, လဲၤကိးဒီးပှၤကညီခံဂၤသၢဂၤလၢ အဝဲဒၣ်ကလဲၤဃ့ကညးစၢၤနၤ, ကလဲၤတဲတကိးပိၢ်တကိးက့ၤဒီးဒီပုၢ်ဝဲၢ်. မ့ၢ်တန့ၢ်ဘၣ်န့ၣ်နီၤ, လဲၤကိးဒီးတၢ်အိၣ်ဖှိၣ် လၢကဘၣ်လီၢ်ဘၣ်စးက့ၤ, မ့ၢ်တန့ၢ်ဘၣ်လၢန့ၣ်ပတီၢ်လံဒီး မၤဃုာ်လီၤတဂ့ၤ. ခီပညီအါစၢၤအဘျီန့ၣ် ပှၤမၤကမၣ်ဝဲဒၣ်ဝဲပလဲၤဘၣ် ပခိးလၢပှၤကဟဲအီၤနီၤ, နီၢ်ကီၢ်တမ့ၢ်ဘၣ်နီၤ. ဖဲန့ၣ် စီၤပ့းတရူးန့ၣ် ဟဲလၢကစၢ်ခရံာ်အအိၣ်နီၤ, အဝဲဒၣ် တဲန့ၢ်ဝဲကစၢ်ခရံာ်နီၤ, ယဒီပုၢ်ဝဲၢ်မ့ၢ်မၤကမၣ်ယၤန့ၣ် မ့ၢ်ယဘၣ်ပျၢ်တၢ်ကမၣ်ပှဲၤဆူလဲၣ်, တုၤပှဲၤထီၣ်နွံဘျီညါဧါနီၤ. ဖဲန့ၣ်တဘျီန့ၣ် ကစၢ်ခရံာ်တဲန့ၢ်အီၤန့ၣ်, နွံဘျီဒ်တတဲဘၣ်, နဘၣ်ပျၢ်တုၤအပှဲၤထီၣ်နွံဘျီအစု 70. ခီပညီန့ၣ် နဘၣ်ပျၢ်အီၤအဘျီလၢ 490 နမ့ၢ်ဂံၢ်အါအီၤဖဲန့ၣ်. ပှၤကညီတဂၤကမၤကမၣ်နၤတုၤလၢအဘျီ 490 ဒုးဘၣ်ဒီး အိၣ်တအိၣ်ဘၣ် ဆိကမိၣ်နီၤ. ခီပညီတၢ်ကမၣ်လၢအဒိၣ်အမုၢ်လၢပပျၢ်အီၤတသ့တကဲဘၣ်ဒီး တၢ်ကမၣ်အဒိၣ်အမုၢ်န့ၣ် ပာ်ဖျါတမ့ၢ်လၢအဘျီ 400 500 န့ၣ်ဘၣ်, ပာ်ဖျါဒၣ်လၢ ပှၤမ့ၢ်မၤကမၣ်တဘျီလၢ်လၢ်န့ၣ် ပကသ့ပျၢ်အီၤမ့ၢ်နီၤ. တၢ်လၢနပျၢ်အီၤန့ၣ်န့ၣ် တမ့ၢ်လၢအဝဲအဂီၢ်ဘၣ်, မ့ၢ်ဒၣ်လၢနဂီၢ်လီၤ. နမ့ၢ်သ့ပျၢ်ပှၤဂၤမး တၢ်အိၣ်မူန့ၣ် သူၣ်ကပှ့ၤသးကညီၤ, ဒီးကစၢ်ယွၤစ့ၢ်ကီးကပျၢ်နၤမ့ၢ်နီၤ. ပမ့ၢ်တပျၢ်ပှၤဂၤဘၣ်န့ၣ်ဒီး ကစၢ်ယွၤတပျၢ်ပှၤဘၣ်, ကစၢ်ခရံာ်ဟ့ၣ်ဝဲအဒိဖဲန့ၣ်န့ၣ်. ဒီးကစၢ်ခရံာ်တဲန့ၢ်ပျဲၢ်ဘီၣ်တခါန့ၣ်န့ၣ် ပဝဲပိာ်မုၣ်အိၣ်ခံဂၤသၢဂၤဒီးပာ်ဖှိၣ်ထီၣ်သးလၢကစၢ်ခရံာ်အမံၤန့ၣ် ကစၢ်ယ့ၣ်ၡူးခရံာ်တဲသးကအိၣ်လၢသုကျါလီၤ. ကစၢ်ခရံာ်ဟ့ၣ်လီၤဝဲအဒိတခါန့ၣ် ဘၣ်ဃးလၢတၢ်ပျၢ်လိာ်သးတၢ်ဂံၢ်ဆံးဘါစၢ်န့ၣ် တဲဒၣ်ကုၢ်တဂၤနၤဧၢ, အကမၢ်အိၣ်ဒီးအကစၢ်န့ၣ်လၢစ့တကလး, လီၤက့ၤဝဲတန့ၢ်ဘၣ် ဒီးအကစၢ်န့ၣ် ပတဲဒ်မးလၢကမၤကီမၤခဲအီၤလီၤ. ကလဲၤဆါက့ၤအဖိအမါ, ဒ်သိးကလီၤက့ၤကမၢ်ဒီးအဝဲဘါလီၤအကစၢ်ဃ့ကညးအကစၢ်လၢကစၢ်န့ၣ် မၤယၤန့ၣ်တဂ့ၤနီၤ. ဒီးအကစၢ်န့ၣ်ပျၢ်အီၤလီၤ. ကုၢ်တဂၤန့ၣ်တုၤလၢပှၤပျၢ်က့ၤအကမၢ်လၢကလးလီၤန့ၣ်န့ၣ် အသကိးလၢခံအသကိးဘၣ်ဟ့ၣ်အီၤစ့အိၣ်တပီလီၤနီၤ, 100 လီၤနီၤ. အဝဲတပျၢ်ဝဲဘၣ်, မၤအၢမၤနးသကိးကရၢ်. လၢခံ ကုၢ်လၢအဂုၤအဂၤသ့ၣ်တဖၣ်ထံၣ်အီၤကလီၤ လဲၤတၢၢ်အကစၢ်နီၤ. ဝံၣ်ပှၤတဂၤန့ၣ် နပျၢ်ကမၢ်တကလးညါဒီး လၢအံၤအသကိးဘၣ်ဟ့ၣ်အီၤတပီဒီးတပျၢ်ဝဲ. ဖဲန့ၣ်အကစၢ်န့ၣ် သးထီၣ်တၢ်ဒီးလဲၤမၤအၢမၤသီက့ၤဝဲဒၣ်ကုၢ်လၢအတပျၢ်အသကိးဘၣ်န့ၣ်တဂၤလီၤ. ပဝဲစ့ၢ်ကီးဒ်န့ၣ်လီၤ. ဘျီဃီပမၤကမၣ်ကစၢ်ယွၤန့ၣ်အိၣ်ဒီဒူၣ်နီၤ. ပဃ့လၢကစၢ်ယွၤကပျၢ်ပှၤ, ပပုၢ်ပဝဲၢ်မၤကမၣ်ပှၤဒုးအိၣ်အဘျီလၢ စှၤကိးဘျီ အဘျီလၢခံဘျီသၢဘျီ ဘျီဆံကယၤကထိလီၤ. ပပျၢ်အီၤတကဲဘၣ် ပုၢ်သ့ၣ်ဝဲၢ်သ့ၣ်ဧၢ. ပပျၢ်ပှၤဂၤတၢ်ကမၣ်တမ့ၢ်လၢပှၤဂၤဂီၢ်ဘၣ် လၢပကစၢ်ဂီၢ်လီၤ. ပဝဲလၢပဝဲပှၤခရံာ်ဖိပတၢ်စူၢ်တၢ်နာ်န့ၣ် အကျါတထံၣ်န့ၣ်မ့ၢ်ဝဲဒၣ် တၢ်ပျၢ်လိာ်သးတၢ်ကမၣ်လီၤ. ကစၢ်ယွၤန့ၣ် ပာ်ဖျါထီၣ်တၢ်အဲၣ်ခီဖျိပျၢ်က့ၤပတၢ်ဒဲးဘးဒီး တူၢ်လိာ်ပှၤဒ်ပမ့ၢ်တၢ် ပန့ၢ်ကတၢၢ်ဂီၢ်က့ၤန့ၣ်လၢအဝဲပျၢ်ပှၤလီၤ လၢအဖိခွါဟ့ၣ်လီၤအသွံၣ်ဒၣ်ဧါ. မ့တမ့ၢ်လၢခရံာ်ကစၢ်ယ့ၣ်ၡူးပျၢ်ပတၢ်ဒဲးဘး အုၣ်ခီၣ်က့ၤပှၤလၢတဆူညါအလိၤဘၣ်န့ၣ် လၢကျဲအဂၤန့ၣ်န့ၣ် ပန့ၢ်ဘၣ်တၢ်ဂီၢ်က့ၤတသ့ဘၣ်နီၤ. အဃိန့ၣ် ဒ်ယွၤပျၢ်ပှၤအသိး ပကသ့ပျၢ်လိာ်ပသးနီၤ. မ့ၢ်ဆိကမိၣ်တၢ်စၢဃာ်လိာ်သးတဂၤဒီးတဂၤတၢ်ကမၣ်န့ၣ် ဆိကမိၣ်ထံထံၣ်န့ၣ် အဘျုးတအိၣ်ဘၣ်နီၤ ပုၢ်သ့ၣ်ဝဲၢ်သ့ၣ်နီၤ. အဘျုးအဖှိၣ်တအိၣ်ဘၣ်နီၤ. အဃိန့ၣ်န့ၣ်ဒီး ဖဲန့ၣ်န့ၣ်တဘျီန့ၣ်ဒီး တၢ်တဲဒၣ်လၢကစၢ်ခရံာ်န့ၣ်န့ၣ် ကတိၤတၢ်ဖဲန့ၣ်ဝံၤဒီး အဝဲဒၣ်ဟးထီၣ်လၢကၤလံၤလါဒီးလဲၤဆူယူဒၤကီၢ်ဃၢၤနီၤ. ဒီးပှၤဂီၢ်မုၢ်ဖးဒိၣ်ဒ်ညီနုၢ်အသိးပိာ်ထီၣ်ဝဲဒၣ်အခံနီၤ. ဖဲန့ၣ်တဘျီန့ၣ် တၢ်တဲပှၤဖၤရံၤၡဲန့ၣ် ဟဲလ့ပစီကစၢ်ခရံာ်နီၤ. တဲဝဲဒၣ်လၢ ပှၤကညီပာ်မၢ်ကွံာ်အမါန့ၣ်ဂ့ၤဧါမး, ခီပညီန့ၣ် ပှၤမၤလံလီၤဖှၣ်န့ၣ်မး. ဖဲန့ၣ်ဒုးပကတဲဒ်သိးကစၢ်ခရံာ်ဟ့ၣ်ဒိဟ့ၣ်တဲာ်ဝဲလီၤနီၤ, ကစၢ်ခရံာ်တဲဝဲလီၤနီၤ. ကစၢ်ခရံာ်တဲအီၤန့ၣ်နီၤ, လၢအခီၣ်ထံးန့ၣ် ယွၤတ့လီၤဝဲဒၣ်ပှၤကညီန့ၣ် တ့လီၤဝဲဒၣ်ဒီးပိာ်မုၣ်ဒီးပိာ်ခွါတဂၤဒီးတဂၤလီၤ. သုတဖးဘၣ်ဧါနီၤ. ခီပညီကၠီၤအၤဒၣ်န့ၣ် ယွၤတ့လီၤဝံၤန့ၣ် ယွၤတ့လီၤန့ၢ်အမါန့ၣ်တဂၤလီၤ. တမ့ၢ်လၢပကဘၣ်ပာ်မၢ်ပမါဟံၣ်လံလီၤဖှါဒီးလၢဟံၣ်တဂၤဝံၤတဂၤဘၣ်နီၤ. ဘၣ်ဆၣ်ဒီးသုသ့ၣ်တဖၣ်အံၤန့ၣ်န့ၣ် ကၠီၤမိၤၡ့မၤန့ၢ်သုလံလီၤဖှါန့ၣ် ခီဖျိလၢ သုထံသုသးတကဲဘၣ်, သုသူၣ်လီသးကွံတၢ်သုသးကိၢ်, သုလီၢ်ကီတၢ်, လီၢ်ကီ, အဝဲဒၣ်ပတဲန့ၣ်မး မါတဂၤလံတဘျဲဒံးတဂၤလံတဘျဲ, ကၠီၤမိၤၡ့မၤန့ၢ်သု ထုးထီၣ်ဝဲတၢ်သိၣ်တၢ်သီဘၣ်ဃးလၢလံလီၤဖှါမ့ၢ်နီၤ, နီၢ်ကီၢ်န့ၣ်န့ၣ် တဘၣ်ကစၢ်ယွၤအသးဘၣ်. နမ့ၢ်ပာ်မၢ်နမါန့ၣ်န့ၣ်ဒီး နမ့ၢ်မၤလံလီၤဖှါဒီးနလဲၤဟံးပှၤလၢအဂၤန့ၣ် လီၤဂာ်ဒ်သိးနအဲၣ်ဘၢနမါလီၤ. ဒီးနမါလၢနပာ်မၢ်အီၤစ့ၢ်ကီး မၤလံလီၤဖှါစ့ၢ်ကီး ပှၤမ့ၢ်ဟံးအီၤန့ၣ် ဒ်သိးပှၤဟဲမၤကမၣ်ဝဲဒၣ် နမါလီၤ, ပှၤမၤကမၣ်မုၣ်ကမၣ်ခွါလီၤ. မ့တမ့ၢ်လၢပှၤသံမါသံဘၣ်န့ၣ် ကစၢ်ခရံာ်တဲဝဲဒ်န့ၣ်မ့ၢ်နီၤ. အဝဲဒၣ် ပှၤကညီန့ၣ်န့ၣ် ပတဲတမးလၢ ကစၢ်ခရံာ် ဘၣ်သူၣ်ဘၣ်သးယွၤဘၣ်သးလၢန့ၢ်မါတဂၤဝၤတဂၤ, အဝဲန့ၣ်မ့ၢ်ယွၤအတၢ်ဘၣ်အသး. ဘၣ်ဆၣ်ဒီးပတဲဒ်ဒီးဒုးသ့ၣ်နီၣ်က့ၤပှၤလၢ ပှၤတၢ်လဲၤခီဖျိတနီၤနီၤဒီး အိၣ်အါဂၤဒီးအါမံၤနီၤ, တနီၤနီၤဒီးထံၣ်က့ၤယွၤလၢသးပှၢ်, တနီၤနီၤထံၣ်န့ၢ်ဆိယွၤလၢညါကၢ်နီၤ. ပတဲလၢထံၣ်ယွၤန့ၣ် ခီပညီတၢ်အိၣ်မူလဲလိာ် က့ၤလၢတၢ်ပီယၤဒၣ်ဧါ. ဒီးပတဲန့ၣ်မးလၢပှၤတနီၤနီၤလၢကစၢ်ခရံာ်တူၢ်လိာ်က့ၤအီၤ ပျၢ်က့ၤအီၤဒုး အဝဲဒၣ်လၢအဝၤအိၣ်တ့ၢ်က့ၤလွံၢ်ဆီယဲၢ်ဆီအိၣ်နီၤ, လံာ်စီဆှံပူၤ တမ့ၢ်လၢပဂံၢ်ဘါလိာ်သးလၢကမူယၤန့ၣ်ဘၣ်, ဘၣ်ဆၣ်ဒီးမ့ၢ်ကမူၤကမၣ်တ့ၢ် ကစၢ်ခရံာ်တူၢ်လိာ်လီၤမ့ၢ်နီၤ. ပသ့ၣ်နီၣ်က့ၤလၢၡၤမရံမုၣ်တဂၤန့ၣ်န့ၣ် အဝၤအိၣ်တ့ၢ်လံလွံၢ်ဂၤယဲၢ်ဂၤလံ. လၢတၢ်အုၣ်က့ၤခီၣ်က့ၤအဂီၢ်န့ၣ် ကစၢ်ခရံာ်ဒုးသ့ၣ်ညါက့ၤအီၤလၢသးမ့ၢ်ခရံာ်ပှၤအုၣ်က့ၤခီၣ်က့ၤဟီၣ်ခိၣ်မ့ၢ်နီၤ. မ့ၢ်တၢ်အုၣ်က့ၤခီၣ်က့ၤအဂီၢ်ဒီးပှၤလၢဟဲက့ၤလၢတၢ်ပီယၢ်ဒုး ကစၢ်ယွၤတူၢ်လိာ်လီၤမ့ၢ်နီၤ. အဝဲန့ၣ်ဒုး ကစၢ်ခရံာ်အတၢ်ဟဲဝဲမ့ၢ်တၢ်ဝဲန့ၣ်လီၤနီၤ. အဝဲဒၣ်ကွၢ်လၢပတၢ်အိၣ်မူပဟံၣ်ဖိဃီဖိပသူၣ်ထီၣ်ဆီလီၤတဒ်သိးပှၤဂၤဘၣ်ဒီး ယွၤကလဲၤသဒၣ်ညီပှၤဒုးတမ့ၢ်ဘၣ်နီၤ ပုၢ်သ့ၣ်ဝဲၢ်သ့ၣ်နီၤ. ဖဲ ဖဲန့ၣ်န့ၣ် ပှၤဟဲကၠီၤပှၤဖိသၣ်လၢကစၢ်ခရံာ်အိၣ်နၤ ပမိၢ်သ့ၣ်တဖၣ်န့ၣ် ယပတြၢၤနၤဧၢ, အဝဲဘၣ်ကွၢ်ဒံကွၢ်ဖိဘၣ်ဆၣ်ဒီး ဖဲကစၢ်ခရံာ်အိၣ်ဘှံးအိၣ်သါ စံၣ်တဲၤတဲလီၤတၢ်န့ၣ် အဝဲဟဲဆှၢကရီအဖိနၤ ဒ်သိးအဖိန့ၣ်ကဘၣ်ဆိၣ်ဂ့ၤဆိၣ်ဝါလီၤ. အပျဲၢ်အဘီၣ်တရီနၤဧၢ, ဟဲတဂ့ၤ, ပကစၢ်န့ၣ် ကစၢ်န့ၣ် သရၣ်န့ၣ်လီၤဘှံးလီၤတီၤလံ, ကစၢ်ခရံာ်လီၤဘှံးလီၤတီၤ, စံၣ်တဲၤတဲလီၤတၢ်မၤဒီနံၤလံဒီး ဒ်သိးဟံးန့ၢ်ဟီၣ်ခိၣ်ဖိက့ၢ်ဂီၤအသိးအိၣ်ဒီးတၢ်လီၤဘှံးလီၤတီၤ, ကစၢ်ကတဲတၢ်တရီတဂ့ၤ, ဖိသၣ်သ့ၣ်တဖၣ်ဟဲဒၣ်ဝဲဒီး ပှၤသ့ၣ်တဖၣ်မ့ၢ်မူခိၣ်ဘီဖိမုၢ်ဖိလီၤ. ဒီးပာ်ထီၣ်စုဒီးဆိၣ်ဂ့ၤပှၤဖိသၣ်သ့ၣ်တဖၣ်န့ၣ်လီၤ. ဖဲန့ၣ်တဘျီနၤ ပှၤဟဲလၢကစၢ်ခရံာ်အိၣ်တဂၤနီၤ, ပှၤတဂၤအံၤပတဲန့ၣ်မးညါကၢ်လီၤနီၤ, ပှၤတဂၤမၤစံးဘှါယ့နၤဧၢ ဘၣ်ဒီးတၢ်သူတၢ်သီအိၣ်ရၤမး, တဲဝဲဒၣ်, ကိးကစၢ်ခရံာ်န့ၣ် သရၣ်လၢအဂ့ၤတဂၤဧၢ, ဒ်သိးကန့ၢ်ဘၣ်တၢ်မူထူကမၤဒ်လဲၣ်နီၤ. ဖဲန့ၣ်ပှၤပာ်ဂ့ၤအသးလီၤနီၤ ပှၤဝဲနီၤ ဟဲကိးကစၢ်ခရံာ်လၢသရၣ်လၢအဂ့ၤ, အနီၢ်ကီၢ်ကိးလၢတကဘၣ်မးနီၤ, ဘၣ်ဆၣ်ကစၢ်ခရံာ်တဲအီၤ နကိးလၢသရၣ်လၢအဂ့ၤယၤလဲၣ်နီၤ. ဖဲန့ၣ်န့ၣ်ဒီး အဝဲဒၣ်တဲန့ၢ်ဝဲကစၢ်ခရံာ်န့ၣ်ဒီး သးကန့ၢ်တၢ်မူထူသးကဘၣ်မၤဒ်လဲၣ်, ကစၢ်ခရံာ်တဲန့ၢ်အီၤန့ၣ် တိၢ်န့ၢ်တၢ်မၤလိာ်တဖၣ်မး, မၤသံပှၤကညီတဂ့ၤ အဲၣ်ဘၢမၢဝၤတဂ့ၤ ဟုၣ်တၢ်တဂ့ၤ, အဲၣ်ပှၤလၢနဃၢၤ, အသးတိၢ်န့ၢ်လၢတၢ်နီၢ်ဆံးလံၤလံၤလံၤ, ကစၢ်ခရံာ်တဲအီၤ မ့မ့ၢ်ယၤန့ၣ်န့ၣ်ဒီး ဆါလီၤဝံၤနတၢ်ထူးတၢ်တီၤတဖၣ် ဒီးပိာ်ထီၣ်ယခံဒီး နတၢ်ထူးတၢ်တီၤန့ၣ် ဟ့ၣ်လီၤမၤဘူၣ်က့ၤလၢဖှီၣ်ဖိယာ်ဖိ, ပှၤအဝဲမဲာ်လီၤသပှၢ်ထၢနၤဧၢ, မၤတကဲဘၣ်နီၤ တၢ်ပှၤဝဲကဲဒိၣ်ရၤမး. ဖဲန့ၣ်ကစၢ်ခရံာ်န့ၣ် တဲန့ၢ်ဝဲပျဲၢ်အဘီၣ်န့ၣ်, ပှၤထူးပှၤတီၤကလဲၤနုာ်ဆူမူခိၣ်ဘီမုၢ်ကီမး, ကိးန့ၢ်ဒံးကီၤလၤအူဝၣ်ဖျိထးအမဲာ်ခံ အပျဲၢ်အဘီၣ်တဲဝဲဝ့ၢ် နတၢ်န့ၣ်ဒုးမ့ၢ်မတၤကတုၤလၢတၢ်အုၣ်ကီၢ်က့ၤတဂၤလဲၣ်. ကစၢ်ခရံာ်တဲဒၣ် ပှၤကညီန့ၣ်မၤတသ့ဘၣ် တၢ်အုၣ်ကီၢ်က့ၤန့ၣ်, ဘၣ်ဆၣ်ဒီးယွၤမၤဝဲသ့လီၤ. မ့ၢ်ကွၢ်လၢပှၤကညီကဘၣ်မၤဒုး ပမ့ၢ်ထိၣ်က့ၤပတၢ်အိၣ်မူဒီးကစၢ်ယွၤအတၢ်သိၣ်တၢ်သီတၢ်မၤလိာ်ဒုး တတုၤနီတဂၤဘၣ် ပၢသ့ဝဲသ့ၣ် တဘျီဘျီဒီး ပမၤကမူၤမၤကမၣ်တၢ်အိၣ်လီၤဒံးဧါ. ဘၣ်ဆၣ်ဒီးကစၢ်ခရံာ်တဲတၢ်လၢ ပှၤကညီန့ၣ်တသ့ဘၣ်အိၣ်လီၤ. မ့မ့ၢ်ယွၤန့ၣ်သ့တၢ်လၢာ်လီၤ. ခီပညီန့ၣ် မ့မ့ၢ်လၢယွၤအကျဲအီၤန့ၣ်န့ၣ် ပပီၢ်ယၢ်ပသးဒီး ပနာ်န့ၢ်က့ၤကစၢ်ယ့ၣ်ၡူးခရံာ်လၢအတၢ်တူၢ်ဂ့ၤတၢ်ဒဲးဘးလၢပဂီၢ် အုၣ်ကီၢ်က့ၤပှၤအတၢ်ဂဲၤဆၢသမူထီၣ်က့ၤန့ၣ် ဟ့ၣ်က့ၤဝဲပှၤတၢ်အုၣ်က့ၤခီၣ်က့ၤ ဒီးတၢ်မူလၢအသီလီၤ. အဝဲန့ၣ်မ့ၢ်ယွၤအကျဲမ့ၢ်နီၤ. အပျဲၢ်အဘီၣ်တဲအီၤန့ၣ် မ့မ့ၢ်ယၤန့ၣ်ဝဲမ့ၢ် ပကန့ၢ်ဘၣ်ဂီၢ်မနုၤလဲၣ်. ပဟးသဒၣ်က့ၤပတၢ်ခဲလၢာ်ပပိာ်နခံလံဒီး ကစၢ်ခရံာ်တဲအီၤန့ၣ် သုဝဲသ့ၣ်အံၤ သုဝဲသ့ၣ် သုကန့ၢ်ဘၣ်က့ၤအဘူးအလဲလၢထးမ့ၢ်နီၤ. ကစၢ်ခရံာ်တဲန့ၢ်ဝဲပျဲၢ်အဘီၣ်ဖဲန့ၣ်န့ၣ် ပှၤလၢဟးသဒၣ်တၢ်လၢဟီၣ်ခိၣ်ခီပညီန့ၣ် ကစၢ်ခရံာ်တဲဒၣ်ကိးဒီးခီပညီခီပညီဒီး ပှၤလၢပီၢ်ယၢ်က့ၤအသး ပာ်တ့ၢ်က့ၤတၢ်အိၣ်မူလီၢ်လံၤပတဲန့ၣ်မး အဝဲန့ၣ်ကန့ၢ်ဘၣ်က့ၤဝဲဒၣ် တၢ်ဆိၣ်ဂ့ၤဆိၣ်ဝါ တၢ်ဘျုးတၢ်ဖှိၣ်လၢမူခိၣ်လီၤ. ဖဲန့ၣ် ကစၢ်ယ့ၣ်ၡူးကတဲဘၣ်ဃးလၢမူခိၣ်ဘီမုၢ်အဒိတဲနၤဧၢ, တဲဒၣ်မူခိၣ်ဘီမုၢ်န့ၣ်မၤသးဒ်အံၤနၤဧၢ, ဝဲသထ့တဂၤနီၤ ကစၢ်တဂၤန့ၣ် မၢလီၤဝဲဒၣ်ပျဲၢ်ဘီၣ်လၢကဟဲမၤငါန့ၢ်အီၤတၢ်လၢဂီၤ ဒီးပျဲၢ်ဘီၣ်လဲၤမၤဒီးအၢၣ်လီၤဝဲလၢကဟ့ၣ်ဝဲဒၣ်စ့န့ၣ် တဘးမ့ၢ်နီၤ ဒၤနရံတဘ့ၣ် ဖဲန့ၣ်အဝဲဟးကဒီး အပျဲၢ်ဒုးစးထီၣ်လဲၤမၤတၢ်လံ လၢအတၢ်မၤလီၢ်မ့ၢ်နီၤ ခုးသံၣ်ဧါ, ဟးဒီးဟးထံၣ်ပှၤကညီတဒူၣ်နၤဧၢ လၢမုၢ်ထူၣ်လီၤန့ၣ် တၢ်ပှၤတဒူၣ်တၢ်ဖံးတၢ်မၤတအိၣ်ဘၣ်, ဖဲန့ၣ် အဝဲဒၣ်ကွဲမုာ်ဝဲ လဲၤမၤလၢသးကျိာ်န့ၣ် တဲဝဲဒၣ် တၢ်ကဟ့ၣ်နၤတဘး ဒီးပှၤဆၢန့ၣ်လွဲနၤ, လၢန့ၣ်ဟးကဒီးတုၤလၢဟါလီၤခီဒီး ထံၣ်ဒီးပှၤကညီတဒူၣ်တၢ်ဖံးတၢ်မၤတအိၣ်ဘၣ်, တဲလဲၤမၤငါတၢ်လၢသးကျိာ်မး သုတဖံးတမၤတၢ်ယၤ, တၢ်မၤတအိၣ်ဒီးတဲဝဲ, လဲၤမၤလၢသးကျိာ်န့ၣ် ဒီးလွဲဘၣ်က့ၤလၢဟါလီၤခီဒီးမၤဘၣ်တၢ်တကၠိၢ်ဖိဒီးတၢ်မၤဝံၤ, ဖဲန့ၣ် တုၤတၢ်မၤဝံၤဒီးပှၤဟဲက့ၤဒီး အဝဲဟ့ၣ်ဝဲစ့တဂၤတဘးပြး, ပှၤလၢဟဲသီသီလၢတတၢဒူၣ်နၤ, တဲဝဲဒၣ် ပှၤဂၤနဟ့ၣ်တဘးဒီးဟဲမၤတၢ်စဲးဒီး ဝဲပမၤလၢဂီၤခီလံဒီး ဒီးကစၢ်န့ၣ်တဲအီၤ ဒီးလၢဂီၤခီလံ နာ်က့ဒီး ပအၢၣ်လီၤနၤလၢပကဟ့ၣ်နၤတဘးဒီး နအၢၣ်လီၤဒီးနမၤလီၤတမ့ၢ်ဧါ, ယဟ့ၣ်ဂ့ၤဟ့ၣ်ဝါတၢ်န့ၣ်မ့ၢ် နထံၣ်လၢယဟ့ၣ်တၢ်တတီဘၣ်နီၤ, ယဟ့ၣ်မတၤဒ်သိးယအၢၣ်လီၤ မူခိၣ်ဘီမုၢ်စ့ၢ်ကီးကန့ၣ်လီၤ. ပှၤလၢအိၣ်မူထီၣ်မူဂ့ၤဂ့ၤဘၣ်ဘၣ်လၢနီၢ်ဆံးဂၤတုၤလၢသးပှၢ်မၤယွၤအတၢ်န့ၣ် ကန့ၢ်ဘၣ်ဝဲ မူခိၣ်ဘီမုၢ်တၢ်အုၣ်ကီၢ်က့ၤကန့ၣ်လီၤ. ပှၤလၢဟဲက့ၤလၢကစၢ်ခရံာ်အအိၣ် ဘူးလၢကသံလံ, တၢ်အိၣ်မူ တသ့ၣ်ညါထူသ့ၣ်ညါယွၤဘၣ်လၢနီၢ်ဆံးခါ တုၤလၢသးပှၢ်မးဒီးဟဲက့ၤဘၣ်က့ၤယွၤနာ်က့ဒီး ကန့ၢ်ဘၣ်တၢ်အုၣ်ကီၢ်က့ၤဒ်သိး ကန့ၢ်ဘၣ်တၢ်မူထူယိာ် ကန့ၢ်ဘၣ်အဘျုးအဖှိၣ်ဒ်သိး ပှၤလၢအသ့ၣ်ညါတ့ၢ်ယွၤလၢနီၢ်ဆံးခါလီၤ. အဝဲန့ၣ်ကစၢ်ခရံာ်တဲန့ၢ်က့ၤဝဲအပျဲၢ်အဘီၣ်ဒ်န့ၣ်မ့ၢ်နီၤ. ဖဲန့ၣ်န့ၣ် ပတဲတ့ၢ်မးကစၢ်ခရံာ်န့ၣ်အခိၣ်န့ၣ် တူၢ်လိာ်ထီၣ်က့ၤလၢကလဲၤလၢယရူၤၡလ့ၣ်တပၤလံ. ဒီးတဲန့ၢ်ဝဲအပျဲၢ်အဘီၣ်န့ၣ် သးဝဲဒုး တၢ်ကဟံးဃာ်ဖီၣ်သးလီၤမ့ၢ်နီၤ. ဝံၤဒီးတၢ်ကမၤသံသးဒီးလၢသၢနံၤတနံၤန့ၣ် ကဂဲၤဆၢထၢၣ်က့ၤနီၤ. ဖဲန့ၣ်တဘျီနၤနီၤ တၢ်တဲဝဲဒၣ်လၢ အဝဲဒၣ် တၢ်တဲဒၣ်လၢကၠီၤစ့ဘ့ဒဲအဖိခွါန့ၣ် အမိၢ်န့ၣ်မ့ၢ်နီၤ, မိၢ်တဂၤအဖိဒုး တဲန့ၣ်မၤဟးပိာ်အိၣ်ဆၣ်ကြ့ၤခံယ့ၢ်လီၤ. ဟဲတီၤလီၤကဒွံကျိာ်လၢကစၢ်ယ့ၣ်ၡူးအမဲာ်ညါန့ၣ် ဃ့ဝဲဒၣ်နၤဧၢ, တဲတၢ်ကဃ့တၢ်တမံၤ. ဖဲန့ၣ်န့ၣ် ကစၢ်ယ့ၣ်ၡူးဒီးတၢ်မိၣ်န့ၢ်ဘၣ်နသးလၢမနုၤလဲၣ်, တဲဒၣ်မၤလိလၢယဖိခွါခံဂၤအံၤမ့ၢ်နီၤ. မုၢ်တနံၤလၢနမ့ၢ်ဆ့ၣ်နီၤပၢတၢ်န့ၣ်န့ၣ် လၢနဘီနမုၢ်န့ၣ်န့ၣ်, မ်ယဖိခွါဆ့ၣ်နီၤလၢနစုထွဲတဂၤ နစုစ့တဂၤ, ကစၢ်ယ့ၣ်ၡူးဒီးသုဃ့တၢ်န့ၣ် သုတသ့ၣ်ညါဘၣ်နီၤ. လီခီတၢ်လဲၤခီဖျိလၢသးကဘၣ်အီ သးကဘၣ်လဲၤခီဖျိန့ၣ် ကီမးနီၤ. မ့ၢ်သုအီကဲက့ၤဧါ, တၢ်ဒိးဘျၢလၢသးဒိးဘျၢန့ၣ် မ့ၢ်သုဘျၢကကဲဧါနီၤ. အဝဲသ့ၣ်တဲဝဲဒၣ်နီၤ ကဲဝဲသ့နီၤ. ကစၢ်ယ့ၣ်ၡူးဒီးသုကအီသုကဒိးဘျၢလီၤ, ဘၣ်ဆၣ်တၢ်ဆ့ၣ်နီၤလၢယစုထွဲစုစ့န့ၣ် မ့တမ့ၢ်လၢယပၢ်ကတဲာ်ကတီၤလၢသုဂီၢ် သုတဆ့ၣ်နီၤဘၣ်ဘၣ်နီၤ. အဂ့ၢ်ဒ်အံၤနီၤ ပှၤလၢအဲၣ်ဒိးကဲလၢအခိၣ်န့ၣ် မ်ကကဲဆိတၢ်အပျဲၢ် ပှၤကညီလုၢ်လၢ်မိၣ်သးကဲထဲ တၢ်ခိၣ်မိၣ်သးပၢတၢ်လီၤမ့ၢ်နီၤ. ပှၤကညီတနီၤနီၤန့ၣ် ကစၢ်ယ့ၣ်ၡူးဒီးသးဟဲ သးတမ့ၢ်သးကလီၤသရၣ်သးကဲခိၣ်နၢ်ဘၣ်, သးဟဲဒ်သိးတၢ်ကမၤတၢ်အခ့အပှၤအတၢ်မၤလီၤ. ဖဲန့ၣ် အဝဲဒၣ်ဟးထီၣ်ကွံာ်လၢယရံၣ်ဃိဒီးပာ်ဂီၢ်မုၢ်ဖးဒိၣ်ပိာ်ထီၣ်အခံလီၤ. ဖဲန့ၣ်ဒၣ်ပှၤမဲာ်ဘျီၣ် အိၣ်ခံဂၤလၢကျဲဃၢၤန့ၣ် နၢ်ဟူဝဲကစၢ်ခရံာ်ဟဲဒီး အဝဲကိးပသူထီၣ်လၢကစၢ်ခရံာ်ကမၤစၢၤအီၤနီၤ. ပှၤဒူလိၤန့ၣ် အဝဲသ့ၣ်တပတုာ်ဘၣ်. ဒီးကစၢ်ယ့ၣ်ၡူးန့ၣ် အိၣ်ကတီၢ်ဒီးကိးအီၤဒီး ကစၢ်ခရံာ်တဲအီၤလၢဘၣ်မၤန့ၢ်သုမတၤလဲၣ်. အဝဲသ့ၣ်စံးဝဲဒၣ် မ်မဲာ်ကအိးထီၣ်က့ၤသးမ့ၢ်နီၤ. ဘျီန့ၣ် ကစၢ်ယ့ၣ်ၡူးခရံာ်သးကညီၤအီၤဒီး ထိးဘၣ်အမဲာ်ဒီးအဝဲသ့ၣ်န့ၣ် ထံၣ်ဒီးက့ၤတၢ်ဖဲဖဲန့ၣ်လီၤ. ဖဲကစၢ်ယ့ၣ်ၡူးလဲၤတဘူးလီၤလၢယရူၤၡလ့ၣ်တဘျီန့ၣ်န့ၣ် တၢ်တဲဒၣ်လၢတဲန့ၢ်ဝဲအပျဲၢ်အဘီၣ်န့ၣ်နီၤ, လဲၤဆူအိၣ်သဝီ, လဲၤဆူသဝီတဖျၢၣ်မ့ၢ်နီၤ, အိၣ်သဃီၤသဝီန့ၣ် လဲၤကွၢ်စူၤဃီၤဝဲန့ၣ် သုကထံၣ်န့ၢ်ဝဲဒၣ်ကသ့ၣ်ယီၤဖဲန့ၣ်, ဃဲၣ်လီၤန့ၢ်သးလၢအဖိဒုန့ၣ်နီၤ တဲဒၣ်. ဖဲန့ၣ်ဒီးဟဲက့ၤဒီး ပှၤမ့ၢ်ကးသု သုကမၤမနုၤလဲၣ်န့ၣ် တဲအီၤလၢကစၢ်သရၣ်, ကစၢ်ခရံာ်မၤဝဲအလီၢ်အိၣ်မ့ၢ်နီၤ, သူဝဲအလီၢ်အိၣ်, ဒီးပှၤကဟ့ၣ်သုလီၤ. ဒီးပျဲၢ်ဘီၣ်ဒီးလဲၤဝဲဒီးထံၣ်နီၢ်ကီၢ်နၤဧၢ, ဒီးအဝဲသ့ၣ်မိၤထီၣ်ကသ့ၣ်ယီၤဒီးပှၤတဲအီၤသုမၤမနုၤလဲၣ်, တဲဒၣ်လၢပကစၢ်လိၣ်သူဝဲမ့ၢ်နီၤ. ခီပညီန့ၣ် ကစၢ်ခရံာ်မၤလၢထီၣ်ပှဲၤထီၣ်က့ၤဝဲဒၣ်ဝံတၢ်ကတိၤနီၤ, မ့ၢ်လၢလံာ်စီဆှံအလီၢ်လံၤနီၤ. အဝဲဒၣ်ဝံတၢ်ကတိၤတဲပာ်ဝဲလၢပှၤလၢဟဲအုၣ်ဂီၢ်က့ၤဟီၣ်ခိၣ်ဒီးယွၤအဖိခွါန့ၣ် ကဒိးဒီးကသ့ၣ်ယီၤမ့ၢ်နီၤ, ကသ့ၣ်ယီၤအမိၢ်နီၤ. ဖဲန့ၣ်န့ၣ် ကစၢ်ယ့ၣ်ၡူးဒိးထီၣ်ဝဲကသ့ၣ်ယီၤဒီးလဲၤနုာ်လၢယရူၤၡလ့ၣ်န့ၣ် ပှၤပာ်ဂီၢ်မုၢ်တရၢ ကိးပသူ စံးထီၣ်ပတြၢၤယွၤနီၤ, အုၣ်က့ၤခီၣ်က့ၤပှၤခဲကနံၣ်အံၤနီၤ. အဝဲဒၣ် ဟိၤစဲနၤ, ဟိၤစဲနၤ, ဒီးအဝဲသ့ၣ်ဒါလီၤအဆ့ကူဆ့ကၤ ဒါလီၤဝဲဒၣ်ထီလၢ် ဒါလီၤသ့ၣ်လၢ်ဝၣ်လၢ် ဒါလီၤဝဲဒၣ်တၢ်ကံးညာ်သ့ၣ်တဖၣ်ဒီးကသ့ၣ်ယီၤလၢကစၢ်ယ့ၣ်ၡူးဒိးအီၤန့ၣ်န့ၣ် လဲၤယီၢ်လီၤဝဲဒၣ်အဝဲသ့ၣ်တၢ်လၢအဒါလီၤဝဲ. ဖဲန့ၣ်မ့ၢ်တဲတတီန့ၣ် ပှၤအဝဲသ့ၣ်သ့ၣ်တဖၣ်န့ၣ် ပှၤယူဒၤဖိန့ၣ် ဘၣ်တၢ်ပၢအီၤလၢရိမ့ၤ, အဝဲသ့ၣ်ဆိကမိၣ်လၢကစၢ်ယ့ၣ်ၡူးဟဲဒီးကဒုးရိမ့ၤအသးနီၤ. အဝဲသ့ၣ်ဆိကမိၣ်လၢတၢ်ကမၤပူၤမၤဖျဲးအီၤလၢ ရိမ့ၤတၢ်ပၢ အဝဲသ့ၣ်တစဲးဘၣ်. နီၢ်ကီၢ်ကစၢ်ခရံာ်န့ၣ် အတၢ်ဟဲန့ၣ် လၢကဟ့ၣ်လီၤအသးသမူ ကလုၢ်ထီၣ်အသးလၢသူၣ်လၢသးတပၤ လၢကအုၣ်ခီၣ်က့ၤပှၤဂီၢ်မုၢ်လၢတၢ်ဒဲးဘးဟီနီၤ, ကအုၣ်ခီၣ်ဃုာ်ဒီးရိမ့ၤ ကအုၣ်ခီၣ်ဃုာ်ဒီးနၤဒီးယၤ. ဖဲန့ၣ်အဝဲလဲၤတုၤလၢတၢ်လုၢ်ဟံၣ်ဘျီန့ၣ် ဒ်သိးယတဲတ့ၢ်လီၤမ့ၢ်နီၤ, အဝဲတၢ်ဂ့ၢ်ဝဲန့ၣ် ပှၤတိာ်လီၤစ့ဘုၣ်တၢ်ဝ့ၢ် မၤတၢ်လၢတကြၢးတဘၣ်လၢတၢ်လုၢ်ဟံၣ်ပူၤန့ၣ် တလံၤပီၤပာ်န့ၣ် ကစၢ်ခရံာ်လဲၤဒီးဖျ့ဝဲသ့ၣ် ဟီထီၣ်က့ၤဝဲသ့ၣ်နီၤ. ဒီးပှၤပှ့ၤတၢ်ပှၤဆါတၢ်လုၢ်ဟံၣ်ပူၤတကြၢးဘၣ် ကစၢ်ခရံာ်န့ၣ် အဝဲဒၣ်တဲမးလၢမၤလီၤ အိးထီၣ်က့ၤဝဲဒၣ်ပှၤ ပာ်ဃာ်ထိၣ်ဖိလံၣ်ဖိအလီၢ်နီၤ, ဘျီန့ၣ်ပျၢ်ထီၣ်က့ၤဝဲဒၣ် တဲဒၣ် ကစၢ်ယွၤအဟံၣ် ယပၢ်ဟံၣ်န့ၣ် ကဘၣ်တၢ်ကိးတၢ်ထုကဖၣ် သုမၤက့ၤအီၤလၢတၢ်ဘျၣ်ဟံၣ်နီၤ. အဝဲန့ၣ်တကြၢးတဘၣ်ဘၣ်နီၤ. ဒီးအဝဲဒၣ်မၤဘျါက့ၤဝဲဒီး ပှၤခီၣ်ဟးဂီၤ ပှၤမဲာ်တထံၣ်တၢ်ဘၣ်နီၤ, တဘျုးဒ်တဘျုးဂၤလၢဟဲဆူအအိၣ်ဖဲန့ၣ်နီၤ. အဝဲသ့ၣ်ကိးပသူထီၣ်ဝဲဖဲန့ၣ် ဒီးပတဲဒ်မးလၢနီၤ, မ့မ့ၢ်လၢပှၤဖၤရံၤၡဲနီၤ ပှၤလုၢ်တၢ်ခိၣ်သ့ၣ်တဖၣ်တနီၤန့ၣ်ဒုး တစဲးကစၢ်ယ့ၣ်ၡူးခရံာ်ဘၣ်ဒီးတဲဒၣ်လၢ မၢကွၢ်ပှၤဖိဒံဖိသၣ်တပျဲၢ်တဘီၣ်သ့ၣ်တဖၣ်အိၣ်ဘှံးနၤဧၢ, ကတြၢၤရၤလဲၣ် စံးထီၣ်ပတြၢၤယွၤ. ကစၢ်ယ့ၣ်ၡူးတဲအီၤန့ၣ်နီၤ, ပှၤသ့ၣ်တဖၣ်မ့ၢ်အိၣ်ဘှံးဒီးလၢာ်န့ၣ် ကကိးပသူထီၣ်လီၤနီၤ. ပတဲဒ်မးလၢဖဲန့ၣ်ဝံၤဒီးအဝဲဒၣ်န့ၣ် ဟးထီၣ်ကွံာ်လၢဝ့ၢ်ပူၤနီၤ ဆူဘ့ၤသနံနီၤ, ဒီးအိၣ်ဖဲန့ၣ်ဒီတနၤ, မုၢ်ဆ့ၣ်ထီၣ်ဟဲက့ၤကဒါလၢဝ့ၢ်ပူၤနၤဧၢနီၤ. ဒီးအဝဲထံၣ်ဝဲဒၣ်ဒီးချၢၣ်ဒၢဖဲန့ၣ်တထံၣ်, အသၣ်တအိၣ်ဘၣ်တၢ်တဘၣ်လၢအဘၣ်သၣ်အခါဘၣ်, အဝဲဒၣ်ဆိၣ်ဃီၣ်ဝဲဒီးချၢၣ်ဒၢခိၣ်ဃ့ထီဖဲန့ၣ်လီၤ. ဘၣ်ဆၣ်တၢ်ဂ့ၢ်ဝဲဒုး သရၣ်သမါလၢ အဝဲသ့ၣ်နၢ်ပၢၢ်ထူဂ့ၢ်ယွၤကျိၤဒိၣ်သ့ၣ်တဖၣ်န့ၣ် တဲဝဲအခီပညီအိၣ်မးနီၤ. ဖဲန့ၣ်န့ၣ် အပျဲၢ်အဘီၣ်န့ၣ် ကမၢကမၣ်ဒီး အဝဲတဲန့ၢ်အပျဲၢ်အဘီၣ်န့ၣ် သုမ့ၢ်နာ်တၢ်ဒီးတၢ်ခဲလၢာ်ကဲထီၣ်သုဂီၢ်လီၤ. သုမ့ၢ်တဲတၢ် သုမ့ၢ်မၤတၢ်န့ၣ် ချၢၣ်ဒၢဝဲအံၤန့ၣ် တၢ်ဒိလီၤလၢပှၤအံၣ်စရ့လးဖိနီၤ. သရၣ်သမါတနီၤတဲဝဲ ခီပညီန့ၣ်န့ၣ် အဝဲသ့ၣ်တတူၢ်လိာ်ကစၢ်ယ့ၣ်ၡူးခရံာ်ဘၣ်ဒီး တၢ်ဆိၣ်ဂ့ၤန့ၣ် ဘၣ်က့ၤဒၣ်လၢကလုာ်အဂၤသ့ၣ်တဖၣ် ဒ်သိးပှၤကီၤလၤဝါ ကီၤလၤသူအပှၤကညီမးနီၤ သ့ၣ်ညါက့ၤယွၤ နီၢ်ကီၢ်လၢညါန့ၣ် ပှၤဘါယွၤအိၣ်ဒၣ်အံၣ်စရ့လးဒူလီၤနီၤ. ဖဲန့ၣ် အဝဲဒၣ်ပတဲန့ၣ်မး အဝဲလဲၤနုာ်လီၤလၢတၢ်လုၢ်ဟံၣ်အပူၤဒီး သိၣ်က့ၤသီက့ၤတၢ်ဒီးပှၤဟဲလၢအအိၣ်နီၤ ပှၤလုၢ်တၢ်ဒိၣ်သ့ၣ်တဖၣ်န့ၣ် တဲအီၤ နမၤတၢ်အံၤန့ၣ်လၢ မတၤဟ့ၣ်စိဟ့ၣ်ကမီၤနၤလဲၣ်. ဖဲန့ၣ်န့ၣ် ကစၢ်ယ့ၣ်ၡူးတဲန့ၢ်အဝဲသ့ၣ်န့ၣ် မ့ၢ်ကန့ၣ် စီၤယိၤဟၣ်ဘျၢတၢ်န့ၣ်လၢမနုၤအစိကမီၤလဲၣ်, ဟဲလၢမတၤလဲၣ်, ဟဲလၢပှၤကညီ ဟဲလၢယွၤ. အဝဲသ့ၣ်တဲဆၢတဘၣ်ဘၣ်. မ့ၢ်တဲဟဲလၢယွၤဒီး ဒီးစီၤယိၤဟၣ်ဒီးအုၣ်သးလၢ ကစၢ်ယ့ၣ်ၡူးအဂ့ၢ်ဒီး အဝဲန့ၣ်ကဘၣ်နာ်ကစၢ်ယ့ၣ်ၡူး တနာ်ကစၢ်ယ့ၣ်ၡူး. မ့ၢ်တဲဟဲလၢပှၤကညီဒီး အဝဲသ့ၣ်ပျံၤပှၤဂီၢ်မုၢ်ယံာ်တၢ်ဘၣ်. စီၤယိၤဟၣ်န့ၣ် ပှၤဂီၢ်မုၢ်ပာ်ကဲအီၤမးနီၤ. ပှၤဂီၢ်မုၢ်ပာ်အီၤလၢဝံဖးဒိၣ်တဂၤ. ကစၢ်ခရံာ်ဟ့ၣ်ဒိဟ့ၣ်တဲာ်ဝဲ ကစၢ်ခရံာ်တဲ ပှၤဖၤရၡဲသ့ၣ်တဖၣ်န့ၣ် တဲအီၤလၢ မူခိၣ်အဘီအမုၢ်န့ၣ် မၤသးဒ်သိး ကစၢ်တဂၤလၢအမၢဝဲဒၣ်ပှၤကွၢ်န့ၢ်အီၤ ကျိာ်မးနီၤ, ပတဲတ့ၢ်မးစပံးလီၢ်ကျိာ် တုၤလၢဘၣ်အီၣ်ဘၣ်အီအကတီၢ်ဒီး အဝဲမၢလီၤအခ့အပှၤဒီးဟဲဒီး ပှၤကွၢ်ကျိာ်ဖိသ့ၣ်တဖၣ်န့ၣ် မၤသံဝဲအခ့အပှၤ. မၢလီၤအခ့အပှၤဒီး ပှၤကွၢ်ကျိာ်ဖိသ့ၣ်တဖၣ်န့ၣ် မၤသံဝဲအခ့အပှၤ တမိၣ်သးဟ့ၣ်က့ၤတၢ်လၢအဂ့ၤဘၣ်နီၤ. အဝဲကွၢ်ထွဲန့ၢ်ကစၢ်ကျိာ်န့ၣ် လၢခံမၢလီၤလၢဖိခွါဒီး မၤသံဃုာ်သံဂီၢ်ဒီး သထ့ဖိခွါလၢာ်ကၠီ အဝဲတပာ်ကဲသထ့ဖိခွါဘၣ်. ဝဲန့ၣ်လၢခံဒုးသထ့ကစၢ်ဟဲဒုး မၤဟးဂီၤကွံာ်ပှၤကွၢ်တၢ်ဆၢန့ၣ်ခဲလၢာ်လီၤ. ပှၤဖၤရၡဲနၢ်ပၢၢ်လံနီၤ, ပှၤဝဲဒုးတဲ ဘၣ်ဃးပှၤဖၤရၡဲလီၤ. ခီပညီန့ၣ် ကစၢ်ယွၤလုၢ်ထါ ကစၢ်ယွၤတၢ်သိၣ်တၢ်သီ ကစၢ်ယွၤတၢ်ဘူၣ်တၢ်ဘါလၢယွၤဟ့ၣ်လီၤန့ၣ် ယွၤဆှၢလီၤဒ်သိး အဝဲဒၣ်အခ့အပှၤနီၤ, အဝဲဒၣ် ပှၤယူဒၤဖိန့ၣ် မၤအၢမၤသီဝံလီၤ ဖီၣ်ဝံမၤသံဝံလီၤ တၢ်လၢယရူၤၡလ့ၣ်န့ၣ် ဆှၢလီၤအခ့အပှၤတဘျီဘျီဝံတဘျီဘျီဒီး ပှၤယရူၤၡလ့ၣ်ဖိပှၤယူဒၤဖိန့ၣ် မၤအၢမၤသီဝံလီၤ. ဘၣ်ဆၣ်ဒီး ဆှၢ တုၤလၢခံဆှၢအဖိခွါ ဆိကမိၣ်လၢပှၤကပာ်ကဲအဖိခွါ ကစၢ်ခရံာ်လီၤမးနီၤ, ကစၢ်ဆှၢလီၤအဖိခွါန့ၣ် ပှၤမၤဒ်လၢလီၢ်လီၤ. လၢခံဒီးကစၢ်ယွၤကဟဲစံၣ်ညီၣ်က့ၤအဝဲသ့ၣ်လီၤမးနီၤ. ဖဲန့ၣ်ကစၢ်ခရံာ်တဲဒၣ် ဖၤရၡဲသ့ၣ်ဧၢ, ပှၤဃ့သွဲ ပှၤတၢ်ဒဲးဘးဖိဒီးပှၤဃ့သွဲမုၣ်န့ၣ် ကလဲၤနုာ်ဆိမူခိၣ်ဘီမုၢ်လၢသုမဲာ်ညါလီၤ. အဂ့ၢ်ဒ်အံၤ, စီၤယိၤဟၣ်တဲအီၤလၢတၢ်ပီၢ်ယၢ်တၢ်တီတၢ်လိၤအကျဲဒီး အဝဲသ့ၣ်နာ်ဝဲလီၤ. မ့မ့ၢ်သုဝဲသုတနာ်ဘၣ်နီၤ. တၢ်လၢပှၤကညီကိးဂၤဒဲးန့ၣ် ပတဲန့ၣ် ဖျါဂ့ၤဂ့ၤဖျါအၢဂ့ၤလၢယွၤအမဲာ်ညါန့ၣ် ကြၢးလၢပီၢ်ယၢ်ဒီးစူၢ်က့ၤနာ်က့ၤခရံာ်ကိးဂၤဒဲးလီၤ. ယွၤအမဲာ်ညါန့ၣ် ပှၤတၢ်ဒဲးဘးဖိကိးဂၤဒဲးလီၤနီၤ. ဖဲန့ၣ်ပှၤဖၤရၡဲန့ၣ် ကစၢ်ကတဲအီၤတၢ်ပိၢ်တၢ်ဝဲန့ၣ်လီၤန့ၣ်န့ၣ် လီၤဒ်သိးတၢ်တဲအီၤလီၤမးနီၤ. အဝဲသ့ၣ်သူၣ်တမံသးတမံဘၣ်ဒီး ဃုဖီၣ်ဝဲကစၢ်ခရံာ် ဃုထံၣ်ကစၢ်ခရံာ်တၢ်ကမၣ်လီၤနီၤ. ဘၣ်ဆၣ်ဒီးပျံၤပှၤဂီၢ်မုၢ်က့ၤ တၢ်လၢပှၤဂီၢ်မုၢ်န့ၣ် ပာ်ဒိၣ်ဝဲကစၢ်ယ့ၣ်ၡူးဒ်အမ့ၢ်ဝဲဒၣ် တနီၤပာ်ဝဲဒၣ်ယွၤအဖိခွါတဂၤ, တနီၤပာ်ဝဲလၢဝံဖးဒိၣ်တဂၤ, တနီၤပာ်ဝဲလၢသရၣ်ဖးဒိၣ်တဂၤဒၣ်နီၤ. ပှၤဂီၢ်မုၢ်ဒီးတသ့ၣ်ညါတၢ်ခဲလၢာ်ခဲဆ့ဘၣ်. ဒီးကစၢ်ယ့ၣ်ၡူးဟ့ၣ်ဒိဟ့ၣ်တဲာ်ကဒီးဘၣ်ဃးလၢမူခိၣ်အဘီအမုၢ်ဂ့ၢ်န့ၣ် တဲဒၣ်မၤသးဒ်အံၤ တဲဒၣ် လီၤဂာ်ဒ်သိးမူးဖးဒိၣ်တမူးနၤလၢမူခိၣ်လၢအဝ့ၢ်တဖျၢၣ်မးနီၤ. ဒီးစီၤပၤန့ၣ် မၢလီၤဝဲဒၣ်ပှၤလဲၤကိးကွဲမုာ်ဝဲဒၣ်နီၤ. ပှၤလၢတၢ်ကွဲမုာ်ပာ်အီၤသ့ၣ်တဖၣ်န့ၣ် တဟဲဘၣ်. ဒီးလၢခံစီၤပၤတဲဒၣ်တဟဲဘၣ်ဆိ ဟးကွဲက့ၤကယဲၢ်ပှၤလၢအိၣ်လၢကျဲကပိာ်ကျဲကပၤလၢ အယံၤလၢအဘူးခဲလၢာ် ဒီးပှၤဟဲသကိးဝဲနီၤ. ဖဲန့ၣ်န့ၣ်ပှၤဟဲဒုးဒီဒူၣ်မးနီၤ. ဘၣ်ဆၣ်ဒီးလၢခံမးစီၤပၤန့ၣ် မၤလီၤတံၢ်က့ၤဝဲ ပှၤလၢကူသိးဒီးတလးမူး, ပှၤလၢဟဲလၢမူးကူသိး တၢ်တူၢ်လိာ်လၢမူးပူၤ ပှၤလၢတကူတသိးဘၣ်ဒီး တၢ်ဟီထီၣ်ကွံာ်အီၤ, ပှၤလၢတၢ်ကိးအါတၢ်ဃုထၢအီၤစှၤ, အဲၣ်ဒိးဒိလီၤဝဲလၢ မူခိၣ်ဘီမုၢ်န့ၣ် ယွၤကတဲာ်ကတီၤပာ်လၢပှၤအံၣ်စရ့လးဖိအဂီၢ်, ယွၤဆှၢဝံ ယွၤဆှၢဖိခွါ အဝဲသ့ၣ်တအဲၣ်ဒိးဟဲဘၣ်, တအဲၣ်ဒိးဟဲလၢယွၤအအိၣ်ဘၣ်. ဖဲန့ၣ်ကစၢ်ယွၤမၢလီၤက့ၤအခ့အပှၤလၢကလဲၤသကုၤဟီၣ်ခိၣ်လၢကကိးက့ၤဝဲဒၣ် ကယဲၢ်မ့ၢ်ကလုာ်ဒူၣ် ဒီးပှၤကဟဲဝဲဒီဒူၣ်လီၤ, ဟဲဘါက့ၤယွၤဒီဒူၣ်နီၤ လၢမုၢ်ထီၣ်လၢမုၢ်နုာ် ပှၤကညီအကီၤလၤဝါမတၤ. ဘၣ်ဆၣ်ဒီးလၢခံမုၢ်နုာ်ခံကတၢၢ်မး ကစၢ်ယွၤကကွၢ်လီၤတံၢ်က့ၤဝဲဒၣ်ဒ်နီၤ, ပှၤလၢဟဲလၢတၢ်စူၢ်တၢ်နာ်ဒီး ကန့ၢ်ဘၣ်သါဝဲဒၣ် မူခိၣ်အဘီအမုၢ်နီၤ, ပှၤလၢဟဲပိာ်ဒၣ်ပှၤခံ တၢ်စူၢ်တၢ်နာ်တအိၣ်ဟဲ တအိၣ်မူလၢတၢ်ပီၢ်ယၢ်သ့ၣ်တဖၣ်ဒုဒီး တၢ်ကဟီထီၣ်ကွံာ်အီၤနီၤ လၢတၢ်မဲအ့ၣ်စဃံးအလီၢ်လီၤ. ဖဲန့ၣ်လၢခံကဒီးနၤ ပှၤစးဒူးကဲလၢ အလ့ပစီတၢ်မုာ် ဟဲလ့ပစီဝဲကစၢ်ယ့ၣ်ၡူးခရံာ်, တဲဝဲဒၣ်န့ၣ် ပှၤဒီပုၢ်ဝဲၢ်လၢ ပတဲအဒီပုၢ်ဝဲၢ်ခွါအိၣ်မ့ၢ်နွံဂၤ မ့ၢ်န့ၢ်အမါန့ၣ် မ့ၢ်န့ၢ်အမါတဂၤမ့ၢ်နီၤ ဝဲၢ်ကိာ်န့ၣ် လၢခံမ့ၢ်သံန့ၣ် အပုၢ်လၢဖီလာ်တဂၤဘၣ်န့ၢ်က့ၤအမါလီၤမ့ၢ်နီၤ. ခီပညီတၢ်သိၣ်တၢ်သီအိၣ်ကန့ၣ် န့ၢ်က့ၤဝဲတဂၤဘၣ်တဂၤ တဂၤဘၣ်တဂၤ, အကၠီသ့ၣ်တဖၣ်မ့ၢ်သံတဂၤဒီး အဝဲအပုၢ်န့ၣ်ဘၣ်ဟံးက့ၤအမါတုၤလၢအဆံးကတၢၢ်တဂၤန့ၣ်, ဒီးပှၤနွံဂၤအံၤဒီးအမါတဂၤဃီနၤ တဲဝဲဒၣ်တၢ်အသံတဆီတဆီယါန့ၣ်န့ၣ်, တုၤလၢ မုၢ်နံၤခံကတၢၢ် တၢ်မ့ၢ်ဂဲၤဆၢသမူထီၣ်က့ၤလီၤန့ၣ်န့ၣ်, ပှၤမ့ၢ်ဂဲၤဆၢထၢၣ်က့ၤန့ၣ် မ့ၢ်အမါတဂၤ မ့ၢ်က့ၤအမါဘျဲၣ်ဂၤလဲၣ်, အဘၣ်က့ၤပီက့ၤဒီးဝၤဘျဲၣ်ဂၤလဲၣ်. ခီပညီန့ၣ် အကၠီန့ၣ်သံခါန့ၣ် အပုၢ်န့ၣ်ဟံးက့ၤအမါ, အကၠီန့ၣ်သံဒီးအပုၢ်န့ၣ်ဟံးက့ၤအမါ, တုၤလၢပှၤမ့ၢ်ဂဲၤဆၢသမူထီၣ်က့ၤန့ၣ်, မ့ၢ်မတၤကန့ၢ်ဘၣ်က့ၤပိာ်မုၣ်ဝဲန့ၣ်ဖျဲၣ်ဂၤလဲၣ်. အဝဲပှၤတဖုအီၤဒီးတနာ်ဝဲဒၣ်တၢ်ဂဲၤဆၢသမူထီၣ်က့ၤဘၣ်မ့ၢ်နီၤ, ဆိကမိၣ်လၢပှၤသံဒီးပှၤလီၤမၢ်လီၤ. ကစၢ်ယ့ၣ်ၡူးတဲအီၤန့ၣ် တၢ်လၢပှၤသံန့ၣ်န့ၣ် တုၤလၢဂဲၤဆၢထၢၣ်က့ၤန့ၣ် မၤသးဒ်သိးကလူးလီၤ. ပှၤန့ၢ်မါန့ၢ်ဝၤ မုၣ်ခွါတအိၣ်လၢၤဘၣ်မ့ၢ်နီၤ, က့ၢ်ဂီၤသ့ၣ်တဖၣ်န့ၣ်န့ၣ် ကစၢ်ခရံာ်ရှဲပၠးက့ၤန့ၢ်အဝဲသ့ၣ်ကန့ၣ်နီၤ. အဝဲသ့ၣ်သံကွၢ်တၢ်န့ၣ် မၤသးဒ်သိးလ့ပစီတၢ်လီၤမ့ၢ်နီၤ. ဖဲန့ၣ်န့ၣ် ပှၤလၢအဝဲဒၣ်အဂၤတဖုဒီး မုၢ်ကီၢ်တဖုအီၤပှၤစးဒူကဲ ဖဲတဖုအီၤဖၤရံၤၡဲန့ၣ် အဝဲဒၣ်တဲသံကွၢ်ကစၢ်ခရံာ်လၢ တၢ်သိၣ်တၢ်သီအကျါန့ၣ် အဒိၣ်ကတၢၢ်ဖဲလဲၣ်ထံလဲၣ်. ကစၢ်ယ့ၣ်ၡူးတဲအီၤန့ၣ် အဒိၣ်ကတၢၢ်န့ၣ်မ့ၢ်ဝဲဒၣ် အဲၣ်ယွၤနကစၢ်လၢနသူၣ်ကံၢ်သးလဲ နသးဒီဖျၢၣ်ညါ တုၤနဂံၢ်နဘါအလၢာ် တၢ်ကူတၢ်ဖးအလၢာ် ဒီးခံထံၣ်တထံၣ်န့ၣ် လီၤဂာ်လၢတၢ်တထံၣ်လီၤ. အဲၣ်ပှၤလၢနဃၢၤဒ်နအဲၣ်လီၤနသးနီၤ. ဖဲန့ၣ်န့ၣ် ပှၤဖၤရံၤၡဲန့ၣ်န့ၣ် တၢ်တဲဒၣ်ကစၢ်ယ့ၣ်ၡူးသံကွၢ်အီၤနီၤ, သံကွၢ်အီၤတထံၣ်အံၤနီၤ, တၢ်လၢခရံာ်အဂ့ၢ်န့ၣ် သုဆိကမိၣ်ဒ်လဲၣ်, မ့ၢ်မတၤအဖိခွါလဲၣ်. အဝဲသ့ၣ်တဲအီၤ မ့ၢ်စီၤဒၤဝံးအဖိခွါ. ဒီးကစၢ်ယ့ၣ်ၡူးတဲအီၤန့ၣ်ဒီး လၢလံာ်စီဆှံလီၢ်လံၤပူၤဒီး စီၤဒၤဝံးကိးခရံာ်လၢကစၢ်ကစၢ်ဒီး ကလဲၤကဲအဖိခွါဒ်လဲၣ်. ကစၢ်ယ့ၣ်ၡူးအဲၣ်ဒိးတဲန့ၢ်အဝဲသ့ၣ်လၢ ခရံာ်န့ၣ်မ့ၢ်ယွၤအဖိခွါမ့ၢ်နီၤ. အဝဲဒၣ်န့ၣ် ဖဲန့ၣ်တဘျီန့ၣ် အဝဲသ့ၣ်တသံကွၢ်တၢ်လၢကစၢ်ယ့ၣ်ၡူးလၢၤဘၣ်. စးထီၣ်ဖဲန့ၣ်န့ၣ် ဖဲန့ၣ်ကစၢ်ယ့ၣ်ၡူးတဲန့ၢ်ဝဲပှၤဖၤရံၤၡဲသ့ၣ်တဖၣ်နီၤ, သုမၤသးဒ်သိးတၢ်သွၣ်ခိၣ်လၢဖူဝါအသးလီၤ. လီၤဂာ်ဒ်သိး လၢအချၢန့ၣ်ဂ့ၤ ဒီးအကိပူၤန့ၣ်အိၣ်ထဲပှၤသံအုၣ်လီၤ. သုမၤသးလီခီတဘ့ၣ်လၢအကိပူၤန့ၣ် ကဆှီလၢအချၢဘၣ်န့ၣ်ဘၣ်အၢလီၤ. သုမၤသးဒ်သိး အဝဲဒၣ်တၢ်ပာ်မၤသးလီၤမ့ၢ်နီၤ. အဝဲဒၣ်သုတလဲၤ သုတဆှၢပှၤဂီၢ်မုၢ်လၢမူခိၣ်ဘၣ်, သုကစၢ်ဒီးသုတလဲၤနုာ်ဘၣ်, ပှၤကလဲၤဒီးသုတြီဘၣ်ညီ. ကစၢ်ယ့ၣ်ၡူးဒိလီၤလၢပှၤမဲာ်ဘျီၣ်, ဆှၢပှၤမဲာ်ဘျီၣ်ဆူ အဝဲဒၣ် လီၤတဲာ်သကိးလၢတၢ်ပူၤနီၤ. ဖဲန့ၣ်ပှၤဖၤရံၤၡဲသ့ၣ်တဖၣ်န့ၣ်မ့ၢ်နီၤ, ကစၢ်ယ့ၣ်ၡူးတဲအီၤလၢတၢ်ပာ်မၤသးလၢခိၣ်န့ၣ်နီၤ, တၢ်သ့ၣ်တဖၣ်န့ၣ်မ့ၢ်တၢ်အၢတၢ်သီ. ကစၢ်ယ့ၣ်ၡူးတဲအီၤဒ်န့ၣ်မ့ၢ်ဖးက့ၤလၢဝဲဒၣ် မးသဲ 23 ဒီး ဆၢဒိၣ်ဒုးကဖျါဝဲမ့ၢ်နီၤ. ဖဲန့ၣ် ကစၢ်ယ့ၣ်ၡူးတဲဝဲဒၣ်နီၤ, ဂုၢ်ပှ့ၤဂုၢ်သ့ၣ်ဧၢ, သုပူၤဖျဲးဒီးတၢ်စံၣ်ညီၣ်ဘၣ်ဃးဒီးလရာ်ကသ့ဒ်လဲၣ်နီၤ. ပှၤ ယမၢလီၤဝံ, ကစၢ်ခရံာ်တဲဒၣ်လၢ သးမၢလီၤဝံဒီးသုမၤသံ, သးမၢလီၤသးခ့သးဝးဒီးသုမၤသံလီၤ. ယရူၤၡလ့ၣ်ဧၢ, ယရူၤၡလ့ၣ်ဧၢ, နမၤသံဝံလီၤနီၤ. ပှၤလၢတၢ်မၢလီၤဆူနိၣ်တဖၣ်န့ၣ် နကွံာ်အီၤလၢလၢၢ်လီၤနီၤ. ဒ်ဆီမိၢ်ပှၢ်ဒုးအိၣ်ဖှိၣ်အဖိလၢဒံးဆ့ဖီလာ်န့ၣ်, တၢ်မိၢ်ဒုးအိၣ်ဖှိၣ်ဘၣ်ယသးလၢနဖိတဖၣ်အဘျီဆံးအါလဲၣ်. မ့မ့ၢ်နဲဒၣ်နသးတအိၣ်ဘၣ်. တၢ်လဲၤသဒၣ်နၤန့ၣ် ဟံၣ်အိၣ်သယုၢ်လီၤနီၤ. တုၤဆူညါနီၤ ပှၤဟဲလၢကစၢ်မံၤမ်ဘၣ်ဆိၣ်ဂ့ၤတက့ၢ်န့ၣ် သုတထံၣ်လၢၤဘၣ်ယၤဘၣ်. ကစၢ်ယ့ၣ်ၡူးတဲန့ၢ်ဝဲယရူၤၡလ့ၣ်န့ၣ် ဖဲန့ၣ်ဘူးထီၣ်လၢတၢ်ကမၤသံဝဲဒၣ်ကစၢ်ယ့ၣ်ၡူးလံမ့ၢ်တဲတီန့ၣ် ဒီးတဲဒၣ်ဖဲန့ၣ်ဝံၤဒီး ကစၢ်ခရံာ်န့ၣ်ဟ့ၣ်ပလီၢ်ဝဲဒၣ်အပျဲၢ်အဘီၣ်နီၤ, ဘၣ်ဃးလၢမုၢ်နံၤခံကတၢၢ်လၢအတၢ်ကဟဲက့ၤကဒါက့ၤန့ၣ်န့ၣ်, ခီပညီန့ၣ် ဟီၣ်ခိၣ်ကဟူးဝဲဒၣ်လၢအံၤတပူၤလၢန့ၣ်တပူၤ, ဘီမုၢ်တဘီတမုၢ်တဘီတမုၢ်ကထီဒါလိာ်သး, တၢ်အဲၣ်တၢ်ကွံကလီၤစှၤ, ပှၢ်မ့ၢ်ကွၢ်ခဲကဲလၢထီၣ်ပှဲၤထီၣ်ကယီကယီလံနီၤ, ကစၢ်ခရံာ်တၢ်ကတိၤတ့ၢ်သ့ၣ်တဖၣ်အံၤ တၢ်အဲၣ်လီၤစှၤနၤ, နကွၢ်က့ၤလၢညါန့ၣ်န့ၣ်, ဟံၣ်ဖိဃီဖိတၢ်အဲၣ်အိၣ်အါမး, အဘူးကတၢၢ်န့ၣ်န့ၣ်, အီၣ်တကိးတဲတကိးပိၢ်တကိး, ခဲအံၤဘျီန့ၣ် နလဲၤလၢကဘီယူၤပျီဒီး ပှၤတကညီတဂၤဂၤလၢကွၢ်လၢဖိ တတဲတကိးပိၢ်တကိး, နလဲၤလၢလ့မ့ၣ်အူကျဲဒီးကန့ၣ်, နလဲၤလၢကါကျဲဒီးကန့ၣ်, တဂၤဂၤလၢဖိက့ၤနီၤ, တၢ်လီၢ်အိၣ်တဘျုးတီၤန့ၣ်ကန့ၣ်, ဟံၣ်ဖိဃီဖိတၢ်အဲၣ်လီၤစှၤနီၤ, ဟဲက့ၤလၢဟံၣ်လၢဃီဒီး ပတဲဒ်မးလၢတဂၤလၢဖိက့ၤလီၤ, တၢ်တဲတကိးနံၤတကိးန့ၣ် အိၣ်က့ၤလၢအစှၤနီၤ. လၢမုၢ်မဆါတနံၤမ့ၢ်နီၤ, ကစၢ်ခရံာ်တဲဝဲလၢတၢ်အဲၣ်ကလီၤစှၤလီၤ မုၢ်နံၤခံကတၢၢ်န့ၣ်, ဘၣ်ဆၣ်ဒီးပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ် မ့ၢ်အိၣ်ဂၢၢ်မ့ၢ်အိၣ်ကျၢၤဝဲဒၣ်တုၤလၢအကတၢၢ်, ကတုၤတၢ်အုၣ်အီၣ်က့ၤလီၤ. ဖဲန့ၣ်မုၢ်နံၤခံကတၢၢ်န့ၣ် ဝံဘျါသရၣ်ဘျါသ့ၣ်ကအိၣ်ထီၣ် ကစၢ်ကဟ့ၣ်ပလီၢ်ဝဲနီၤ. နကွၢ်က့ၤမုၢ်မဆါတနံၤ တၢ်ဘူၣ်တၢ်ဘါအိၣ်ထီၣ်ကလုာ်ကလုာ်နီၤ. ကစၢ်ခရံာ်မ့ၢ်တဟဲက့ၤဆိဒံးဘၣ်ဒံးဘၣ်ဒီး တၢ်ဘူၣ်တၢ်ဘါကအိၣ်ထီၣ်ဒံးနီၤ လၢတဘၣ်ဒီးယွၤအတၢ်မ့ၢ်တၢ်တီဘၣ်န့ၣ်န့ၣ်, ကစၢ်ခရံာ်တဲဒၣ်ဆိးသီတက့ၢ် ပာ်စီဆှံသးမ့ၢ်နီၤ. တချုးလၢ သုတပာ်သူၣ်ပာ်သးဘၣ်ဒီး ဒ်တၢ်ဟုၣ်တၢ်ဘျါဟဲအသိးန့ၣ် သးစ့ၢ်ကီးသးကဟဲက့ၤလီၤနီၤ. ဖဲန့ၣ်နီၤ ပတဲဒၣ်မးလၢကစၢ်ခရံာ်ဒိလီၤဝဲ မူခိၣ်အဘီအမုၢ်န့ၣ်လၢ အဝဲဒၣ်မုၣ်ကနီၤအဂၤ 10 ခိးကွၢ်လၢ်ဝဲဒၣ် တလးမူးပိာ်မုၣ်အဂၤ 10 န့ၣ် ခိးကွၢ်လၢ်တလးမူးပိာ်ခွါ ကဟဲကတ့သးဖျိးသးဒီးကိးဂၤဒဲးလီၤ. အဝဲယဲၢ်ဂၤန့ၣ် အမ့ၣ်အူဒၢသိတအိၣ်ဘၣ်, အဝဲယဲၢ်ဂၤန့ၣ် မ့ၣ်အူဒၢသိအိၣ် ကူၣ်တၢ်သ့ယဲၢ်ဂၤန့ၣ်, ဒီးလၢ တလးမူးပိာ်ခွါဟဲဒီး အမ့ၣ်အူဒၢသိတအိၣ်ဘၣ်ယဲၢ်ဂၤန့ၣ်ဒုး အဝဲဒၣ်လဲၤဃ့ၢ်ပှ့ၤဝဲဒၣ်အမ့ၣ်အူဒၢသိတခါန့ၣ်န့ၣ် အမ့ၣ်အူဒၢသိယဲၢ်ဂၤန့ၣ် ပတဲဒၣ်မးလၢမုၣ်ကနီၤလၢကူၣ်တၢ်သ့န့ၣ် လဲၤနုာ်ဘၣ်လၢမူးပူၤဒီးတ့ဘၣ်ဖျီဘၣ်သး အဝဲယဲၢ်ဂၤဟဲက့ၤဒီး တၢ်တဲအီၤလၢတၢ်သ့ၣ်ညါအီၤဘၣ် အဂ့ၢ်ဒ်အံၤ စဲးခံလံ. ဒီးပှၤလၢအစူၢ်က့ၤနာ်က့ၤကစၢ်ခရံာ်စ့ၢ်ကီး ခိးကွၢ်လၢ်ကစၢ်ခရံာ်ခဲကိးဂၤဒဲးစ့ၢ်ကီး ကဘၣ်အိၣ်မ့ၢ်ဝဲဒၣ်ပှၤလၢကူၣ်တၢ်သ့ အိၣ်မူဒ်ယွၤလုၢ်ယွၤထါလၢတၢ်စူၢ်လၢတၢ်နာ် မ့တမ့ၢ်ဘၣ်ဒီးကကဲထီၣ်ပှၤဟးဂီၤဖိလီၤ မုၢ်နံၤခံကတၢၢ်နီၤ. ဒီးကစၢ်ခရံာ်ဒိလီၤစ့ၢ်ကီးဝဲဒ်သိးလီၤဂာ်လၢကုၢ်သၢဂၤ, ကုၢ်လၢအဂ့ၤခံဂၤန့ၣ် ကစၢ်ဟ့ၣ်လီၤစ့ယဲၢ်ဒၤလၣ်တဂၤ ခံဒၤလၣ်တဂၤ မၤအါထီၣ်က့ၤဝဲဖဲတၢ်သ့တၢ်ဘၣ်လၢအိၣ်ဒီး အဝဲတဂၤ ကစၢ်ဟ့ၣ်လီၤ 1 ဒၤလၣ် အဝဲတမၤအါထီၣ်ခူၣ်လီၤဘံၣ်ခူၣ်လီၤဘၢဝဲဒီး တုၤအကစၢ်ဟဲက့ၤဒီး အဝဲဒၣ်န့ၣ် အကစၢ်ဒုးဒီး သူၣ်ခုသးခုလၢကုၢ်ဝဲခံဂၤ ကုၢ်လၢအဂ့ၤလီၤ. ကုၢ်လၢအအၢတဂၤန့ၣ် အကစၢ်န့ၣ်ဟီထီၣ်ကွံာ်အီၤ ဘၣ်တူၢ်ဘၣ်ခီၣ်ဘၣ်တၢ်မဲအံၤစှံလီၤ. ခီပညီဒ်ပကဲထီၣ်ခရံာ်ဖိဒီး ပကဘၣ်အိၣ်လၢတၢ်စူၢ်လၢတၢ်နာ်, တၢ်သ့လၢအိၣ်ဒီးပှၤဒီး ပသုတခူၣ်လီၤဘၣ်ဘၢတဂ့ၤမ့ၢ်နီၤ. ဒီးတၢ်ရ့လိာ်ဘၣ်ထွဲလၢတၢ်အိၣ်ဖှိၣ်မ့ၢ်ဂ့ၤ တၢ်အဲၣ်ပှၤလၢပဃၢၤနီၤ အဒိၣ်ကတၢၢ်, ကစၢ်ခရံာ်ဒိလီၤစ့ၢ်ကီးဒီးဝဲလၢတၢ်ကခွဲးက့ၤသိဒီးမဲာ်တဲးလဲး မုၢ်နံၤခံကတၢၢ်န့ၣ် သိသ့ၣ်တဖၣ်န့ၣ် တၢ်ကပာ်လီၤလၢပှၤလၢအဝဲဒၣ်အဲၣ်ပှၤလၢအဃၢၤ သးကညီၤတၢ်, ပှၤဖှီၣ်ပှၤယာ်န့ၣ် အဝဲသ့ၣ်မၤဂ့ၤမၤစၢၤဝဲ, ပှၤတမှံၤန့ၣ်တူၢ်လိာ်ဝဲ, ဒီးအဝဲသ့ၣ်န့ၣ် ဖဲပှဲၤအသ့ၣ်န့ၣ် မၤဝဲအဂ့ၤကတၢၢ်မ့ၢ်နီၤ, ပှၤသးဝံၤလီၤဒိဒုးအီၣ်ဒုးအီဝဲ, မ့မ့ၢ်တလဲၤလၢကဘၣ်လဲၤလၢရၤတၢ်ဒိၣ်လီၤ ပှၤလၢတအဲၣ်ပှၤလၢအဃၢၤဘၣ်နီၤ. ဖဲန့ၣ်မုၢ်နံၤခံကတၢၢ်န့ၣ်နီၤ, ကစၢ်န့ၣ်န့ၣ်ကတဲအီၤ သုအိၣ်ဟီၣ်ခိၣ်ချၢသုမၤဂ့ၤမၤဘၣ်ပှၤအဆံးန့ၣ် မ့ၢ်သုမၤဂ့ၤဘၣ်ယၤလီၤနီၤ. ဒီးဘူးလၢတၢ်ကဟ့ၣ်လီၤက့ၤကစၢ်ခရံာ်လီၤန့ၣ် ကစၢ်ခရံာ်ဆ့ၣ်နီၤအီၣ်သကိးတၢ်ဒီးအပျဲၢ်အဘီၣ်ဒီးလဲၤဆ့ၣ်နီၤဝဲလၢ ဖၤရံၤၡဲတဂၤအဟံၣ်ယံၤနီၤ. ဖၤရံၤၡဲတဂၤဒုးပတဲန့ၢ်မးဒုးပှၤကညီလၢ ဖၤရံၤၡဲနာ်က့အါဂၤအါမံၤတူၢ်လိာ်ကစၢ်ခရံာ်အိၣ်က့ၤ လဲၤဆ့ၣ်နီၤဖဲန့ၣ်ဒီး ပိာ်မုၣ်တဂၤ, ပိာ်မုၣ်ဝဲတပိာ်မုၣ်မ့ၢ်တ့ၢ်ပိာ်မုၣ်လၢ လီၤထွံလီၤယွၤ ပှၤတၢ်ဒဲးဘးဖိ ပှၤတၢ်အိၣ်မူဟးဂီၤ, ပှၤတၢ်အိၣ်မူတဂ့ၤဒီး ဝဲကၢ်သိးယၤကၢ်သိးနၤလီၢ်ပုၢ်သ့ၣ်ဝဲသ့ၣ်, ဟဲဆ့ၣ်နီၤဒီး ဟဲကၠီၤဝဲဒၣ်ဒီးပလီၢ်ထံနၢမူဖျၢၣ်နၤ သ့န့ၢ်ဝဲကစၢ်ခရံာ်အခီၣ်န့ၣ်, ဒီးဖှူကွံာ်ဝဲလၢသိနၢမူ, သ့ဝဲလၢ ဒီးထွါသူထီၣ်ဝဲလၢခိၣ်သူဒီးဖှူဝဲနၢမူနၢဆီ, ဒီး ကစၢ်ခရံာ်အပျဲၢ်ကွၢ်ဝဲနီၤ, သိနၢမူတဘိန့ၣ်မ့ၢ်ဆါကဒု, ကန့ၢ်စ့ဒီဒူၣ်, နမ့ၢ်ဘၣ်မၤတၢ်နစူး, နမၤတၢ်နလါဒီနံၣ်မးကန့ၢ်သိနၢမူတပူလီၤ. တၢ်အံၤမ့ၢ်ဟဲ ဆါမ့ၢ်ဟ့ၣ်လီၤဖှီၣ်ဖိယာ်ဖိဒုးကနၤ, ဖဲန့ၣ်ကစၢ်ခရံာ်တဲန့ၣ်နီၤ, တြီတဂ့ၤ, ပိာ်မုၣ်မၤတၢ်အံၤန့ၣ်လၢ တၢ်ကဟ့ၣ်လီၤယၤတၢ်ကမၤသံယၤအဂီၢ်လီၤ. ကစၢ်ခရံာ်တဲဒၣ်, အမၤတၢ်ဝဲအံၤန့ၣ် အဂ့ၢ်ဒ်အံၤ မၤန့ၢ်ယၤလၢတၢ်ဂ့ၤတမံၤလံနီၤ. ပိာ်မုၣ်ဝဲန့ၣ် မၤတၢ်အံၤလၢသူၣ်လၢသးလီၤ, အဲၣ်သးဒိၣ်မး ပိာ်မုၣ်ဝဲအံၤနီၤ. ပတဲဒ်မး အဲၣ်ဝဲဒ်သိးပၢ်တဂၤ ဒ်သိးကစၢ်ယွၤတဂၤ, အဂ့ၢ်ဒ်အံၤ ဖၤရံၤၡဲဖဲန့ၣ်တဂၤကွၢ်ဝဲတန့ၢ်ဘၣ်နီၤ, ပိာ်မုၣ်ဝဲတၢ်ဒဲးဘးဖိဒီးဟဲဖီၣ်ကစၢ်ခရံာ် ဒ်လဲၣ်နီၤ, ကစၢ်ခရံာ်တသ့ၣ်ညါဘၣ်ဟီ, ကစၢ်ခရံာ်တဲန့ၣ်နီၤ, ယကတဲနၤတမံၤနီၤ, စ့ကစၢ်တဂၤ ပှၤဘၣ်လီၤယဲၢ်ပီၢ်တဂၤ 50 တဂၤ, ပှၤလီၤတန့ၢ်လၢၤနီတဂၤဘၣ်န့ၣ် မ့ၢ်ပျၢ်ဝဲ ပျၢ်က့ၤဝဲကမၣ်ခံဂၤဒဲးန့ၣ် သးခုဒိၣ်ဖျဲးဂၤလဲၣ်. ယဲၢ်ပီၢ်ဂၤသးခုဒိၣ်ဝဲ, တမံၤဃီဒ်န့ၣ်လီၤ. ပှၤလၢတၢ်ဒဲးဘးအါဒီး သးပျၢ်အီၤန့ၣ်န့ၣ် အဲၣ်ဆၢသးဒိၣ်လီၤ. ပိာ်မုၣ်ဝဲတၢ်ဒဲးဘးလၢအါန့ၣ် ပျၢ်လံအဃိန့ၣ်န့ၣ် အဲၣ်ဆၢသးဒိၣ်မး. နဲန့ၣ်နီၤ, ကစၢ်ခရံာ်တဲန့ၢ်ဝဲပှၤဖၤရံၤၡဲဂၤန့ၣ်မ့ၢ်နီၤ, မံၤလၢကၠီၤၡံမိၣ်, ယဟဲလၢနဟံၣ်န့ၣ်တသ့ယခီၣ်ဘၣ်နီၤ, ပိာ်မုၣ်ဝဲသ့ယခီၣ်လၢနီၤ, ထံၣ်ဒီးထွါဝဲနီၤ, ဒီးမ့ၢ်ထံဒီးမဲာ်နိ, တုၤခဲတပတုာ်ဘၣ်, ယဟဲလၢယခီၣ်တနၢမူယၤဘၣ်, ပိာ်မုၣ်ဝဲနၢမူယခီၣ်နီၤ. အပျဲၢ်အဘီၣ်လၢတဲအဘိၣ်အတၢ်ဘၣ်ဃးလၢကျိၣ်လၢစ့အဂ့ၢ်နီၤ, ကစၢ်ခရံာ်တဲအီၤန့ၣ် တလိၣ်ဘၣ်, ပိာ်မုၣ်သူလၢာ်ဝဲဒၣ်အံၤလၢယဂီၢ်လီၤ. မုၢ်နံၤခံကတၢၢ်ယတအိၣ်လၢၤဘၣ်, ဖှီၣ်ဖိယာ်ဖိအိၣ်ထီဘိလီၤ, နသုမၤဂ့ၤမၤဝါက့ၤလၢခံသ့လီၤ. ဖဲအဝဲအီၣ်တကိးအီတကိးက့ၤတၢ်ဒီး အပျဲၢ်အဘီၣ်လၢခံပကိးလၢဘူၣ်လဲၤကပၤဒီး အပျဲၢ်အဘီၣ်အကျါတဂၤ ကိးလၢယူဒၤအ့စကၤရိၤန့ၣ် တၢ်တဲဒၣ်လၢမုၣ်ကီၤလံၢ်နုာ်လီၤတ့ၢ်လၢအသးပူၤလံနီၤ. အဝဲသးဟဲလိၣ်ထီၣ်ကလဲာ်တဲတဘၣ်ဘၣ် လဲၤလၢပှၤလုၢ်တၢ်ဒိၣ်အိၣ်လၢတၢ်လၢဟံၣ်, ပှၤလုၢ်တၢ်ဒိၣ်ဒီး လဲၤတဲဝဲဒၣ်လၢကဆါလီၤဝဲဒၣ်ကစၢ်ခရံာ်လၢစ့ 30 လီၤ. ဒီးအဝဲလဲၤဆါလီၤဝဲဒီးပှၤဟဲ ကဟဲဖီၣ်ဝဲကစၢ်ခရံာ်န့ၣ် ဖဲန့ၣ်ကစၢ်ခရံာ်ကွဲထီၣ်ပျဲၢ်ဘီၣ်လၢ ဝဲဒၣ်ကရၢၢ်တတီၤနီၤ ကိးဝဲလၢက့သစ့မနၤ ဒီးလဲၤဘါထုကဖၣ်ဒၣ်ဖဲန့ၣ်ဒီးအပျဲၢ်အဘီၣ်မံစူၤမံခ့နီၤ, ကွဲဝဲအပျဲၢ်ခီၣ်ထံးခံဂၤသၢဂၤ ပ့းတရူး, ယၤကိာ်, ယိၤဟၣ်, အတၢ်မံခ့န့ၣ်အီၤယ့ၢ်လီၤနီၤ, အဝဲလဲၤဘါထုကဖၣ် လဲၤကတိၤဒီးအပၢ်မ့ၢ်နီၤ, တနၣ်ရံၣ်လံနီၤ တဲဝဲဒၣ်လၢ လီခီအံၤ လဲၤပူၤယၤမ့ၢ်သ့မ့ၢ်လဲၤပူၤယၤ, ဘၣ်ဆၣ်တမ့ၢ်ဖဲယသးဘၣ်နီၤ, တမ့ၢ်လၢထဲကဘၣ်တူၢ်တၢ်လၢပှၤကတီၢ်ကဖျ့အီၤဘၣ်, လၢအဂီၢ်န့ၣ် နးဒိၣ်မးလၢ ကဘၣ်စိာ်ထီၣ်ပတၢ်ဒဲးဘး, တမၤတၢ်ဒဲးဘးနီတဘျီ ဘၣ်ဝံထီၣ်စိာ်ထီၣ်ပတၢ်ဒဲးဘး, တၢ်လၢတၢ်ဒဲးဘးန့ၣ်ဃၢမး, နမ့ၢ်မၤကမၣ်တၢ်လီၤနသူၣ်ဃၢသးဃၢ အခဲအံၤပှၤကိးဂၤဒဲး တၢ်ကမၣ်လၢနကဘၣ်ဝံထီၣ်တဘီၣ်ဘၣ် ဘါထုကဖၣ်အကိပူၤန့ၣ် ကိၢ်အူကိၢ်သွးဆံးဒိၣ်လဲၣ်နီၤ, တုၤလၢအကပၢၤန့ၣ်လီၤမးလၢတၢ်သွံၣ်နီၤ. ဖဲန့ၣ်တဘျီဟဲက့ၤကွၢ်အပျဲၢ်အဘီၣ်တဘျီဘျီဒီး အတၢ်မံကိးဂၢၤထီၣ်ဝဲနီၤ, အတၢ်မံဒီး ကစၢ်ခရံာ်နၢ်ပၢၢ်လီၤ ပှၤသ့ၣ်တဖၣ်ဂံၢ်စၢ်ဘါစၢ်ဒိၣ်မးနီၤ, ဂဲၤဒီးဘါထုကဖၣ်ဒီးတကဲဘၣ်. ဘါထုကဖၣ်ဒ်န့ၣ်သၢဘျီဒီး ဟဲက့ၤကွၢ်အပျဲၢ်မံသၢဘျီဒဲးဒီး လဲၤဘါထုကဖၣ်ဒီးယံာ်တစဲးဖိနီၤ, ဘါတကွံာ်တကွံာ်လၢာ်သ့နီၤ, ဟဲက့ၤဒီးကိးဂၢၤထီၣ်က့ၤအပျဲၢ်, နၣ်ရံၣ်ဘၣ်လံနီၤ, ဘူးလၢပှၤကဟဲဖီၣ်သးလံ တဲဝဲဒၣ်. ဖဲန့ၣ်အပျဲၢ်အဘီၣ်သ့ၣ်တဖၣ်ဂၢၤထီၣ်နီၤ. ဖဲန့ၣ်တဘျီန့ၣ်န့ၣ်နီၤ တၢ်တဲဒၣ်လၢ စီၤယူဒၤန့ၣ် ဟဲက့ၤလံနၤဧၢနီၤ, လဲၤဆါလီၤကစၢ်ခရံာ်န့ၣ်, ဟဲက့ၤဒီး ပှၤလုၢ်တၢ်ဒိၣ်ဒီးပှၤသုးဖိသံၣ်ဖိ, ပှၤလုၢ်တၢ်အခိၣ်အိၣ်ဒီးပှၤ bodyguard သုးဖိသံၣ်ဖိဟဲဖီၣ်ဝဲ, ဟဲဒီး ပတဲတ့ၢ်မးလၢ စီၤယူဒၤန့ၣ် တဲပာ်ဝဲဒၣ်သုးဖိသ့ၣ်တဖၣ်န့ၣ် ပှၤလၢသးနၢမူအီၤတဂၤန့ၣ် ပှၤတဂၤန့ၣ်လီၤ သုဘၣ်ဖီၣ်န့ၣ်. ဖဲန့ၣ်ယူဒၤဟဲက့ၤနၢမူဝဲကစၢ်ခရံာ်ဒီး ကစၢ်ခရံာ်တဲန့ၢ်ယူဒၤန့ၣ်, နကဆါလီၤကွံာ်ပှၤကညီဖိခွါအံၤလၢနတၢ်နၢမူဧါ, နကဟ့ၣ်လီၤကွံာ်ပှၤကညီဖိခွါအံၤလၢနတၢ်နၢမူဧါ. ဖဲန့ၣ်ပှၤလုၢ်တၢ်ဒိၣ်စံးဝဲနီၤ, ပှၤနစၤရ့းဖိယ့ၣ်ၡူး ဖဲလဲၣ်တဂၤလဲၣ်, ကစၢ်ခရံာ်တဲမ့ၢ်ယၤလီၤ. တဘျီန့ၣ် အဝဲသ့ၣ်လီၤဃံၤမးလၢကၠီနီၤ. ဖဲန့ၣ်ကစၢ်ခရံာ်န့ၣ် ခီဖျိလၢအဝဲဒၣ် ပှၤကဟဲဖီၣ်အဃိန့ၣ် အပျဲၢ်အဘီၣ်ပတဲလၢစီၤပ့းတရူးန့ၣ် ကျီဝဲပှၤကညီယံာ်လီၤ. ကျီဝဲပှၤနၢ်န့ၣ်န့ၣ် တဲဖျါ, ကစၢ်ခရံာ်မၤဘျါက့ၤဝဲပှၤနၢ်လီၤ. ပှၤတဂၤန့ၣ်မ့ၢ်လၢစီၤမၤလဃုာ်. ဖဲန့ၣ်တဘျီနၤ ကစၢ်ခရံာ်တဲပ့းတရူးဧၢ, ပာ်က့ၤနနးန့ၣ် ပာ်က့ၤနဒီန့ၣ် ပှၤလၢဖီၣ်လၢဒီကသံဒီလီၤ, ပှၤလၢဖီၣ်ဃဲးကသံလၢဃဲးလီၤ. အဂ့ၢ်ဒ်အံၤ, ယကဘၣ်တူၢ်တၢ်လၢပှၤဂီၢ်မုၢ်ပှၤဟီၣ်ခိၣ်ဖိအဂီၢ်လီၤ. ယမ့ၢ်အဲၣ်ဒိးဃ့ၢ်ပူၤက့ၤသးဒ်န့ၣ်, ယကိးလီၤယသုးမုၢ်သံၣ်ဘိ ယပၢ်ကလူးက့ၤဟဲလီၤလၢဒီဒူၣ်ဒီထၢနီၤ. ယကဘၣ်ဟ့ၣ်လီၤသးဒီးဟ့ၣ်လီၤသးလီၤ. ဖဲန့ၣ်အပျဲၢ်ဘီၣ်ဃ့ၢ်သဒၣ်အီၤလၢကၠီ, ဒီးပှၤဖီၣ်ထီၣ်ဒီးကၢထီၣ်ဒီးက့ၤမူၤအီၤလၢတၢ်လုၢ်ဟံၣ်အမဲာ်ညါ. ဖဲန့ၣ်ပှၤအပျဲၢ်ဘီၣ်လၢအညါကၢ်ကတၢၢ်ပကိးလၢစီၤယိၤဟၣ်အီၤဒုး ပှၤတဖီၣ်ဘၣ်တၢ်ပှၤပာ်အီၤလၢဖိသၣ်လီၤ. လဲၤနုာ်ဒီးကစၢ်ခရံာ်က့ၤ, စီၤပ့းတရူးန့ၣ် လၢတၢ်ကဆူးကတ့ကဆူးကတ့ဒီး လဲၤနုာ်လီၤဝဲက့ၤလီၤ. ဖဲန့ၣ်နီၤ တချုးလၢပတဲတမးလၢဝဲဒၣ် ကစၢ်ယ့ၣ်ၡူးန့ၣ် ယသးပ့ၤနီၣ်တဲတကဲးနီၤ တချုးလၢပှၤဟဲဖီၣ်န့ၣ် အဝဲတဲန့ၢ်ပ့းတရူးန့ၣ်, နၤတချုးလၢဆီဖါအိၣ်ဘၣ် နကသမၢယၤသၢဘျီ. စီၤပ့းတရူးတဲ လၢတၢ်သံအပူၤတၢ်မနုၤပူၤ ယကလဲၤဒီးနၤလီၤ. ဒီးကစၢ်ယ့ၣ်ၡူးန့ၣ်နီၤ တဲ အဝဲဒၣ်သ့န့ၢ်ဝဲအပျဲၢ်အဘီၣ်ခီၣ်ကိးဂၤဒဲးလီၤနီၤ တချုးလၢပှၤဟဲဖီၣ်ဘၣ်န့ၣ်. နီၢ်ကီၢ်စီၤပ့းတရူးန့ၣ် တအဲၣ်ဘၣ် ကစၢ်ခရံာ်ကသ့န့ၢ်အခီၣ်န့ၣ် ကွၢ်တကြၢးဘၣ်မ့ၢ်နီၤ. ကစၢ်ခရံာ်တဲအီၤန့ၣ်, ယမၤန့ၢ်သုတၢ်ဝဲအံၤန့ၣ် သုဘၣ်ထွဲဒီးယၤလီၤ. ယမၤန့ၢ်သုဒိၣ်တဲာ် မုၢ်တနံၤသုကမၤလီၤ. ပှၤလၢတဘၣ်ထွဲဒီးယၤဘၣ်န့ၣ်, ပှၤလၢယသ့အခီၣ်တအဲၣ်ဘၣ်န့ၣ် တဘၣ်ထွဲဒီးယၤဘၣ်. ကစၢ်ခရံာ်တဲအီၤဒ်န့ၣ်ဒီး အဝဲဒၣ်မၢကစၢ်ခရံာ်သ့န့ၢ်အီၤဒုးလုၢ်ပၠးအီၤထံ နကစၢ်ခရံာ်သ့န့ၢ်ထဲအခီၣ်လီၤမ့ၢ်နီၤ. အဃိန့ၣ်နီၤ စီၤပ့းတရူးလဲၤကွၢ်စူၣ်ကစၢ်ခရံာ်က့ၤနီၤ ပှၤဖျ့ပှၤတီၢ်ကစၢ်ခရံာ်န့ၣ်. ဖဲန့ၣ်တဘျီဒီး ပှၤဟဲတဲအီၤ ဟ့ၣ်နၤအံၤဒီး ကွၢ်နၤလီၤဂာ်လၢ ကစၢ်ယ့ၣ်ၡူးဂၤအံၤ ပှၤဖီၣ်အီၤဂၤအပျဲၢ်အီၤလဲၣ်. အဝဲပျံၤတၢ်နၤဧၢ, ဘၣ်ယိၣ်ပှၤကဖီၣ်ဃုာ်အီၤ ပှၤကတီၢ်ဃုာ်အီၤ ပှၤကမၤသံဃုာ်အီၤ. သမၢဝဲလီၤ, သးတသ့ၣ်ညါဘၣ် ကစၢ်တဂၤအံၤ ပှၤတဂၤအံၤ. နတဲဒၣ်အံၤသးနၢ်တပၢၢ်လဲၣ်နီၤ. အဝဲသမၢဝဲဒ်န့ၣ်သၢဘျီ ဆီဖါအိၣ်အိၣ်ထီၣ်ဝဲခံထံၣ်ဖဲန့ၣ်, အဝဲသ့ၣ်နီၣ်လီၤက့ၤသးလံ, တချုးဆီဖါအိၣ်နကသမၢယၤသၢစုလီၤ. အဝဲဟီၣ်ဟ့သးပီၢ်ယၢ်က့ၤအသးဒီး ဟီၣ်ဝဲဒိၣ်ဒိၣ်မုၢ်မုၢ်လီၤ. ခီပညီန့ၣ် ကစၢ်တဂၤအံၤ အဲၣ်စီၤပ့းတရူးဒိၣ်မး, တုၤလၢလီၤဘၣ်တၢ်ဖီၣ်တၢ်စၢၤဒီး စီၤပ့းတရူးသမၢအသးလီၤန့ၣ် စီၤပ့းတရူးသးဘၣ်ဒိဒိၣ်မး. ဒီးမုၢ်ဆ့ၣ်ထီၣ်ဒီးပှၤလဲၤကွဲအီၤလၢစီၤပံလးအအိၣ်, ပှၤတီၢ်စၢအီၤတီၢ်စၢအီၤ, စီၤပံလးကွၢ်ဒီးတၢ်ကမူၤတၢ်ကမၣ်တအိၣ်ဘၣ်. စီၤပံလးကးကစၢ်ခရံာ်ဒီးကစၢ်ခရံာ်န့ၣ် တတဲဆၢတၢ်နီတထံၣ်ဘၣ်. စီၤပံလးတဲအီၤန့ၣ်န့ၣ်, ဘၣ်မနုၤတတဲဆၢတၢ်ဘၣ်လဲၣ်, ယစိကမီၤအိၣ်နီၤ, ဝံၣ်ဝဲအံၤန့ၣ် ဝံၣ်အံၤကဲပှၤဒိၣ်ကတၢၢ်လီၤ, ပဒိၣ်ဖးဒိၣ်ကတၢၢ်န့ၣ် ပံလးရိမ့ၤပဒိၣ်, ယမ့ၢ်ပျၢ်ထီသံနၤတသ့, ယမ့ၢ်ပျဲပူၤနၤတသ့လီၤ. ကစၢ်ယ့ၣ်ၡူးတဲန့ၢ်ပံလးန့ၣ်, နစိနကမီၤမနုၤမးတအိၣ်ဘၣ်, ခီဖျိလၢယွၤလၢထးပၢ်လၢထးဟ့ၣ်လီၤနၤအဃိလီၤ. ပထံၣ်ဖဲန့ၣ်န့ၣ် ခိၣ်နၢ်လၢတၢ်ဃုထၢထီၣ် ခီပညီယွၤဟ့ၣ်စိဟ့ၣ်ကမီၤလီၤမ့ၢ်နီၤ, ယွၤမ့ၢ်အဲၣ်ဒိးမၤသံအီၤ ယွၤမ့ၢ်အဲၣ်ဒိးထုးကွံာ်အီၤသ့လီၤ. ကစၢ်ယ့ၣ်ၡူးတဲန့ၣ် ယဟဲဝဲအံၤလၢတၢ်တီတၢ်လိၤအဂ့ၢ်လီၤ. ဒီးပံလးကနၣ်ထံဝဲ, တၢ်တီတၢ်လိၤမနုၤလဲၣ် နၢ်တပၢၢ်ဘၣ်. အမါန့ၣ်မံမီၢ်တၢ် လီၤတိၢ်လီၤဆီရၤမးနီၤ, မံမီၢ်ထံၣ်မှံဝဲ မူခိၣ်ကလူးထံၣ်ဝဲကစၢ်ခရံာ်ဧါ. အမါတဲပံလးန့ၣ် ပှၤတဘၣ်မၤပှၤအတီအလိၤဝဲလၢတၢ်နီတမံၤတဂ့ၤ. လၢခံကၠီပံလးန့ၣ် သ့က့ၤဝဲအစုဒီး ကွံာ်လီၤဝဲလံာ်တၢ်ပျဲ, ကွၢ်ဖဲသုကမၤလီၤ, ပှၤတီအလိၤတဂၤယဲဒုးယတပာ်လၢၤဘၣ်, တၢ်သွံၣ်ပူၤယၤလံနီၤ, ယသ့က့ၤစုလံ. ဒီးပှၤလုၢ်တၢ်အဒိၣ်အပှၤဂီၢ်မုၢ်န့ၣ် အဲၣ်ဒိးပျၢ်ထီသံက့ၤကစၢ်ခရံာ်လီၤ. ပှၤတီဝဲကစၢ်ယ့ၣ်ၡူး ပှၤရိမ့ၤဖိတီတီ ပှၤယူဒၤဖိတီတီနီၤ, ဒီးဒုးမၢဝဲကစၢ်ယ့ၣ်ၡူးဝံထီၣ်ဝဲဒၣ် ထူၣ်စုညါန့ၣ် လၢဝ့ၢ်ပူၤ ဒီးတုၤလီၤလၢကီၢ်လၤကီၢ်သး ကဆၢဒီခိၣ်ပှၤပျၢ်ထီသံပှၤညီလီၤ. ကစၢ်ယ့ၣ်ၡူးဘၣ်ဝံဝဲဒၣ်ထူၣ်စုညါဒီးပှၤဖျ့အီၤတီၢ်လီၤကလဲဝဲဒီတဂၤနးဒိၣ်မးလီၤနီၤ. ဖဲန့ၣ်န့ၣ် နကွၢ်က့ၤလၢအဖံးအညၣ်န့ၣ် လီၤကလူၤလီၤကလဲအသွံၣ်ယွၤလီၤ. အခိၣ်သၣ်ဂံၢ်ဘါဒၣ်ကၢၢ်လၢထးဆူၣ် ပသ့ၣ်နီၣ်က့ၤလၢလံာ်စီဆှံလီၢ်လံၤပူၤ ပှၤတၢ်ဒဲးဘးကပျၢ်အဂီၢ်န့ၣ် ကစၢ်ယွၤမၢဝဲပှၤလုၢ်ထီၣ်ပသိ, ပှၤဘၣ်မၤသံကူးဝဲဒၣ်သိအကိး. ဖဲန့ၣ်နီၤ ကစၢ်ယွၤ ဘၣ်က့ၤအသးလၢအဖိခွါန့ၣ်နီၤ, ကဘၣ်တၢ်ဂၢ်သွံၣ်ဂၢ်စီၤဝဲအီၤလၢ ပှၤဟီၣ်ခိၣ်ဖိတၢ်ဒဲးဘးကပျၢ် တုၤလၢကရၤနံၤဒီခိၣ်ဘျီန့ၣ်န့ၣ် တၢ်တဲဒၣ်လၢကစၢ်ယ့ၣ်ၡူးန့ၣ်ဒုး တၢ်ပျၢ်ထီအီၤနီၤ. ဖဲန့ၣ်ဒီး ပတဲဒၣ်မးလၢ ဖဲအဝဲဘူးကသံန့ၣ်န့ၣ် ကိးတၢ်ခံးလီၤဝဲဒၣ် လၢကီၢ်ဒီတဘ့ၣ်နီၤ. တၢ်ခံးန့ၣ် ပာ်ဖျါလၢပဝဲပနၢ်ပၢၢ်အီၤဒ်တၢ်ဒဲးတူၢ်တၢ်ဒဲးဘးတၢ်အၢတၢ်သီလၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကစၢ်ယ့ၣ်ၡူးစိာ်ထီၣ်ကွံာ်ဝဲအဃိန့ၣ်နီၤ ပဒုးသ့ၣ်နီၣ်က့ၤပှၤလၢအဝဲမ့ၢ်သိဖိလၢစိာ်ထီၣ်ပှၤဟီၣ်ခိၣ်ဖိတၢ်ဒဲးဘးလၢအခီၣ်ထံး ကၠီၤယိၤဟၣ်ထံၣ်အီၤဒၣ် လၢအဝဲစးထီၣ်ဟဲဒိးဘျၢသးလၢကၠီၤယိၤဟၣ်အအိၣ်န့ၣ် ခီပညီပှၤတၢ်ဒဲးဘးဖိ အတၢ်ဒဲးဘးန့ၣ် ကစၢ်ယ့ၣ်ၡူးစိာ်ထီၣ်ဝဲ တၢ်ဒဲးဘးအိၣ်က့ၤလၢအလိၤအဃိန့ၣ် ကစၢ်ယ့ၣ်ၡူးကိးထီၣ်က့ၤဝဲလၢကလုၢ်န့ၣ်, ယကစၢ်ဧၢ, ယကစၢ်ဧၢ, ဘၣ်မနုၤနလဲၤသဒၣ်ယၤလဲၣ်. ကိးထီၣ်ဝဲခီပညီအပၢ်န့ၣ် လဲၤသဒၣ်က့ၤအီၤခီဖျိလၢစိာ်ထီၣ်ဝဲတၢ်ဒဲးဘး လၢထံလၢသီန့ၣ် ယွၤလဲၤသဒၣ်က့ၤပှၤကညီန့ၣ်လၢတၢ်ဒဲးဘးအဃိ ခဲအံၤန့ၣ် ယွၤလဲၤသဒၣ်က့ၤဖိခွါကစၢ်ခရံာ်ခီဖျိစိာ်ထီၣ်ဝဲတၢ်ဒဲးဘးန့ၣ်ဧါ. ဒီးနၤဒီးယၤပှၤကညီသ့ၣ်တဖၣ် ပအိၣ်ဘူးထီၣ်က့ၤဒီးယွၤသ့ ခီဖျိလၢပတၢ်ဒဲးဘးပျၢ်က့ၤလၢ ကစၢ်ယ့ၣ်ၡူးစိာ်ထီၣ်ပတၢ်ဒဲးဘးအဃိလီၤ. ဖဲန့ၣ်တဘျီန့ၣ်န့ၣ် တၢ်တဲဒၣ်လၢ ကစၢ်ယ့ၣ်ၡူးန့ၣ်န့ၣ် စိာ်ထီၣ်က့ၤနၤဒီးယၤပတၢ်ဒဲးဘး ဒီးတၢ်ခံးဝဲဒီး 3 နၣ်ရံၣ်ဃၣ်ဃၣ်န့ၣ် တၢ်ခံးဝဲဒီး လၢခံတၢ်ကပီၤထီၣ်က့ၤဝဲ ဒီးအဝဲဒၣ်ကိးပသူထီၣ်ကလုၢ်ဖးဒိၣ် တၢ်လၢထီၣ်ပှဲၤထီၣ်လံ ခီပညီတူၢ်တၢ်ဒဲးဘးလၢပှၤဟီၣ်ခိၣ်ဖိအဂီၢ်ဝံၤလံဒီး ဟ့ၣ်လီၤကွံာ်သးသမူဖဲနီၤ ဒီးဘၣ်တၢ်ခူၣ်လီၤက့ၤဝဲအီၤ ဒီးပှၤဒိၣ်ပှၤထီပှၤကဲဒိၣ်လၢအအဲၣ်ဘၣ်ကွံဘၣ်အိၣ်ဒီးဟဲကၠီၣ်န့ၢ်အီၤတၢ်နၢမူနၢဆှီ ဒီးဘၣ်တၢ်ခူၣ်လီၤဝဲအီၤနီၤ. ဒီးပှၤလုၢ်တၢ်အဒိၣ်တနီၤနီၤန့ၣ် ဟဲတဲဝဲဒၣ်ပှၤရိမ့ၤဖိပဒိၣ်န့ၣ်, မၢကွၢ်နပျဲၢ်နဘီၣ်လဲၤခိးဝဲတၢ်သွၣ်ခိၣ်တကဲးနၤ, ပှၤတဂၤအံၤ လံၣ်တၢ်လီတၢ် တဲဒၣ်လၢသးမ့ၢ်သံ 3 သီသးကဂဲၤထီၣ်က့ၤ. ဒီးပှၤလုၢ်တၢ်ဒိၣ်လဲၤတဲယါန့ၣ်ဒီး ပှၤရိမ့ၤဖိပဒိၣ်ပံလးဆှၢလီၤဝဲအပျဲၢ်အဘီၣ်လၢတၢ်သွၣ်ခိၣ်ဒီး လဲၤခိးဝဲ လၢ 3 သီတသီဒီးတလါကၢ်ဒီး တၢ်တဲဒၣ်လၢတပှၢ်တၢၢ်နီၤ, မူခိၣ်ကလူးဟဲလီၤဝဲတဂၤဒီး အိးထီၣ်ဝဲဒၣ် တၢ်သွၣ်ခိၣ်န့ၣ်, တၢ်သွၣ်ခိၣ်ဝဲန့ၣ် လၢၢ်ဘ့ၣ်ဘၣ်နဘၣ်ဆီၣ်လၢသၢဂၤလွံၢ်ဂၤယဲၢ်ဂၤ, အိးထီၣ်ဝဲန့ၣ် ပှၤသုးဖိသ့ၣ်တဖၣ်န့ၣ် ထံၣ်တၢ်ကပြုၢ်ကပြီၤ, သူၣ်ပျံၤသးဖုးစံၣ်ကၠီ, ဒီးပကစၢ်ယ့ၣ်ၡူးန့ၣ် ဟဲက့ၤထီၣ်က့ၤဝဲဖဲန့ၣ်နီၤ, မူထီၣ်က့ၤဝဲ, အကူအသိးန့ၣ် ဝါကဆၣ်နီၤ, ဒီးကူသိးလၢ ပတဲဒ်မးလၢအလီၢ်မံတဘ့ၣ်န့ၣ်န့ၣ် ချံး, အဝဲဒၣ်ပှၤဘိၣ်ဘၢအီၤတဘ့ၣ်န့ၣ်မး ဝါကဆၣ်, ချံးထီၣ်ပာ်အသးဖဲန့ၣ်ကနၤနီၤ. ခီပညီန့ၣ် ပှၤလၢတဂၤလၢချံးထီၣ်တ့ၢ်ဝဲဒၣ်အလီၢ်မံန့ၣ် ခီပညီလၢကဟဲက့ၤကဒါက့ၤဒံး ပှၤယူဒၤဖိလုၢ်ကလၢ် အဝဲန့ၣ်ဒုဒီး ကစၢ်ယ့ၣ်ၡူးဂဲၤထီၣ်လီၤန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ထံၣ်က့ၤအီၤနီၤ, လၢပှၤသုးဖိသ့ၣ်တဖၣ်က့ၤစံၣ်တဲဝဲဒၣ်ပှၤလုၢ်တၢ်အဒိၣ်, ပှၤလုၢ်တၢ်အဒိၣ်ဟ့ၣ်လီၤက့ၤ ဟးတဲတဂ့ၤ တဲလၢအပျဲၢ်အဘီၣ်ဟဲဟုၣ်က့ၤအကၠိၣ်န့ၣ်ဝံၤလီၤ. အဝဲသ့ၣ်တနာ်ဘၣ်နီၤ. ဖဲန့ၣ်ကစၢ်ယ့ၣ်ၡူးအပျဲၢ်အဘီၣ်သ့ၣ်တဖၣ်န့ၣ် ထံၣ်အီၤဒီးဘူၣ်ဘါအီၤ, ဒီးအိၣ်ဝဲဒီးအပျဲၢ်အဘီၣ်ဖဲန့ၣ်အသီ 40 နီၤ. ပှၤထံၣ်ဘၣ်အီၤလၢအဂၤ 500 ဃၣ်ဃၣ်ညါနီၤ. ဒီးအပျဲၢ်အဘီၣ် အဝဲဒၣ်သ့ၣ်တဖၣ်န့ၣ်ထံၣ်အီၤ ဒီးအဝဲဒၣ်န့ၣ်မၤလိာ်အပျဲၢ်အဘီၣ်လၢကဟး စံၣ်တဲၤတဲလီၤတၢ်သးခုကစီၣ်ဒီးကဒိးဘျၢက့ၤဝဲဒၣ် ပှၤဂီၢ်မုၢ်သ့ၣ်တဖၣ်လၢပာ်ဖှိၣ်ပှၤသးစီဆှံအမံၤ, ပှၤတဂၤလၢ်လၢ်လၢ မ့ၢ်နၢ်ဟူဘၣ်ကစၢ်ယ့ၣ်ၡူးအတၢ်ပျၢ်တၢ်ဒဲးဘးအဂ့ၢ် တၢ်အုၣ်အီၣ်က့ၤ, ကစၢ်ယ့ၣ်ၡူးသံလၢပတၢ်ဒဲးဘးအဂီၢ် ဒီးဂဲၤဆၢထၢၣ်သမူထီၣ်ဝဲပှၤလၢအမ့ၢ်နာ်န့ၣ် ကန့ၢ်က့ၤတၢ်အုၣ်အီၣ်က့ၤန့ၣ် ဒီးဒိးဘျၢက့ၤအသးန့ၣ် ကန့ၢ်က့ၤတၢ်အုၣ်အီၣ်က့ၤန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးမၤလီၤတဲာ်က့ၤပျဲၢ်ဘီၣ်လၢကလဲၤလၢဟီၣ်ခိၣ်ဒီတဘ့ၣ်ညါ ဒီးကစၢ်ယ့ၣ်ၡူးအိၣ်ဖဲဟီၣ်ခိၣ်ချၢအသီ 40 ဖဲမူထီၣ်က့ၤဝံၤဒီး က့ၤထီၣ်မူဒံးဝဲလၢမူခိၣ်, ဒီးမူခိၣ်ကလူးသ့ၣ်တဖၣ်န့ၣ် တဲန့ၢ်ဝဲအပျဲၢ်အဘီၣ်န့ၣ် သုကွၢ်မတၤလဲၣ်, ကစၢ်ယ့ၣ်ၡူးက့ၤထီၣ်ဝဲကါအံၤန့ၣ် မုၢ်တနံၤကဟဲက့ၤကဒါက့ၤကါအံၤလီၤ. လၢမုၢ်နံၤခံကတၢၢ်န့ၣ်, ဒီးစးထီၣ်ဖဲန့ၣ် အပျဲၢ်အဘီၣ်သ့ၣ်တဖၣ်စးထီၣ်ဟးအုၣ်သးလၢကစၢ်ယ့ၣ်ၡူးခရံာ်အဂ့ၢ် ဘၣ်တၢ်ဒိတၢ်တီတၢ်မၤအၢမၤနးနီၤ, နမ့ၢ်ဖးက့ၤတဆီတဆီန့ၣ်နီၤ, ဘၣ်တၢ်မၤသံအီၤတနီၤ ဘၣ်တၢ်ဆဲးလၢဘီတနီၤ ဘၣ်တၢ်ပျးထီသံအီၤတနီၤ ဘၣ်တၢ်ပၢနုာ်သံအီၤလၢဒဲချီသံအီၤလၢထံချီပူၤတနီၤနီၤ ဘၣ်တၢ်မၢခ့ယုၢ်အ့ၣ်သံအီၤ လၢအဝဲသ့ၣ်အုၣ်သးလၢကစၢ်ခရံာ်အဂ့ၢ်, ခီမ့ၢ်ပှၤတတူၢ်လိာ်ခဲလၢာ်ဘၣ်မ့ၢ်နီၤ. အဝဲဒၣ် ဘၣ်ဆၣ်သနာ်က့တုၤမုၢ်မဆါတနံၤညါန့ၣ် ကစၢ်ယ့ၣ်ၡူးခရံာ်အဘီအမုၢ် ပှၤလၢဘူၣ်က့ၤဘါက့ၤဆူကနၤအဂီၢ်န့ၣ် အါဒိၣ်မးဟီၣ်ခိၣ်ချၢဒီတဘ့ၣ်န့ၣ် အိၣ်ဝဲဒၣ်သၢပူတပူဃၣ်ဃၣ်ညါဒံးဧါ. ဒီးပှၤစူးပှၤနာ်တၢ်ဘါလၢအဒိၣ်ကတၢၢ်က့ၤ ပှၤနာ်က့ၤကစၢ်ယ့ၣ်ၡူးတမ့ၢ် အါကတၢၢ်န့ၣ်မ့ၢ်ဝဲဒၣ်ခရံာ်တၢ်ဘါမ့ၢ်နီၤ. ခီပညီန့ၣ်ဒုး ပှၤကိးဂၤဒဲးလၢ မ့ၢ်အဲၣ်ဒိးဟဲက့ၤန့ၢ်က့ၤတၢ်အုၣ်အီၣ်က့ၤ ထံၣ်က့ၤတၢ်ကပီၤ န့ၢ်က့ၤမူခိၣ်ဘီမုၢ် ဟဲက့ၤက့ၤလၢယွၤအအိၣ်ဒ်သိးလၢယွၤတ့လီၤပှၤလၢအခီၣ်ထံးန့ၣ် ကျဲအိၣ်က့ၤလၢမ့ၢ်ဝဲဒၣ် ပကဟဲက့ၤခီဖျိလၢပဟဲက့ၤနာ်က့ၤယွၤအဖိခွါလီၤ. ပဟဲက့ၤဒၣ်လၢပကစၢ်ဒုးတသ့ဘၣ် ပတၢ်ဒဲးဘးအိၣ် မ့တမ့ၢ်လၢ ပဟဲက့ၤခီဖျိလၢဖိခွါဘၣ်န့ၣ် ပတၢ်ဒဲးဘးန့ၣ် အဝဲသုးယံၤဘၣ်ဒီးယွၤမ့ၢ်နီၤ. ပတၢ်ဒဲးဘးပျၢ်တသ့ဘၣ်ဒီး ပဟဲက့ၤတသ့ဘၣ်. ပဟဲက့ၤလၢပၢ်ယွၤအအိၣ်န့ၣ် သ့ခီဖျိလၢဖိခွါကစၢ်ယ့ၣ်ၡူးခရံာ်လီၤ. အဃိန့ၣ် တၢ်ကစၢ်ယ့ၣ်ၡူးအတၢ်တဲဝဲတမ့ၢ်ထဲလံာ်စီဆှံပူၤဧိၤဘၣ်. ပှၤအုၣ်ပှၤသးပှၤတဲက့ၤဝဲလၢပှၤတၢ်ခိၣ်တဆီတဆီအိၣ်က့ၤနီၤ, ခီပညီတၢ်ဂ့ၢ်နီၢ်ကီၢ်လီၤဒီး လၢ history လံာ်လၢပှၤကွဲးနီၣ်ဃာ်ဝဲလၢဟီၣ်ခိၣ်အစိၤတစိၤတစိၤ ပှၤကွဲးနီၣ်ဝဲန့ၣ်အိၣ်က့ၤနီၤ. လၢတၢ်ဂ့ၢ်ဝဲဃိဆၢက့ၤဆၢဝါပုၢ်ဝဲၢ်ကိးဂၤလၢကနၣ်တၢ်, နသုမ့ၢ်အဲၣ်သးလၢတၢ်ဒဲးဘးပျၢ်, တၢ်န့ၢ်က့ၤတၢ်အုၣ်အီၣ်က့ၤနီၤ, ဒီးအိၣ်မူလီၤထူလီၤယိာ်ဒီးယွၤန့ၣ်နီၤ, အဝဲတၢ်ခွဲးတၢ်ယာ်လၢသုကတူၢ်လိာ်ဒီးနာ်က့ၤယွၤအဖိခွါဒီးဒိးစူၣ်ဒိးဘျၢက့ၤသုသး, ဟဲက့ၤက့ၤလၢ ကစၢ်ယွၤပာ်လီၤဝဲတၢ်အိၣ်ဖှိၣ်အိၣ် အပှၤမၤတၢ်သးခုကစီၣ်အိၣ် သရၣ်သမါအိၣ်နီၤ, ဒီးအဝဲသ့ၣ်ကဒုးနဲၣ်က့ၤသုလၢ ယွၤကလုၢ်ကထါ, အဝဲဒုးမ့ၢ်ယတၢ်ဘိးဘၣ်သ့ၣ်ညါဆၢဂ့ၤဆၢဝါသုလီၤ. အဝဲဒုးတၢ်ခွဲးတၢ်ယာ်လီၤ. ပုၢ်သ့ၣ်ဝဲၢ်သ့ၣ်နီၤ ဖဲပမူခါလီၤ. ပသံန့ၣ် လၢန့ၣ်ပှၤလီၤန့ၣ် ပဟဲက့ၤတသ့လၢၤဘၣ် လီၤထူလီၤယိာ်လီၤ. အဝဲအံၤ ဆၢဂ့ၤဆၢဝါသုကိးဂၤဒဲး မ်ခရံာ်အိၣ်ဖျဲၣ်နံၣ်ထီၣ်ကဲဆိသုလၢ တၢ်ဆၢဂ့ၤဆၢဝါတၢ်အီၣ်ကူအီပှဲၤ ဒီးတၢ်အုၣ်အီၣ်က့ၤတၢ်ပျၢ်တၢ်ဒဲးဘး မ့ၢ်တၢ်ဆၢဂ့ၤသုလီၤ. တဂၤဒီးတဂၤ ပကသ့ပျၢ်လီၤပသး ပတၢ်ဂံၢ်စၢ်အိၣ်ကိးဂၤဒဲးလီၤ. ယၤဂ့ၤနၤဂ့ၤ ပဟံၣ်ဖိဃီဖိဂ့ၤ ဖိမါဖိဝၤဂ့ၤ ပျၢ်လီၤပသးဒီးဟဲက့ၤသကိးလၢကစၢ်ခရံာ်အအိၣ်မးနီၤ. တၢ်ဘျုးယွၤဆိၣ်ဂ့ၤကိးဂၤဒဲး. လၢယဃၢၤ လၢယကပၤ ထီဘိယ့ၣ်ၡူးအိၣ်ဒီးယၤ, ကျဲလၢယကလဲၤ ယခီၣ်တၢ်ထွဲ ထီဘိအဝဲနဲၣ်လီၤယၤ, ယအဲၣ်အီၤအါ ယအဲၣ်အီၤစှၤ လၢအဂီၢ်အတြီတအိၣ် ထီဘိန့ၣ် အဝဲအဲၣ်ယၤ လၢယဃၢၤ လၢယကပၤ ထီဘိယ့ၣ်ၡူးအိၣ်ဒီးယၤ, ကျဲလၢယကလဲၤ ယခီၣ်တၢ်ထွဲ ထီဘိအဝဲနဲၣ်လီၤယၤ, ယလၢပှဲၤဧါ တလၢပှဲၤဧါ လၢအဂီၢ်အတြီတအိၣ် ထီဘိန့ၣ် အဝဲအဲၣ်ယၤ တၢ်နီတမံၤ မၤလီၤစှၤအတၢ်အဲၣ်ယၤတန့ၢ်, ယ့ၣ်ၡူးအဲၣ်ယၤလၢတၢ်အဲၣ်တခီတၢၢ်, အဝဲဟဲဒီး ဃုထံၣ်က့ၤပှၤလၢလီၤမၢ်ဒ်ယၤ, ဒ်ယကတုၤဆူပၢ်ယွၤအအိၣ်. ယကလဲၤ, ယခီၣ်တၢ်ထဲ ထီဘိအဝဲနဲၣ်လိာ်ယၤ, ယအဲၣ်အီၤအါ, ယအဲၣ်အီၤစှၤ, လၢအဂီၢ်အတၢ်တအိၣ်ထီဘိန့ၣ် အဝဲအဲၣ်ယၤ, တၢ်နီတမံၤ မၤလီၤစှၤအတၢ်အဲၣ်ယၤတန့ၢ်, ယ့ၣ်ၡူးအဲၣ်ယၤလၢတၢ်အဲၣ်တခီတၢၢ်, အဝဲဟဲဒီး ဃုထံၣ်က့ၤပှၤလၢလီၤမၢ်န့ၢ်ယၤ, ဒ်ယကတုၤဆူပၢ်ယွၤအအိၣ်, တၢ်နီတမံၤ မၤလီၤစှၤအတၢ်အဲၣ်ယၤတန့ၢ်, ယ့ၣ်ၡူးအဲၣ်ယၤလၢတၢ်အဲၣ်တခီတၢၢ်, အဝဲဟဲဒီး ဃုထံၣ်က့ၤပှၤလၢလီၤမၢ်န့ၢ်ယၤ, ဒ်ယကတုၤဆူပၢ်ယွၤအအိၣ်, ဒ်ယကတုၤဆူပၢ်ယွၤအအိၣ်.